ပှၤတဘျီန့ၣ်ဒီး ပှၤတမှံၤယဲၢ်ဂၤဃုဂၤန့ၣ် လၢအကျါအိၣ်ဒီးပိာ်မုၣ်ဖိတဂၤမ့ၢ်နီၤ, သူၣ်ခုသးခုဝဲဒိၣ်မးလီၤ လၢကၠီၤမုၢ်ဂီၤနီၤ ကတိၤကၠီၤမၤစၢၤဝဲသ့ၣ် ဒီးကလဲၤဆှၢအဝဲသ့ၣ်, ဒ်သိးပကတဲမးနီၤ တမူတကိးမ့ၢ်အါဒီးမၤသးလ့တအီၣ်လ့လိၤနီၤ တၢ်လီၢ်ယံၤ, သံၣ်ပူၤပှၢ်ပူၤနာ်က့သ့ၣ်န့ၣ်နီၤ တၢ်ပျံၤတၢ်ဖုးနာ်က့သ့ၣ်န့ၣ်နီၤ ကလီၤစးဖးဒိၣ်ဖိညါနၤ တဘျီန့ၣ်နီၤ ကၠီၤမုၢ်ဂီၤန့ၣ်သံကွၢ်သံဒိးထီၣ်ဝဲနီၤ ပှၤတမှံၤတပျီၤသ့ၣ်တဖၣ်န့ၣ်, ကဲဖါတံၢ်ဧၢ ဖဲနသုနုာ်လီၤတဝီကတီၢ်ထဲန့ၣ်နီၤ သနာ်က့တကျၢၤတုၤလၢသးဟံၣ်န့ၣ်ဘၣ်န့ၣ်, မ့ၢ်သုအီၣ်မ့ၤအီထံဝံၤဒီးယ့ၢ်လၢနၤဖါတံၢ်ဒီးဒ့မုၣ် အါ ပှၤဖိဒိၣ်အီၣ်ဘၣ်မ့ၤဒၣ်ဝဲလဲၣ် နၤတဂၤအံၤ, ဆိကမိၣ်သးဒီးဟဲအိၣ်ဘှံးအိၣ်သါဒီးတနၤညါဒီးကမံအိၣ်တကိးနၤဒီးကအီၣ်ညီမ့ၤဖဲနဟံၣ်နၤ, အါ ပှၤဘၣ်ပိာ်ဒီးယ့ၢ်လီၤ, ကဲကဲကဲ ပုၢ်ဒ့ ဖီတ့အီၣ်ဂုာ်ပှၤတမှံၤတပျီၤတၢ်ဒ်နီၤ ကဲဖါတံၢ် အိၣ်ခိးဆိပာ်စၢၤသးဖဲအံၤအီၤ, သးကလဲၤလၢတဝီပူၤတဘျီဖိ သးကလဲၤတဲကျၢၤဘၣ်က့ၤဝဲပှၤဒူဖိတဝီဖိ, လၢကလဲၤပိာ်သးခံသ့ၣ်တဖၣ်န့ၣ်မ့ၢ်နီၤ သးကလဲၤတဲဆိပာ်စၢၤ, အဝဲသ့ၣ်သ့ၣ်တဖၣ်န့ၣ်, တဟါညါအံၤဒီးမၢကတဲာ်ကတီၤထီၣ်သးကိးဒံနီၢ်ဂၤဒဲးနၤ, တဲတမံၤဘၣ်တမံၤနၤဖါတံၢ် နာ်က့သ့ၣ်န့ၣ်နၤ နလိၣ်ဘၣ်ပှဲၤဂၤလဲၣ်နၤ ပှၤမ့ၢ်ကီးသးပ့ၤနီၣ်သးတစဲးဖိနၤ သးပ့ၤနီၣ်သးသ့တစဲးဖိနၤဖါတံၢ် သနာ်က့ဒီးအဂၤ 10 ဘျဲၣ်ဘျဲၣ်ဒီးအါကတၢၢ်လီၤနၤ ဖိဒိၣ်, မ့မ့ၢ်အဂုၤအဂၤဒီး, ဒီးဃုအါထီၣ်မ့ၢ်ဘၣ်ဒီးဃုယၤ ဃုမ့ၢ်တဘၣ်ဒီးအဂၤ 10 ဘျဲၣ်ဘျဲၣ် 11 ဂၤ 12 ဂၤ, ထဲန့ၣ်ကဲလီၤဖိဒိၣ်တဝဲ, အိ တၢ်ဘျုးတၢ်ဘျုးဖါတံၢ် မ့မ့ၢ်န့ၣ်ဒီးသးကလဲၤလီၤတဝဲ တဘျီန့ၣ်နီၤ ကၠီၤမုၢ်ဂီၤန့ၣ် တဝဲစံၣ်လီၤကိညီကိညီနီၤ ထိလီၤခိၣ်လၢတဝီပူၤန့ၣ်ဖျိလီၤတဝဲ, လဲၤတုၤလၢတဝီပူၤန့ၣ်နၤ ဃုယွ့ထီၣ်န့ၢ်ဝဲနီၤ ဖါတံၢ်လၢအိၣ်ဒီးတီပျိမ့ၢ်ဂ့ၤ, ဖါတံၢ်လၢပကတဲမးနီၤ, ဒ်သိးအဝဲအိၣ်ဒီးဃဲအိၣ်ဒီးကွါနီၤ မၤသးဒ်သိးပှၤဂံၢ်ဂ့ၤဘါဂ့ၤ, ဒ်သိးကၠီၤမုၢ်ဂီၤနာ်အီၣ်ဝဲတုၤလီၤတီၤလီၤသ့ၣ်တဖၣ်န့ၣ်တဝဲ ဟးဃုဝဲဒၣ်န့ၣ်နၤ ပှၤမုၢ်ဘၣ်ထီၣ်ယ့ၢ်နီၤ န့ၢ်ညီယ့ၢ်တဝဲ အဂၤ 10 ဘျဲၣ်, 11 ဂၤ 12 ဂၤဖဲန့ၣ် ကၠီၤမုၢ်ဂီၤန့ၣ်ဟးက့ၤလံတဝဲ, ဟးက့ၤဖျါသူ သူသူသူနၤ, တဘျီန့ၣ်နၤ ပုၢ်ဒ့က့ၤနၤ ကွၢ်ကၠိလီၤ ဟ့ၣ်ဖါတံၢ် လၢနသးကၠီဟးက့ၤလံတဝဲ, ကၠီၤမုၢ်ဂီၤန့ၣ်နၤ ကွၢ်ထီၣ်ကၠိလၢဟံၣ်ပူၤန့ၣ်နၤ ဒီးဖျီပုၢ်ဒ့ဖီဂုာ်, ပှၤနမှံၤတပျီၤတၢ်မံလၢာ်လံဧါဒီး, အါ ပှၤမံလံကၠီဧၢ, ကဲကဲ မ့မ့ၢ်ဒ်န့ၣ် ဖါတံၢ်အီၣ်မ့ၤအီထံအီနၤ သးနာ်က့သ့ၣ်လီၤဘှံးလီၤတီၤလီၤက့လံ ကၠီၤမုၢ်ဂီၤန့ၣ်နီၤ တဘျီန့ၣ်နၤ ခွဲးလီၤမ့ၤခွဲးလီၤထံ, အီၣ်တကိးဝဲ အီတကိးဝဲဒီး ပကတဲမးနီၤ ပှၤတမှံၤဃုဂၤန့ၣ်လီၤတဝဲ, အီၣ်မ့ၤအီထံမတၤဝံၤဘျီနၤ ဘၣ်တဲလၢအဖုၣ်န့ၣ်နီၤ တၢပီၣ်တၢပီ, ဒ်သိးတၢ်ဂ့ၢ်တၢ်ကျိၤတၢ်တဲန့ၣ် ဃၣ်ဃၢၤတအိၣ်နီတမံၤဘၣ်, အိၣ်ဝဲဒ်သိးကၠီၤမုၢ်ဂီၤနီၤ ကလဲၤတိစၢၤမၤစၢၤဝဲသ့ၣ်ဒီးစံးဘျုးစံးဖှိၣ်ဝဲဖးဒိၣ်မးညါ လဲၤပူၤကွံာ်သးတနၤနီၤ တုၤလၢမုၢ်ဆ့ၣ်ဝါလီၤနၤ ပှၤပုၢ်ဒ့ခံဂၤန့ၣ်တဝဲ, လၢအကျါတဂၤန့ၣ်မ့ၢ်နီၤ အညၣ်ပှၢ်တဂၤန့ၣ်နီၤ, ကၠီၤမုၢ်ဂီၤန့ၣ် ကိးကဘၣ်လဲၤပိာ်ကၠီၤမုၢ်ဂီၤခံ, မ့မ့ၢ်လၢညၣ်ဘီၣ်တဂၤန့ၣ် အနီၢ်ကီၢ်န့ၣ် အဲၣ်ဒိးလဲၤပိာ်ဒၣ်ကၠီၤမုၢ်ဂီၤခံယဲၢ် နာ်က့န့ၣ်န့ၣ်, ကၠီၤမုၢ်ဂီၤန့ၣ်တဲအီၤပုၢ်ဒ့ဧၢ အိၣ်ခိးဟံၣ်အိၣ်ခိးဃီမ့ၢ်ဒီး, နာ်က့ပှၤတမှံၤတပျီၤလၢခံမ့ၢ်ဟဲလီၤဖဲတဝီပူၤဒီး တဝီသးပှၢ်မ့ၢ်တအိၣ်ဘၣ်န့ၣ်, ဒ်သိးကၠီဒီးမၢလီၤတံၢ်နၤ မၢနၤအသိးန့ၣ်, ပှၤဒူဖိတဝီဖဲအံၤဒီးအိၣ်ဒီဒူၣ်ညါ, မုၢ်ဂၤဖါတံၢ်နာ်က့သ့ၣ်န့ၣ်နီၤ, ကအံးထွဲကွၢ်ထွဲစၢၤနၤလီၤ. ကၠီၤမုၢ်ဂီၤန့ၣ်နီၤ လူၤတဲကျၢၤဘၣ်က့ၤဝဲပှၤဒူဖိတဝီကိးဂၤဒဲးတဝဲ, ဖဲဖါတံၢ်သ့ၣ်တဖၣ်နီၤ ဖှိၣ်လၢာ်လံဧါ ဖှိၣ်လၢာ်လံလီၤန့ၣ်နီၤ, ပှၤလီၤဂာ်သုးကျိၤကျိၤလီၤယ့တဝဲ, ဝံဒီးတီပျိအိၣ် ကၠီဒီးဃဲၤအိၣ် ကၠီဒီးကွၢ်အိၣ်ဒီး, အိးထီၣ်မိၤထူမိၤခွါမိၤကျိခုလဲၤလူၤ ဒီးချၢဃံဒီးတၢ်ပုၢ်တဂၤတပုၢ်လီၤယ့တဝဲ ကၠီၤမုၢ်ဂီၤန့ၣ်နီၤ ကွၢ်က့ၤဝဲလၢပှၤတမှံၤတပျီၤသ့ၣ်တဖၣ်န့ၣ်နၤ ကဲဖါတံၢ်ဧၢ အဝဲဒီးလဲၤတၢ်ဂီၤဒီးလဲၤဘၣ်တၢ်ခုၣ်လီၤ, ပကလဲၤဖီတ့အီၣ်လိၤလၢကျဲလီၤ. ကဲကဲကဲ အဝဲအံၤနီၤ ပာ်ယံၤမၤနီၣ်သးသ့လၢၤဘၣ် ပကဖျိလီၤတဝဲ. တဘျီန့ၣ်နီၤ ဖါတံၢ်သ့ၣ်တဖၣ်န့ၣ်နၤ ကတဲာ်ကတီၤထီၣ်သးနီၤ ဝံထီၣ်ထၢၣ်ဖိမီၤဖိ, ကၠီၤမုၢ်ဂီၤန့ၣ် ဝံထီၣ်ဝဲအလၢၢ်ဂ့ၤဒီး အဘျုးလဲၣ်ဝါတပၤလီၤန့ၣ်, တဲထီၣ်ဝဲပှၤတမှံၤသ့ၣ်တဖၣ်န့ၣ် ကဲဖါတံၢ်ဧၢ အဝဲပကဖျိလီၤ. ဆိကမိၣ်န့ၣ် ဖါတံၢ်ဘၣ်ဒီးကလီၤညီဖဲမုၢ်နုာ်တပၤလီၤသု သးဆိကမိၣ်န့ၣ် မုၢ်နုာ်တပၤလီၤဖိဒိၣ် ကျဲဃၣ်ဃၢၤဒိၣ်တအိၣ်အဂၤနီတဘိဘၣ်. လဲၤဝဲဒၣ်တသီခံသီသၢသီသီကျဲဒုးဘၣ်သ့ၣ်သ့ၣ်န့ၣ် ပကွၢ်နီၣ်ကွၢ်ဃါဒီးကဘၣ်လီၤ. ပူၤကွံာ်လၢညါန့ၣ်ဒီး မၤသးဒ်သိးဖိဒိၣ်မုၣ်ဖိတဂၤအံၤ အပၢ်သ့ၣ်မတၤဟဲထီၣ်ဆၢဆၢကတီၢ်န့ၣ် အပှၤသ့ၣ်မတၤနီၣ်ဂံၢ်အါထီၣ်က့ၤ နာ်က့အပၢ်န့ၣ်ကွဲက့ၤအီၤတန့ၢ်ဘၣ်ဒ်န့ၣ်လီၤ. အံၤဒီးဘၣ်လဲၤလီၤဆၢဒီးမၤတဘၣ်ထီၣ်က့ၤဘၣ်. နာ်က့ဒုးဆိကမိၣ်ဒုး တလၢထီၣ်ဒ်သိးဖါတံၢ်တဲနၤအသိးန့ၣ်လီၤ. သၢသီသီဒုးကွၢ်နီၣ်ကွၢ်ဃါကျဲဒုးကဘၣ်လီၤ. ကဲဖါတံၢ် မ့မ့ၢ်ဒ်န့ၣ်ဒီးတဲတမံၤဘၣ်တမံၤ ကဲပကဖျိလီၤနၤ တဲလိာ်သးဘၣ်နၢ်ဘၣ်နၢ်လီၤန့ၣ်ဒီး ပိာ်ထီၣ်လီၤသးခံနီၤန့ၣ် လီၤလၢလူတဝီလၢ်ခီန့ၣ်လီၤ တဲဝဲ. တဘျီန့ၣ်နၤ ဖျိလီၤ တဲဝဲ ဖျိ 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 ဖျိနၤ တသီဘၣ်တသီ တသီဘၣ်တသီလီၤန့ၣ်ဒီး ဘၣ်ဃးလၢကၠီၤမုၢ်ဂီၤဘၣ်သဂၢၢ်ဝဲတဝီလၢ်ခီသ့ၣ်တဖၣ်န့ၣ်ဒီး ဒ်သိးတၢ်အူတၢ်ပီသရၣ်န့ၣ် တဝီမ့ၢ်ဂ့ၤနီၤ ဒ်သိးကစၢၢ်ခိၣ်တဖျၢၣ်န့ၣ် တဝီမ့ၢ်ဂ့ၤန့ၣ် တလၢလၢာ်လံ တဲဝဲ. လဲၤဝဲဘၣ်တနံၤလီၤန့ၣ်ဒီး ပှၤခံသီတသီန့ၣ် ခီလီၤဝဲဒၣ်ဖဲ ကၠီမုၢ်ဂီၤနီၤ အဝဲဒၣ်ဒ်သိးဖုသးပှၢ်ဂၤဒီးလံၤခွါတဝီန့ၣ် တၢ်မၤစၢၤလၢညါတဝီန့ၣ်တဲဝဲ ကဲ အဝဲဒီးမၤတဘၣ်လီၤယိၣ်နီၤ ပကလဲၤအိၣ်ဘှံးအိၣ်သါလၢဖါတံၢ်ဂၤဖုသးပှၢ်န့ၣ်အတဝီဒ်နၤ, အဝဲအံၤကွၢ်ကၠိတဝီဖျါလံနီၤ ယသ့ၣ်ညါပှၤညီန့ၣ်အိၣ်တဂၤခံဂၤဒီးက့ၤ, ပူၤကွံာ်လၢညါဒီးမၤသကိးတၢ်ဖံးမၤသကိးတၢ်ဒီးက့ၤလီၤ, သ့ၣ်ညါယၤလီၤတံၢ်လီၤဆဲး မၤသကိးတၢ်နီၤ သ့ၣ်ညါလိာ်သး ဘူးဘူးတံၢ်တံၢ်လီၤဖါတံၢ်တဲဝဲ, တဲလိာ်သးဘၣ်နၢ်ဘၣ်နၢ်လီၤနီၤ တဘျီန့ၣ်လဲၤလီၤဝဲဒၣ်ဖဲတဲမးနီၤ ဖဲဖုသးပှၢ်ဟံၣ်တဲဝဲ ဖုသးပှၢ်ဒီးလံၤခွါန့ၣ်နၤဧၢ, တဘျီန့ၣ်နီၤ တဝီခံဖျၢၣ်န့ၢ်တၢ်မုာ်တၢ်ခုၣ်လံဒ်န့ၣ်နၤ သူၣ်ဝံသးညီနၤဧၢ, ပှၤဒူဖိတဝီဝဲသ့ၣ်တဖၣ်လီၤဂာ်ဒ်သိးလဲၤထီၣ်အိၣ်သကိးသးသ့ၣ်တဘၣ်နီတမံၤလၢၤဘၣ်တဲဝဲ. တဘျီန့ၣ်နီၤ ကၠီမုၢ်ဂီၤလဲၤဝဲဘူးထီၣ်ဘူးထီၣ်နၤ, ဧၢဖု, ဧၢဖု, ဧၢ ဒီးမၤလီၢ်ဖုလံ, ကၠီမုၢ်ဂီၤမုၢ် ဒီးလီၢ်ဖုလံ ဒီဒူၣ်ဒီထၢဒၣ်အံၤ, အပှၤဖုဧၢ ကလဲၤစဲးဆူညါဒုးဘၣ်ဒီး မုၢ်တအိၣ်လါတအိၣ်လၢၤဘၣ်ဖု, ကအိၣ်ဘှံးအိၣ်သါညီဖဲနဒူနတဝီဖဲန့ၣ်ဃီနီၢ်နနၤနၤ, အပှၤသ့လီၤသ့လီၤ ဟဲထီၣ်ဟဲထီၣ်, ကဲကဲကဲဖုလံ, ဟံးန့ၢ်ချီၣ် ဟံးန့ၢ်ချီၣ် ဟံးန့ၢ်ချီၣ်ထဲန့ၣ် ဒၣ်န့ၢ်ပှၤတမှံၤတပျီၤဒ်နၤ. တဘျီန့ၣ်ဒီး မၤသးလၢ လံၤခွါတဂၤနီၤ ထုးလီၤဝဲချီၣ်ဖဲတပှၢ်ခိၣ်န့ၣ်နၤ ဒါလီၤန့ၢ်ပှၤတမှံၤတပျီၤန့ၣ် ပှဲၤပှဲၤဟံၣ်ပူၤန့ၣ်တဝဲ. အပှၤဖုဧၢ အဝဲဒုးမၤသးဒ်သိးပကတဲမးနီၤ တၢ်လဲၤတဘျီညါဒုး တမ့ၢ်သးတၢ်လဲၤဘၣ်ဖု, အံၤမ့ၢ်ဒၣ်ဒ့မုၣ်ဖိတဂၤအံၤ ဒီးဖါတံၢ်ယဲၢ်ဂၤအံၤမ့ၢ်နီၤ သနာ်က့ဒီးဖါတံၢ်ယဲၢ်အံၤ ကလဲၤဆှၢဝဲဒၣ်သးဒ့မုၣ်ဖိတဂၤအံၤ, နာ်က့သ့ၣ်န့ၣ် ကဘၣ်တ့တၢ်ကျဲဘၣ်ယဲၢ်သီဒံးဖုဧၢ, အဝဲကဘၣ်လ့ၣ်လိၤတၢ်တဘီဝဲနၤ. ပှၤဖုသးပှၢ်န့ၣ် ကနၣ်ဒီးယၢ်ခီ ယၢ်ခီနၤ အၢဖုလံ, နကဘၣ်လဲၤကျဲအံၤယဲၢ်သီဒံးန့ၣ် ဖုလံ, လွံၢ်သီတသီယဲၢ်သီတသီန့ၣ် ဘၣ်ဒုးဘၣ်နီတမံၤဘၣ်နၤ. မၤသးဒ်သိးသၢသီတသီဘၣ်သ့ၣ်ဒီးလွံၢ်သီတသီနီၤ ခီလီၤပှၢ်သ့ၣ်တဖၣ်န့ၣ် ဖုလံ, တၢ်အၢတၢ်သီအါမး ဘီသိၣ်တၢ်ကဝဲၤနီၤ တၢ်ဖိတၢ်လံၤလၢမၤသံပှၤကညီသ့ဒီးအိၣ်ဒီးက့ၤ, မၤသးဒ်သိးတၢ်ဖိတၢ်လံၤလၢအဝံအနါဒီးအိၣ်ဒီးက့ၤ ဖုလံ. သၢမံၤတမံၤန့ၣ် နဘၣ်ပျံၤဒိၣ်ကတၢၢ်လၢတၢ်မျိာ်တမျာ်အိၣ်ခိးကျီသံပှၤကညီခးသံပှၤကညီတကျဲ. အပှၤဖုလံဧၢ နကျဲတဘိဒီးတၢ်ဘၣ်ယိၣ်ဘၣ်ဘှီအါတပှၢ်လီၤနၤ. ပှၢ်တဘျီန့ၣ်နီၤ တၢ်ပိာ်မုၣ်ဖိတဂၤန့ၣ် ဒီးဖါတံၢ်ယဲၢ်ဂၤန့ၣ် ဒီးကၠီမုၢ်ဂီၤ ပကတဲမးနီၤ အဒ့ဖိဒီးပှၤဒူဖိတဝီန့ၣ် ကနၣ်ထံတၢ်တဂၤ တဂၤတဂၤနၤ ယုၢ်လီၤမၤထူၣ်ဝဲဒ်ကြီ, ဘၣ်နီၤနီၤတဲမးတၢ်တဘၣ်လၢၤဘၣ်နီၤ မဲာ်သၣ်လီၤဝါထီၣ်ကယီယီနၤဧၢ. တဘျီန့ၣ်နီၤ ကၠီမုၢ်ဂီၤန့ၣ် ကနၣ်ယၢ်ခီယၢ်ခီနီၤ မၤတၢ်ဂ့ၤဒုးထံၣ်တၢ်ဂ့ၤလီၤ. နာ်က့သးဝဲတမ့ၢ်သးတၢ်လီၤသးသးဘၣ် တၢ်မၤစၢၤလၢသးအဂီၢ်ဒီးအိၣ်လီၤ. ဖဲကၠီမုၢ်ဂီၤဆိကမိၣ်တၢ်ဒီးဖုသးပှၢ်တဲတၢ်ကတၢၢ်လီၤန့ၣ်, ဖုသးပှၢ်န့ၣ်ကွၢ်ဃီၤဝဲကၠီမုၢ်ဂီၤမဲာ်န့ၣ်နီၤ ဘၣ်သ့ၣ်ဖုလံၤတဂၤဒုးဆိကမိၣ်တၢ်တမံၤမံၤလီၤတံၢ်လံ. တဘျီန့ၣ်ဖုသးပှၢ်နီၤ တဂၤန့ၣ်နီၤ အဝဲတဲဆူၣ်ထီၣ်က့ၤဝဲကၠီမုၢ်ဂီၤသးနၤ, ကဲဖုလံၤ နဝဲဒုးဘၣ်ဃးလၢနဂီၢ်ဒုးနမၤတၢ်ဂ့ၤတၢ်ဝါဒုးဒုၣ်ဒါနဂီၢ်တအိၣ်ဘၣ်. နာ်က့တၢ်အၢတၢ်သီ မ့ၢ်တုၤအိၣ်ဘၣ်ပူၤနၤသပှၢ်ကတၢၢ်န့ၣ် မ့မ့ၢ်နကစၢ်ဂီၢ်ဒုးတၢ်ကီတၢ်ခဲတအိၣ်ဘၣ် ဖုလံၤ ဖုဒုးနာ်အီၤနၤလီၤ. သနာ်က့တကးဒံးဘၣ် နန့ၢ်ပၠးဒီးတၢ်ဖိတၢ်လံၤအလီၤတူၢ်လီၤဆီတခါန့ၣ် နပှၤဒူဖိတဝီမ့ၢ်ဂ့ၤ ပှၤတမှံၤတပျီၤလၢနကလဲၤဆှၢအီၤသ့ၣ်တဖၣ်န့ၣ် ဘၣ်သ့ၣ်သ့ၣ်ဒီးနကးကွဲးအီၤဒီးတိစၢၤမၤစၢၤကန့ၢ်လီၤ ဖုလံၤ. တၢ်သ့ၣ်တဖၣ်န့ၣ် ဘၣ်ကိၢ်ဘၣ်ဂီၤတဂ့ၤ သနာ်က့ဒီးတချုးလၢ တၢ်ကဲထီၣ်သးဒံးဘၣ်န့ၣ် နသုကအိၣ်ဒီးတၢ်ပလီၢ်ပဒီမ့ၢ်နီၤ နသုကအိၣ်ဒီးတၢ်မဲာ်ချ့နါရှါ ဒ်သိးတၢ်ပလီၢ်သူၣ်ပလီၢ်သးအဃိန့ၣ် ဖုဒီးတဲပျးနၤဒ်န့ၣ်လီၤ ဖုလံၤ. အၢယၤ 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 ဖုတၢ်ဘျုးတၢ်ဖှိၣ်လီၤ ဘၣ်မနုၤအဃိလဲၣ်. သးဝဲဒီးဒ်သိးနတဲအသိးလီၤ ဖုမၤတၢ်ဂ့ၤဒီးထံၣ်တၢ်ဂ့ၤလီၤ. နာ်က့ဒီးတၢ်လၢပှၤကညီန့ၣ်နီၤ ပလ့ၣ်ထီၣ်လ့ၣ်လိၤန့ၣ် တၢ်ကကဲထီၣ်သးဒီးပှၤတမံၤဂ့ၤတမံၤဂ့ၤန့ၣ်နီၤ ပကွၢ်ကၠိထံကၠိတဖျါနီတဂၤဘၣ်. ကဲဖုမ့မ့ၢ်ဒ်န့ၣ်နၤ မၤတဘၣ်ဘၣ်ဖု ဘၣ်ဖီအီၣ်တ့ၤအီၣ်လီၤတဝဲ. တဘျီန့ၣ်နီၤ တၢ်ပှၤကညီဂၤအါ ဖီအီၣ်တၢ်ဖဲဟံၣ်ပူၤနီၤနီၤ ဘၣ်နီၤနီၤဒီးဖီအီၣ်တၢ်ဖဲဒၢးဖဲလာ်န့ၣ် အီၣ်မ့ၤအီထံမတၤဝံၤလၢာ်လီၤန့ၣ်နီၤ တဘျီန့ၣ်နၤ လီၤဘှံးလီၤတီၤဟးဒ်န့ၣ် မံသပ့ၤဘၣ်သးန့ၣ်လီၤတဝဲ. ပှၤတုၤလၢမုၢ်ဆ့ၣ်ဝါလီၤနီၤ တဲလိာ်သးဘၣ်နၢ်ဘၣ်နၢ်နၤ စံးဘျုးစံးဖှိၣ်ဖုသးပှၢ်တဂၤဝံၤလီၤန့ၣ် ဝံထီၣ်ဝဲထၢၣ်ဖိမီၤလီၤန့ၣ် ဖျိးဝဲန့ၣ်လီၤတဝဲ. တဘျီန့ၣ်နီၤ လီၤကဒါဖဲ ဖုသးပှၢ်အတဝီနီၤ တလၢထီၣ်ပှၢ်ဖိတဘ့ၣ်ခံဘ့ၣ်လီၤန့ၣ် ကွၢ်ကၠိဃီၤဝဲန့ၣ် ပှၢ်ဖးဒိၣ်တဝဲ. ပှၢ်ပှၢ်သ့ၣ်တဖၣ်လီၤဘီလီၤမုၢ်နီၤ, သ့ၣ်တခိၣ်ခိၣ်ဖးထီ, သ့ၣ်တခိၣ်ခိၣ်ဖးဒိၣ်နီၤ, ပှၢ်ပှၢ်သ့ၣ်တဖၣ်န့ၣ်နၤဧၢ မုၢ်ဆဲးလီၤဖျါက့ၤပူၤကွဲး ပူၤကွဲးလီၤနီၤ, ထံၣ်ဒ်သိးတၢ်ဖိတၢ်လံၤကီၤသီၣ်ပူၤဒုပူၤဒုန့ၣ် ပှၢ်မၤသးဘ့ၣ်ကစၢ်ထီၣ် ဒ်သိးကၠူၣ်ကံၣ်ထီၣ်နီၤ ပှၤကညီလၢသွံၣ်ကၢ်ထံကၢ်ကလၤကၢ်သ့ၣ်တဖၣ်န့ၣ် ခိၣ်ကဖီဒီးနၢ်ကဖီထီၣ်ဒီးစ့ၢ်ကီးန့ၣ်လီၤတဝဲ. ပှၢ်ကၠီမုၢ်ဂီၤန့ၣ်နၤ လၢတၢ်မဲာ်ညါနီၤဒီးဖါတံၢ်လွံၢ်ဂၤယဲၢ်ဂၤနၤဧၢ ကျီပျီကျဲကျီနီၢ်ဃာ် ကွၢ်နီၣ်ကွၢ်ဃာ်တၢ်တပှၢ်ထီၣ်ယဲၢ်လီၤတဝဲ. တဘျီန့ၣ်ဖျီ ဖျီ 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 မ့ၢ်ဘၣ်တဲလၢအဖုၣ်န့ၣ်နီၤ တုၤလၢမုၢ်ဘၣ်လါဘၣ်လီၤန့ၣ် တဲဝဲ ပှၤတၢ်ဘိတၢ်ကၢ်ဂ့ၤဒီးက့ၤနီၤ, ထံယီၤလီၤသီၣ်ကဲးရဲၣ် ကဲးရဲၣ် ကဲးရဲၣ်နၤ ကၠီမုၢ်ဂီၤန့ၣ်နီၤ ကွၢ်ထီၣ်က့ၤဝဲဖါတံၢ်လွံၢ်ဂၤယဲၢ်ဂၤန့ၣ် ကဲဖါတံၢ်ဧၢ, အဝဲဒီးမုၢ်ဘၣ်လါဘၣ်ထီၣ်လံ, ပကဘၣ်ဆးလီၤလီၢ်ဆးလီၤကျဲဖဲ တၢ်လီၢ်တၢ်ကျဲတီၤလီၤ. ဆိကမိၣ်ဒီးပူၤကွံာ်လၢညါဒုး သုလံၣ်ထီၣ်လ့ၣ်လိၤ, ဘၣ်ဃးလၢသံၣ်ပူၤပှၢ်အီၤဒုး သုတၢ်လဲၤခီဖျိတကအိၣ်တၢ်တၢ်လီၤ. ကဲအဝဲအံၤန့ၣ် ဖိသ့ၣ်လံၤသ့ၣ် အဝဲဒီးပကမၤပျီန့ၣ်နီၤ လီၢ်မံလီၢ်ဒါ ပကိၣ်ပူၤသးဒီးဖီတံၢ်အီၣ်ဖဲလီၤ. အဘိဒီးထံဘိဒီးနိဒီးကိးညါတစဲးဖိ, ကဲ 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 ဃုန့ၢ်သ့ၣ်မုၢ်ဃိဝါဒီး ပကတဲာ်ကတီၤထီၣ်သးလီၤ. တဘျီန့ၣ်လၢဃုသ့ၣ်မုၢ်ဒီးဃုလၢ ဃုလၢၢ်ဆီဒုးဃုနီၤ လၢဒ့အီၣ်တၢ်ဒိးတၢ်လၣ်ဒုးဃုဒ့အီၣ်လီၤ တဲဝဲ. မၤဃုဃုအီၣ်ဃုဃုလၢတၢ်သူၣ်ဖျၢၣ်ဃီသးဖျၢၣ်ဃီနီၤ, ဖီတၢ်မတၤမံလၢာ်လီၤန့ၣ် အီၣ်သကိးမ့ၤအီၣ်သကိးမ့ၤလီၤန့ၣ် ဆ့ၣ်နီၤတဲသကိးက့ၤတၢ်လီၤ တဲဝဲ. ပှၤတဘျီန့ၣ်နီၤ ကၠီမုၢ်ဂီၤန့ၣ်နီၤ ပာ်လီၤဝဲဒၣ်အိၣ်ဒီးကလဲာ်လီၤယ့ၤ တဲဝဲ. ခွဲးလီၤဝဲဒၣ်ခံဒူၣ်မးနီၤ မံတဒူၣ်အိၣ်ခိးတၢ်တဒူၣ် မ့ၢ်ကဲထီၣ်သးတမံၤဂ့ၤတမံၤဂ့ၤန့ၣ် ပကတဲမးနီၤ တဲကျၢၤထီၣ်သး သနာ်က့န့ၣ် တဘၣ်လိၣ်ပကတဲမးနီၤ ပျံၤတၢ်ဖုးတၢ်ဝဲမးနီၤ. ကၠီမုၢ်ဂီၤန့ၣ် တဲပာ်ဝဲဒၣ်ပှၤဒူဖိတဝီမတၤဝံၤလီၤန့ၣ် ကၠီမုၢ်ဂီၤန့ၣ်နီၤ တမံဘၣ် အိၣ်ခိးတၢ်ဒီးပှၤဒူဖိတဝီန့ၣ် ဖါတံၢ်ယဲၢ်ဂၤဒုးလီၤဘှံးလီၤတီၤမံလံ ဆိကမိၣ်ဒီးပှၤမ့ၢ်ကိးဂဲၤထၢၣ်ဒီးကခိးတၢ်ဒီးယဲၢ်လီၤတဲဝဲ. တဘျီန့ၣ်လၢသထ့နီၤ ဖးဒိၣ်အဖိမုၣ်တဂၤန့ၣ်နၤဧၢ မံဒုတမံဒံးဘၣ်နၤ နကျ့ဝဲကၠီမုၢ်ဂီၤဘျး ဘျးဘျးဘျးနီၤ ကွၢ်ဝဲကၠီမုၢ်ဂီၤန့ၣ်နၤဧၢ ဒိၣ်ပိာ်ခွါဒုတမ့ၢ်လၢဂ့ၤဒီးယုၢ်ဘၣ်နီၤ သူၣ်ဂ့ၤသးဝါတၢ်စံးတၢ်ကတိၤအိၣ်ထီၣ်အိၣ်လီၤနီၤ မၤသးဒ်သိးပိာ်ခွါလၢအနၢ်လူၤတဂၤဒီးယဲၢ်လီၤနၤ. တဘျီန့ၣ်နီၤ မၤသးဒ်သိးဆူၣ်ဘၣ်ထီၣ်ဝဲအခိၣ်မူနီၢ်နီၢ်လီၤန့ၣ် ဆ့ၣ်နီၤဝဲဃဲနၤ တုၤလၢအဝဲဟးထီၣ်ဒ်န့ၣ်လီၤဒီးကၠီမုၢ်ဂီၤန့ၣ်နၤ ကွၢ်အီၤဒီးထံၣ်အီၤဝဲန့ၣ် ဒီးဖျီၣ်ဒ့မုၢ်မံတဘၣ်ကၠီတဲ မံတဘၣ်ကၠီ တၢ်တနၤညါဒ်လဲၣ်ကီးလဲၣ် တဲတဘၣ်ဝဲနၤ ဘၣ်ကိးနၤနၤတဟဲဒၣ်မံဆိမးနၤကၠီ တၢ်တနၤညါလီၤဂာ်ဒ့မုၢ်မံတန့ၢ်ဘၣ်နၤဧၢ မံအီၤမံအီၤ တုၤလၢပှၢ်ဖးဒိၣ်ဝဲန့ၣ် နဘၣ်ပျံၤဘၣ်ဖုးတၢ်နီတမံၤဘၣ်. အံၤဒီးကၠီနာ်က့သ့ၣ်အပှၤဒူဖိတဝီအိၣ်ခိးတၢ်လံ ဘၣ်ကိၢ်ဘၣ်ဂီၤတဂ့ၤ မံအီၤ ခဲမုၢ်ဆ့ၣ်ဒီးနကဘၣ်လဲၤတၢ်က့ၤတၢ် ဂီၤကဘၣ်ထီၣ်ကစၢၢ်လီၤကလိ သနာ်က့ဒီးမံဘၣ်တဘျဲဘၣ်ဒုး နဂံၢ်နဘါတအိၣ်ဒီးက့ဘၣ် ဒ့မုၢ် ဒ်န့ၣ်ဒုးတမ့ၢ်ဒီးယဲၢ်ဘၣ်နၤကၠီ စးထီၣ်လၢယနုာ်လီၤနီၤ တဝီဝံၤအံၤနီၤ တသီဘၣ်တသီတိၢ်နီၣ်ဒီးတဝီဖိသ့ၣ်တဖၣ်ပှၢ်ပူၤ ကျဲဒီတဘိအံၤနၤ ဘိးထီၣ်ဒုးဘိးထီၣ်ဘိးလီၤတပှၢ်ပှၢ်ဒီးယဲၢ်လံ ယတဲတကိးနၤတမူနီၢ်တအိၣ်နီတဘျီဘၣ်နၤ ဆိကမိၣ်သးဒီးကတဲတကိးနၤဘူးနီၢ်နီၢ်တဘျီဒီးယဲၢ် ပှၤကၠီမုၢ်ဂီၤန့ၣ် ကနၣ်တၢ်ယၢ်ခီယၢ်ခီနၤ သ့လီၤသ့လီၤ ဒ့မုၢ်ဘၣ်နီတမံၤဘၣ် ကၠီတဲ နာ်က့ဒီးမံမ့ၢ်တန့ၢ်ဘၣ်ဒီးတဲတကိးဒၣ်ယၤနၤ တဘျီန့ၣ်နီၤ ဝဲဂဲၤထၢၣ်ဆ့ၣ်နီၤဝဲဒၣ် ဝးကံၣ်လီၤဝဲဃဲဃဲနၤ နၤနၤကစၢ်န့ၣ်မ့ၢ်နီၤ နမံၤဖးလဲၣ်ညါကၠီ ကၠီမုၢ်ဂီၤ ကၠီမုၢ်ဂီၤ တၢ်လၢမုၢ်အံၤနီၤ ဟ့ၣ်ထီၣ်တၢ်ကပီၤ ဒ်သိးပှၤဟီၣ်ခိၣ်ဖိသ့ၣ်တဖၣ်မ့ၢ်နီၤ ထံၣ်ဘၣ်ဝဲမုၢ်တၢ်ကပီၤန့ၣ် ဒ်သိးနီၤဖံးအီၣ်မၤအီၣ်တၢ်နၤ ဒ်သိးမုၢ်နာ်က့သ့ၣ်န့ၣ် မ့ၢ်ဝဲမုၢ်လၢ ပကတဲမ့ၢ်နီၤ ကဲဘျုးကဲဖှိၣ်လၢပှၤဟီၣ်ခိၣ်ဖိအဂီၢ်လီၤနၤ ပှၤတဘျီန့ၣ်နီၤ ကၠီမုၢ်ဂီၤန့ၣ် ကွၢ်ဃီၤဝဲတၢ်ပိာ်မုၣ်ဖိတဂၤမူးမူးနီၢ်နီၢ်န့ၣ် တဲဒၣ်အိၣ်ထီၣ်အိၣ်လီၤတၢ်ဂၤအံၤ သ့ၣ်ညါစံးဘျုးစံးဖှိၣ်တၢ်က့ၤမုၢ်နၤ ဒ်သိးတဲန့ၣ်ဘၣ်ဒီးယ့ၢ်လီၤနၤ ဒ့မုၢ် ဖဲပအိၣ်မူဒၣ်တၢ်ကၠိၣ်တလီၤလီၤဟီၣ်ခိၣ်ချၢအံၤ နာ်က့ဒီးဖဲအသ့သ့ဒီးမၤစၢၤဒီးယ့ၢ်လီၤ နာ်က့ဒီးကၠီဒုတမ့ၢ်လၢသ့ခဲလၢာ်ခဲဆ့တမ့ၢ်ဒီးယ့ၢ်ဘၣ်နၤ တၢ်မၤသးပှၤမ့ၢ်လီၤဝဲတၢ်ကီတၢ်ခဲလိၣ်ဝဲတၢ်မၤစၢၤဒီးဖဲပသ့တိစၢၤမၤစၢၤဒ်န့ၣ်လီၤ တဘျီန့ၣ်ဒီးကွၢ်ဃီၤဝဲကၠီမုၢ်ဂီၤမဲာ်န့ၣ်နီၤ နံၤနီၢ်ကမှံ ကမှံကမှံနီၤ မၤသးဒ်သိးကွၢ်ဝဲကၠီမုၢ်ဂီၤန့ၣ်နီၤ လၢသူၣ်ကံၢ်သးလဲပူၤဒုးအိၣ်ဒ်လဲၣ်ဒုးတဲတဘၣ်ဘၣ်နၤ တဘျီန့ၣ်နၤ ကၠီမုၢ်ဂီၤန့ၣ်ဒီး ဒ်သိးကဲညီနုၢ်ဝဲနီၤ တဝီခိၣ်တဝီနၢ်တဂၤအသိးန့ၣ် သံကွၢ်သံဒိးထီၣ်က့ၤဝဲတၢ်ပိာ်မုၣ်ဖိတဂၤဒီးယ့ၢ်လီၤ တဲဝဲ ကဲ တမ့ၢ်ဘၣ် ဒ့မုၢ်နီၤ နသံကွၢ်သံဒိးကၠီဒုး ဘၣ်သ့ၣ်ကၠီမံၤကၠီသၣ်ဒုး နသ့ၣ်ညါလၢာ်လံ အဝဲလၢနၤတဂၤမ့ၢ်ကၠီ အဝဲဒ့မုၢ်ဘၣ်တၢ်ကိးနမံၤမတၤလဲၣ် သးဒုးဘၣ်တၢ်ကိးသးမံၤလၢ နီၢ်သ့ၣ်ဃံ နီၢ်သ့ၣ်ဃံ နီၢ်သ့ၣ်ဃံန့ၣ် အနီၢ်ကီၢ်ဒီးမ့ၢ်နီၤ တမ့ၢ်လၢဝဲဒၣ်သးမိၢ်သးပၢ်ယုၢ်န့ၢ်သးတမ့ၢ်ဘၣ်. သးဖံသးဖုဒုးလဲၤပူၤကွံာ်ဟီၣ်ခိၣ်လံ ယုၢ်န့ၢ်သးလီၤမ့ၢ်နီၤ. ဖဲပကတဲမ့ၢ်နီၤ ဘၣ်စံၣ်တမျၢ်ပတဝီဆၢကတီၢ်န့ၣ် သးပၢ်န့ၣ်မ့ၢ်ဒၣ်သထ့တဂၤလီၤ. တမျၢ်န့ၣ်မ့ၢ်နီၤ လိၣ်ဘၣ်ဝဲသးပၢ်တၢ်ထူးတၢ်တီၤသ့ၣ်တဖၣ်န့ၣ် နုာ်လီၤဖဲတဝီပူၤန့ၣ် လူၤမၤသံဝဲသးပၢ် သးမိၢ်ဒီးဒၢပၠး သးပၢ်နာ်က့သ့ၣ်အပျဲၢ်အိၣ်ဒီးယ့ၢ်လီၤ. တြီဆၢတမျၢ်ဒီး ကျီလီၤသးလဲၤလိၤလီၤဘၣ်ဖၢလီၤ. တမျၢ်အိၣ်ဒီးခိၣ်တဂၤနီၤ သနာ်က့န့ၣ် လူၤဝဲသးပၢ်တချုးဘၣ်. သးပၢ်န့ၣ်အပျဲၢ်ပှၤကညီလၢစုဖျဲၣ်ခီၣ်ဖျဲၣ်အိၣ်ဒီးက့ၤ ခီဖျိလၢသးပၢ်ပျဲၢ်န့ၣ်နီၤ ဒ်သိးဒီသဒၢစၢၤသးပၢ်တပှၢ်တၢၢ်န့ၣ် ပှၤလူၤသးတချုးဘၣ် ပှၤလူၤပကတဲမ့ၢ်နီၤ သးမိၢ်သးပၢ်တချုးနီၤယ့ၢ်ဘၣ်. သးဝဲန့ၣ်သးအိၣ်လၢသးမိၢ်ဖၢပူၤနီၤ, သးဒုးဘၣ်ထီၣ်အလါဒံး, ဒီးသးဖံသးဖုဒီးစံာ်ပိာ်သးခံနီၤယံၤ ဒီးသူၣ်က့သးပှၢ်ပျံၤဘၣ်တမျၢ်ဒ်န့ၣ်, ဒီးသးမိၢ်န့ၣ် စံာ်တဘျီန့ၣ် နၤသ့ဃံဝၣ်ဃံလၢ်န့ၣ်နၤ, ဒီးသးမိၢ်န့ၣ် ဟၢဖၢဆးထီၣ်ဃဲးဃဲးဒီးယ့ၢ်လီၤကၠီ, ဟၢဖၢဆးထီၣ်မၤတဘၣ်နၤ အိၣ်ဖျဲၣ်ဝဲဒၣ်ဖဲသ့ဃံလၢ်န့ၣ်, သးဖံဒီးသးဖုဒီး မၤတဘၣ်နီတမံၤဘၣ်နီၤ, တုၤလၢမၤတဲာ်န့ၢ်သးဒ့မတၤဝံၤလီၤန့ၣ် ယုၢ်လိာ်ယုၢ်ဃီၤန့ၢ်သးမံၤလၢနီၢ်သ့ၣ်ဃံ, နီၢ်သ့ၣ်ဃံနီၤ, အနီၢ်ကီၢ်န့ၣ် သးမံၤလၢနီၢ်ထိၣ်ကံၢ်ဖီ, နီၢ်ထိၣ်ကံၢ်ဖီဒုးပှၤတသ့ၣ်ညါအါအီၤဘၣ်နီၤ, နာ်က့ဒီးသးပၢ်ဒုးကိးသးလၢနီၢ်ထိၣ်ကံၢ်ဖီတဘျီဘျီ, အနီၢ်ကီၢ်ဒုးပှၤသ့ၣ်ညါသးတက့ၢ်လၢနီၢ်သ့ၣ်ဃံလီၤ. ပှၢ်တဘျီန့ၣ်နီၤ ကၠီမုၢ်ဂီၤန့ၣ် ကနၣ်ဒၣ်ယၢ်ခီ, ယၢ်ခီနၤအၢ, ဒီးနမံၤန့ၣ် နကစၢ်ဒုးလဲၤကိးဖျၢၣ်ဒဲးလၢမုၢ်တၢ်ဒ့မုၢ်, နီၢ်သ့ၣ်ဃံဖီဒီးလဲၤနီၤယ့ၤ, နီၢ်သ့ၣ်ဃံဒီးလဲၤနီၤယ့ၤ, သနာ်က့န့ၣ်နၤ နၤတဂၤနၤ ဒိၣ်ပိာ်မုၣ်ဒုး ဒိၣ်ပိာ်မုၣ်ဂ့ၤနီၤယ့ၤကၠီတဲ ပှၢ်တဘျီန့ၣ်နီၤ မၤသးကၠီမုၢ်ဂီၤမၠီထီၣ်လၢဒိၣ်တၢ်ဂ့ၤဒ်န့ၣ်လီၤန့ၣ် ပှၢ်ပာ်မဲာ်ပာ်မျါတဘၣ်လီၤယ့ၢ်လီၤဝဲတဝဲ, စိလီၤခိၣ်န့ၣ် မၤသးအ့ၣ်လီၤစုနခိၣ်ထီၣ် လီၤဂာ်ထးခိၣ်တံၢ်လီၤကၠီကယီယီဒီးယ့ၢ်တဝဲ, ကၠီမုၢ်ဂီၤန့ၣ်နီၤ ဒ်သိးကဲဝဲနီၤ ပိာ်ခွါဖိတဂၤလၢယိယိဘျၢဘျၢ မၤယိအီတီလီၤ. ကွၢ်ဃီၤဝဲဒၣ်နီၢ်သ့ၣ်ဃံန့ၣ် မဲာ်ဆှးတဂ့ၤ ဒ့မုၣ်နီၤ ကၠီဝဲမ့ၢ်ဝဲဒၣ်ကၠီတဲတၢ်မူးတၢ်နီၢ်လီၤမးနီၤ. တဘျီန့ၣ်နီၤ ဆ့ၣ်နီၤတဲတကိးတၢ်နၤ ယၢ်ခီ, ယၢ်ခီနၤ ပှၤခံဂၤတမံဒီးဝဲနၤဧၢတဝဲ, ဝ့ၢ်ဒီးတဘျီန့ၣ်နီၤ ဘၣ်ဃးလၢအဝဲဒၣ်ဖါတံၢ် လဲၤပိာ်ဝဲကၠီမုၢ်ဂီၤခံနီၤ အိၣ်ခိးဂ့ၤသ့ၣ်တဖၣ်န့ၣ်တဝဲ, အပှၢ်တမ့ၢ်ဝဲနၤ ဖိဒိၣ်ကၠီမုၢ်ဂီၤ နၤတဂၤအံၤ တထံၣ်နတဲတကိးတၢ်ဒီးပိာ်မုၣ်ပိာ်မၢၤနီၤ ကဲတအိၣ်နီတဘျီဘၣ်နၤ, နသုတၢ်သးကွၢ်နသုခံဂၤ လီၤဂာ်မဲာ်တူၢ်ထူၣ်ကလိၤလီၤသးကယီကယီလဲၣ်နၤ, ပှၤကၠီကွၢ်ဒုးမၤသး ဖါတံၢ်ကွၢ်ဒုးမၤသးဖျါဒ်န့ၣ် တဘျီန့ၣ်နီၤ တၢ်ပိာ်မုၣ်ဂၤမၤသးမဲာ်ဆှးနၤဧၢတဝဲ ကွၢ်ဝဲကၠီမုၢ်ဂီၤမဲာ်ဒီးဖါတံၢ်သ့ၣ်တဖၣ်အမဲာ်တဘူၣ်လၢၤဘၣ်, စိလီၤခိၣ်ဒ်န့ၣ်လီၤမးနီၤ. ကၠီမုၢ်ဂီၤန့ၣ် ကွၢ်ဃီၤဝဲဒၣ်ဖါတံၢ်သ့ၣ်တဖၣ်န့ၣ် အပှၤဖါတံၢ်တဲတၢ်ဒ်ဂ့ၤ ကဲကီးပှၤသူၣ်ထီၣ်သးဟ့ပှၤဒီး, အံၤဒီးပှၤကစၢ်တနီၤ မိာ်ထီၣ်ခိၣ်မိာ်ထီၣ်နၢ်တဘူၣ်လၢၤဘၣ်နၤ, အါလါ တၢ်လၢပှၤဟုၣ်အီၣ်တၢ်န့ၣ် ပှၤတဲဖျါတၢ်ဘၣ်နၤ ဖိဒိၣ်နၤတဂၤအံၤ, သနာ်က့ပှၤဟုၣ်အီၣ်တၢ်န့ၣ် ပှၤတဲဖျါတၢ်ဘၣ်, သနာ်က့ဒီးဖါတံၢ်ကွၢ်နၤဒီး 40 ထီၣ်က့လံဒုး နဆိကမိၣ်တၢ်ဒုး နပဲာ်ထံနီၤဖးကဘၣ်လီၤဒုးနၤ, ကဲကဲကဲ မ့မ့ၢ်န့ၣ်ဒီးတဲတမံၤဘၣ်တမံၤ ဖါတံၢ်ဒီးကမံလီၤက့လီၤနၤ. တဘျီန့ၣ်နီၤ ဖါတံၢ်ဂၤန့ၣ် တဂၤခံဂၤန့ၣ်နီၤ မၤသးတယုၢ်စီၤမံဃဲဃဲနီၤ. တဘျီန့ၣ်နၤ ကၠီမုၢ်ဂီၤန့ၣ်နီၤ ကဲထီၣ်သးလံာ်ဒီးတဲတဘၣ်ဘၣ် တဲဝဲနီၤ ဒီးဒ့မုၣ်နီၢ်သ့ၣ်ဃံၣ်န့ၣ် တဲတပှၢ်တၢၢ်န့ၣ် တဲဝဲ တၢ်အဲၣ်ပျံၤန့ၣ်နီၤ ဘံဘူစၢဃာ်လိာ်သးဒ်သိးချၢၣ်ထီၣ်ဘံသ့ၣ်ကယီကယီလံ တဲဝဲ. အပှၤတဘျီန့ၣ်နၤ ကၠီမုၢ်ဂီၤန့ၣ် တၢ်အဲၣ်ကလၤထီၣ်လံ ကယီကယီနီၤ တၢ်ပိာ်မုၣ်ဂီၤနာ်က့သ့ၣ် တၢ်အဲၣ်ကလၤထီၣ်လံ တဲဝဲ. အပှၤတၢ်ဒုးမုၢ်ဝါနၤဒ့မုၣ်, ဘၣ်သ့ၣ်သ့ၣ်ဒီးမ့ၢ်တုၤလၢနကစၢ်ဒူကစၢ်တဝီမးဒီး ကအိၣ်တကိးကွၢ်တမိၢ်တပၢ်နကစၢ်ဒီး တဲတကိးတၢ်မူနီၢ်နီၢ်နီၤ, နာ်က့သံၣ်ပူၤပှၢ်အီၤဒံးနၤဧၢ နတၢ်မုၢ်မ့ၢ်ဝါဒုး ဂံၢ်ဘါတအိၣ်ဘၣ်နၤ. တၢ်ပိာ်မုၣ်ဝါန့ၣ် ကနၣ်ဝဲကၠီမုၢ်ဂီၤကလုၢ်လီၤ နီၢ်သ့ၣ်ဃံၣ်န့ၣ် က့ၤမံက့ၤဝဲန့ၣ်လီၤ တဲဝဲ. ပှၤဘူးထီၣ်လၢမုၢ်ကဝါထီၣ်နီၤ ဖဲ 2 နၣ်ရံၣ် 3 နၣ်ရံၣ် တၢ်တကွ့တကွီၢ်န့ၣ်နၤ, ပှၤကၠီမုၢ်ဂီၤဒီး မဲာ်ဘ့ၣ်ဃၢထီၣ်ဒီးယ့ၢ်လံနၤ, ကိးဂဲၤထၢၣ်က့ၤဝဲလၢပှၤမံသ့ၣ်တဖၣ်န့ၣ်သၢအိၣ်တဝဲ, ကိးဂဲၤထၢၣ်ဝဲမတၤဘျီန့ၣ်နၤ, ဂဲၤထၢၣ်ကျီကျီကျါကျါနီၤ, ကၠီထီၣ်မ့ၣ်အူခံဖးဆါခံနၤဧၢ လဲၤဝီလီၤဖဲထံကျိန့ၣ်နၤ, တပှဲၤကိာ်ပူၤအီထံအီနိပျၢ်မဲာ်ပျၢ်နါမတၤဝံၤနၤ, ဟဲက့ၤဆ့ၣ်နီၤအိၣ်ခိးတၢ်ဘျီန့ၣ် ကၠီမုၢ်ဂီၤန့ၣ် မံဂဲၤဝဲန့ၣ်လီၤ. ပှၤတၢ်န့ၣ်ဘူးထီၣ်လၢမုၢ်ဝါထီၣ်ပကတဲမးနီၤ, နီၢ်တစဲးဖိဒီးမုၢ်ဒုးကထီၣ်လၢကစၢၢ်ကျၢၤဂီၤဂီၤလီၤတဝဲ, ပှၤဘီသိၣ်ဖးဒိၣ်တဒုန့ၣ် မ့ၢ်အိၣ်ဖဲလဲၣ်အိၣ်ဖဲလဲၣ်တဲတဘၣ်ဘၣ်တဝဲ, တဘျီန့ၣ်နီၤ ဟဲခီလီၢ်တသီၣ်နီတစဲးဘၣ်နၤဧၢ, ဖါတံၢ်ဖဲမၤကဲၤထီၣ်ဝဲမ့ၣ်အူခံတဂၤန့ၣ်နီၤ ကွၢ်ဃီၤကၠိတၢ်န့ၣ် ဒီးမတၤဒုးသူသူလဲၣ်နၤ ဖျါမးကွီကွီကွီနီၤ သနာ်က့န့ၣ် ဟဲဝဲန့ၣ် မၤသးဘၢၣ်စၢၤတယံၤဒံးဘၣ်တဝဲ, ပှၤတဘျီန့ၣ်နၤ ခွဲးတံၢ်ဝဲဒိၣ်ဖုဖဲ ဆ့ၣ်နီၤအိၣ်ခိးတကိးတၢ်သ့ၣ်တဖၣ်န့ၣ်, တမ့ၢ်ဘၣ်နၤဒိၣ်ဖု, ကွၢ်ကွၢ်တဘျီဖိနၤဧၢ, နကွၢ်ကွၢ်လိၤလိၤဖဲထံကျိတဘိန့ၣ်နၤ အမဲာ်ညါတီၤန့ၣ်, တၢ်ဖျါမၤသးကွီကွီကွီတခါနၤဧၢ လီၤဂာ်ဘီသိၣ်လဲၣ်တဝဲ, အ့ဟ့ၣ်ဒီးဖဲလဲၣ်တီၤလဲၣ်နၤ ကွၢ်ဝဲမိၢ်မိၢ်နီၢ်နီၢ်န့ၣ်နၤဧၢတဝဲ, ဒီးလီၤမၢ်ကလီၤ, ကွၢ်ကဒံကွၢ်ကဒါဝးဝးဒီး, တၢ်ဖိတၢ်လံၤတမံၤမးတကိးဝဲတၢ်အိၣ်မးဘှ့ၣ်ယၢ ဒိၣ်ဖုဃုဂၤနွံဂၤန့ၣ်နီၤ မၤကဲၤဒိၣ်ထီၣ်ဝဲဒၣ်မ့ၣ်အူလီၤန့ၣ် ဖီထီၣ်တီၢ်ပျိၢ်ကျီကျီကျါကျါနၤ, ကတဲာ်ကတီၤသးလၢပကတဲမးနီၤ တၢ်မ့ၢ်ကဲထီၣ်သးတမံၤမံၤန့ၣ်နီၤ ဒ်သိးခးကချုးနီၤ တြီဆၢကချုးအဂီၢ်လီၤတဝဲ, ဖဲန့ၣ်မၤသးလၢကျါတဂၤန့ၣ်နီၤ ကွၢ်တၢ်ယၢ်ကီယၢ်ကီနၤ တၢ်တသီၣ်တသဲနီတမံၤလၢၤဘၣ်နၤဧၢ ပလီၢ်သးနီၤ ပလီၢ်သးနီၤ တၢ်မ့ၢ်ကဲထီၣ်သးဒုးဒ်သိးပတြီဆၢကချုးအဂီၢ်လီၤ, အဝဲဒုးကွၢ်ဃီၤကၠိတၢ်ဝးဝးနၤ, တ တဘျီန့ၣ်နၤ ကွၢ်ကၠိတၢ်ဝးဝးဆၢကတီၢ်န့ၣ်နီၤ ပှၤတဘျီန့ၣ်နၤ ဘီသိၣ်န့ၣ် မ့ၢ်အိၣ်ဖဲလဲၣ်အိၣ်ဖဲလဲၣ်တဲတဘၣ်ဘၣ်နၤ အိၣ်လီၤသ့ၣ်ခံညိလီၤတဝဲ တဘျီန့ၣ်နၤ ဒီးကညီဘၣ်နၤဧၢ တရူးထီၣ်သးနၤ ထိၣ်တံၢ်စုထိၣ်တံၢ်ကီၢ်နၤဧၢ, ဖါတံၢ်နွံဂၤန့ၣ်နၤ ကွၢ်ဃီၤဖဲဘီသိၣ်န့ၣ် ဟ့ ဘီသိၣ်ခးဒိၣ်ဖုတဝဲ, လၢခးလီၤန့ၣ် တီပျိန့ၣ်ပာ်အိၣ်ထီၣ်လီၤတဝဲ, တီပျိန့ၣ်ပာ်အိၣ်ထီၣ်ဝဲတဘျီန့ၣ်နၤ ပှၤတဘျီန့ၣ် ဘီသိၣ်န့ၣ်တဖိဝဲ ပှၤခးအီၤသ့ၣ်တဖၣ်န့ၣ်မ့ၢ်နီၤ. တဘျီန့ၣ်နၤဧၢ နီၣ်ထီၣ်သးကိးနံၤနီၢ်ဂၤဒဲးန့ၣ် ဟ့ ဘီသိၣ် ဘီသိၣ် ဘီသိၣ်နၤ လၢဘီသိၣ်လီၤန့ၣ် နၤဝၢ်လီၤကျီတဃဲဆဲးဒီးဘီနၤ, ပှၤမၤသးတမူတကိးဂၤစှၤ ဘီသိၣ်ဒိၣ်နၤဧၢ ကၠီၤမုၣ်ဂီၤန့ၣ်နၤဧၢ ကွၢ်ထံဝဲဘီသိၣ်န့ၣ်နၤ, ဝ့ၢ်တုၤလၢထံၣ်ထီၣ်ဝဲကၠီၤမုၣ်ဂီၤဘျီန့ၣ် တဝဲနမၤပံၤပိာ်သးဘၣ်တဝဲ ဆိးလီၢ်ခံကယီကယီနၤ, ကၠီၤမုၣ်ဂီၤန့ၣ် တဲထီၣ်ဝဲဖါတံၢ်တဖၣ်န့ၣ်နၤဧၢ ဟ့ ပျဲပျဲဖါတံၢ်ဧၢ, ဆိးလီၢ်ခံ ဆိးလီၢ်ခံ သးကကဟုဒံတဝဲ ပှၤတဘျီန့ၣ်နၤ လီၤဂာ်ပျံၤဝဲကၠီၤမုၣ်ဂီၤနီၤ, ကၠီၤမုၣ်ဂီၤန့ၣ် ကွၢ်ဃီၤဝဲဘီသိၣ်န့ၣ် လီၤဂာ်ကၠီၤမုၣ်ဂီၤသ့ၣ်ညါဝဲတဝဲ, ဟ့ ဟဲမၤပံၤပိာ်ပဖိပလံၤနီၤ မုၢ်ဂၤဖါတံၢ်သ့ၣ်တဖၣ်တဂ့ၤ, အဝဲတမ့ၢ်တၢ်ဖံးတၢ်မၤအီၤမ့ၢ်နီၤ, သ့ၣ်ညါလံ နမ့ၢ်ဘီသိၣ်တဒုလၢနဂဲၤဝဲတၢ်အူတၢ်ပီလီၤနၤ, ပှၤတဘျီန့ၣ်လၢကဘျံးကနၣ်ခိၣ်လီၢ်ခံန့ၣ် ကၠီၤမုၣ်ဂီၤချံဒီးယ့ၢ်လီၤနၤဧၢ ကသံပဲာ်ထီၣ်ဒီးယ့ၢ်တဝဲ လၢကၠီၤမုၣ်ဂီၤတဖိဝဲလီၤန့ၣ် နဘီသိၣ်ဒုန့ၣ် ညီဝဲပှၢ်ပူၤတချုးတုၤဘၣ်န့ၣ်တဝဲ, တၢ်စုတပၤန့ၣ်အိၣ်ဖဲလဲၣ် တဲတဘၣ်ဘၣ် တပရံဘၣ်တဝဲ, ဖီတအံၤဂၤဝဲဘီသိၣ်န့ၣ် ဆီကလးဝဲ ကၠီၤမုၣ်ဂီၤဆိးမးလီၢ်ခံတကုာ်, ကၠီၤမုၣ်ဂီၤန့ၣ် အုၣ်ကွၢ်ထီၣ်က့ၤဝဲ ထၢဖျၢၣ်န့ၣ် မူမူနီၢ်နီၢ်န့ၣ် အ့ ဒီးတၢ်စုတပၤနၤဧၢ လီၤမၢ်လံနၤ, ကဘၣ်မ့ၢ်သးတၢ်စုတပၤလီၤဘၣ်ဒီးနၤ ပှၤတၢ်စုတပၤန့ၣ် နဘ့ၣ်တအံၤဝဲဘီသိၣ်န့ၣ် နဘ့ၣ်ဒီးဘ့ၣ် ဘ့ၣ်ဒီးဘ့ၣ်, တဖံးအဝဲနၤဧၢ ဘီသိၣ်ဒုန့ၣ်နီၤ ကၢ်ကိးကၢ်ကျီဝဲန့ၣ် လီၤဘျဲးဝဲန့ၣ်လီၤတဝဲ. ပှၤတုၤလၢတၢ်စုတပၤန့ၣ်ဒီး ဘ့ၣ်ဝဲဘီသိၣ်န့ၣ်လီၤဘျဲးလီၤန့ၣ် ဆံးလီၤ ဆံးလီၤ ဆံးလီၤနၤဧၢ, ဟဲက့ၤလီၤတဲာ်ဝဲဒၣ်လၢ ကၠီၤမုၣ်ဂီၤထၢၣ်အိၣ်န့ၣ်ကျးအိၣ်, ဒီးတၢ်စုတပၤလီၤလီၤ, ကၠီၤမုၣ်ဂီၤကွၢ်က့ၤဝဲဘီသိၣ်န့ၣ် လီၤဘျဲးလၢာ်လံတဝဲ, ကွၢ်က့ၤဝဲလၢထၢၣ်အိၣ်န့ၣ် အိၣ်ဝဲတၢ်စုတပၤလီၢ်လီၢ်န့ၣ်နၤ အိ ဘၣ်ဒီးဘလူးလဲၢ်ဝါတပၤမၤစၢၤယၤလီၤ, မၤစၢၤယၤလီၤနၤ, အဝဲဖဲတၢ်ခိၣ်တၢ်ဃၢၤ, တဘိဒ်အံၤ မ့ၢ်ပှၤဒူဖိတဝီဖိတဝီအိၣ်ခဲဖျၢၣ်ဖျၢၣ်ဒီး တဲတဘၣ်လီၤယ့ၢ်မးနၤ, တဘျီန့ၣ်နၤ ဖါတံၢ်တဖၣ်နၤဧၢ မၤကဲဒီးမ့ၣ်အူပၢပၢန့ၣ် ကဲတပျီဝဲပှၢ်ပူၤန့ၣ်နၤဧၢ ကွၢ်ကၠိတၢ်ဒုးဖျါဖးအံၤညါနၤ ဟဲလံနၤဧၢ ဒီးကျိဒီးဝၣ်နၤဧၢ ပၢလၢဘၣ်လါ ပၢလၢဘၣ်လါနၤ, ဟု ဖိဒိၣ်, ဟု ဖိဒိၣ်ကၠီၤမုၣ်ဂီၤနၤ, တဘျီန့ၣ်နၤ ဖဲကိးတၢ်ဆၢကတီၢ်န့ၣ် ကၠီၤမုၣ်ဂီၤန့ၣ် ပၢထီၣ်လံ ဒီးထၢၣ်ဖျၢၣ်, ဟု တဘျီဖိဒိၣ် ဘီသိၣ်ဒ်န့ၣ်မးနၤ, ဘီသိၣ်ဒုးဘၣ်ဒီးဒုး သံလံ ဖါတံၢ်ဧၢ, တဲတဘၣ်ဘၣ်နၤဧၢ သးတၢ်စုတပၤန့ၣ် တၢ်ဘ့ၣ်အီၤနၤလီၤဘျ့လၢာ်လံတဝဲ အ့ဟ့ကမ့ၢ်ဒီး, မ့ၢ်ဝဲနၤ, အ့ဒီးမ့မ့ၢ်န့ၣ် လဲၤကွၢ်ကွၢ်တဘျီမူနၤ ဘီသိၣ်န့ၣ်ကသံတပှၢ်တၢၢ်ဧါဒီး, သံဝဲဖါတံၢ်ကဲမ့ၢ်ယပိာ်ထီၣ်သးကံတဝဲ, ကၠီၤမုၣ်ဂီၤန့ၣ်နီၤ တၢ်ပှၤဒူဖိတဝီအဲၣ်ဒိးထံၣ်ဝဲလၢမဲာ်ဒ်န့ၣ်နီၤ အဲၣ်ဒိးပျးဝဲဒီးပျးဝဲလီၤတဝဲ, တဘျီန့ၣ်ပိာ်ထီၣ်ဝဲကၠီၤမုၣ်ဂီၤကံန့ၣ်နီၤ တဘိဘိတယံၤဘျီန့ၣ် လဲၤကွၢ်ကဲဃဲၤဒီးယ့ၢ်တဝဲ ဘီသိၣ်ဒုန့ၣ်နီၤ ပှၤတဘိအံၤတပှၢ်တၢၢ်န့ၣ် လီၤဂာ်မးဒ်သိးပှၤယဲၤအီၣ်တၢ်ယဲၤသံန့ၣ်တဝဲ, နကွၢ်ဒုး ဘျဲးကမူၣ်ခိၣ်နၤဧၢတဝဲ, တဘျီန့ၣ်နၤ ဘၣ်နီၤနီၤဖါတံၢ်တဖၣ်နၤကွၢ်လီၤကိးဘၣ်, ဒီးဖျီ ဘီသိၣ်ဒုဒီးဖးဒိၣ်လံဒီး ယလီၤခီလီၤတၢ်စုတပၤဒီး ဖိဒိၣ်နဝံအီၤဘၣ်ယၤဆံးဘိဒီး, ဘ့ၣ်ပသ့ဘီသိၣ်ဒုလီၤဘှံးမးဒီးဒုးထံၣ်ယၤတဘၣ်လဲၣ်နၤ ခဲကိးမးတၢ်ဂ့ၢ်တၢ်ကျိၤသ့ၣ်တဖၣ်သးကတဲပယၤသုဖါတံၢ်, ကဲကဲကဲ မၤယံာ်မၤနီၢ်လီၤတဂ့ၤ မုၢ်ကဝးလီၤအံၤ ပကထိလီၤခိၣ်ဒီး ပကဖီတံၢ်အီၣ်က့ၤတၢ်လီၤနၤ, တဘျီန့ၣ်နီၤ ဟဲက့ၤဝဲလၢတၢ်လီၢ်တၢ်ကျဲလီၤန့ၣ်နီၤ နီၢ်သ့ၣ်ဃံၣ်န့ၣ် အဖါတံၢ်ကစၢ်ယဲၢ်ဂၤလၢ ပကတဲမးနီၤ တၢ်ကလဲၤဆှၢအီၤန့ၣ်တဝဲ, တၢ်အိၣ်အိၣ်ဝးတရံးအီၤမးနီၤ ဒ်သိးတၢ်မ့ၢ်ကဲထီၣ်သးမံၤမံၤနာ်က့န့ၣ် တြီဆၢဝဲဒ်သိးကန့ၢ်အဂီၢ်တဝဲ, နီၢ်သ့ၣ်ဃံၣ်န့ၣ် အိၣ်လၢဖါတံၢ်ယဲၢ်ဂၤန့ၣ် ချၢၣ်သးန့ၣ်ဃဲနၤ ပှၤတဘျီန့ၣ်ထံၣ်လၢကၠီၤမုၣ်ဂီၤဒီး ပှၤဒူဖိတဝီဟဲက့ၤပၢလၢပၢ်လါနၤဧၢ ဒီးမ့ၣ်အူဖးဆါလီၤန့ၣ်, ဒီးဖျီ ဖိဒိၣ် ကဲဒၣ်လိညါဒီး, အပှၤဘီသိၣ်ဝဲဖါတံၢ် ဘီသိၣ်အံၤ တမ့ၢ်ဘီသိၣ်မုၢ်ဆ့ၣ်မုၢ်ဂီၤဘၣ်, ကဘၣ်မ့ၢ်ဖဲပှၤဒူပှၤတဝီကဲအိၣ်ဖျၢၣ်ဖျၢၣ်ဒီးတဲတဘၣ်ဘၣ်, ထံၣ်ကၠိဒုးကွၢ်ကၠိတဖျါမးနၤဧၢ, လီၤဂာ်ဘၣ်ယၤဘီသိၣ်ဒ်လီၤဂာ်ဒ်သိးပှၤဂဲၤဝဲဘီသိၣ်တၢ်အူတၢ်ပီနၤ ဝ့ၢ်နဒၣ်အံၤဒုး ဂ့ၤလၢနအိၣ်ဒီးက့ၢ်လီၤမုၢ်နၤ ဖိဒိၣ် နမ့ၢ်အိၣ်ဒုးဘၣ်ဒီးသံနၤဧၢ, တၢ်ဂ့ၢ်တၢ်ကျိၤဝဲန့ၣ်ယၤ နအဝဲန့ၣ်ကဲအဝဲဒုး ပမ့ၢ်အိၣ်ဘှံးအိၣ်သါဒုးတချုးလၢၤဘၣ်, နီၢ်သးကိးနံၤနီၢ်ဂၤဒဲးလံကဲ မၤတဘၣ်ဘၣ်ဖီတံၢ်အီၤတဝဲ, တဘျီန့ၣ်နီၤ အဂၤအါနၤဧၢ ဘၣ်ဒိဒုးဘၣ်ဒိ ဘီသိၣ်ကွးဒုးဖဲ တဒိၣ်တမုၢ်လီၤယ့ၢ်ဘၣ်နီၤ, ဒ်သိးစုသွံၣ်လီၤခီၣ်သွံၣ်လီၤဘၣ်ဒီးဘီသိၣ်စုမ့ၢ်ဒ်န့ၣ်လီၤတဝဲ တဘျီန့ၣ်နီၤ ဒၢးန့ၣ်ဒံးဒၢးန့ၣ်ဒိးနၤ ဖီတံၢ်အီၣ်မတၤဖျါဘျီနၤ, ပှၤနီၢ်သ့ၣ်ဃံၣ်န့ၣ် သံကွၢ်တံၢ်ဒီးထီၣ်ဝဲဒၣ်ကၠီၤမုၣ်ဂီၤန့ၣ် တမ့ၢ်ဘၣ်ကၠီ, နတဲဘီသိၣ်ဒီးဆိသးဘီသိၣ်လီၤဒီး ပှၤဂဲၤဘီသိၣ်တၢ်အူအိၣ်က့ၤအီၤ, ပှၤဂဲၤဘီသိၣ်တၢ်အူဒုးအိၣ်လီၤဒ့မုၢ်နာ်က့တၢ်သ့ၣ်တဖၣ်အံၤနီၤ အိၣ်ဒီးတၢ်သိၣ်တၢ်သီတၢ်ဒုၣ်တၢ်ထုးထီၣ်က့ၤ နဂဲၤမ့ၢ်တဘၣ်ဘၣ်န့ၣ်နီၤ ဘၣ်ဃးလၢတၢ်သ့တၢ်ဘၣ်သ့ၣ်တဖၣ်န့ၣ် က့ၤဂဲၤက့ၤနကစၢ် က့ၤမၤသံနကစၢ်သ့လီၤ. ကးထံကးကိၢ်တဂ့ၤဒ့မုၢ်နီၤ နာ်က့တဘၣ်ဆဲးနဲနမူဒါဘၣ်. နဲနမူဒါန့ၣ် မ့ၢ်ဝဲဒၣ်သထ့ ပကတဲမးနီၤတဂၤအသိးန့ၣ် ပက့ၤဆှၢနၤ ပမူဒါအိၣ်ဒ်န့ၣ်လီၤ. လိၣ်ကးထံကးကိၢ်ဝဲဘၣ်ဃးဒီးတၢ်ကီတၢ်ခဲ ကဘၣ်သဂၢၢ်နၤန့ၣ် ပတြီဆၢန့ၢ်နၤဒီး ပတိစၢၤမၤစၢၤနၤခဲလီၤလီၤဒ့မုၢ်တဝဲ. ပှၤတဘျီန့ၣ်လီၤ ဖီအီၣ်တံၢ်အီၣ်တၢ်မံတဖျဲဝဲနၤဧၢ, ကွၢ်ကၠိဃီၤဝဲလၢ မုၢ်ထီၣ်တခီန့ၣ်နီၤ, မၤသးဝဲသ့ၣ်အိၣ်ဝဲပှၢ်ဒိၣ်ခၢၣ်သးလီၤန့ၣ်, ဖျါဝဲဒ်သိးပကတဲမးနီၤ မုၢ်ဝါထီၣ်သီဒ်န့ၣ်လီၤတဝဲ. ကွၢ်လီၤခီၣ်ဆံးဒုးဖျါမး တဘိးတယံာ်နၤ အီၣ်မ့ၤဂီၤလီၤက့ၤ နၤအီၣ်ယၤအီၣ်နၤအီၣ်ယၤအီၣ်လီၤန့ၣ်, တဘျီန့ၣ်ဒီး စဲးလဲၤဝဲတၢ်လဲၤန့ၣ်လီၤတဝဲ. တဘျီန့ၣ်နၤလဲၤတဲပၠးခီခီနၤဧၢ, ဒီးနၤကဒီးတၢ်ကဲထီၣ်သးဘီသူၣ်နၤ တဲဝဲဘီသူၣ်န့ၣ်အဂ့ၢ်လီၤတဝဲ. တဘျီန့ၣ်ဖျီဖျီဖျီနၤ တၢ်ပၢတလၢလီၤန့ၣ် ထီၣ်ဒၣ်ကစၢၢ်လီၤတဝဲ. တဘျီန့ၣ်နၤ ထီၣ်ကစၢၢ်လံ တဲဝဲထီၣ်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  တုၤလၢတၢ်လူၢ်တခိၣ်န့ၣ် ပျိခိၣ်လီၤန့ၣ်ဒီး ထံၣ်ဝဲဒၣ်လၢကစၢၢ်ကပၤလိၤန့ၣ်နၤဧၢ, တဝီဖိတဖျၢၣ်ကဲဃဲၤဒီးက့ၤတဝဲ. တဝီဖိတဖျၢၣ်န့ၣ်နီၤ အိၣ်သူၣ်လီၤသးန့ၣ်တဝဲ, ပှၤလီၤဂာ်မးဒ်သိးပှၤဖဲးအီၣ်ဃုာ်ဖဲးအီၣ်သံၣ်တအိၣ်ဘၣ်တဝဲ. အ့ဟ့ၣ်ဒီးတဝီလၢအိၣ်လၢပှၢ်ယီၤပူၤနၤဧၢ, ဟံၣ်ဒုးကအိၣ်ဖဲဖျၢၣ် 10 ဘျဲၣ်ဘျဲၣ်လီၤတဝဲ. နာ်က့သ့ၣ်န့ၣ် ပှၤဖဲးအီၣ်ဃုာ်ဖဲးအီၣ်သံၣ်တအိၣ်ဘၣ်နၤ, ပှၤဃုာ်လီၢ်လံၤထူလံၤနီၤ ဒ်သိးပူၤကွံာ်ဒုး 2 နံၣ် 3 နံၣ်လံဝဲ, ဒ်သိးနီၣ်ထီၣ်ခဲဘၢလၢာ်လံတဝဲ. ထူလီၤခိၣ်ဒုးကလိၤဖဲတဝီဖိတဖျၢၣ်အံၤလီၤ. ကၠီမုၢ်ဂီၤန့ၣ် ကနၣ်ယၢ်ခီယၢ်ခီနၤဧၢ, မၤသးဖးတံၢ်လၢ ပကတဲမးနီၤ က့ၤလီၤဆှၢဝဲဒၣ်သထ့ဖိမုၣ်တဂၤန့ၣ် ယဲၢ်ဂၤန့ၣ် အကျါတဂၤန့ၣ် တဲထီၣ်ဝဲနၤ အပှၤတမ့ၢ်ဝဲနၤဖိဒိၣ်, တဝီဖျၢၣ်နီၤ မ့ၢ်နၤအီၣ်ဘူးလီၤယၤ, ထူလီၤခိၣ်ဒုးဘၣ်ဒီးသးဆိကမိၣ်န့ၣ် ကလိၤဖဲတဝီဖျၢၣ်လီၤဖိဒိၣ်. ဒီးတဝီတဝီဒီးဟံၣ်အိၣ်ဖျၢၣ် 10 ဘျဲၣ်ဘျဲၣ်လီၤနၤဧၢ, မၤအီၣ်ဃုာ်မၤအီၣ်သံၣ်တအိၣ်လၢၤဘၣ်နၤဧၢ. ကိးဝဲဒုးလီၤဂာ်ပှၤဃုာ်ပှၤသံၣ်သ့ၣ်တဖၣ် ပှၤတမၤဝဲဒုးန့ၢ်တဘိန့ၢ်လံနၤ. ဘၣ်ဒိၣ်မ့ၢ်ဝဲဖါတံၢ်, သနာ်က့တဘၣ်ကျဲဖဲဒုးမၤသးတၢ်ပျီတစဲးဘိ, ပကထူလီၤခိၣ်ခဲ ပကဖျီလီၤယလီၤအံၤ, ပပှၤဒီဒူၣ်ဒီထၢညါဒီး တၢ်ပျံၤတၢ်ဖုးဒီးပာ်လီၢ်ခံဖါတံၢ်, ပဝဲပတၢ်လဲၤအိၣ်န့ၣ်ဘၣ်လဲၤလီၤနၤ. တဘျီန့ၣ်နီၤ ဖါတံၢ်ယဲၢ်ဂၤလၢကျါန့ၣ်နီၤ တဲအါတဲပိၢ်တၢ်ဒီးယဲၢ်ဘၣ်တဝဲ, တဘျီန့ၣ်ထူလီၤခိၣ်ဒီးပာ်ထီၣ်ဝဲကၠီမုၢ်ဂီၤခံလီၤတဝဲ. တဘျီန့ၣ်နၤ လီၤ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 တဖျဲဝဲနၤဧၢ, နဝ့ၢ်ပှၤသ့ၣ်တဖၣ်န့ၣ်နၤ လီၤဂာ်အိၣ်လၢဟံၣ်ပူၤန့ၣ်နီၤ ကွၢ်လီၤတၢ်နၤဧၢ, တဂၤတဂၤတဂၤနၤ, ဘၣ်နီၤနီၤန့ၣ် မဲာ်လီၤကအိၣ်နါလီၤကအိၣ်တဝဲ, ဘၣ်နီၤနီၤန့ၣ်နီၤ မၤသးဒ်သိးပကတဲမးနီၤ ဂံၢ်တအိၣ်ဘါတအိၣ်ဘၣ်တဝဲ. ကၠီမုၢ်ဂီၤန့ၣ်နီၤ လဲၤဝဲဝဲတဝီနၤ ထးခိၣ်ဟိလီၤယံၤနၤဧၢ, ကၠီမုၢ်ဂီၤန့ၣ် တဲထီၣ်ဝဲဒီးယံၤ ဒီးတမ့ၢ်ဘၣ်နၤ မုၢ်ဖါတံၢ် သုတဝီဖျၢၣ်ဒီး ဟံၣ်အိၣ်မးဖျၢၣ် 10 ဘျဲၣ်ဘျဲၣ်လီၤနၤ, သုတၢ်ဒီးတၢ်ဆါအီၣ်ညီသုဒီတဝီဒုးမ့ၢ်ဝဲလဲၣ်. အဝဲပကလဲၤတၢ်ဒုး ကဘၣ်စးလဲၤတၢ်ဆူညါဒံး, တၢ်မ့ၢ်သးဒီးမုၢ်ဘၣ်လါဘၣ်ထီၣ်လံနၤဧၢ, အဝဲဒီးကအိၣ်ဘှံးအိၣ်သါညီဖဲန့ၣ် သုတဝီကတီၢ်ထံးနီၣ်တနၤဖိဘၣ်ကသ့ဧါဒီး အါ ပှၤသ့လီၤမုၢ် ဖံလံၤဖုလံၤ, ကဲ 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 အဝဲအံၤန့ၣ်နီၤ ပပာ်ထီၣ်န့ၣ် ပှၤတမှံၤအလီၢ်လီၤဆီတခါနီၤ နကွၢ်ဖဲတၢ်ကတီၢ်ထံးန့ၣ်, လဲၤအိၣ်ဘှံးအိၣ်သါဖဲန့ၣ် ခဲကိးဒီးဖုသးပှၢ်လီၤဆီအိၣ်တဂၤ ကလဲၤအိၣ်တကိးသုနၤ. ဖံ မ့မ့ၢ်ဒ်န့ၣ် ပကလဲၤအိၣ်ဘှံးအိၣ်သါဖဲန့ၣ်တဝဲ တၢ်န့ၣ်သံဒိၣ်ပှၢ်ဒိၣ်ထီၣ်ကစၢၢ်လီၤဘှံးလီၤတီၤဒ်န့ၣ်လီၤနၤ ကဘၣ်အိၣ်ဘှံးအိၣ်သါဝဲနီၤ. တၢ်ကွၢ်ကဒါလၢနီၢ်သ့ၣ်ဃံတဂၤန့ၣ်နၤ မဲာ်သၣ်လီၤဝါလၢာ်လံနၤဧၢ မနၤကမံအါတဘျဲလီၤက့ဘၣ်နၤ. တဘျီန့ၣ်နီၤ လဲၤဝဲဒ်သိးပှၤဒူဖိတဝီဖိနီၤ နဲၣ်ဃီၤဒီးပရၢၢ်ပစၢၤအီၤနီၤ ဒ်သိးပကတဲမးထူလီၤခိၣ်လိၤလိၤဒီးဖျီလီၤယံၤလီၤ. လဲၤဝဲန့ၣ်နီၤ ထံၣ်ဝဲဘျီၣ်လၢန့ၣ် နခိၣ်န့ၣ်နၤ လီၢ်လံၤဖီဃာ်လၢာ်လံတဝဲ. ကွၢ်ကဒါလၢသးလၢ်ပူၤန့ၣ်နီၤ မၤသးတၢ်ပိာ်ကျိၤပိာ်ကျါတဝဲ. ကွၢ်ဝဲတၢ်ခီလီၢ်ဖဲဒဲကပိာ်ကပၤန့ၣ်နၤဧၢ ပှၤခီလီၢ်ဒီးအိၣ်ထီၣ်က့ၤတၢ်ဖိတၢ်လံၤနီၤ ပှၤခီလီၢ်န့ၣ် ယီၤဃုာ်သးဘံဘူပာ်ဖဲန့ၣ်တဝဲ. ကၠီမုၢ်ဂီၤကွၢ်လီၤတူၢ်လီၤဆီနၤဧၢ ဖါတံၢ်ယဲၢ်ဂၤနၤ ဒီးနီၢ်သ့ၣ်ဃံၣ်နီၤ ဒီးကၠီမုၢ်ဂီၤပှၤဒူဖိတဝီနၤဧၢ ဒီးကၠီမုၢ်ဂီၤပုၢ်ဒ့တဂၤန့ၣ် အပှၤတမ့ၢ်ဘၣ်ကၠီ ဒီးဘျီလၢယလီၤကီလီၤ. အိၣ်မးဒ်သိးပှၤခီလီၢ်ဖဲန့ၣ် တၢ်ဖိတၢ်လံၤခီလီၢ်ဖဲန့ၣ်, တၢ်ဖိတၢ်လံၤယီၢ်ဘၢပှၤခီလီၢ်ဖဲန့ၣ်, ပှၤခီလီၢ်ယီၢ်ဘၢတၢ်ဖိတၢ်လံၤခီလီၢ်ဖဲန့ၣ် တယၤတဘၣ်လဲၣ်. အသီတဂ့ၤသဲတဂ့ၤ, သီတဂ့ၤသဲတဂ့ၤ ဘၣ်ယိၣ်ဘၣ်ဘီတဂ့ၤ. အဝဲတနၤညါအံၤန့ၣ် အဝဲဒုးမံဘၣ်နီတဂၤဘၣ်နၤ. အဝဲဒုး သနာ်က့န့ၣ် ကဘၣ်လဲၤတၢ်ဒုးဖးယံာ်ဒံး အိၣ်တ့ၢ်က့ၤတသီခံသီလီၤက့လံ. သနာ်က့န့ၣ် အိၣ်ခိးဒီးအိၣ်လၢပလီၢ်ပဒီသးလီၤ. ကဲကဲကဲ မ့မ့ၢ်ဒ်န့ၣ်နီၤ ဃုန့ၢ်ထံဃုန့ၢ်နိဒံးနၤဧၢ, တဝီဖျၢၣ်ဒီးထံနိအိၣ်ဖဲလဲၣ်နၤ. တဘျီန့ၣ်နီၤ ဟးဃုလံနၤ, ဟးဃု ဟးဃု ဟးဃုလီၤန့ၣ်တဝဲ. အပှၤလၢကၠီမုၢ်ဂီၤသူၣ်ကံၢ်သးလဲပူၤန့ၣ်နီၤ မၤသးတၢ်ကကဲထီၣ် တၢ်ကကဲထီၣ်နၤ. ဟးဃုထံတဖျၢၣ်ဖိနၤဧၢ, ထံအိၣ်ဒၣ်လၢဃုာ်လီၢ်လံၤခံဖျၢၣ်နီၤ, ဃုာ်လီၢ်လံၤခံဖျၢၣ်လၢနီၤ, ဃုာ်လီၢ်လံၤခံဘ့ၣ်အခၢၣ်သးန့ၣ်တဝဲ အိၣ်ဒီးထံမၤသးဒ်သိးထံဘီကျိၤနီၤ လၢသံၣ်ပူၤပှၢ်ပူၤကစၢၢ်ကဆိးဒ်န့ၣ်တဝဲ. အပှၤကၠီမုၢ်ဂီၤန့ၣ်နၤဧၢ, အဝဲဒုးကဘၣ်တဲက့ၤတဲကျဲဝဲဖါတံၢ်သ့ၣ်တဖၣ်န့ၣ်လီၤ. ကဲဖါတံၢ် ထံပဟးထံလံနီၤ အိၣ်ခိးဖဲအံၤ, တနၤညါပနမံဖဲဘျီၣ်တဖျၢၣ်န့ၣ်ဝဲ တဝီဖျၢၣ်လီၤတူၢ်လီၤဆီရၤမး, က့ၤတဲကျဲဝဲဖါတံၢ်သ့ၣ်တဖၣ်န့ၣ်ဝဲ အိၣ်ခိးသးဖဲအံၤ. တဘျီန့ၣ် ကၠီမုၢ်ဂီၤန့ၣ်နီၤ ထိလီၤခိၣ်လီၤနၤ က့ၤဝဲဒၣ်လၢဘျီၣ်နၤဧၢ, ဖါတံၢ်သ့ၣ်တဖၣ်နၤ ပာ်လီၤထၢၣ်ပာ်လီၤမီၤနၤ, ပာ်လီၤကျိပာ်လီၤဝါနၤ ကိးဘုအိၣ်သးဝဲမုၢ်နီၢ်နီၢ်က့လီၤတဝဲ. တဘျီန့ၣ်နၤ ကၠီမုၢ်ဂီၤန့ၣ်နၤ တဲဒၣ်ကလုၢ်သီၣ်ဒိၣ်ဒိၣ်တဘူၣ်လၢၤဘၣ်. ဟ့, ဝံၤထီၣ်သုထီၣ်သုမီၤန့ၣ်, ဝံၤထီၣ်သုကျိသုဝၣ်န့ၣ်နီၤ, တဟါနၤညါပက့ၤမံလၢထံဘီတဘိန့ၣ်နၤ ကတီၢ်ထံန့ၣ်, မၤသးတၢ်လီၢ်တီၤန့ၣ်နၤ ဘံၣ်ဘံၣ်ဘၢတစဲးဖိ. အံၤဟ့ၣ်လီၤဖိဒိၣ်ဖျီၣ်ဒၣ်အံၤ လီၤဘှံးလီၤတီၤဒီးကိးဘုအိၣ်သးညီမုၢ်နီၢ်န့ၣ်နၤ, အလါ မ့ၢ်တဲန့ၣ်ကနၣ် မ့ၢ်တဲန့ၣ်ကနၣ်, ဝံၤထီၣ်ထီၣ်ဝံၤထီၣ်ထီၣ် ကၠီထီၣ်ကျိကၠီထီၣ်ဝၣ် မၤချ့မၤကရီမၤကရီ, ပတၢ်အံၤမုၢ်ဘၣ်လါဘၣ်ကယီလံ, နကွၢ်အံၤမုၢ်ဃ့ၢ်လီၤဖဲ, ပကတဲမၤနီၤန့ၢ်တကၠိဖိလံ. ပှၢ်ကၠီမုၢ်ဂီၤတဲထီၣ်ဒ်န့ၣ်နီၤ ကွၢ်ကၠိဃီၤဒၣ်လၢတဝီပူၤဖျဲၣ်ဖျဲၣ်လီၤန့ၣ်တဝဲ. တဘျီန့ၣ်နၤ ဖါတံၢ်သ့ၣ်တဖၣ်နၤ ကၠီထီၣ်ကျိကၠီထီၣ်ဝၣ် ဝံၤထီၣ်ထီၣ်ဝံၤထီၣ်မီၤလီၤန့ၣ် ထိလီၤခိၣ်လၢ ထံၣ်ဝဲထံအလီၢ်တဝဲ. တဘျီန့ၣ်နီၤ သထ့ဖိမုၣ်ဂၤန့ၣ်နၤ သံကွၢ်သံဒိးဝဲကၠီမုၢ်ဂီၤန့ၣ်နၤ တမ့ၢ်ဘၣ်ကၠီမုၢ်ဂီၤ, ဒီးအိၣ်ဒီးဘျီၣ်ဖးဒိၣ်ဖျၢၣ်ညါဒီး မၤကွၢ်လၢခိၣ်ဒၢသူအံၤဧါ, ဒီးပှၤဒူဖိတဝီတူၢ်လိာ်ဝဲဒီးဘျီၣ်မုၢ်နီၢ်နီၢ်ဒီး, တၢ်ပလီၢ်က့ၤတၢ်အူဒ့မုၣ် တၢ်လၢကဲထီၣ်သးန့ၣ် ပထံၣ်ကၠိကွၢ်တဖျါဘၣ်. နကွၢ်ကွၢ်မး တဝီဖျၢၣ်လီၤတူၢ်လီၤဆီရၤမးထံၣ်ယၤနၤ. ပှၢ်မၤသးကနၣ်ဝဲကၠီမုၢ်ဂီၤကလုၢ်လီၤနီၤ. လဲၤလီၤတုၤဖဲန့ၣ်လီၤန့ၣ်နီၤ ဖီအီၣ်တ့အီၣ်တၢ်တဖျဲၣ်ဖိနၤဧၢ မံဒုတမံဒုဘၣ်တဝဲ. ပှၢ်တဘျီန့ၣ်နၤ ဖုသးပှၢ်တဂၤယံၤဒီး တၢ်န့ၣ်ဟဲဖဲကၠီမုၢ်ဂီၤအိၣ်န့ၣ်နၤဧၢ အခိၣ်ဒုလိၤဖဲဘျီၣ်ဖျၢၣ်လီၤတဝဲ. မၤသးလဲၤတၢ်န့ၣ်ကျဲန့ၣ်တဝးလံ. အၢ ဖုလံၤ, အၢ ဖုလံၤ, ကၠီမုၢ်ဂီၤန့ၣ်နၤဧၢ, နၢ်ဟူဝဲလီၤန့ၣ် ဖါတံၢ်ဒုးမးနၤ ကိးဆၢဆၢကတီၢ်န့ၣ်, ကၠီမုၢ်ဂီၤတဲက့ၤ, ကိးဆၢတဂ့ၤ ကိးဆၢတဂ့ၤ, အိၣ်ခိးဆိ အိၣ်ခိးဆိ. ကၠီမုၢ်ဂီၤနၤ တဲထီၣ်ဒ်န့ၣ်လီၤ အိၣ်ဘှံးလၢနၤ ပှၤကွၢ်ထံနီၢ်သးတဂၤတဂၤနၤ ဖုသးပှၢ်ဟဲဒီးကိးဒၣ်ဒီးကလုၢ်ဘီက့ၤ, အၢ ဒီးဖျီၣ်ဖုလံၤ, အၢ ဖု လၢထံဘီကတီၢ်ထံးဖုဧၢ ဖီတၢ်ဒီးတ့အီၣ်တၢ်ဘၣ်ဖၢဒီးယ့ၢ်လီၤ. အၢ ဒီးဖျီၣ်တၢ်အံၤ ပှၤဟဲလီၤကနီၤနီၤကယုၢ်ယုၢ်နီၤ မဲာ်သၣ်ဝါဃးဝါဃးနီၤ, ပှၤသးပှၢ်တၢ်နီၤ မၤသးဒီးမဲာ်သၣ်ဝါဃးဒ်န့ၣ်နီၤ ထံၣ်တၢ်ဘၣ်ဒီးတစ့နီၤယ့ၢ်ဘၣ် တဲတဘၣ်ယ့ၢ်ဘၣ်, ခီၣ်တပျၢ်ပျၢ်ပူၤထံၣ်ပူၤထံၣ်နၤ လဲၤလီၤဖဲတၢ်ကတီၢ်ထံးန့ၣ်ဝဲ. အၢ တမ့ၢ်ဝဲနၤဖုလံၤ, ဖုတူၢ်လိာ်သုလၢ ဘျီၣ်ပူၤဒီးကလဲၤအိၣ်တကိးသုဒီးတထံၣ်သုနီတဂၤ နသုဟဲမံလဲၣ်ဟီနီၤ. အၢ ဖု ဆိကမိၣ်သးတနၤညါဒီး ပကမံအိၣ်ဘှံးအိၣ်သါဘူးဒီးထံဘူးဒီးနိ, ပဝဲဒၣ်ဖိလၢပတဝီလၢညါန့ၣ်ဒီး ဟးဃုအီၣ်တၢ်မ့ၢ်ဂ့ၤ ဟးလၢသံၣ်ပူၤပှၢ်ပူၤမ့ၢ်ဂ့ၤ, ပမံဒုမံဘူးဒီးထံဘူးဒီးနိလီၤဖု. နာ်က့ဘျီၣ်ဖျၢၣ်ဒုးတၢ်ဘျုးတၢ်ဖှိၣ်လီၤလၢတူၢ်လိာ်ဝဲန့ၣ်ဖု, နာ်က့ဒီးထံနိဒီးဘၢၣ်စၢၤယံၤတစဲးဖိ, ဘၣ်မနုၤဃိလဲၣ် ကမ့ၢ်ဆ့ၣ်ဒီးဘၣ်လဲၤဒၣ်ဂီၤဂဲၤထီၣ်ဂီၤဖီတ့အီၣ်တၢ် ဒၢးထံဒၢးနိပျၢ်မဲာ်ပျၢ်နါဒီးဂီၤဒီးက့ၤဖု, အဃိန့ၣ်ဘျီၣ်ဖျၢၣ်န့ၣ် တၢ်ဘျုးတၢ်ဖှိၣ်လီၤ. နီၢ်ကီၢ်န့ၣ် ပအဲၣ်ဒိးအိၣ်ဘှံးအိၣ်သါတမ့ၢ်ဘၣ်ဖု, အဲၣ်ဒိးအိၣ်ဘှံးအိၣ်သါတၢ်တၢ်လီၤ. နာ်က့အဘၢၣ်စၢၤဒီးလၢယံၤဒီးထံတကုာ်ဖိဖုဒ်န့ၣ်လီၤ. ဒ်န့ၣ်အဖုလံၤ, မ့မ့ၢ်ဒ်ဒီးဖုကက့ၤထီၣ်လီၤ. ဖုဒီးတၢ်ဖံးတၢ်မၤအိၣ်ဒီးက့ၤလၢတဝီပူၤန့ၣ်, ဟဲအိၣ်တကိးဒုးတမ့ၢ်တၢ်အဂၤဘၣ်နၤ, မ့ၢ်ဒၣ်ပှဲၤလီၤဖုလံၤ. ဖုသးပှၢ်တဂၤန့ၣ်နီၤ ထိလီၤကိၣ်ဝဲဘျီၣ်န့ၣ် က့ၤဝဲဒီးကဒၢ ကဒၢကဒၢလီၤမးတဝဲ. ပှၤတဘျီန့ၣ်နီၤ ကၠီမုၢ်ဂီၤန့ၣ်နၤ ကဲန့ၣ်တဲထီၣ်က့ၤဝဲဖါတံၢ်သ့ၣ်တဖၣ်နီၤ, ကဲ ကဲ အီၣ်မ့ၤ အီၣ်မ့ၤ အီၣ်ကရီမ့ၤ, အီၣ်ကရီမ့ၤမတၤမ့ၢ်ဝံၤလီၤန့ၣ် ပကသိးထီၣ်သးလၢထံမူသးထးခီတပၤနၤဧၢ, တဝီလၢလီၤတူၢ်လီၤဆီရၤမး မ့ၢ်တဝီဒ်လဲၣ်တကလုာ်လဲၣ်န့ၣ် ပမၤတဘၣ်လီၤယိၣ်ဘၣ်မးနီၤ. တဲလိာ်သးဘၣ်နၢ်ဘၣ်နၢ်လီၤန့ၣ် အီၣ်မ့ၤအီထံ အီၣ်ကရီမ့ၤန့ၣ်လီၤ. ပှၤသထ့ဖိမုၣ်နီၢ် ပကတဲမးနီၤ သ့ၣ်ဃံၣ်တဂၤန့ၣ် နၤ အီၣ်ကရီမ့ၤန့ၣ်နၤ ဒီးယုၢ်လီၤပၠးမ့ၤဒီးသးတကၢပၠးနၤ, ဒီးအီၣ်ကရီပၠးထံနၤ. တဘျီန့ၣ်ကၠီမုၢ်တဲထီၣ်အပှၤဒ့မုၢ်, အီၣ်ကယီကယီနၤဧၢ, န့ၣ်နအီၣ်ကရီတဂၤန့ၣ်လီၤ ဂၤမးဒ်သိးနီၤ မ့ၤတအိၣ်ဝဲဒ်ထံယၤတဘၣ်လဲၣ်နၤ. အီၣ်ပှၤသးလီၤကဒံလၢာ်ဘျီကၠီတဝဲ, အီၣ်ထီၣ်ထံကြီကြီဒီး စဲးအီၣ်က့ၤမ့ၤတဖျၢၣ်ဒီးဝံၤဒီးယိၣ်လီၤဝဲ. တဘျီန့ၣ်နၤ ကဲန့ၣ် အိၣ်ဘှံးအိၣ်သါက့ၤဝဲတဖျၢၣ် အီၣ်မီၢ်ထူမီၢ်ခွါမတၤဝံၤလီၤန့ၣ်, ဝံၤထီၣ်ဝဲထၢၣ်ဖိမီၤဖိ တဲထီၣ်သးဘၣ်နၢ်ဘၣ်နၢ်လီၤန့ၣ် သုးထီၣ်သးလၢထံမူထးခီတပၤန့ၣ်တဝဲ. တဘျီန့ၣ်လဲၤထံၣ်ဝဲဖဲသ့ၣ်ဖးဒိၣ်တခိၣ်ခံခိၣ်န့ၣ်နီၤ ပှၤမၤသးအိၣ်ဒီးကိးဒီးယ့ၣ်တဝဲ. ကၠီမုၢ်ဂီၤန့ၣ်နၤ တၢ်ဘူၣ်တၢ်ကါက့ၤဒီးယ့ၣ်ဖါတံၢ်, အဝဲပအဂၤဆံဘျဲၣ်ဘျဲၣ်အံၤ ပကအိၣ်ဘှံးအိၣ်သါဝဲလီၤ တနၤညါအံၤ မၤကဲၤထီၣ်မ့ၣ်အူမ့ၢ်ဒိၣ်နီၤ တနၤညါအံၤနၤ. တဘျီန့ၣ်နၤ ဃုလၢသ့ၣ်မုၢ်ဃိဝၣ်တဖျၢၣ်ဖိနၤ, မုၢ်လီၤယၢၤဘီဘီဘီနီၤ မၤကဲထီၣ်မ့ၣ်အူဖးဒိၣ်တဝဲ တဘျီန့ၣ်နီၤ ဆ့ၣ်နီၤတဲတကိးဒၣ်ယၤကီယၤကီလီၤန့ၣ်, ကၠီမုၢ်ဂီၤန့ၣ်နၤ တဲထီၣ်က့ၤဝဲဖါတံၢ်လၢအိၣ်ဒီးတီပျိသ့ၣ်တဖၣ်န့ၣ်, ကဲ နသူၣ်ဒီးတီပျိသ့ၣ်တဖၣ်အံၤ, လဲၤအိၣ်ခိးပာ်စၢၤတၢ်ဖဲထံမူတဘိတယံၤဖဲနဝၤ, နာ်က့န့ၣ် မုၢ်မဟါတုၤဒုသုကထံၣ်ဘၣ်လီၤ, ပျံၤတၢ်ဖုးတၢ်တဂ့ၤ, သနာ်က့မ့ၢ်သ့မ့ၢ်ဘၣ်န့ၣ် အိၣ်ဒီးဘံၣ်ဘံၣ်ဘၢဘၢနီၤ ဒ်သိးတထံၣ်နသုဝဲအဂီၢ်န့ၣ် အဝဲဘၣ်သ့ၣ်သ့ၣ်အဂၤအါခဲကီးန့ၣ် မ့ၢ်ကဲထီၣ်သးမံၤမံၤန့ၣ်, သးဘလူးလဲၣ်ဝါတပၤအံၤ ဘၣ်သ့ၣ်သ့ၣ်န့ၣ်, အဝဲတြီဆၢဒုတြီဆၢန့ၣ်တၢ်လီၤ အဂၤအါလီၤန့ၣ် နသုဒီးသုကဘၣ်ခးစၢၤနသုတီပျိလီၤက့ၤနီၤ. ပှၢ်တဘျီန့ၣ်နီၤ ဖါတံၢ်ယဲၢ်ဂၤနီၤ လၢကလဲၤလီၤဆၢဝဲဒၣ် နီၢ်သ့ၣ်ဃံၣ်နီၤ ကဲဒၣ်ဒ်သိးအဝဲတၢ်မၤစၢၤနီၢ်သ့ၣ်ဃံၣ်ဂီၢ်တၢတၢသ့ၣ်တဖၣ်န့ၣ် ဖါတံၢ်ယဲၢ်ဂၤန့ၣ်ဝဲ အပှၤတမ့ၢ်ဝဲနၤ ဖိဒိၣ်နၤတဂၤလီၤဂာ် နသ့ၣ်ညါဆိပာ်စၢၤတၢ်တဲတၢ်ဂၤနၤဧၢ အိၣ်ကန့ၣ်တၢ်လီၤပျံၤလီၤဖုးလဲၣ်လဲၣ်နၤ, ပှၤဖါတံၢ်ခိၣ်သးနါသးဒီးယ့ၢ်လီၤဖိဒိၣ်, အလါဖါတံၢ်တၢ်ပလီၢ်က့ၤတၢ်အူဒ်သိးတၢ်တဲသုလီၤ. သးဒုတမ့ၢ်လၢသးအိၣ်သးညၣ်ဘီၣ်ဒီး သးလဲၤခီဖျိတၢ်အါကဲန့ၣ်တမ့ၢ်ဒီးယ့ၢ်ဘၣ်, တၢ်ကဘၣ်မၤသးန့ၣ် ကဘၣ်မၤသးလီၤ ဖါတံၢ် နကွၢ်ဝဲဒ်တဝီဖျၢၣ်အံၤမိၢ်မိၢ်နီၢ်နီၢ်န့ၣ်, တဝီလၢလီၢ်လံၤဖီဃာ်လၢလံ ပှၤသ့ၣ်တဖၣ်လီၤဂာ်တၢ်ဆူးတၢ်ဆါအီၣ်ကိးဂၤဒဲး, နကွၢ်ကွၢ်ဃုာ်သံၣ်သ့ၣ်တဖၣ်လီၤဂာ်တမၤတၢ်ဝဲနၤ, တၢ်လီၢ်ပှၤကညီဒု လုၢ်အီၣ်သးသမူလၢ ဖဲးအီၣ်ဃုာ်ဖဲးအီၣ်သံၣ်ဒီးအီၣ်ဘုအီၣ်ဟုလီၤ ဖါတံၢ် ပှၤကညီတဖဲးအီၣ်ဃုာ်ဖဲးအီၣ်သံၣ်ဘၣ်, တမၤအီၣ်မုၢ်မၤအီၣ်ဝဲၢ်ဘၣ်နီၤ တသူၣ်အီၣ်ဖျးအီၣ်ဘၣ်ဒု အိၣ်ယၤဒုကမူဝဲလဲၣ် ဖါတံၢ်, နဆိကမိၣ်ဝဲဒ်နီၤ လီၤတူၢ်လီၤဆီဘၣ်နၤယၤနၤ, ဖဲပဟဲနုာ်လီၤတဝီသီသီပူၤအဆၢကတီၢ်န့ၣ်နၤ ပှၢ်တဘျီန့ၣ်နီၤ နီၢ်သ့ၣ်ဃံၣ်ဒီးဖါတံၢ်ယဲၢ်ဂၤန့ၣ် က့ၤဆိကမိၣ်က့ၤဝဲဟဲနုာ်လီၤတဝီဖျၢၣ်န့ၣ်သီသီဆၢကတီၢ်န့ၣ်တဝဲ, အပှၤဖိဒိၣ်နတဲန့ၣ်ဘၣ်ထီၣ်က့ၤနၤ ဖါတံၢ်န့ၣ်တၢ်လီၤတူၢ်လီၤဆီဘၣ်လၢန့ၣ်လံ, နာ်က့ဒီးပဝဲပဟဲဒၣ်အဂၤအါတမၤသးတၢ်ပျံၤတၢ်ဖုး, တၢ်လီၤတူၢ်လီၤဆီဒုမၤသးတပာ်လၢခိၣ်နူာ်ဒိၣ်ဒိၣ်ဘၣ်နၤ, တၢ်ဂ့ၢ်ဝဲန့ၣ် တၢ်ဂ့ၢ်ဝဲန့ၣ် ဖါတံၢ် ပှၢ်တဘျီန့ၣ်နီၤ ဖါတံၢ်အဂၤခံဘျဲၣ်န့ၣ်နၤ အိၣ်ဒီးတီပျိန့ၣ်နၤ အိၣ်ခိးလီၤပာ်ကၢ်ယဃဲဒၣ် အိၣ်ခိးလီၤပာ်တၢ်နီၤ တဘိတယံၤဖဲန့ၣ်တဝဲ, မၤကဲၤလီၤမ့ၣ်အူဒီးမၤကဲၤလီၤမ့ၣ်အူဖးဒိၣ်လီၤ. တဘျီန့ၣ်နီၤ ကၠီမုၢ်ဂီၤန့ၣ်ကွၢ်လီၤက့ၤဝဲလၢအပုၢ်ဒ့လဲၤပိာ်အခံဂၤန့ၣ်, ကဲပုၢ်ဒ့ နဒုးနအိၣ်ကၠီကီၢ်ထံး နသ့ၣ်ညါကၠီဃံကၠီကျိၤကဲးဖိ, အဝဲအံၤ ဝံဒီးကၠီလၢၢ်ဖျၢၣ်အံၤနၤဝဲ သနာ်က့န့ၣ် အိၣ်ခိးတြီဆၢ, အိၣ်ခိးတြီဆၢဝဲဒၣ် ဒ့မုၣ်နီၢ်သ့ၣ်ဃံၣ်ဒီး ဖါတံၢ်ယဲၢ်ဂၤန့ၣ်ဝဲ ဟးပ့ၤဟးဘိးနီၢ်ကၠိတဂ့ၤအီၤ. တဘျီန့ၣ် ကၠီမုၢ်ဂီၤန့ၣ်န့ၣ် အဒုးဝံဝဲဒၣ်ပကတဲမးနီၤ ပုၢ်ဒ့ဂၤလၢလၢၢ်လါထၢၣ်ဖျၢၣ်န့ၣ်တဝဲ, ဒုးဝံလီၤန့ၣ်နီၤ ပုၢ်ဒ့ဂၤဆ့ၣ်နီၤနီၤ မၤကဲၤဒိၣ်နီၢ်မ့ၣ်အူခီခီနၤဧၢ, ကွၢ်ခိၣ်ကွၢ်ဃၢၤဝါဝါဝါနၤ, တဖျဲဝဲကၠီမုၢ်ဂီၤန့ၣ်နီၤ ဝံလီၤက့ၤလၢဘလူးလဲၢ်ဝါထၢၣ်ဖျၢၣ်နီၤန့ၣ်တဝဲ လဲၤလီၤပီၢ်ကၠိဝဲဖါတံၢ်အိၣ်ဒီးတီပျိနီၤ အိၣ်ခိးခးတၢ်သ့ၣ်တဖၣ်န့ၣ်တဝဲ တဘျီန့ၣ်နီၤ လဲၤလီၤ လဲၤလီၤနၤ သီၣ်ဃီၤဃးဃီၤဃးနၤဧၢ, ဝဲကွၢ်ထံလၢကၠီမုၢ်ဂီၤနၤ, ဧၢဒီးဖျီဖိဒိၣ်, မၤသီၣ်မၤသဲတၢ်ရၤလီၤမုၢ်ဟါလီၤလံ, အတမ့ၢ်ဘၣ်နၤ သဲအိၣ်ခိးပာ်သုခိၣ် ဟဲအိၣ်ခိးစၢၤသုလီၤဖါတံၢ်တဝဲ တဘျီန့ၣ်နီၤ ကၠီမုၢ်ဂီၤဒီးဖဲအိၣ်ခိးတၢ်ဆၢကတီၢ်န့ၣ်နီၤ တဲထီၣ်ဝဲဖါတံၢ်အဂၤတဆံန့ၣ်, ကဲဖါတံၢ် ပလီၢ်သးအီၤ မံခ့မံသပ့ၤတဂ့ၤအီၤ အိၣ်ခိးတူၢ်နးသးနီၣ်တတဲတီဖိ, သးကထိလီၤခိၣ်လီၤန့ၣ် နပာ်ဒ်နီၤ ကလဲၤကွၢ်ကွၢ်လၢဘျီၣ်လၢဒံး တဘျီန့ၣ်နီၤ ကၠီမုၢ်ဂီၤန့ၣ် ခးချ့ဒီးဘၣ်ဘၣ်န့ၣ်တဝဲ, ထိလီၤခိၣ်လီၤဘျၢၣ်န့ၣ်နီၤ တဘၣ်သးကျဲဖဲဒီးထံကျိန့ၣ်ဘၣ်တဝဲ, ကၠီမုၢ်ဂီၤန့ၣ်နၤ တရံး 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 အီၣ်ဃီနၤ တၢ်ကပၤနၤဒီးမုၢ်ဟါဒ်နၤ, လူၤဖ့ၣ်ထုးသ့ၣ်ဃံဝၣ်ဃံလဲၤလိၤဒီးယ့ၢ်လီၤတဝဲ တဘျီန့ၣ်နၤ တဘိတယံၤန့ၣ်နီၤ ကွၢ်ကၠိဝဲဘျီၣ်ဖျါလံတဝဲ, ဖဲကွၢ်ကၠိဝဲဘျီၣ်ဖျါဆၢကတီၢ်န့ၣ် ထီၣ်ဝဲဒၣ်လၢသ့ၣ်ကြၢးန့ၣ်နၤ ပှၢ်မၤသးထီထီလီၤယ့ၢ်ဘၣ်, အိၣ်ခိးလီၤပာ်ဖဲန့ၣ်ဃဲ ဃဲဃဲဃဲတဝဲ ပှၢ်တဘျီန့ၣ်နီၤ အိၣ်ခိး အိၣ်ခိး အိၣ်ခိးနၤ, တဘျီလၢသဝီပူၤန့ၣ်နီၤ ကွၢ်ကၠိဖျါလီၤတဘိတယံၤတဝဲ, မ့ၣ်အူကပီၤပံၣ်လ့လ့ ပံၣ်လ့လ့သ့ၣ်တဖၣ်န့ၣ်နီၤ ပှၤသ့ၣ်တဖၣ်န့ၣ်လီၤဂာ်ဒ်သိးကတၢၢ်ပီၣ်တၢၢ်ပီတၢ်အိၣ်တမံၤနီၤက့တဝဲ, ကၠီမုၢ်ဂီၤန့ၣ်နီၤ တလဲၤလီၤတလဲၤလီၤကွၢ်လီၤဘၣ် အိၣ်ခိးကွၢ်တၢ်ဖဲဘျီၣ်ပှၤပာ်မံဝဲသ့ၣ်တဖၣ်လီၤတဝဲ ပှၢ်တဘျီန့ၣ်နီၤ တၢ်ခီၣ်လီၢ်သီၣ်တခါတဝဲ, တၢ်ခီၣ်လီၢ်သီၣ်တခါန့ၣ် ဘူးထီၣ် ဘူးထီၣ် ဘူးထီၣ်နၤ, ကွၢ်ဝဲမူနီၢ်နီၢ်ထံထံဆးဆးန့ၣ်တဝဲ, ဝ့ၢ်ဘီသိၣ်န့ၣ် အိၣ်မးလွံၢ်ဒုယဲၢ်ဒုန့ၣ် ပိာ်ထီၣ်လီၤသးခံန့ၣ်နၤဧၢ တဝဲလူၤနၢတၢ်နၤ, ကလုၢ်တမၤသီၣ်ဝဲဘၣ်နၤဧၢ ကစုကစု, ဒ်သိးဘီသိၣ်န့ၣ်လီၤဟုၣ်အီၣ်ဝဲတၢ်ဖိတၢ်လံၤသ့ၣ်တဖၣ်န့ၣ်တဝဲ, ဘီသိၣ်သ့ၣ်တဖၣ်န့ၣ်နီၤ ဟဲဒၣ်န့ၣ်အပိၢ်အပၢ်မၤသးဒ်န့ၣ်တဝဲ ကၠီမုၢ်ဂီၤန့ၣ် တုၤလၢထံၣ်ထီၣ်ဝဲဒ်န့ၣ်လီၤန့ၣ်နီၤ တဝီလၢလၢဃဲဝဲဂဲၤဝဲဘီသိၣ်တၢ်အူတၢ်ပီမုၢ်နီၤ, အဃိသတးန့ၣ်နၤ ပှၤသ့ၣ်တဖၣ်အံၤနၤဧၢ, ကအီၣ်သူၣ်အီၣ်ကလီၤဝဲတၢ်ဖိတၢ်လံၤဖဲ ပှၢ်တဘ့ၣ်ဒုးဘၣ်ဒီးကလၢညီဃၣ်ဃၣ်လံနၤဧၢ ကွၢ်ကွၢ်ဝဲမူနီၢ်နီၢ်န့ၣ်နီၤ စးထီၣ်ဖဲပဟဲနုာ်လီၤပှၢ်တဘ့ၣ်အံၤ, တုၤလီၤလၢပကတဲမးနီၤ တဝီဖျၢၣ်န့ၣ် တၢ်ဖိတၢ်လံၤသ့ၣ်တဖၣ်နၤဧၢ လီၤဂာ်ဒ်သိးပကတဲမးနီၤ သံၣ်ဖိဘါဖိနာ်က့သ့ၣ်နၤ တထံၣ်ဝဲဘၣ်န့ၣ် လီၤတူာ်လီၤဆီ ခံမံၤမံၤနီၤန့ၣ်နီၤ ဘၣ်ဃးလၢဃုာ်သ့ၣ်တဖၣ်နၤ လီၤဂာ်ဝဲတမၤဝဲဒုတဘျုးနံၣ်ဒံးတဝဲ ပှၢ်တဘျီန့ၣ်နၤဧၢ ဖဲဘီသိၣ်သ့ၣ်တဖၣ်န့ၣ်နီၤ ထိလီၤခိၣ်ဖဲဘျီၣ်တဖျၢၣ်န့ၣ်ဒီး ဘူးထီၣ်တတုၤတဘၣ်န့ၣ်တဝဲ လၢလီၢ်ခံနၤဧၢ ပြံဒုဘၣ်တဝဲ မတၤဒုဒုန့ၣ် တဲတဘၣ်ဝဲနၤ မ့ၢ်သးချံခံတိၢ်န့ၣ်ဂီၤအိၣ်နၤ တဘျီန့ၣ်နီၤ ကွၢ်ဂီၤကၠိဝဲလၢဘီသိၣ်ဟဲဝဲ ပကတဲမးနီၤ ဘျီၣ်တတုၤတဘၣ်န့ၣ် အကလုၢ်န့ၣ်သီၣ်ထီၣ်တဝဲ ဧၢ ဖုလံၤ ဧၢ ဖုလံၤ ပှၤသ့ၣ်တဖၣ်န့ၣ် တအိၣ်လၢဘျီၣ်ပူၤဘၣ်. ပာ်မံပာ်ဂဲၤတူၢ်လိာ်ခီဆၢဝဲသ့ၣ်လၢဘျီၣ်ပူၤနာ်က့သ့ၣ်န့ၣ် တမံလၢဘျီၣ်ပူၤဘၣ် ဖုလံၤ. ထိလီၤခိၣ်ဖဲ ဃုာ်လီၢ်လံၤဖီဃးခံဘ့ၣ်န့ၣ်အကဆိးန့ၣ် အိၣ်ဒီးထံမိၢ်ကျိၤဖိတဘိန့ၣ် ပှၤသ့ၣ်တဖၣ်န့ၣ် ဆးလီၤလီၢ်ဆးလီၤကျဲန့ၣ် မံဝဲဂဲၤန့ၢ်ဖဲန့ၣ်လီၤတဝဲ. ပှၢ်တုၤလၢကၠီမုၢ်ဂီၤန့ၣ်နီၤ နၢ်ဟူထီၣ်ဝဲနၤ တၢ်ဖးဒိၣ်န့ၣ်တဲတၢ်န့ၣ်လီၤန့ၣ် သ့ၣ်ညါဝဲန့ၣ်နၤဧၢ အ့ဟ့ တၢ်ဖးဒိၣ်ဒု တမ့ၢ်ပှၤဂုၤအဂၤဘၣ်နၤဧၢ, ကဘၣ်မ့ၢ်ဖဲဟးလီၤခီပဖီတၢ်ဖုသးပှၢ်တဂၤဒုလီၤတံၢ်လံ. ပှၢ်တဘျီန့ၣ်နီၤ ကၠီမုၢ်ဂီၤန့ၣ် တဲဝဲဒၣ် ဖီၣ်လီၤဝဲဒၣ်အဘလူလဲၣ်ဝါတပၤန့ၣ် အတၢ်တဟးဝးတၢ်အိၣ်ဃဲဒီးတဝဲ. အ့ဟ့နီၤ သးဘလူလဲၣ်ဝါတပၤန့ၣ် လီၤဂာ်ဒ်သိးတနီၣ်သူၣ်နီၣ်သးဘၣ်နၤ. တဘျီန့ၣ်ထုးထီၣ်ဝဲနာ်က့သ့ၣ်န့ၣ်နီၤ ဘလူလဲၣ်ဝါတပၤန့ၣ် တဲဝဲ တဟူးတဂဲၤဘၣ်စ့ၢ်နၤ. ပှၢ်တဘျီန့ၣ်နီၤ ကၠီမုၢ်ဂီၤန့ၣ် ဆိကမိၣ်ဝဲ ဘီသိၣ်သ့ၣ်တဖၣ်အံၤ ကထိလီၤခိၣ်ဒီးကလိၤဖဲ ထံမိၢ်တရူးဖဲဖီတၢ်လီၢ်လီၤတံၢ်လံ. ပှၢ်တဘျီန့ၣ်နၤ ဘီသိၣ်သ့ၣ်တဖၣ်န့ၣ် လီၤဂာ်ထီၣ်လူၤနၢထီၣ်ဖဲဘျီၣ်န့ၣ် ညၣ်အိၣ်ထီၣ်မးဖျါမးသူသူနၤ, ဖျါမးကွီကွီကွီနၤ. တဘျီန့ၣ် ဖုသးပှၢ်န့ၣ် ဃးဝဲဘီသိၣ်လွံၢ်ဒုယဲၢ်ဒုန့ၣ်, အ့ဟ့နၤဖုလံၤ, တဲနသူလံတမ့ၢ်ယၤဒီး ထိလီၤခိၣ်လၢဃုာ်ခံဘ့ၣ်အကဆိးဒီးထံမိၢ်တရူးန့ၣ် ထိလီၤကျဲန့ၣ် မၤကရီမၤကရီ. ပှၢ်တဘျီန့ၣ် ဘီသိၣ်ထီၣ်ဖဲဘျီၣ်သ့ၣ်တဖၣ်န့ၣ် နညိလီၤမးနၤ ကျိကျိကျါကျါနၤဧၢ, ထိလီၤခိၣ်နၤ လူၤနၢဝဲပှၤခီလီၤနီၤ, ထိလီၤခိၣ်န့ၣ် လိၤတၢ်လၢထံမိၢ်တရူးဖိတဘိန့ၣ်လီၤ တဲဝဲ. တဘျီန့ၣ်နီၤ ကၠီမုၢ်ဂီၤန့ၣ် သ့ၣ်ညါဝဲလံနီၤ, မ့မ့ၢ်လၢဖုသးပှၢ်တဂၤန့ၣ်နီၤ တဘျီန့ၣ်နၤ ဟဲဝဲဘူးထီၣ်ဘူးထီၣ်နၤ, ကၠီမုၢ်ဂီၤန့ၣ် ကွၢ်ဝဲမိၢ်မနီၤန့ၣ် တဲဝဲ ပှ့ၤမဲာ်သၣ်လီၤပျံၤလီၤဖုးဝဲဒ်န့ၣ် တဲဝဲ, မဲာ်သၣ်မၤဟ့ညီ တဲဝဲ. ဆီအီၣ်နသုတန့ၢ်ဝဲဒံးမုၢ်ဒီးလီၤဘဲဘၣ်ယၤဒုး, အဝဲဒုးအီၣ်သူအီၣ်ကလီညီသုကိးနံၤနီၢ်ဂၤဒဲးလီၤနၤ. တဘျီန့ၣ် ဖုသးပှၢ်န့ၣ် ပိာ်ထီၣ်ဝဲဘီသိၣ်သ့ၣ်တဖၣ်အခံန့ၣ်လီၤ တဲဝဲ. တုၤလၢဖုသးပှၢ်တဂၤနီၤ တလၢထီၣ်ဝဲတဘူးတယံၤဘျီန့ၣ် ကၠီမုၢ်ဂီၤန့ၣ် စံၣ်လီၤလီၤတဲဝဲ. ကၠီမုၢ်ဂီၤန့ၣ် စံၣ်လီၤဝဲဖဲသ့ၣ်ခီၣ်ထံးန့ၣ် ကိညီ ကိညီကိညီနီၤ စံၣ်နီၤဖိလီၤသ့ၣ်ရဲၣ်ရဲၣ်. တဘျီန့ၣ်နီၤ တရူးဒၣ်လၢတၢ်လူၢ်ကပၤန့ၣ်နၤ, ဒီးမုၢ်နၤတၢ်ခံနၤဧၢ ဒီးတထံၣ်ပူၤနၢကျဲဘၣ်နၤ, ကရီတၢ်နၤဧၢ စူၤဘၣ်ကွၢ်ကီၢ်ဘၣ်ကွၢ်ဆ့ကၤဘၣ်ကွၢ်ဒုးတဲတဘၣ်ဘၣ်. တဘျီန့ၣ် ပဃးထီၣ်ဝဲန့ၣ်နၤ တဖံးဖိနၤဧၢ, က့ၤတၢ်န့ၣ် တဘၣ်ဝဲပှၤအိၣ်ခိးတၢ်ဂၤ 10 ဘျဲၣ်ဒီးတီၢ်ပျိၢ်န့ၣ်ဘၣ်တဲဝဲ. ဘၣ်တဘျီလၢပကတဲမးနီၤ သထ့ဒီး အပုၢ်ဒ့နီၤ ဒီးအဝဲသထ့ ဖိမုၣ်အပှၤယဲၢ်ဂၤတဲဝဲ. ပှၢ်တဘျီန့ၣ် ဂဲၤထီၣ်မးကျီကျီကျါကျါနၤ, အ့ဟ့ မတၤလဲၣ်နၤ, အ့ ဖါတံၢ်ဧၢ သဲဒိၣ်ဒိၣ်တဂ့ၤ သဲဒိၣ်ဒိၣ်တဂ့ၤ, ကဲပုၢ်ဒ့ဧၢ အိၣ်ခိးဖဲနီၤ, သနာ်က့နထၢၣ်လီၤန့ၣ် ကၠီဒုးဝ့ၢ်နၤန့ၣ် အိၣ်ဒီးတၢ်ကးကွဲၤလီၤသုလံမးနီၤ, စံၣ်ထီၣ်ဖဲသ့ၣ်ကိးနီၢ်ဂၤတဂ့ၤအီၤ အိၣ်ခိးဖဲအံၤ, အ့ဟ့ ဘီသိၣ်လဲၤလဲၤန့ၣ်ဖါတံၢ်တဲဝဲ, အ့ဟ့ ဖိဒိၣ်တၢ်အံၤ ဘၣ်စံၣ်ဝဲ ဘၣ်ထီၣ်သ့ၣ်ခံဘၣ်ဒီး, စံၣ်ထီၣ်သ့ၣ်ခံဝဲလဲၣ် အိၣ်ဖဲဘျီၣ်ကဲလံ, အိၣ်ဖဲဘျီၣ်ဝဲလဲၣ်နီၤ အိၣ်ဖဲသ့ၣ်ကိးကဲလံနီၤ, ဟးကၠိဟးကဲးနီၤ ကၠိတဂ့ၤနၤ, ဝ့ၢ်တဘျီန့ၣ် တၢ်ပိာ်မုၣ်နၤဧၢ မဲာ်သၣ်လီၤဝါလၢပျီနီၤ လီၤဂာ်ပျံၤတၢ်ဖုးတၢ်လံတဲဝဲ. တဘျီန့ၣ် ကၠီမုၢ်န့ၣ် ကွၢ်လီၤဃဲ ဃဲဃဲဃဲနၤ, ကဲနီၢ်သ့ၣ်ဃံ ပျံၤတၢ်တဂ့ၤနၤဝဲ ကၠီအိၣ်ဒံးဘၣ်နီတမံၤဘၣ်နၤ. တဘျီန့ၣ် ကၠီမုၢ်န့ၣ်နၤ တဲထီၣ်ဝဲကဲ မ့မ့ၢ်ဒ်န့ၣ် တဲကျၢၤသုပှဲၤနီၤနီၤ, ဟးထီၣ်ဖဲသ့ၣ်ကိးတဂ့ၤအီၤ သးကထိလီၤခိၣ်လၢ ပှၤဂၤ 10 ဘျဲၣ်အိၣ်ခိးဝဲတၢ်သ့ၣ်တဖၣ်န့ၣ် အလီၢ်န့ၣ်တဲဝဲ. ကၠီမုၢ်ဂီၤန့ၣ် နလဲၤတတၢ်ဒွးန့ၣ် နတီၢ်ပျိၢ်န့ၣ် ပာ်အိၣ်ထီၣ်လံတဲဝဲ. တီၢ်ပျိၢ်န့ၣ် တုၤလၢပာ်အိၣ်ထီၣ်လီၤန့ၣ်နီၤ ဖါတံၢ်ခံဂၤသ့ၣ်တဖၣ်န့ၣ် ကွၢ်ဃီၤကၠိဒၣ်လၢကၠီမုၢ်ဂီၤနီၤ အိၣ်ဝဲဒၣ်ဖဲသထ့တၢ်လီၢ်တီၤတဲဝဲ. သထ့မုၣ်ဂၤအိၣ်ဝဲဖဲ ပကတဲမးနီၤတၢ်လီၢ်တီၤန့ၣ်, အၢ ဖိဒိၣ်ဧၢ တံၤလီၤတီၢ်ပျိၢ်တချုးလီၤဖးနၤဧၢ, ပှၢ်တဘျီန့ၣ် ဘီသိၣ်န့ၣ် တဖိဝဲပှၤလွံၢ်ဂၤ, ပှၤဂၤ 10 ဘျဲၣ်န့ၣ်ဝဲ ဘီသိၣ်ယဲၢ်ဒုန့ၣ် ပှၢ်ကညီမးရူရူရူနၤဧၢ လဲၤထီၣ်ပဃးထီၣ်ဝဲန့ၣ် ဃီဃာ်ဃီဃာ်တၢ်. တဘျီလၢလီၢ်ခံနၤဧၢ တၢ်ဖးဒိၣ်ဒုန့ၣ် ကိးပသူထီၣ်တယံလီၤ. ဖုလံၤဧၢ လူၤလူၤလူၤနၤ, လၢဖုလံၤဧၢ လူၤလူၤလူၤလီၤန့ၣ် နကၠီမုၢ်ဂီၤန့ၣ်နၤဧၢ အထၢၣ်န့ၣ်မၤသးဒ်သိးတၢ်ဟးထီၣ်တမံၤတဲဝဲ. အထၢၣ်န့ၣ်မၤသးဖဲတၢ်ဟးထီၣ်အဆၢကတီၢ်န့ၣ်နီၤ တဘျီန့ၣ်နၤဧၢ ဘလူးလဲၣ်ဝါတပၤန့ၣ်ထံၣ်လီၤနၤ. ပှ့ၢ်တဘျီန့ၣ်နၤဧၢ ကွၢ်ကၠိဃီၤဝဲနၤဧၢ သနာ်က့န့ၣ် ဖျါကဒၢကဒၢလီၤတဲဝဲ. တၢ်စုတပၤတပြံဘၣ်တဲဝဲ. ကနၣ်လိာ်သးဒီး ဖုသးပှၢ်တၢ်ဖးဒိၣ်မဲာ်သၣ်ချံခံဒိၣ်ဂီၤဂီၤန့ၣ် နသီၣ်မၤပံၤပူၤပာ်န့ၣ်တဝဲ, တဘျီန့ၣ်ဖုသးပှၢ်န့ၣ်နၤဧၢ, ကလူၢ်သီၣ်ထီၣ်လံ, လူၤအီၤလူၤအီၤဖုလံ, တၢ်စုတပၤဖုကကွၢ်ကျဲက့ၤလၢအဘၣ်တကၠိၢ်လီၤနၤ တဘျီန့ၣ်နၤဧၢ, နပာ်မုၢ်နၤတၢ်ခံနၤ ဖါတံၢ်သ့ၣ်မးခိၣ်နူာ်ဂ့ၤထီၣ်ယဲၢ်ဂၤတဆံဘျဲၣ်နၤဧၢ, ဟ့ ဒိၣ်ဖုဧၢ ထီၣ်သ့ၣ်ခံ ထီၣ်သ့ၣ်ခံ, ဟ့ ဒိၣ်ဖုဧၢ ကံၣ်သီၣ်သီၣ်တဂ့ၤနၤဧၢ, ဘီသိၣ်ထံၣ်နၤ တဖီၣ်ထိလၢသ့ၣ်ခံအီၤတဝဲ, ပှၢ်တဘျီန့ၣ် ဒီးမုၢ်နၤတၢ်ခံနၤ ထံၣ်ပူၤနၢကျဲဝဲနီၤ ပှၤဃးထီၣ်သံဃံဝၣ်ဘိနၤဧၢ, ဒီးသံဒိၣ်သံဆံးဒုတဲတဘၣ်လီၤတဝဲ, ဃီဃာ် ဃီဃာ်ဃီဃာ်နၤဧၢ, တဘျီန့ၣ်ဘီသိၣ်န့ၣ်နၤ တုၤဝဲတဘိးတယံၤဖဲန့ၣ်နီၤ ကၠီမုၢ်ဂီၤန့ၣ် ညါအိၣ်လီၤဖဲန့ၣ်နၤ ဟ့ တဘၣ်လူၤလၢပှၤကညီနီတဂၤတဂ့ၤနၤ, ပှၢ်ဘီသိၣ်န့ၣ် ကၠီမုၢ်ဂီၤကိးပသူဒ်န့ၣ်လီၤန့ၣ်နၤ လီၤဂာ်အိၣ်ဒီးဟ့ တဝဲ, ပတုာ်မၤခရုနီၤ, ပှၢ်တဘျီန့ၣ်နၤ လူၤတရံးနၤဖဲန့ၣ်နၤဧၢ, ကနၣ်ဝဲလၢသထ့နီၤဒီးအပျဲၢ်ဖါတံၢ်ယဲၢ်ဂၤဒီး ကၠီမုၢ်ဂီၤပုၢ်ဒ့န့ၣ် နၤမၤပ့ၤမ့ၣ်အူဖးဆးလၢပျီတဝဲပျံၤနၤ, အိၣ်ခူသူၣ်ဖီဟုသးတကြဲးဒဲန့ၣ် နၤပှၢ် ပျံၤတၢ်ဖုးတၢ်ဒုးဘၣ်ဒီး မ့ၢ်ဘၣ်တဲန့ၣ်နၤ လီၤဝါကလၤဘူၣ်ကဟးဒီးတဲတဘၣ်ဘၣ်နၤ, ကၠီမုၢ်ဂီၤန့ၣ် တုၤလၢတဲထီၣ်ဘီသိၣ်သ့ၣ်တဖၣ်ဘျီန့ၣ် တၢ်တရံးအီၤယၢ်ခီ ယၢ်ခီ ယၢ်ခီနၤ, တဘျီလၢအကျါန့ၣ်နၤဧၢ, ခိၣ်နူာ်စးထီၣ်ယံာ်တဝဲ, ညိပှီၤဝဲကၠီမုၢ်ဂီၤန့ၣ် ဟ့နၤ အ့ၣ်ထၢဝဲကၠီမုၢ်ဂီၤစုန့ၣ်နၤ, လၢတၢ်တဒုန့ၣ် ညိပှီၤအ့ၣ်ထၢဝဲကၠီမုၢ်ဂီၤစုလီၤန့ၣ် လၢလွံၢ်ဒုန့ၣ် တဖိဝဲကၠီမုၢ်ဂီၤလီၤတဝဲ ဘီသိၣ်ယဲၢ်ဒုဒီးကၠီမုၢ်ဂီၤန့ၣ်နီၤ တဘျီန့ၣ်ပှဲၤကဲထီၣ်လံနၤ, ဘီသိၣ်ကလူၢ်သီၣ်သီၣ် ကၠီမုၢ်ဂီၤဒဲး ပကတဲမးနီၤ ဘီသိၣ်နၢ်ပာ်ထံယၤမ့ၢ်ထိဘီသိၣ်ဂၤဒဲးဘၣ်ဝဲတဝဲ, သီၣ်မၤပူၤပူၤပာ်ပာ်ဒီးက့လီၤ, ကနၣ်က့ၤဝဲလၢဖုသးပှၢ်ဒီးတၢ်စုတပၤန့ၣ် နၤလီၤတကယၤနီထံၣ်ဒီးယဲၢ်ဝဲ သီၣ်မၤပူၤပူၤပာ်ပာ်နၤ ပှၢ်ဖါတံၢ်ထီၣ်သ့ၣ်ခံသ့ၣ်တဖၣ်န့ၣ် နၤကျၢၤလံတကျၢၤဒံးဘၣ်, နၤဘံၣ်လီၤမဲာ်ကွံ ဘၣ်နီၢ်နီၢ်, ဘၣ်နီၢ်နီၢ်ဒုး ဖိဒိၣ်ကၠီမုၢ်ဂီၤဒုးတၢ်ကဲထီၣ်သးဒီးဒ်လဲၣ်တဲတဘၣ်ဝဲနၤ, အ့ၣ်ဟ့ၣ်ဒီးတဝီဖျၢၣ်လၢဃဲဝဲဂဲၤဘီသိၣ်တၢ်အူတၢ်ပီတဝီဒီဖျၢၣ်ညါမုၢ်နၤ, တဘျီန့ၣ်သီၣ်တဖျၢၣ်ဖိနၤ ကၠီမုၢ်ဂီၤန့ၣ်နၤဧၢ ကလူၢ်န့ၣ်ဆိလီၤလံနၤဧၢ, အ့ၣ်ဟ့ၣ်နၤ အ့ၣ်အ့ၣ်မ့ၢ်ဧါ မီၢ်ကီၢ်သူၣ်ဟဲတဖိယၤဒီး အ့ၣ်သု အ့ၣ်သု ပှၢ်လၢဟဲတဖိန့ၣ် သီၣ်မၤပူၤပူၤပာ်ပာ်, လီၤတဲာ်ဖဲန့ၣ် သီၣ်မၤဃိဃိဃာ်ဃာ်န့ၣ်တဝဲ, ပှၢ်တဘျီန့ၣ်နၤဧၢ တဖျၢၣ်ဖိနၤ, လၢအကျါန့ၣ်နီၤ မၤသးဘီသိၣ်တဲတၢ်သီၣ်တဒုနၤ, အၢ ဖုဧၢ, တိပှဲၤတန့ၢ်လၢၤဘၣ်ဖု, ကံၣ်လီၤ ကံၣ်လီၤ ပှၤတဂၤဆူၣ်မးဖုဧၢ, ပှၢ်တဘျီန့ၣ်နၤ ဖုသးပှၢ်ကလုၢ်သီၣ်ယဲလံနၤ အၢ ဖုလံ ကံၣ်မဲာ်ယီၤ ကံၣ်မဲာ်ယီၤ တၢ်စုတပၤအံၤ နၤဖုကိးလၢအံၤနၤဧၢ ကပၢၤလီၤတဘိဘိဖးဒိၣ်န့ၣ်တဝဲ, တဘျီန့ၣ်နီၤ ဘလူလဲဝါဖုသးပှၢ်တဂၤန့ၣ် နၤတဖျၢၣ်ဖိနၤ ကလူၢ်မၤဘှ့ၣ်ယုၢ်တဝဲ, ဖဲတၢ်ကလုၢ်ဘှ့ၣ်အဆၢကတီၢ်န့ၣ်နီၤ လီၤဂာ်တၢ်လီၤဃံသီၣ်တခါတဝဲ, တၢ်လီၤဃံသီၣ်ညါဝဲ တၢ်ဘၣ်ဝဲသံကၢ်ဝါကၢ်သံဘျ့ဝါဘှ့ၣ်လံတဝဲ, တဘျီန့ၣ်နၤ အိၣ်မၤဘှ့ၣ်ယုၢ်လီၤ, ပှၢ် ကၠီမုၢ်ဂီၤကွၢ်လီၤဝဲဒၣ်ဖဲတၢ်ဖးဒိၣ်ဒီး ဘလူလဲဝါန့ၣ်နီၤ ဘှ့ၣ်ဒီးယံၤ ဘီသိၣ်သ့ၣ်တဖၣ်ဒုး ကံၣ်ဝဲလဲၣ်တဲတဘၣ်ဝဲ လီၤမၢ်လၢာ်လံတဝဲ ပှၢ်လီၤဘှံးလီၤတီၤဒီးယံၤနီၤ ဆ့ၣ်နီၤအိၣ်ဘှံးဝဲန့ၣ်နၤ ကသါမၤကိးနံၤ ကိးနံၤကိးနံၤနၤ, ပှၢ်တဘျီန့ၣ်နီၤ ကလူၢ်တသီၣ်သီၣ်တသီၣ်သီၣ်လီၤဘှံးနီၤယံၤတဝဲ, အၢ ဖါတံၢ်, အၢ ဖါတံၢ်နၤ, ပှၢ်ဖါတံၢ်သ့ၣ်တဖၣ်န့ၣ် ကိးပသူက့ၤတၢ်ပူၤဃာ်ပူၤဃာ် အိၣ်လၢသ့ၣ်ခံန့ၣ်တဝဲ ထီလံထီလံဝဲနၤ, အၢ နဘၣ်လီၤဖိဒိၣ် အိၣ်လၢသ့ၣ်ခံ ပျံၤတၢ်ဖုးတၢ်လၢာ်လံနၤ, ကံၣ်လီၤ ကံၣ်လီၤ တဘၣ်နီတမံၤလၢၤဘၣ်ဖါတံၢ်, အၢ ခွံတလါဘၣ် ယံာ်လီၤဖိဒိၣ် ကံၣ်လီၤဘူးအါဒီး, ကံၣ်လီၤဘူး ကံၣ်လီၤဘူး ကံၣ်လီၤဖါတံၢ် တဘၣ်နီတမံၤလီၤဒၣ်, ဒီးဖျီၣ်သုတၢ်န့ၣ် သုကျိသုဝၣ်သုထီၣ်သုမီၤလူၤလ့က့ၤသုနၤ, အံၤဟ့ၣ်နၤဖါတံၢ်, ဖိဒိၣ်မုၢ်မ့ၢ်ဝါမးကစံၣ်ဘၣ်ကံၣ်လီၤသု, ကံၣ်လီၤန့ၣ်ကံၣ်လီၤ ကံၣ်လီၤန့ၣ်ကံၣ်လီၤနၤ, ပှၢ်တဘျီန့ၣ်နၤဧၢ မၤသးလၢပကတဲမးနီၤ နီၢ်သ့ၣ်ဃံၣ်ဒီး အပျဲၢ်ယဲၢ်ဂၤနီၤဒီး အဝဲကၠီမုၢ်ဂီၤပုၢ်ဒ့ဝံဝဲကၠီမုၢ်ဂီၤထၢၣ်လၢ်လါတဂၤန့ၣ်တဝဲ အၢ ဖါတံၢ်ဧၢ မၤကဲထီၣ်သုမ့ၣ်အူလံ, ဟးက့ၤဟံးက့ၤသ့ၣ်မူခံ လူၤလ့က့ၤသုထီၣ်သုမီၤသုကျိသုဝၣ်န့ၣ်, ဒီး ကၠီကၠီမုၢ်ဂီၤဒီးအိၣ်ဖဲတဝီပူၤဒီးမံၤတဖျၢၣ်ဒီး တဲနသုနသုဒီးနၤအီၣ်လၢမ့ၣ်အူလဲၣ်နၤ, အပှၤဘၣ်နီၢ်နီၢ်နၤဝဲကၠီမုၢ်ဂီၤလၢတံၤနီၢ်နီၢ် မျးကယၤပဝဲသ့ၣ်တဖၣ်န့ၣ်, အပှၤဒိၣ်ဖု ကံၣ်လီၤ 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 ကံၣ်လီၤဒိၣ်ဖု ကံၣ်လီၤတဝဲ, တဘျီန့ၣ်တဲထီၣ်သးဘၣ်နၢ်ဘၣ်နၢ်န့ၣ် နတဂၤဝံၤတဂၤ တဂၤဝံၤတဂၤနီၤ, မံသးနါပှၢ်ဘျိးစုဘျိးခီၣ်ဘျိး ဆံကူဆံကၤထဲကူညါတလဲၤထီၣ်သးဒုးတဲတဘၣ်လီၤတဝဲ, တဘျီန့ၣ်နၤ ဟ့ၣ်ဖိဒိၣ်ဧၢ, ဒီးမုၢ်နၤတၢ်က့ၤထံၣ်နၤမၤနအိၣ်ဖဲလဲၣ်, အပှၤဖါတံၢ်သးအိၣ်လံတဝဲ, က့ၤထံၣ်ဖိသးတဂၤဘၣ်တဂၤလီၤန့ၣ်နီၤ တဘျီန့ၣ်နၤ ပုၢ်ဒ့နၤဟဲလီၤလံ ဒီးမုၢ်ခံတခံတဝဲ, ပှၤဖါတံၢ်ယဲၢ်ဂၤန့ၣ် ကိးကၠိဝဲဒၣ် ကၠီမုၢ်ဂီၤပုၢ်ဒ့န့ၣ်နၤ, အ့ၣ်ဟ့ၣ်ဖိဒိၣ်, ဒီးနကၠီမုၢ်နအိၣ်ခိးဖဲမ့ၢ်ညါနၤ, အပှၤတမ့ၢ်ဘၣ် သးကလီၤဟံၣ်လီၤပှၤကညီမုၢ်ခံ, ဘီသိၣ်ကံၣ်လီၤလံ, ဖါတံၢ်တဘၣ်နီတမံၤလီၤနၤ, ပှၤတဘျီန့ၣ်နီၤ ကံၣ်လီၤဝဲကိညီကိညီနၤ ကၠီထီၣ်ဒီးမ့ၣ်အူခံတခီဒိၣ်နၤဧၢ ကပီၤကပြုကပၤထီၣ်ယံၣ်လီၤ, ဟ့ၣ် ကၠီမုၢ်ဂီၤအိၣ်ဖျီၣ်, ဟ့ၣ်လ့ပုၢ်ဒ့တဝဲ, အိၣ်တ့ၢ်ဘိလီၤမုၢ်နၤ, လဲၤလီၤကူညီကူညီလီၤန့ၣ်နီၤ တဘျီန့ၣ် မ့ၢ်ဘၣ်တဲလၢအဖုၣ်န့ၣ်နီၤ တၢ်သီၣ်တခါတဲဝဲ, တၢ်သီၣ်မးဝါဝါနီၤ လီၤဂာ်ဒီးတၢ်ယိၤတဲဝဲ, မ့မ့ၢ်ကနဲကနဲဒီဒီဒၢတဲဝဲ, မ့မ့ၢ်ဖျၢဖျၢဒီဒီဒၢတဲဝဲ, ဝ့ၢ်ဒီးဖျၢတၢ်ပူၤဂၤသုနၤ ကၠီမုၣ်ဂီၤတဲဝဲ, ဝ့ၢ်ဒီးကံၣ်အီၤကံၣ်အီၤ ဖုဒ့ဧၢ ဟဲလီၤတဂ့ၤ က့ၤထီၣ်ဝဲဒၣ်လူန့ၣ်တဲဝဲ, တဘျီန့ၣ်က့ၤထီၣ်ကံၣ်မးဃီဃာ်ဃီဃာ်နၤ မၤသးဒီးတၢ်ယိၤသီၣ်ဝါဝါန့ၣ် ဘၢၣ်စၢၤမၤသးဒ်သိးပကတဲမးနီၤ အဘၢၣ်စၢၤအိၣ်တစဲးအိၣ်ဒီးက့ၤတဲဝဲ, က့ၤထီၣ်တုၤဝဲဒၣ်လၢပကတဲမးနီၤ သ့ၣ်ကိးပူၤတၢ်လီၢ်တၢ်ကျဲလီၤန့ၣ်တဲဝဲ, ပှၤကၠီမုၣ်ဂီၤတဲဝဲ က့ၤက့ၤ အိၣ်ပှဲၤဂၤလဲၣ် အိၣ်ပှဲၤဂၤလဲၣ်, အိၣ် 12 ဂၤမ့ၢ်ယၤနၤ, နာ်လိာ်သးတဂၤ တဂၤတဂၤတဂၤလီၤန့ၣ် လီၤမၢ်တဂၤတဲဝဲ, အ့ဟ့ လီၤမၢ်တဂၤမုၢ်ဖါတံၢ်တဲဝဲ, အိၣ်ဒီးလီၤမၢ်လီၤဖဲလီၤ ပှၤကွၢ်က့ၤ ဒီးလီၤမၢ်တဂၤဖိဒိၣ်တဲဝဲ, ကိးဒီးလံနၤ ပှၤဒီးတၢ်ယူၤသီၣ်ဝဲဝါဝါဝါဒီး မုၢ်နၤတၢ်က့ၤဒီးလီၤဘှံးလီၤတီၤနၤ လဲၤဃုဒီးလဲၤဃုတကဲထီၣ်ယ့ၢ်လီၤတဲဝဲ, တဘျီန့ၣ် နၤအိၣ်ခိးက့ၤဝဲဖါတံၢ်ယၤတဖျဲၣ်ဖိနီၤန့ၣ်နီၤ ပှၤတနီၣ်သူၣ်နီၣ်သးလၢၤဘၣ်နၤ, မၤသးဒ်သိးပကတဲမးနီၤ ကၠီမုၣ်ဂီၤန့ၣ် ဘၣ်သးမံထီၣ်ကယီယီဒီးသးပ့ၤနီၣ်လၢပျီ, အါ ပှၤဖါတံၢ်ဧၢ ယကမံနဘီ လီၤဝံၤဒိၣ်မးတဲဝဲ, ကၠီမုၣ်ဂီၤန့ၣ်နီၤ မံဝဲန့ၣ်လီၤဒီး, ကၠီမုၣ်ဂီၤမံဆၢကတီၢ်န့ၣ်နၤဧၢ လီၤဂာ်တၢ်လီၤတဲာ်ဖဲမဲာ်ညါတခါနၤဧၢ ဒ်သိးတၢ်ဒဲမဲာ်သၣ်တဲဝဲ, လီၤတဲာ်မးဖီကလးဒီး, ကွၢ်လီၤဝဲဒ်န့ၣ်, ဖါတံၢ်သ့ၣ်တဖၣ်ကွၢ်ဧၢ ဒီးပဒိၣ်တၢ်စုတပာ်က့ၤလံမ့ၢ်တဲဝဲ, ကွၢ်ဝဲတၢ်စုတပာ်မူနီၢ်နီၢ်န့ၣ်တဲဝဲ, ဝ့ၢ်အိၣ်န့ၣ် တၢ်သွံၣ်တၢ်သွံလီၤ တၢ်စုတပာ်န့ၣ် ဘၣ်ဒိတဘၣ်ဒိဘၣ်တဲဝဲ, ဘၣ်နီၢ်ကဒဲတံၢ်ဝဲဖုသးပှၢ်လဲၤလိၤလီၤဒုးဘၣ်ဒီးဖုသးပှၢ်သွံၣ်ကဲဟီဒီးတဲတဘၣ်ဘၣ်နၤ, အံၤဟ့ၣ်နၤဖါတံၢ် ဟံးန့ၢ်ထံနီၣ်တမီနီၤ သးကသ့ကစီက့ၤဝဲဒၣ်သးတၢ်စုဒ့တပာ်ဒ်တဲဝဲ တဘျီန့ၣ် ကၠီမုၣ်ဂီၤန့ၣ်နီၤ သ့ကစီက့ၤဝဲတၢ်စုဒ့ထံတပာ်န့ၣ်ဘျီန့ၣ် တၢ်ဝံၤလီၤန့ၣ်နီၤ အိၣ်ခိးနာ်က့သ့ၣ်န့ၣ် ဖါတံၢ်လၢလီၤမၢ်တဂၤန့ၣ် တဟဲက့ၤလၢၤဘၣ်နီၤ, ဒီးကၠီမုၣ်ဂီၤလီၤဘှံးဒိၣ်ဒိၣ်နၤဧၢ ဒီးဖါတံၢ်တဖၣ်လီၤဘှံးနီၤယ့ၢ်တဲဝဲ, တမံဘၣ်နီတဂၤလၢၤဘၣ်နီၤ တၢ်တဖှဲးန့ၣ် တဲဝဲတနၤန့ၣ်နၤ, တုၤလၢမုၢ်ဆ့ၣ်ဝါလီၤန့ၣ် တၢ်ယူၤသီၣ်က့ၤပူၤဘ့ၣ် ပူၤဘ့ၣ်ပူၤဘ့ၣ်တဲဝဲ သီၣ်မးဝါဝါ သီၣ်ကဒၢကဒၢလီၤယ့ၢ်လီၤ, တဘျီန့ၣ်နၤ ကၠီမုၣ်ဂီၤတဲထီၣ်က့ၤ, ပိာ်ထီၣ်သးခံနီၤ သနာ်က့န့ၣ် လဲၤကွၢ်ကွၢ်တဘျီဖိ, လဲၤတုၤန့ၣ်သုကျိသုဝၣ်သုထီၣ်သုမီၤန့ၣ်, လဲၤကွၢ်ကွၢ်ဒ်လၢတၢ်ယူၤသီၣ်ခါန့ၣ်တဲဝဲ, ဖါတံၢ်တဂၤလီၤမၢ်ပ့ၤဒီးထံယၤတဘၣ်န့ၣ်နၤ တဘျီန့ၣ်နၤ မၤသးစူၢ်ကၠီၣ်စူၢ်ကၠီၣ်နီၤ ကၠီမုၣ်ဂီၤန့ၣ် မၤသးဒ်သိးပကတဲမးနီၤ စူၢ်ကၠီၣ်စူၢ်ကၠီၣ်ကယီဒီးယ့ၢ်တဲဝဲ တၢ်ယူၤဝဲဒုးထံၣ်မိၢ်လံၤမိၢ်ပှၢ်မတၤလဲၣ်ဒုးတဲတဘၣ်ဘၣ်. တဘျီန့ၣ်နၤ လူၤကိးဝဲနာ်က့သ့ၣ်နီၤ ဖါတံၢ်တဂၤန့ၣ် ကလုၢ်တနၢ်ဟူလၢၤဘၣ်နီၤ ကၠီကဒီးဒီးမ့ၣ်အူခံမၤခုၣ်ထီၣ်ပၠးနီၤ မ့ၢ်မတၤဒုးယူၤသီၣ်လဲၣ်ဒုးတဲတဘၣ်ဘၣ်. ဟးလူၤဃုက့ၤဝဲအကျိအဝၣ်ထီၣ်မီၤလီၤန့ၣ်တဲဝဲ လဲၤဝဲဘူးထီၣ် ဘူးထီၣ်ဘူးထီၣ်နၤ လၢတၢ်ယူၤသီၣ်ဒီးတဲဝဲ ကွၢ်ဝဲဒ်န့ၣ် နဝ့ၢ် ဖျၢၣ်တၢ်ပူၤတဒၢန့ၣ် ဘၣ်ဒီး ထိလံၤပာ်စၢၤဖးအံၤလံဘၣ်ဒီးတဲဝဲ ဝ့ၢ်ဒီးဖါတံၢ်တဂၤဘၣ်ဒီးထီၣ်သ့ၣ်တခိၣ်န့ၣ်နီၤ ဘၣ်ဒီးကယီဘၣ်ဝဲဖျၢၣ်တၢ်ပူၤဒီးန့ၣ် ဒီးတဲတဘၣ်ဒီး မၤသးအနံၣ်အလါယံာ်လီၤန့ၣ် တၢ်သ့ၣ်တဖၣ်န့ၣ် အပူၤလီၤကလၢာ်လီၤယံာ်တဲဝဲ မၤသးနယီၢ်နီၤ မၤသးဒ်သိးပူၤမဲာ်လဲၢ် မၤသးဟီၣ်ခိၣ်မဲာ်ဘူန့ၣ် နခီၣ်လီၤတဖှီၣ်လီၤတဲဝဲ သနာ်က့လီၤတဲာ်ဝဲကြီဝဲဒ်သိးပှၤဆ့ၣ်နီၤတဂၤန့ၣ်တဲဝဲ ဖါတံၢ်တဂၤန့ၣ် ကွၢ်မးတဘူၣ်လီၤဘၣ် ဖါတံၢ်လၢပိာ်ဝဲကၠီမုၣ်ဂီၤခံအိၣ်လီၢ်ခံသ့ၣ်တဖၣ်န့ၣ် အၢ ဒီးဖျီၣ်ဒၣ်အံၤ အိၣ်တ့ၢ်ဂ့ၤအဃံလီၤမုၢ် အၢ ဒီးဖျိဖျၢၣ်တၢ်ပူၤမးနၤ ကၠီမုၣ်ဂီၤန့ၣ် နသူၣ်ဘၣ်ဖှီၣ်သးဘၣ်ဖှီၣ်ဒိၣ်ဒိၣ်လီၤ နီၤကွၢ်ဝဲဖါတံၢ်လၢ လီၤတဲာ်ဝဲဖျၢၣ်တၢ်ပူၤတဂၤန့ၣ် အဆ့ကူးဆ့ကၤညါပြိညါပြဲ အိၣ်တ့ၢ်ကညၣ်အဘုအဘီသ့ၣ်တဖၣ်န့ၣ် ဖျါမးလၢဃံလဲဝါဝါန့ၣ်တဲဝဲ ဒ်သိးယိၤဆူၣ်န့ၣ်တဲဝဲ အၢ ဒီးဖါတံၢ် နၤတဂၤဒုးတၢ်ဘူၣ်တၢ်ကၢ်ဖးတဂ့ၤဝါညါမုၢ် ကဲ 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 မၤတဘၣ်ဘၣ် အဝဲပှၤကညီဒီတဂၤညါဖါတံၢ်ဧၢ ဒွဲၣ်ထီၣ် ဒွဲၣ်ထီၣ် ဒွဲၣ်ထီၣ်ပှၢ်တဘ့ၣ်တဲဝဲ တဘျီန့ၣ်တဲထီၣ်သးဘၣ်နၢ်ဘၣ်နၢ်လီၤန့ၣ် နစးထီၣ်ဒွဲၣ်ထီၣ်ဝဲပှၢ်တဘ့ၣ်လံ နဒီးမ့ၣ်အူကဲၤတပျီၤထီၣ်ဒီးကလံၤတဲာ်ဝဲဒ်န့ၣ် ခုၣ်လံလူနၤဧၢတဲဝဲ ဖျၢၣ်တၢ်ပူၤသ့ၣ်တဖၣ်လၢအဂီၢ်လၢနၤကဲးဝဲနၤဧၢ တဘျီန့ၣ်လၢလီၢ်ခံန့ၣ်နၤဧၢ ပုၢ်ဒ့ခွါနီၤ ဒီးအဝဲဒၣ် နီၢ်သ့ၣ်ဃ့ၣ်ဒီးပျဲၢ်ယဲၢ်ဂၤန့ၣ် ဂဲၤထီၣ်မၤရီကလး အံၤဟ့တမ့ၢ်ဘၣ်နၤပုၢ်ဒ့ ဒီးနကၠီမုၣ်ဂီၤလဲၤဒီးကၠီလီၤခီလီၤ ဘူၣ်ကဲၤတပျီၤတၢ်တဘၢဘၢနၤ ပှၢ်တဘျီန့ၣ်ဒီး သံပိၢ်ဝၣ်ပိၢ်မးထီၣ်ထါ ထီၣ်ထါနၤဒီးကလံၤတဲာ်ဝဲမ့ၣ်အူကဲၤထီၣ်ဝဲတဲဝဲ တဘျီန့ၣ်ဒီး ကၠီမုၣ်ဂီၤဒီး ဖါတံၢ်အိၣ်တ့ၢ်ဝဲ 11 ဂၤန့ၣ်နီၤ ဟးက့ၤဝဲလၢအိၣ်ဒီးသ့ၣ်ကိးပူၤန့ၣ်လီၤ. ကၠီမုၣ်ဂီၤန့ၣ် မဲာ်တမုာ်နါတမုာ်ဘၣ်နီၤ မၤသးဒ်သိးသူၣ်တဖှံသးတဖှံဘၣ် ဘၣ်မနုၤဃိလဲၣ် ပှၤသံတ့ၢ်တဂၤယါအံၤနီၤ လၢအဂီၢ်န့ၣ် တၢ်ကီတၢ်ခဲနီၤ တူၢ်ဘၣ်တၢ်တမုာ်နီၤယ့ၢ်ဘၣ်တဲဝဲ ခဲန့ၣ်ပှၤသံကွၢ်သံဒိးလီၤန့ၣ် ကၠီမုၣ်ဂီၤန့ၣ် စံးပၠးဘၣ်ဃးလၢမနၤဂၤန့ၣ်နီၤ အကစၢ်န့ၣ်နီၢ်ကီၢ်န့ၣ် ထီၣ်ဝဲသ့ၣ်ခံန့ၣ် အဝဲပူၤလံမ့ၢ်နီၤ နာ်က့ခီဖျိလၢသးကိးလီၤဒီးအကစၢ်န့ၣ်နၤ ဟးက့ၤလီၤန့ၣ် ကယီၢ်ဘၣ်ဖျၢၣ်တၢ်ပူၤဆူန့ၣ် သနာ်က့ဒီးမ့ၣ်အူမ့ၢ်ကလီၤယံာ်အလီၢ်န့ၣ် ပကလဲၤထၢနုာ်က့ၤအတၢ်ဃံတၢ်န့ၣ် သနာ်က့ကအူအီၣ်တအူအီၣ်တလၢာ်တဘၣ် ပခိၣ်ဘံၣ်ခိၣ်ဘၢလီၤက့ၤမူနီၢ်နီၢ် တ့လိာ်သးဘၣ်နၢ်ဘၣ်နၢ်လီၤနီၤ, ခဲန့ၣ်တုၤလၢမုၢ်ကလီၤကယၤလီၤန့ၣ် လဲၤထၢက့ၤဝဲတၢ်ဃံတကၢၤန့ၣ်နၤ, အိၣ်ဝဲတၢ်ဃံမ့ၢ်အီၣ်ပိာ်ကျိပိာ်ကျါနၤဧၢ, ဖျၢၣ်တၢ်ပူၤသ့ၣ်တဖၣ်နၤဧၢ မ့ၢ်လဲၤဖဲလဲၣ်က့ၤဖဲလဲၣ်တဲတဘၣ်ဝဲလီၤ, ဘၣ်ဒီးမ့ၢ်ကဲထီၣ်တၢ်စ့န့ၣ်ဘၣ်ဒီးကသံညီတနီၤနီၤတဲတဘၣ်ဝဲ တွံၢ်ထီၣ်က့ၤဝဲနီၤ ပကတဲမးနီၤ တၢ်ဖုပှၢ်ကၠိၣ်လီၤန့ၣ် မၤသးဖျၢၣ်တၢ်ပူၤယိၤပူၤဒ့ၣ်ပူၤဘ့ၣ်နီၤ လူၤဒွဲၣ်သံက့ၤဝဲနၤဧၢ, ခဲန့ၣ်ခိၣ်ဘံၣ်ခိၣ်ဘၢလီၤဝဲတၢ်လီၢ်ဒီးန့ၣ် ထိၣ်ကဖၣ်သၣ်ကမဲာ်ဝဲ ဖါတံၢ်ဧၢ မၤတဘၣ်လီၤယ့ၢ်ဘၣ်, အဝဲသးတၢ်ကမၣ်လီၤဒီးတဲတဘၣ်ဝဲနီၢ်ကီၢ်န့ၣ် အိၣ်လၢသ့ၣ်ခံဒုနပူၤဖျဲးလံ ဒီးသးမၢသုစံၣ်လီၤဒီးမၤတဘၣ်ဒီးယ့ၢ်ဘၣ်နၤ မဲာ်တမုာ်နါတမုာ်ဘၣ်နီၤ လီၤဘှံးလီၤတီၤနၤ, ကဲ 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 မၤတဘၣ်ဘၣ် အဝဲဒုး ပကစဲးလဲၤကဒါဆူညါလီၤန့ၣ်, မ့ၢ် ပကတဲမးနီၤ တဝီဒုးဘၣ်သ့ၣ်ဒုးတယံာ်လၢၤဘၣ်နၤဧၢ ဒ့မုၣ် တဝီန့ၣ်နၤ ကးထီၣ်ဝဲနီၢ်သ့ၣ်ဃံၣ်ဒ်န့ၣ်တဝဲ နီၢ်သ့ၣ်ဃံၣ်န့ၣ်နၤဧၢ တဲထီၣ်ဝဲဒၣ်ကၠီမုၢ်ဂီၤန့ၣ် တၢ်လီၢ်တီၤသုသးတဟဲဘၣ်နီတဘျီဘၣ်, သးဟဲဒီးသးပၢ်လၢညါဒီးအပျဲၢ်သ့ၣ်တဖၣ်န့ၣ် တဘၣ်ကျဲခဲဘၣ်ကၠီ, နတၢ်ကဘၣ် တသီဧါခံသီဧါဒုးထံၣ်ယၤတဘၣ်လီၤယ့ၢ်ဘၣ်နၤ, ပှၢ်ကၠီမုၢ်ဂီၤန့ၣ် နီၣ်ဘၣ်လၢမနၤကဘီသိၣ်စံၣ်ဒီးတၢ်ဖုပှၢ်တဂၤနီၤ ဖုသးပှၢ်တဂၤန့ၣ်, အပှၤကၠီမုၢ်ဂီၤတဲဝဲကဲ, အဝဲအံၤ ပကမၤကျဲလၢာ်န့ၣ်တက့ၢ်အီၤ, တၢ်က့ၤဒုးမၤသးကစၢၢ်ကလိအါစဲးဖိသးကွၢ်ဒုးအိၣ်န့ၣ် ပှၢ်ဒိၣ်ပှၢ်ထီလဲၤလီၤ, ပကထိလီၤခိၣ်ဖဲတဝီဖျၢၣ်အံၤ လဲၤလီၤကွၢ်ကွၢ်တၢ်အိၣ်သးဘျးဖိနၤ, ပှၢ်တသီတသဲလီၤနၤဧၢ, ဘၣ်နီၤနီၤယုၢ်ခိၣ်သူၣ်ထူၣ်ဖျဲးထံအိၣ်ဒီးက့ၤနၤ, အပှၤဖိဒိၣ်ကလိညါဒီး အီၣ်အူသူၣ်ကတိၤဆိကမိၣ်နီၤ, အပှၤဘၣ်နီတမံၤဘၣ်တံၢ်အိၣ်ဒံး, ကဲပုၢ်ဒ့ ထၢဖျၢၣ်န့ၣ် ဝံပာ်မ့ၢ်ဘုနီၤ ကၢတံၢ်ဃာ်ဖဲနပံဘၣ်ခိၣ်န့ၣ်, ကဲပိာ်ထီၣ်သးခံ, ဖိဒံဖိသၣ်တဖၣ်နီတဂၤဒီး တဘျီတဲအီၤသးဘၣ်နၢ်ဘၣ်နၢ်လီၤန့ၣ် ထိလီၤခိၣ်ဖဲ မ့ၣ်အူအီၣ်တၢ်လီၢ်နီၤ, လီၤတုၤဝဲဒၣ်ဖဲ ပကတဲမးနီၤ ဖုသးပှၢ်န့ၣ် တထံၣ်ဖုသးပှၢ်လၢၤဘၣ်တဝဲ, ထံၣ်ဝဲဒၣ်လၢဖုသးပှၢ်န့ၣ် လီၤဃံအလီၢ်ဒ်နၤ, အိၣ်ဒ်သိးပှၤကညီနီၣ်ဖးဒိၣ်ဖးထီတဂၤ လီၤပျီဖဲန့ၣ်ပဲာ်တဝဲ တဘျီလူၤကွၢ်ဖဲန့ၣ်နၤဧၢ ထံၣ်ဝဲတၢ်သွံၣ်တၢ်သွံၣ်ဖဲနီၤ လီၤပူၤချၢးပူၤချၢးတဝဲ, ကၠီမုၢ်ဂီၤနၤ ကွၢ်ထံကွၢ်ဆးက့ၤဝဲဖါတံၢ်တဖၣ်န့ၣ် အိၣ်လၢသးပူၤမး, ဖုသးပှၢ်ဒုးဘၣ်သ့ၣ်န့ၣ် မနၤကဒုးတၢ်မၤဝံၤလံ ဖုသးပှၢ်တဂၤ, ကဲ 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 ပိာ်ထီၣ်ကျဲဖဲဘျီၣ်လၢဒံးတဝဲ, တဘျီန့ၣ် ပိာ်ထီၣ်ဖဲကျဲဖဲဘျီၣ်ဖျၢၣ်နီၤ ပိာ် ပိာ် တဟုးဖဲဘျီၣ်လီၤ ဘျီၣ်ဘျီၣ်လီၤတဝဲ, လီၤကဒါလၢတဝီဘျီန့ၣ်နီၤ ထံၣ်ဝဲလၢတၢ်ဟီၣ်တၢ်ယၢၤသီတဝဲ, တၢ်ဟီၣ်တၢ်ယၢၤသီဘျီန့ၣ် တဲဝဲဒၣ်, ဒ်သိးပှၤဒူဖိတဝီနီၤ ဟံၣ်ဖျၢၣ်တဆံဘျဲၣ်န့ၣ်, မၤသးတအိၣ်နီတဂၤဘၣ်နၤ အိၣ်ဝဲလၢဟံၣ်လီၤဆီတဖျၢၣ်တဝဲ, တုၤလၢထံၣ်ထီၣ်ဝဲနီၤ ကၠီမုၢ်ဂီၤဒီး ပှၤဒူဖိတဝီဖိနီၤ နုာ်လီၤဘျီန့ၣ် ပှၤဖံသးပှၢ်တဂၤ ညိလီၤဘၣ်ဆဲးနီၤ, ဒီးဟီၣ်ဒီးယၢၤနီၤ ဃ့ဝံသးစူၤတၢ်တဝဲ ကဲ ဖံလံၤဧၢ ဝံသးစူၤလီၤ. အဝဲအံၤဘၣ်ဃးလၢနဖုဒီးအပှၤသ့ၣ်တဖၣ်အံၤ, မၤပျံၤမၤဖုးဘၣ်နသု, သနာ်က့နီၤ အဲၣ်ဒိးမၤဝဲနသုဒ်လဲၣ်ဒုးတဲတဘၣ်လီၤယ့ၢ်ဘၣ်. ဖံန့ၣ်တဲအီၤက့ၤ ပှၤဖုပှၢ်ဧၢ, ပှၤနမှံၤတဘျီန့ၣ်နီၤ ဂ့ၤအီၤဒ်န့ၣ်ဂ့ၤ, မ့ၢ်အီၣ်န့ၣ်အီၣ်လၢတၢ်ဖိတၢ်လံၤကဲလံ. နာ်က့သ့ၣ်န့ၣ်နီၤ အဲၣ်ဒိးအီၣ်ဘၣ်သးလၢပှၤကညီတကးဒံးဘၣ်, အဘီသိၣ်သ့ၣ်တဖၣ်န့ၣ် လဲၤတုၤက့ၤတုၤဖဲလဲၣ်တဲတဘၣ်ဘၣ်. အဘီသိၣ်ယဲၢ်ဒုအံၤနီၤ တမ့ၢ်ဝဲဒၣ်ဘီသိၣ်မုၢ်ဆ့ၣ်မုၢ်ဂီၤဘၣ်. မ့ၢ်ဒၣ်ဖုတဂၤဟ့ၣ်အီၤတၢ်သ့တၢ်ဘၣ် လၢဂဲၤဝဲတၢ်အူတၢ်ပီလၢဘီသိၣ်တကလုာ်လီၤ. မ့ၢ်တုၤဖဲလဲၣ်တုၤဖဲလဲၣ်တဲတဘၣ်ဘၣ်. သနာ်က့န့ၣ် ဖုသးပှၢ်တဂၤအံၤ သးတဲအီၤတန့ၢ်ဘၣ်အဃိန့ၣ်, အခဲဒုးအကစၢ်သးသမူတအိၣ်လၢၤဘၣ်. နဖံလံၤ အကစၢ်ဒုးသံလံတဝဲ, လဲၤထီၣ်ကွၢ်ကွၢ်တဘျီ နတၢ်သ့တၢ်ဘၣ်ဒုးမူနီၢ်လီၤ. နဖုဂၤကွၢ် မၢ်နဘူၣ်ဝဲမဲာ်ချံဖျိးထီၣ်ခိၣ်တဘှံးနါတဘှံးလၢာ်ပျီတဝဲ. တဘျီန့ၣ် ကၠီမုၢ်ဂီၤန့ၣ်နီၤ ကွၢ်ဃီၤလၢဖံသးပှၢ်တဂၤနၤ လီၤဂာ်ဒ်သိးတၢ်အိၣ်ဒီးတၢ်ဆီၣ်လီၤသူၣ်ဆီၣ်လီၤသးနီၤ, ကွၢ်လီၤလီၤသူကညီၤသးကညီၤဒီးယံၤတဝဲ. တဘျီန့ၣ် ကၠီမုၢ်ဂီၤန့ၣ် ကွၢ်ဃီၤဝဲဒၣ်လၢ ပကတဲမးနီၤ ပှၤဒူဖိတဝီဖိအိၣ်န့ၣ် ဒီးနီၢ်သ့ၣ်ဃံၣ်ဒီးပှၤယဲၢ်ဂၤအိၣ်န့ၣ်, ကၠီမုၢ်ဂီၤန့ၣ် တဲထီၣ်ဝဲဒ်လဲၣ် ကဲ မ့မ့ၢ်န့ၣ်ဒီးမၤတဘၣ်ဘၣ်, အဝဲဒီးကဲထီၣ်သးဒ်အံၤလံ. အဝဲတဘၣ်သ့ၣ်အိၣ်တ့ၢ်က့ၤလၢပှၤကညီသ့ၣ်တဖၣ် မ့ၢ်ဒၣ်ပှၤဂ့ၤပှၤဝါလီၤဒီးတဲတဘၣ်ဘၣ်. ကဲ မ့မ့ၢ်န့ၣ်န့ၣ် ဖံဧၢ ကလဲၤထီၣ်ကွၢ်ကွၢ်တဘျီနီၤ. အီ လဲၤထီၣ်ကွၢ်ကွၢ် လဲၤထီၣ်ကွၢ်ကွၢ် ဖံလံၤသ့တၢ်တၢ်လီၤတဝဲ. တဘျီန့ၣ် ကိးသးကျီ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 နၤ ဟံၣ်ဆံးတဝဲ ဟံၣ်ကြီဘၣ်. လဲၤထီၣ်ဝဲကၠီမုၢ်ဂီၤဒီးဒိၣ်ဖုခံဂၤသၢဂၤနၤဧၢ, ကၠီမုၢ်ဂီၤထီၣ်ကွၢ်လီၤထံၣ်ဖုမၤဆၢဖုးတဝဲ. ဖုသးပှၢ်တဂၤန့ၣ် ပလူလဲဝါဒဲတၢ်အံၤန့ၣ် ကိၢ်ဘံၣ်တၢ်နါဘံၣ်တၢ်မဲာ်ချံဖျိးထီၣ် စုကၢ်ခီၣ်ကၢ်လၢာ်ပျီတဝဲ. တဘှံးဝဲဒ်သိးလၢညါပှၤကိၤတအံၤဃာ်ဝဲဘီသိၣ်တဘှံးဒ်န့ၣ်တဝဲ. အိၣ် ကၠီမုၢ်ဂီၤကွၢ်လီၤတၢ်ဧၢ, အပှၤဒၣ်မူနီၢ်မုၢ်ဖံ မ့ၢ်ဘၣ်ဖံအဲၣ်ဒိးသံကွၢ်နၤဒ် သးဖုအံၤဂဲၤဝဲဘၣ်ဃးလၢဒီးတကးတၢ်အူတၢ်ပီဒီး, ဒီးတကးတၢ်အူတၢ်ပီတမ့ၢ်ဘၣ်, တၢ်မုၢ်ဃၢ်တၢ်အူတၢ်ပီ န့ၢ်ဝဲတၢ်အူတၢ်ပီမူးမူးနီၢ်နီၢ်လီၤမးနီၤ, ခီဖျိလၢတဝီဖျၢၣ်အဂ့ၢ်အကျိၤဒ်အံၤ. ဖုသးပှၢ်လၢညါကနီၤနီၤ မ့ၢ်ဒၣ်ပှၤဂ့ၤပှၤဝါလီၤ. သူဝဲတၢ်အူတၢ်ပီဟးတၤတၢ်ဒီးပှၢ်ကယၢ်မးနီၤ, လၢခံအတၢ်အူတၢ်ပီန့ၣ်မၤသးစိကမီၤဆူၣ်လီၤန့ၣ်, အဲၣ်ဒိးဂဲၤဝဲဘၣ်ဃးလၢတၢ်မုၢ်ဃၢ်ဖးဒိၣ်တၢ်အူတၢ်ပီ န့ၢ်ဝဲခဲလၢာ်လီၤ. တၢ်အူတၢ်ပီန့ၣ်မူနီၢ်လီၤ. ဘၣ်ဃးလၢဘီသိၣ်တၢ်အူတၢ်ပီန့ၣ် န့ၣ်လီၤယ့ၢ်လီၤ. ဟ့ၣ်လီၤဝဲအဖိလံၤယဲၢ်ဂၤန့ၣ်, သနာ်က့ဒီးကူၣ်အကူၣ်သီတၢ်တဘၣ်လီၤန့ၣ် တၢ်ဒဲးဘးက့ၤအီၣ်က့ၤအဝဲသ့ၣ်ဧါ ဒီးတဲတဘၣ်ဝဲဖံလံ. အဝဲမ့ၢ်ဘၣ်တဲလၢတၢ်တဲဒုးနီၤ ပဝဲဒုး ပလူၤပိာ်ဝဲဒၣ်အခံလီၤမ့ၢ်နီၤ. သနာ်က့ပမၤအီၣ်ဃုာ်မၤအီၣ်သံအီၤတအဲၣ်ဒိးယ့ၢ်ဘၣ်. ဟးအ့ၣ်န့ၢ်ပှၤတၢ်ဖိတၢ်လံၤ ဟးအ့ၣ်န့ၢ်ပှၤထိၣ်ဖိလံၣ်ဖိ ဟးက့ၤဒုးအီၣ်ဝဲဒ်လီၤ. သနာ်က့မၤအီၣ်ဘုမၤအီၣ်ဟုမးန့ၣ်တအဲၣ်ဘၣ်. ပဟုဘ့ၣ်ဟုသးသ့ၣ်တဖၣ်န့ၣ် အုၣ်သံကျၢ်သံထီၣ်ပိာ်ဘၣ်ကၠီၣ်မတၤလၢာ်လံ. အဝဲဒီးတုၤလၢဖုသးပှၢ်သံဒီးဘီသိၣ်ယဲၢ်ဒုဒုလၢပဂီၢ်ဒုးတၢ်ဘၣ်ယိၣ်ဒီးယ့ၢ် ဖံလံ. အဝဲနီၢ်ကီၢ်န့ၣ် ပပှၤဒူဖိတဝီဒုးအိၣ်တ့ၢ်က့ၤဝဲတဝံၣ်တဝါ အဂၤ 10 ဘျဲၣ်ဘျဲၣ်ဒီးယ့ၢ်လီၤ. ဒီးဖိဒံဖိသၣ်မုၢ်လံၤမုၢ်ပှၢ်အံၤ သနာ်က့န့ၣ် ပကပိာ်ညီသုခံန့ၣ်နီၤ. မ့ၢ်တဝီသ့ၣ်အိၣ်ဖဲလဲၣ်အိၣ်ဖဲလဲၣ်မးန့ၣ် ဖံတလဲၤတဘၣ်ဒီးယ့ၢ်ဘၣ်ဒီးသူၣ်က့သးပှၢ်ဒီးယ့ၢ်လံ ဖံလံ. ဖံသးပှၢ်န့ၣ်နီၢ်ကီၢ်န့ၣ်နီၤ အိၣ်ဝဲတဝီဖဲန့ၣ်တဘူၣ်လၢၤဘၣ်. ဘၣ်မနုၤဃိလဲၣ်နီၤ ဘီသိၣ်ဒုးလၢ ဘီသိၣ်ယဲၢ်ဒုးလၢအဝဲသ့ၣ်အဂီၢ်န့ၣ် တၢ်ဘၣ်ယိၣ်အိၣ်ဒီးက့ၤတဝဲ တဘျီန့ၣ် ကၠီၤမုၣ်တဲထီၣ်ကဲ မ့မ့ၢ်ဒ်န့ၣ် ပကမၤဂ့ၤမၤဝါစၢၤဖုသးပှၢ်တဂၤအံၤ, မ့ၢ်ဝံၤဘျီန့ၣ် ပကက့ၤဆှၢက့ၤဝဲဒၣ်ဘၣ်ဃးလၢ နလံၤမုၣ်တဂၤအံၤ, ဖံကဲဒၣ်သထ့ဖိမုၣ်ဖးဒိၣ်ဒီးဂၤညါ, ဘၣ်တၢ်ကိးမံၤလၢနီၢ်သ့ၣ်ဃံ, နီၢ်သ့ၣ်ဃံနီၤ. ပှၢ်ဖံသးပှၢ်န့ၣ်ကျ့ၣ်အီၤဘျီန့ၣ်ဒီး ပှၢ်နီၢ်သ့ၣ်ဃံန့ၣ် လီၤဂာ်ပျံၤတၢ်တဝဲ. တဘျီန့ၣ် မ့ၢ်ဘၣ်တဲလၢဖုၣ်န့ၣ် ပှၢ်မၤဂ့ၤမၤဝါက့ၤဝဲဖုသးပှၢ်မတၤဝံၤလီၤန့ၣ်, ပှၤဒူဖိတဝီသ့ၣ်တဖၣ်န့ၣ် တဂၤဂၤလီၤဂာ်တၢ်အိၣ်ဆူၣ်အိၣ်ချ့တဂ့ၤဘၣ်, မဲာ်ကျိၣ်နါကျိၣ်လၢဃိးဒီးဖိဒံဖိသၣ်တဝဲ. တအီၣ်မ့ၤအီထံဘၣ်နီၤ, အီၣ်ကနဲညၣ် အီၣ်ကနဲတၢ်ဖံးတၢ်ညၣ်လီၤန့ၣ်, ဘၣ်နီၤနီၤဟုဖးဖးဒိၣ်နီၤ, ဘၣ်နီၤနီၤဒီးထိးကလဲၤကအီၣ်ဒီးအိၣ်နီၤနီၤတဲတဘၣ်ဘၣ်. တဘျီန့ၣ် ကၠီၤမုၣ်ဂီၤန့ၣ်နၤ သံကွၢ်သံဒိးထီၣ်ဖါတံၢ်ယဲၢ်ဂၤဒီး နီၢ်သ့ၣ်ဃံန့ၣ်, ကဲ မၤတဘၣ်ဘၣ်အံၤ, ဒီးတဝီဖိတဖျၢၣ်အံၤနီၤ အိၣ်တ့ၢ်ဝဲသ့ၣ်တဖၣ်ဒီး က့ၤလီၤမဲာ်တုၤန့ၣ် ဒ့မုၣ်ဟံးထီၣ်မူဒါအံးထွဲကွၢ်ထွဲစၢၤအီၤ, လုၢ်အီၣ်လုၢ်အီက့ၤအီၤမ့ၢ်နီၤ, နာ်က့သ့ၣ်န့ၣ် နကဒ့မုၣ်ဒ့မါဖးဒိၣ်. အဝဲဖံသးပှၢ်တဂၤအံၤ အိၣ်တ့ၢ်က့ၤဒီးပှၤဒူဖိတဝီအံၤ မ့ၢ်ဒၣ်ပှၤဂ့ၤပှၤဝါလီၤ. ပှၤတဂ့ၤတဝါန့ၣ် အဝၤဖုတဂၤန့ၣ်ဟီမ့ၢ်နီၤ ဂဲၤတၢ်အူတၢ်ပီ တဂ့ၤတဝါဘၣ်ဒ်န့ၣ်. ကဲ အဝဲအံၤန့ၣ် သးဆိကမိၣ်န့ၣ် ဖါတံၢ်, ဒ့မုၣ်နီၢ်သ့ၣ်ဃံသုတဝီဒိၣ်မ့ၢ်ကဘၣ်ဖးယံာ်ဒံးဧါနၤ. ပှၢ်တဲတဘၣ်ဘၣ်နၤဖိဒိၣ်, နီၢ်သ့ၣ်ဃံန့ၣ် တဲထီၣ်ဝဲဒီးယံာ် တဲတဘၣ်ဒီးယံာ်ဘၣ်ကၠီ, နဟဲဒၣ်တီၤတၢ်လီၢ်တၢ်ကျဲတီၤဒီးတဟဲဘၣ်နီတဘျီဘၣ်နၤ. ဒီးလၢညါကဒီး နသုထံၣ်ယၤ နသုတဲမုၢ်နုာ်ဒီးမုၢ်နုာ်လံအံၤ, မုၢ်နုာ်န့ၣ်မ့ၢ် ကၠီမ့ၢ်ကျဲဖဲလဲၣ်ဘိလဲၣ်မးန့ၣ် တဲတဘၣ်ဘၣ်နၤ. ကဲ မ့မ့ၢ်ဒ်န့ၣ် မၤတဘၣ်ဘၣ်, အဝဲဒီးပကမၤကဒါလၢပာ်ဒံး မုၢ်နုာ်န့ၣ်မုၢ်နုာ်လံ. အဝဲန့ၣ် ကွၢ်နီၣ်ကွၢ်ဃါတၢ်ကဘၣ် ဒီးတဲဘၣ်ဝဲ ဖိဒိၣ်ဝံသးစူၤလီၤအံၤ တၢ်လီၢ်တၢ်ကျဲတီၤဒုး ဆိကမိၣ်သးကဘၣ် ကျဲလၢညါဖဲဆှၢဝဲဒၣ် လ့ၣ်ထီၣ်လ့ၣ်လိၤတဘိန့ၣ်ယံၤ, သနာ်က့ကျဲတကျဲတအိၣ်ဘၣ်. ကွၢ်နီၣ်တၢ်တဘၣ်ဒီးယံာ်ဘၣ်နၤ, မ့မ့ၢ်ပဟဲညီနုၢ်လၢညါဒုးကွၢ်နီၣ်တၢ်ဘၣ်လီၤ. အၢယၤအၢယၤ ကဲ မ့မ့ၢ်ဒီးမၤယမၤနီၣ်တသ့ဘၣ်, ပလဲၤဆူညါတကုာ်ဒီး ပကဖီတံၢ်အီၤလီၤတဝဲ. ကၠီမုၣ်ဂီၤဒီး တဝီဖိတဖျၢၣ်န့ၣ်နီၤ ဒီးအပှၤဒူဖိတဝီဖိ ဒီးနီၢ်သ့ၣ်ဃံဒီးဖါတံၢ်ယဲၢ်ဂၤန့ၣ် တဲသးဘၣ်နၢ်ဘၣ်နၢ်န့ၣ် စဲးလဲၤဝဲလၢမုၢ်နုာ်တခီန့ၣ်လီၤ. ပှၢ်တဘျီန့ၣ်နီၤ ကၠီမုၣ်ဂီၤန့ၣ် ကိးထီၣ်လိာ်သးဒီးနီၢ်သ့ၣ်ဃံနၤ ဒီးအပျဲၢ်တဝဲ, ဒီးပှၤဒူဖိတဝီဖိ ဒီးဖံသးပှၢ် ဖံသးပှၢ်, ဖုသးပှၢ်လၢသံတ့ၢ်နၤတဝီန့ၣ် ထိလီၤခိၣ်န့ၣ်နၤ တဘျီန့ၣ်နၤ ဖျိးဝဲဒၣ်လၢမုၢ်နုာ်တခီလီၤ. တဘျီန့ၣ်နၤ ဖျိး တဲဝဲဖျိး ဖျိး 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 ဖျိး, ပှၢ်မၤသးပာ်ဒီး သူၣ်ကံသးပှၢ်နီၤ ဒီးဖိဒံဖိသၣ်ဒ်န့ၣ်လီၤဒီး ဘၣ်တဲနၤလဲၤအိၣ်ဘှံး လဲၤအိၣ်ဘှံးဒီးယံာ်လီၤနၤ. ပှၢ်တဘျီန့ၣ်နီၤ ကၠီမုၣ်ဂီၤန့ၣ်နၤ အိၣ်လၢတၢ်ကပၤလိၤန့ၣ် ကွၢ်လီၤဝဲလီၢ်ခံန့ၣ်နၤ. ကဲ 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 ဖါတံၢ်သ့ၣ် အဝဲဒီးကဘၣ်ဃုထံဃုနိလီၤ. ကဘၣ်ဖီတၢ်တ့အီၣ်တၢ်လီၤမ့ၢ်နီၤ နာ်က့ဘၣ်မနုၤဃိလဲၣ်န့ၣ် ပဟဲဒၣ်အံၤ ပာ်ဒီးသူၣ်ကံသးပှၢ်ဒီးဖိဒံဖိသၣ်နၤ, အဝဲဒုးဘၣ်သ့ၣ်သ့ၣ်ဒီးကတံာ်တာ်အါထီၣ်တၢ်ဆၢကတီၢ်တစဲးဘိဧါ ဒီးတဲတဘၣ်လီၤက့ဘၣ်. တဲလိာ်သးဘၣ်နၢ်ဘၣ်နၢ်လီၤန့ၣ် ဟးဃုထံဟးဃုနိလီၤ တဲဝဲ. တဖျၢၣ်ဖိနၤထံၣ်ဝဲဒီး ထံမိၢ်တြိဒီးသံၣ်ဖိပှၢ်ပူၤနၤ, ကစၢၢ်ခိၣ်ကလိကျါဒ်န့ၣ် တဲဝဲ. ဆါလီၤလီၢ်ဆါလီၤကျဲနၤ ဖီအီၣ်တ့အီၣ်တၢ်အီၣ်မ့ၤအီထံမတၤဝံၤ, ခဲန့ၣ်အိၣ်ဘှံးဝဲတဂၤ တဂၤတဂၤနၤ. ပှၢ်တဘျီန့ၣ်နီၤ ဖံသးပှၢ်တဂၤန့ၣ် သူၣ်ခုသးခု လီၤဂာ်ဒ်သိးသူၣ်မုာ်သးမုာ်တမံၤလီၤယ့ၣ်တဲဝဲ. မၤသးအမဲာ်သၣ်န့ၣ်နီၤ တမုာ်ဒိၣ်ဒိၣ်ဘၣ် နာ်က့နံၤဘၣ်ဝဲဒၣ် ကၠီမုၣ်ဂီၤနီၤ ကမူကမူမူနီၤ. အါ ပှၢ်ဖံလံၤ ဘၣ်စံးဘျုးစံးဖှိၣ်နၤဖးဒိၣ်ဖံလံၤ. အံၤဟ့နၤ ဘၣ်စံးဘျုးစံးဖှိၣ်ယၤဒ်လဲၣ် ဖံနၤတဂၤအံၤ. အါ ပှၢ်စးထီၣ်ဖဲ နနုာ်လီၤတဝီဝံၤနီၤ တၢ်အၢတၢ်သီ တၢ်လၢတဂ့ၤတဝါလီၤမၢ်ဒ်အံၤ, ပဝဲဒီးပအီၣ်မ့ၤအီထံ ပသူၣ်ပသးကပီၤထီၣ်မးလီၤယ့ၣ်လီၤ. အိၣ်ဖဲသံၣ်ပူၤပှၢ်ပူၤဖဲ ကစၢၢ်ခိၣ်ကလိကျါတဝီဖျၢၣ်အံၤ အီၣ်တၢ်ဖံးတၢ်ညၣ်လဲၤလဲၤလီၤဖံလံၤ. သူၣ်သးသ့ၣ်တဖၣ်န့ၣ် လီၤဂာ်နီၤ သူၣ်ဃၢသးဃၢနၤဧၢ, လီၤဂာ်သူၣ်တမုာ်သးတမုာ်ဘၣ်နၤ. အီၣ်က့ၤမ့ၤတၢ်ဒိးတၢ်လၣ်ဒ်အံၤနၤဧၢ, လီၤဂာ်ဒ်သိး သူၣ်ဖှံသးဖှံထီၣ်နီၤ သူၣ်အၢသးသီ သူၣ်ခံးသးခံးသ့ၣ်တဖၣ်န့ၣ် ပှၤလီၤမၢ်ညီတဝးဃၣ်ဃၣ်ညါဖံလံၤ. ယဆိကမိၣ်ဒီးကဘၣ်မ့ၢ်ဒ်န့ၣ်နၤဖံ, ဖဲန့ၣ်ပှၤဒူဖိတဝီဖိသ့ၣ်တဖၣ်ဖဲအီၣ်မ့ၤအီထံဆၢကတီၢ်န့ၣ် ပှၤလီၤဂာ်မးအီၣ်ဝဲန့ၣ်နၤ လီၤဂာ်ဒ်သိးတအီၣ်ဘၣ်တၢ်နီတဘျီဘၣ်. အဝဲန့ၣ်ယၤ အဝဲန့ၣ်ယၤဖံလံၤ. တဘျီန့ၣ်နီၤ ကၠီမုၣ်ဂီၤန့ၣ်ကွၢ်ဃီၤက့ၤဝဲလၢဖါတံၢ်နီၤ ဒီးနီၢ်သ့ၣ်ဃံၣ်ဒီးပှၤဒူဖိတဝီဖိန့ၣ် ကဲ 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 အဝဲတၢ်ဆၢကတီၢ်ဘၣ်န့ၣ်နီၤ ပကလဲၤစဲးတကိးဘျီန့ၣ် ကဲ နီၢ်သ့ၣ်ဃံၣ်ဖါတံၢ် လၢနဆှၢဝဲနီၢ်သ့ၣ်ဃံၣ်သုလ့ၣ်ထီၣ်လ့ၣ်လိၤညီနုၢ်န့ၣ် တၢ်လီၢ်တၢ်ကျဲဒီးမ့ၢ်သုကွၢ်နီၣ်တၢ်ဘၣ်ကယီယီလံဧါဒီး အပှၤဖိဒိၣ်ကွၢ်နီၣ်တၢ်တဘၣ်ဒံးဘၣ်နၤဘၣ်ဒီး အဝဲဒီးက့ၤဆူညါတကုာ် ဘၣ်ထီၣ်လၢကစၢၢ်ဖးထီတဖျၢၣ်န့ၣ်အလိၤန့ၣ်တယၤ သနာ်က့ဒီးကွၢ်ကၠိဃီၤတၢ်လၢမုၢ်နုာ်တက့ၢ်ဒံး ဘၣ်သ့ၣ်သ့ၣ်ဒီးမ့ၢ်ကွၢ်နီၣ်ကွၢ်ဃါတၢ်ကဘၣ်ဒီးတဲတဘၣ်ဝဲနၤ တဘျီန့ၣ်နီၤ ဖျိလီၤတဲဝဲ တဘျီန့ၣ်ဖျီ ဖျီ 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 ဖျီနၤတဖျါဖိနၤဧၢတဲဝဲ ကွၢ်စံၣ်လီၤဝဲလၢ ပကတဲမးနီၤ တၢ်လီၢ်ယံၤန့ၣ်တဲဝဲ ကွၢ်နီၣ်တၢ်ဒီးကွၢ်နီၣ်တၢ်တဘၣ်ဘၣ်တဲဝဲ နာ်က့သ့ၣ်န့ၣ်တဲဝဲ အိၣ်ဒီးတဝီဖိဖျၢၣ်ဒီးယံၤ တဝီဖိလၢအိၣ်လၢဟီတယၤတဘၣ်လဲၣ်နၤ တဘျီန့ၣ်နီၤ ဖါကၠီမုၣ်ဂီၤန့ၣ် သံကွၢ်သံဒိးထီၣ်ဖါတံၢ်နီၢ်သ့ၣ်ဃံၣ်န့ၣ် တမ့ၢ်ဘၣ်နၤ ဒ့မုၣ်နီၢ်သ့ၣ်ဃံၣ်ဖါတံၢ်သ့ၣ် ဒီးသုဟဲလၢညါဒီးမ့ၢ်တဝီဖိဖျၢၣ် မ့ၢ်သုတိၢ်နီၣ်တဘျီယၤဒီး အပှၤတဲတဘၣ်ဝဲနၤဖိဒိၣ် ပလ့ၣ်ထီၣ်လ့ၣ်လိၤ ပဟဲထီၣ်ဆှၢဝဲဒၣ်နီၢ်သ့ၣ်ဃံၣ်လၢညါက ပီသးခံဒီးပၢ်ဒီးပျဲၢ်သ့ၣ်တဖၣ်န့ၣ် တဝီဖျၢၣ်ဒုးထံၣ်ဘၣ်နီတဘျီနၤ တဝီဖျၢၣ်ကွၢ်ဝဲမုၢ်နုာ်ဒီးန့ၣ်နီၤ ပှၤဖဲးအီၣ်ဃုာ်ဖဲးအီၣ်သံၣ်ဒီးအိၣ်ဒီးက့ၤ ဒ်သိးပကတဲမးနီၤ ပှၤကညီကစၢၢ်ခိၣ်လုၢ်လၢ်ဒ်န့ၣ်လီၤတဲဝဲ ကၠီမုၣ်ဂီၤသ့ၣ်ညါဝဲလံနီၤ အဝဲမၤတဘၣ်ဘၣ် လဲၤသံကွၢ်သံဒိးကွၢ်တဝီဖျၢၣ်ဒံး ဘၣ်သ့ၣ်သ့ၣ်ဒီးမ့ၢ်ကသ့ၣ်ညါကြီနီၤ ဒ်သိးနီၢ်သ့ၣ်ဃံၣ်တဝီက့ၤဒီးတဲတဘၣ်ဝဲနၤ ကဲ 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 အဝဲဒုးမၤကရီမၤကရီနီၤ နာ်က့ဒီးပကလဲၤလီၤဖဲတဝီဖိဖျၢၣ်အံၤ ဘၣ်သ့ၣ်သ့ၣ်ဒီး မုၢ်ဒီးလါဒီးကဘၣ်န့ၢ်ပှၤလီၤ တဲလိာ်သးဘၣ်နၢ်ဘၣ်နၢ်လီၤန့ၣ်နီၤ လီၤလီၤတဝဲ တဘျီန့ၣ်နၤလီၤ လီၤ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 နၤ တုၤဖဲတဝီကတီၢ်ထံးလီၤန့ၣ်နၤ ဝံၣ်ဒီးပှၤဒူဖိတဝီကွၢ်ဃီၤဝဲန့ၣ်အ့ၣ်ဒီး ပှၤဒူဒီဒူဒီထၢတဝဲ တဘျီန့ၣ်နီၤ ကၠီမုၣ်ဂီၤလဲၤလီၤတုၤဝဲလီၤန့ၣ် ပှၤတဘျီန့ၣ်လၢပှၤဒူဖိတဝီကျါသ့ၣ်တဖၣ်န့ၣ် လဲၤစံၣ်ဝဲလၢတဝီသးပှၢ်ဟံၣ်တဝဲ လဲၤစံၣ်မးတီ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 နၤ ဧၢ ဒိၣ်ဖု ဧၢ ဒိၣ်ဖုနၤ ဧၢ ဒီးဘၣ်ယုၢ်မနီၤလီၤဒိၣ်ဖု အပှၤ ပှၤတမှံၤလၢတဝီခိၣ်ထီၣ်န့ၣ် ဟဲလီၤတစှၤဘၣ် ဒိၣ်ဖုဧၢ မ့ၢ်ကလဲၤဖဲလဲၣ် မ့ၢ်ပျီတၢ်လီၢ်တၢ်ကျဲဝဲ မ့ၢ်အဝဲသ့ၣ်တဝီတၢ်ကဲထီၣ်သးမံၤဒီးတဲတဘၣ်မးနၤ လၢကျါနၤဧၢ တီပျိဒီးပၢ်ဒီဒူၣ်ညါနၤ အ့ဟ့ ကမ့ၢ်ဧါဒီး မ့မ့ၢ်တမ့မ့ၢ် လဲၤထီၣ်ကွၢ်ကွၢ်တဘျီဖိနၤဒိၣ်ဖုတဝဲ အပှၤတဘျီတဝီသးပှၢ်န့ၣ်နီၤ ကူးဘၣ်ထီၣ်တဲကိးမိၢ်မိၢ်နီၢ်နီၢ်နၤ စံၣ်လီၤဝဲကိးညီကိးညီလီၤန့ၣ်နီၤ လဲၤထီၣ်သဂၢၢ်ဃာ် လဲၤထီၣ်သဂၢၢ်ပာ်ဝဲနီၤ ဘၣ်ဃးလၢကၠီမုၣ်ဂီၤဒီး ပကတဲမးနီၤ ပှၤဒူဖိတဝီဖိသ့ၣ်တဖၣ်န့ၣ်ဝဲ လဲၤတိၢ်နီၣ်သးကၠီမုၣ်ဂီၤလီၤန့ၣ်နၤ အပှၤဖါတံၢ် တၢ်ဘျုးတၢ်ဖှိၣ်လီၤ နုာ်လီၤဖဲတဝီဖျၢၣ်ပူၤဂ့ၤဒီးဖါတံၢ်ဧၢ ပှၤဒူဖိတဝီလီၤဂာ်ကွၢ်ထံဝဲတဂၤတဂၤနၤ လီၤဂာ်မးဒ်သိးကိးထီၣ်ဝဲလၢဟံၣ်ပူၤနီတဂၤဘၣ်နၤ အပှၤတမ့ၢ်ဘၣ် မ့ၢ်သုအိၣ်တဝီဖဲလဲၣ်နၤ တၢ်ဖိဒိၣ်နၤတဂၤအံၤ အပှၤအိၣ်တဝီလၢတၢ်လီၢ်ယံၤမးနၤဧၢ နာ်က့သ့ၣ်န့ၣ် ကိးဘှံးအိၣ်သးညီဖဲန့ၣ်ဟံၣ်နဃီနီၣ်တဲာ်တီဖိနၤ အပှၤသုတၢ်ဒီဒူၣ်ဒီထၢလီၤဒုးကဲထီၣ်ဝဲလဲၣ် ကဲအဝဲန့ၣ် ပတ့ပာ်န့ၢ်ပှၤတမှံၤတပျီၤလီၢ်တခါနီၤ တမ့ၢ်ဘျီၣ်ဘၣ် အိၣ်ဒၣ်သံၣ်ခီၣ်ထံးဝၣ်ခီၣ်ထံးလီၤ ပတ့ထီၣ်ပကရၢဃာ်မိၢ်မိၢ်နီၢ်နီၢ်လီၤ ကဲကဲကဲ ပိာ်ထီၣ်ဖါတံၢ်ခံ ပိာ်ထီၣ်ဖါတံၢ်ခံနၤ တဘျီန့ၣ်နီၤ မၤတဘၣ်လီၤယံၤဘၣ် ဒီးလီၤဘှံးလီၤတီၤနၤ ကွၢ်ဃီၤက့ၤဝဲပကတဲမးနီၤ ဖံသးပှၢ်ဒီးပှၤဒူဖိတဝီဖိန့ၣ်နၤ ပှၤဘၣ်နီၢ်နီၢ်န့ၣ် မဲာ်ကျိၣ်နါကျိၣ်နီၤ လီၤဘှံးလီၤတီၤလၢာ်လံတဝဲ တဘျီန့ၣ် ပိာ်ထီၣ်တဝီသးပှၢ်ခံတဖျၢၣ်ဖိနၤ တုၤဝဲတဝီဃၢၤန့ၣ် တ့ထီၣ်ဝဲဒ်သိးပကတဲမးနီၤ ကျီၢ်ကရၢန့ၣ်တဝဲ သနာ်က့အခိၣ်ဒုးဒုးအိၣ်လီၤ အဒါတအိၣ်ဘၣ် အိၣ်ဟီၣ်ခိၣ်လိၤဒ်န့ၣ်လီၤတဝဲ မၤသးဒ်သိးပှၤသူၣ်ထီၣ်မၤတၢ်ဒ်န့ၣ်တဝဲ ဖးလဲၢ်ဒုးဖးလဲၢ်ယၤနၤဧၢ ဒုးထီၣ်ဝဲအခိၣ်န့ၣ် ကဟံးလါတဝဲ ကဟံးလါဘီက့ၤနၤ ကဲ တုၤလံဖိဒိၣ်အံၤ ပာ်လီၤသုထၢၣ်သုမီၤသုအိၣ်ဘှံးအိၣ်သါန့ၢ်လံမးနီၤ ကဲကဲ အဝဲအံၤ ဖါတံၢ်တဲသုမးနီၤ မ့ၢ်သုအိၣ်တၢ်လီၢ်တၢ်ကျဲဒူတဝီန့ၣ်နီၤ မ့ၢ်ဖဲလဲၣ် မ့ၢ်သုတဝီန့ၣ် မ့ၢ်တၢ်ကဲထီၣ်သးတမံၤမံၤဧါဒီး မ့တမ့ၢ်ဘၣ်န့ၣ် ဒီးကျိဒီးဝၣ်ဒီးဒီဒူၣ်ဒီထၢသုဒၣ်အံၤ ဒ်သိးယတဲတ့ၢ်နၤလီၤ ဖါတံၢ်တမ့ၢ်ဒ်တၢ်ဂၤအီၤမးနီၤ သနာ်က့န့ၣ်အံၤ ဘၣ်တၢ်ကိးမံၤလၢနီၢ်သ့ၣ်ဃံ နီၢ်သ့ၣ်ဃံ မ့ၢ်ဒၣ်သထ့ဖးဒိၣ်တဂၤန့ၣ် အဖိမုၣ်လီၤ. အဝဲလၢယဲၢ်ဂၤန့ၣ် မ့ၢ်ဒၣ်ပျဲၢ်မးနီၤ နာ်က့သ့ၣ်န့ၣ် အဝဲလိၣ်ဘၣ်ပတၢ်မၤစၢၤဒီး ဟဲလီၤဘၣ်ဖဲပတဝီဒီး လိၣ်ဘၣ်တၢ်မၤစၢၤဒီး သးဟဲလီၤဆှၢအီၤဒီးသးမၤစၢၤအီၤလီၤ. အံၤ ပှၤကၠီဝဲဒၣ်တီၢ်ပျိၢ်အဂၤ 10 10 တဂၤန့ၣ် မ့ၢ်ဒၣ်သးပှၤဒူဖိတဝီဖိလီၤ. သးအိၣ်တဝီဖဲန့ၣ်ဖဲန့ၣ်နီၤ သးတဝီဒီးမ့ၢ်ဒၣ်တဝီဖးဒိၣ်ဖိလီၤ. သးကဲဝဲဒၣ်တဝီသးပှၢ်တဂၤလီၤ. သနာ်က့န့ၣ်နၤ တဝီသးပှၢ်န့ၣ် တၢ်လီၤကမၢကမၣ်အီၤယံၤနၤ, တဘျီန့ၣ်သံကွၢ်သံဒိးထီၣ်ဝဲကၠီၤမုၢ်ဂီၤထံၣ်နီၤနၤ, အတမ့ၢ်ဘၣ်လၢတၢ်လီၤဆီဆီတဖှဲးန့ၣ် မၤသးပိာ်မုၣ်ပိာ်မၢၤအါတစဲးဖိဒီးဖိဒံဖိသၣ်သူၣ်ကံၢ်သးပှၢ်န့ၣ် အိ အဝဲန့ၣ်ဖဲတိၢ်နီၣ်လၢတဝီပှၢ်ယိာ်ပူၤအိၣ်တဖျၢၣ်နၤဧၢ ဖါတံၢ်, နာ်က့ဒီးအိၣ်တဝီနၤ မၤသး ဖံးအီၣ်မၤအီၣ်တၢ်တဘၣ်လီၤဘၣ်စးလီၤဒီး ပဟဲလီၤဝၢ်ဝဲအဝဲသ့ၣ်တဝီပူၤဒီး အဝဲသ့ၣ်န့ၣ် တသ့ၣ်ညါပှၤခူပှၤကညီဒီးယ့ၢ်ဘၣ်. အဝဲဒီးလိၣ်တၢ်မၤစၢၤ ပျီဝဲသ့ၣ်တဝီလီၤန့ၣ် ကျဲၤလီၤအိၣ်လၢပကတဲမးအံၤ နီၢ်သ့ၣ်ဃံၣ်တဂၤတဝီန့ၣ် အိ ကန့ၣ်ဝဲဖိဒိၣ်, အၢယၤအၢယၤ ဖါတံၢ်တဲမ့ၢ်ကန့ၣ်ဒီးကန့ၣ်, ကဲကဲ မ့မ့ၢ်ဒ်န့ၣ် သုအီၣ်မ့ၤအီထံဝံၤလံဧါဒီး, အပှၤအီၣ်မ့ၤအီထံဒုးဝံၤဝဲလဲၣ် ဝံၤဝဲလၢမဆါကဟဲလီၤကျဲန့ၣ်, ကဲမ့မ့ၢ်ဒ်န့ၣ် အိၣ်ခိးဒီး ဖါတံၢ်ကဲထီၣ်ကၠီန့ၣ်သုမ့ၤဒီးပှၤဒူဖိတဝီဖိတဝဲ, တဝီသးပှၢ်န့ၣ်သးက့ၤဒီးယ့ၢ်နီၤ ထိလီၤခိၣ်ဒီးက့ၤလီၤဝဲတဝီလီၤတဝဲ ကၠီၤမုၢ်ဂီၤဒီးပှၤဒူဖိတဝီဖိနီၤ ဒီးနီၢ်သ့ၣ်ဃံၣ်ဒီး ပကတဲမးနီၤ ဖံသးပှၢ်ပှၤဒူဖိတဝီဖိန့ၣ်တဝဲ, ဆ့ၣ်နီၤအိၣ်ဘှံးနၤဧၢ လၢတဲတၢ်ဒီးတဲတၢ်နီၤ လၢဖိဒံဖိသၣ်ဟီၣ်သူၣ်ဒီးဟီၣ်သီသီလီၤ, လၢတဲသကိးတၢ်ဒီးတဲသကိးတၢ်လီၤတဝဲ, ပှၤလဲၤသးဖံးဧါဖိလီၤက့တဝဲ, ကွၢ်ကၠိဃီၤလၢတဝီပူၤတဖၣ်န့ၣ် ပှၤဟဲထီၣ်လံတဝဲ, ဒီးကိးလဲၤဖးလဲၤတဘ့ၣ်ခံဘ့ၣ်တဝဲ, ပှၤမ့ၤဝါဝါပှဲၤပှဲၤလီၤယ့ၢ်လီၤတဝဲ မၤသးလၢခွးထီၣ်န့ၣ်ပူၤန့ၣ် မ့ၢ်မတၤလဲၣ်ဒုးတဲတဘၣ်ဘၣ်တဝဲ, ဟဲထီၣ်ဘူးထီၣ် ဘူးထီၣ် ဘူးထီၣ်နၤ ကွၢ်လီၤန့ၣ် မ့ၢ်ဝဲမ့ၤဒီးညၣ်အုၣ်ထံတဝဲ, တၢ်ဒိးချီဒ်န့ၣ်လီၤမးနီၤ, မၤသးဒ်သိးဒ့ၣ်ဖိညၣ်ဖိဒီးကၢ်ဃ့ပာ်တကၢ်ခံကၢ်ဒီးက့တဝဲ, ကဲကဲကဲ ဖိဒိၣ် ဟဲကၠီသုမ့ၤတုၤလံ, အံၤအဝဲဒီးအီၣ်က့ၤမ့ၤအီၣ်က့ၤထံမတၤဝံၤလီၤဒီးအိၣ်ဘှံးအိၣ်သါက့ၤ, ဘၣ်သ့ၣ်သ့ၣ်နၤ နသုက့ၤလၢတဝီဖျၢၣ်နၤ မ့ၢ်ဖးယံာ်ယၤဒီး ဖါတံၢ်ဒီးသးပ့ၤနီၣ်သံကွၢ်သံဒိးသုဒီးက့ တဲတဘၣ်ဘၣ်နၤဧၢ နဘၣ်သံကွၢ်သံဒိးလၢသးဒ့မုၣ်, နီၢ်သ့ၣ်ဃံၣ်ဒီးပှၤဒူဖိတဝီဖိန့ၣ် ဖါတံၢ်, သးနာ်က့သးထံၣ်ယၤတဘၣ်လီၤယ့ၢ်ဘၣ် ဘၣ်ဃးလၢမုၢ်နုာ်တက့ၢ်ဒုးတဟဲဘၣ်နီတဘျီလီၤယ့ၢ်ဘၣ်နၤ, နီၢ်သ့ၣ်ဃံၣ်န့ၣ် တဲထီၣ်ဝဲက့ၤတမ့ၢ်ဘၣ် ဖါတံၢ်တဝီသးပှၢ် ပဟဲလၢညါကၢၤန့ၣ်နီၤ, တမ့ၢ်ဒၣ်ကျဲတဘိအံၤဘၣ် မၤသးလၢသးမုၢ်ဂၤတဝီဒီးသးပၢ်တဝီဘၢၣ်စၢၤန့ၣ် ဘၣ်ယၤတနွံန့ၣ်အါကတၢၢ်လီၤ. တနွံန့ၣ်အါကတၢၢ်လီၤန့ၣ် မ့ၢ်ဘၣ်တဲလၢဖုၣ်န့ၣ်မးနီၤတုၤလီၤ. အံၤဒီးဘူးထီၣ်လၢအနွံလံနီၤ ကွၢ်နီၣ်ကွၢ်ဃာ်တၢ်မၤတဘၣ်ဘၣ်နၤ, မ့ၢ်တုၤဖဲလဲၣ်တက့ၢ်လဲၣ်, မ့ၢ်ဖျိးတုၤဖဲလဲၣ် မးန့ၣ်ထံၣ်ယၤတဘၣ်လီၤဖါတံၢ်. ပှၤ ပှၤ ပှၤတၢ်အံၤဒုးဘၣ်ဒီးကဘၣ်ဃုက့ၤတဝီကျဲဒုးဘၣ်ဒီးဖးယံာ်ယၤဒီးတဲတဘၣ်ဘၣ်နၤ အုၣ်ယၤအုၣ်ယၤမၤကယီကယီဖိဒိၣ်မုၣ်သူၣ်ဆံးသးဆံးတဂ့ၤ, နသုလ့ၣ်လိၤလ့ၣ်ထီၣ်သုဒၣ်သုတမူတကိးဒီဒူၣ်အံၤ, သနာ်က့ဒီးကျိဒီးဝၣ်တီၢ်ပျိၢ်ပၢ်ဒီဒူၣ်လီၤ. သနာ်က့နမၤကယီကယီလိၣ်ကရီဘၣ်နၤ. ကဲကဲ တဲတမံၤဘၣ်တမံၤကဲ အီၣ်မ့ၤအီၣ်မ့ၤအီၣ်မ့ၤက့ၤ. တဘျီန့ၣ်နီၤ ကၠီၤမုၢ်ဂီၤဒီး ပှၤဒူဖိတဝီဖိနီၤ ဒီးဖှဲၣ်သူၣ်ဖှဲၣ်သးန့ၣ် အီၣ်ဝဲမ့ၤလီၤတဝဲ အီၣ်မ့ၤအီထံမတၤဝံၤနၤ ပှၤတဖျဲဝဲမုၢ်ဘၣ်လီၤတယံလီၤ. ပှၤတဘျီန့ၣ်နီၤ ဘူးထီၣ်လၢမုၢ်ဟါလီၤန့ၣ် တဝီသးပှၢ်န့ၣ်နၤ အဲၣ်ဒိးတဲတ့ၢ်ဝဲကၠီၤမုၢ်ဂီၤတၢ်တမံၤ, ခွဲးတ့ၢ်ဝဲကၠီၤမုၢ်ဂီၤန့ၣ်, မၤသးလၢပှၤခဲလၢာ်အကျါန့ၣ် ကွၢ်ဝဲကၠီၤမုၢ်တဂၤန့ၣ် ဘၣ်ဒီးဖျါလီၤဆီဘၣ်အီၤဒီးတဲတဘၣ်ဘၣ်နၤ. တဘျီန့ၣ်နီၤ လဲၤဃီၤဝဲလၢကၠီၤမုၢ်ဂီၤန့ၣ်ဃဲ, ကဲဖိဒိၣ် ပိာ်ထီၣ်ဖါတံၢ်ခံဒ်နီၤ, သနာ်က့န့ၣ် ဖါတံၢ်ကတဲနၤတၢ်တမံၤတဝဲ, အၢ သ့လီၤဖါတံၢ်. တဘျီန့ၣ် ပိာ်ထီၣ်ဝဲတဝီသးပှၢ်ခံနီၤ လၢဘျီၣ်ဃၢၤတစဲးဖိတဝဲ, ဖိဒိၣ်ဧၢ, ဖဲတဝီဖျၢၣ်ပူၤအံၤ အိၣ်ဒီးပှၤလီၤဆီတဂၤ, ဘၣ်တၢ်ကိးအမံၤလၢဖါတၢ်မဲ, ဖါတၢ်မဲ. တၢ်လၢဖါတၢ်မဲတဂၤန့ၣ် ဂဲၤဝဲတၢ်သ့တၢ်ဘၣ်တၢ်အူတၢ်ပီလီၤ. နာ်က့ဘၣ်ဃးလၢန ဒ့မုၣ်နီၢ်သ့ၣ်ဃံၣ်တဂၤန့ၣ်, သနာ်က့နီၤ နသုအိၣ်ခိးန့ၢ်အက့န့ၣ်မ့ၢ်နီၤ, အိၣ်ခိးန့ၢ် အဝဲမံန့ၣ်အိၣ်ခိး တလိၣ်မံဘၣ်မ့ၢ်နီၤ, မ့ၢ်မံမံတဂၤတကလဲာ်. ဘၣ်သ့ၣ်သ့ၣ်ဖါတၢ်မဲန့ၣ် ထံၣ်ဝဲပိာ်မုၣ်လၢဒိၣ်တၢ်မ့ၢ်ဂ့ၤန့ၣ်, အဝဲန့ၣ်ထီၣ်မံဝဲလၢမုၢ်နၤခီ တွံၢ်ဝဲမၤမံပှၤညီ, အူမံပှၤညီပှၤနီၢ်သူၣ်နီၢ်သးနီတဂၤဘၣ်. အဝဲဖါတံၢ်ကတဲပလီၢ်ဆိပာ်စၢၤနၤဒ်န့ၣ်လီၤနဝၤ. အဝဲန့ၣ်အိၣ်လၢဃုာ်ပူၤသ့ၣ်ပူၤဟဲက့ၤလီၤတသီခံသီမးတဘျီလီၤ. တၢ်လၢပှၤကညီသ့ဝဲတၢ်သ့တၢ်ဘၣ်ဒ်န့ၣ်လီၤန့ၣ်, ပှၤတမှံၤဟဲလီၤမ့ၢ်ဂ့ၤ, ပိာ်မုၣ်ပိာ်ခွါမ့ၢ်ဂ့ၤသ့ၣ်ညါဝဲလီၤ. လီၤဂာ်ဒ်သိးတၢ်သ့တၢ်ဘၣ်ဒုးသ့ၣ်ညါအီၤတမံၤဒီး ယတဲတဘၣ်ဘၣ်. ဖဲပတဝီအံၤဘၣ်ဃးလၢပိာ်မုၣ်ဒိၣ်တၢ်မ့ၢ်ဂ့ၤန့ၣ်, အဝဲန့ၣ်အါတက့ၢ်လၢမံဃုာ်ဘၣ်ဝဲလီၤ. ပတဲဘူးတဘူၣ်ဘၣ်မ့ၢ်နီၤ အိၣ်ဒီးတၢ်သ့တၢ်ဘၣ်. သနာ်က့တထံၣ်ကျီဟဲဟးက့ၤဟးထီၣ်တဝီကရီဘၣ်. အိၣ်လၢသံၣ်ပူၤပှၢ်ပူၤလၢဃုာ်လၢသံၣ်ကျါလီၤပှၤန့ၣ် ပှၢ်တဘျီန့ၣ် ကၠီၤမုၢ်ဂီၤန့ၣ် ကနၣ်တၢ်ယၢ်ခီယၢ်ခီနၤ အၢယၤအၢယၤဖါတံၢ်, မ့ၢ်တဲပလီၢ်ပဒီဆိပာ်စၢၤယၤဒ်ဒီးကတဲကျၢၤဘၣ်က့ၤ, ဖါတံၢ်တဖၣ်လၢအဝဲဒၣ် နီၢ်သ့ၣ်ဃံၣ်အဖါတံၢ်တဖၣ်န့ၣ်, မ့မ့ၢ်ဒီးဖါတံၢ်မၢလီၤနၤဒုးအဂုၤအဂၤတအိၣ်နီတမံၤဘၣ် ဖိဒိၣ်အိၣ်ဒၣ်ပှဲၤလီၤ. တဘျီန့ၣ် တဝီသးပှၢ်န့ၣ်နီၤ ဟဲက့ၤဒၣ်လၢပှၤဒူဖိတဝီအိၣ်လီၤန့ၣ်နီၤ သ့ဃၢၤက့ၤဝဲကီၢ်လဲၤမတၤလီၤန့ၣ်, က့ၤလီၤက့ၤဝဲလၢတဝီပူၤလီၤတဝဲ တ တဘျီန့ၣ်နီၤ ကၠီၤမုၢ်ဂီၤန့ၣ် ဒ်သိးတဝီသးပှၢ်တဲပျးအီၤန့ၣ် တဲဝဲ, အဝဲန့ၣ်နီၤ လူၤတဲကျၢၤဘၣ်က့ၤဝဲပှၤအိၣ်ဒီးတီပျိသ့ၣ်တဖၣ်န့ၣ် ကဘၣ်မံတဂၤလၢကလဲၤနီၤ. ခဲန့ၣ်နၤ ပှၤကွၢ်ဟုၣ်ဝဲပကတဲမးနီၤ ဘၣ်ဃးလၢနီၢ်သ့ၣ်ဃံၣ်ဂၤန့ၣ် မူနီၢ်လီၤ တဲဝဲ. ကၠီၤမုၢ်ဂီၤန့ၣ်နၤ တမံတဘၣ်နီၤ, မၤသးအိၣ်တၢ်ကတီၢ်ထံးန့ၣ် ကနၣ်တၢ်ယၢ်ခီ ယၢ်ခီနၤ, တဖျၢၣ်ဖိနၤဧၢ ဖံသးပှၢ်ဒီးပှၤဒူဖိတဝီဖိနၤ, တၢ်တမုၢ်လံၤမုၢ်ပှၢ်သ့ၣ်တဖၣ်နီၤ ကၠိမံလၢာ်ဒီးယလီၤ တဲဝဲ. ကၠီၤမုၢ်ဂီၤန့ၣ် ကွၢ်ယၢ်ခီ ယၢ်ခီနၤ, ကွၢ်တၢ်လၢမံခိၣ်ဒီထံၣ်ထံၣ် ထိးလီၤခိၣ်လၢတဝီထံၣ်ထံၣ်နၤ ကွၢ်ကၠိတၢ်န့ၣ်ဖျါ ကွၢ်ဃီၤဝဲန့ၣ်မးနီၤ. တဘျီန့ၣ်နၤ အိၣ်ခီ အိၣ်ခီ အိၣ်ခီနၤ နီၢ်သ့ၣ်ဃံၣ်ဂၤန့ၣ် နၤပျံၤဘၣ်သးဒီးယ့နၤဧၢ. တဘျီန့ၣ်နၤ မၤသးဒ်သိးနီၤ အဝဲကဲထီၣ်ဝဲကယီကယီနၤ, အပှၤဖါတံၢ် သးကလဲၤလၢကၠီၤမုၢ်ဂီၤအိၣ်တဘျီတဲဝဲ. အ့ဟ့ ကၠီၤမုၢ်ဂီၤမ့ၢ်နအိၣ်ဖဲတၢ်ခၢၣ်သးအံၤ နကၠီမုၢ်ဂီၤန့ၣ် အိၣ်ခိးတၢ်လၢတၢ်ကတီၢ်ထံးန့ၣ်နၤ ကွၢ်ဟုၣ်တၢ်ဒီးတဲတဘၣ်မးနၤ, အတဘၣ်နီတမံၤဘၣ် သးလဲၤတဲတကွၢ်ဒီးစဲးဝဲတဲဝဲ. ဃ့ဝဲတၢ်ခွဲးတၢ်ယာ်လဲၤလိာ်ဘျီနၤ ပှၤဖါတံၢ် လွံၢ်ဂၤယဲၢ်ဂၤန့ၣ် ကနၣ်တကဲထီၣ်ယဲၢ်ဘၣ်နီၤ ခဲန့ၣ်ဒီး နမ့ၢ်လဲၤလဲၤယၤဖိဒိၣ်မုၣ်တဲဝဲ. တဘျီန့ၣ်ဒီး နီၢ်သ့ၣ်ဃံၣ်န့ၣ် ထိးလီၤခိၣ်လၢကၠီမုၢ်ဂီၤန့ၣ်ဃဲနၤ, ကၠီ တနၤညါန့ၣ် ဆိကမိၣ်ဆိကမးဒ်လဲၣ်. ဒီးဆိကမိၣ်ဆိကမးတၢ်ဘၣ်နီတမံၤဝဲလဲၣ်နၤဒ့မုၣ်, အဝဲအံၤဒီးဆိကမိၣ်သးကမံညီဖဲနကပၤဒ် အပှၤမံနကပၤဒုးကဲထီၣ်ဝဲလဲၣ်ဒ့မုၣ်, ခဲကီးဒီးပှၤကဆိကမိၣ်ကမၣ်ပှၤဒီးတၢ်အံၤ, တၢ်အံၤဒီးမုၢ်နၤတၢ်ခံးနၤဧၢ နဟဲဒီးပှၤတအိၣ်နီတဂၤဘၣ် ယအိၣ်နၤဒီးယၤခံဂၤလီၤ. က့ၤက့ၤဝံသးစူၤလီၤဒ့မုၣ် နက့ၤမံက့ၤလၢဖါတံၢ်သ့ၣ်တဖၣ်န့ၣ်အကျါန့ၣ်တဲဝဲ. တဘျီန့ၣ်နီၤ ဃ့ဝဲတၢ်ခွဲးတၢ်ယာ်ဒီးကၠီမုၢ်ဂီၤလဲၤလိာ်နၤဧၢ လ့လိာ်လ့ထီၣ်က့ၤဘျီန့ၣ်, ဖါတံၢ်ယဲၢ်ဂၤန့ၣ် သ့ၣ်ညါဝဲလံနီၤ, မ့မ့ၢ်လၢနီၢ်သ့ၣ်ဃံၣ်တဂၤဒီး တၢ်အဲၣ်ကဲဘုးလိာ်သးဒီးကၠီမုၢ်ဂီၤလီၤတံၢ်လံ. ကၠီမုၢ်ဂီၤနာ်က့သ့ၣ်ကအဲၣ်ဘၣ်အီၤတယ့ၢ်လီၤ နာ်က့ဒီး တဲဖျါဝဲတဘူၣ်ဒံးဘၣ်မးနီၤ. ဃ့ဃ့ဃ့လဲၤလိာ်လီၤဒီးမၤတဘၣ်ဘၣ် ကၠီမုၢ်ဂီၤတဲဝဲကဲ မ့မ့ၢ်ဒီးမံဒီးဘၢၣ်စၢၤအိၣ်တစဲးဖိ, ကၠီမုၢ်ဂီၤန့ၣ်နီၤ ကဲန့ၣ် ပာ်လီၤဆီန့ၣ်အလီၢ်လီၤန့ၣ် သ့သ့ဘၣ်ဘၣ်ဒီးယံာ်နီၤ နီၢ်သ့ၣ်ဃံၣ်ဂၤန့ၣ် တီၢ်လီၤဒီးမံလီၤယ့ၢ်လီၤတဲဝဲ. ဖဲဖါတံၢ်သ့ၣ်အကျါန့ၣ် မံတန့ၢ်ဘၣ်မးနီၤ ဖါတံၢ်အိၣ်ခိးဝးဝးမံတန့ၢ်ဘၣ်တဲဝဲ. လဲၤမံဝဲကၠီမုၢ်ဂီၤခီၣ်ထံးလီၤဝဲမံန့ၢ်ခဲခဲနၤ. တဘျီန့ၣ်နၤ ပှဲၤနၣ်ရံၣ်ပှဲၤနၣ်ဖီလဲၣ် တဲတဘၣ်ဘၣ်တဲဝဲ. ဘၣ်ဃးလၢပှၤအိၣ်ဝဲဒၣ်ဘျီၣ်ပူၤသ့ၣ်တဖၣ်န့ၣ်နၤ, ကၠီမုၢ်ဂီၤပှၤဒူဖိတဝီဖိဒီးမံတဲဝဲ. မုၢ်ဂၤပကတဲမးနီၤ ဒ်သိးဖံသးပှၢ်အတဝီနီၤ ဖိဒံဖိသၣ်သ့ၣ်တဖၣ်မံတဲဝဲ. ဖါတံၢ်ယဲၢ်ဂၤနာ်က့သ့ၣ်မံတနီၣ်သူၣ်နီၣ်သးဘၣ်. လီၤဂာ်သိးတၢ်မံန့ၣ်မ့ၢ်အိၣ်ဖဲလဲၣ်တဲတဘၣ်ဘၣ်နီၤ, ဘၣ်ဒီးပှၤမ့ၢ်စ့တွံနၤနာ်က့သ့ၣ်တဖၣ်န့ၣ် တနီၣ်သးဘၣ်တဲဝဲ. တဘျီန့ၣ်ကၠီမုၢ်ဂီၤတမံဘၣ် ကွၢ်ဝဲတၢ်အိၣ်ဘှ့ၣ်ညီနီၤ, ကုၢ်လီၤပၠးဒီးမ့ၣ်အူန့ၣ်နၤ မၤသးမ့ၣ်အူအ့ၣ်ဖျါဂီၤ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 , တဘျီန့ၣ်နီၤ ဘၣ်ကွၢ်ဃီၤလၢ နီၢ်သ့ၣ်ဃံၣ်န့ၣ်မံလီၤတဲဝဲ. အပှၤဒ်သိးတဝီသးပှၢ်တဲန့ၣ်နၤ ကဲဃဲၤဒီးယ့ၢ်တဲဝဲ. ပှၢ်တဘျီန့ၣ် ဝဲထီၣ်တဂၤဒီးယ့ၢ်ဝံၤဒီးထၢၣ်ဘျၢၣ်တဲဝဲ. ဟဲထီၣ်ကၠီၤဖု, ကၠီၤဖု ကၠီၤဖုနၤ, ဝံၤ ကဘၣ်မ့ၢ်ပှၤတဂၤဒီးတဲတဘၣ်ဘၣ်နၤ. တဘျီန့ၣ်ကၠီမုၢ်ဂီၤနၤ ဂဲၤထီၣ်ဆ့ၣ်နီၤကယီကယီကယီနၤ, တဘျီန့ၣ်နီၤ ဖီဃာ်ဝဲဒီးထၢၣ်ဃဲၤဃဲၤဒီး ပှၤတဂၤဟဲမး ဘူးထီၣ် ဘူးထီၣ် ဘူးထီၣ်ဘျီန့ၣ် ကၠီမုၢ်ဂီၤန့ၣ် ဘံၣ်လီၤမဲာ်ဃဲၤ ပာ်မံအသးဒ်န့ၣ်တဲဝဲ. ပှၤတဂၤန့ၣ်ဒုး နီၣ်ဖးဒိၣ်ဖးထီတဲဝဲ, တယွဲၢ်ဃီဒီးတဝီသးပှၢ်ဒီးယ့ၢ်လီၤနၤ. ကွၢ်လီၤဝဲမ့ၣ်အူပိၢ်တပိၢ်နၤဧၢ, တဖျဲဝဲလူၤကွၢ်ဝဲပှၤကညီဝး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 နၤ. ကွၢ်ဃီၤကၠိန့ၣ်လိၣ်ဝဲဒၣ်လၢနီၢ်သ့ၣ်ဃံၣ်အိၣ်တီၤန့ၣ်တဲဝဲ. တဘျီန့ၣ်တဲထီၣ်တၢ်ဒ်လဲၣ်. ဆိကမိၣ်သးဒီးပှၤအိၣ်ဒီဒူၣ်ဒီထၢနၤဧၢ, ဒီးမိၤဆူၣ်ဒီးမိၤဆူၣ်ဒီးကျိဒီးဝၣ်နၤ, တၢ်သ့တၢ်ဘၣ်တအိၣ်နီတဂၤမုၢ်သွံ, တၢ်ပိာ်မုၣ်ဝၤဒိၣ်တၢ်ဂ့ၤမးနၤ. ပှၤလ့ၣ်လီၤပၠးဒီးအပျ့ၤန့ၣ် နီၢ်ထံလီၤနၢ်ထံလီၤဒီးယ့ၢ်လီၤဒီးဝဲကွၢ်ဝဲဒၣ်နီၢ်သ့ၣ်ဃံၣ်န့ၣ် ကၠီမုၢ်ဂီၤန့ၣ်ဒၣ် ကတဲာ်ကတီၤဘၣ်သးဃဲဃဲနီၤ, အဝဲန့ၣ်တသ့ၣ်ညါဘၣ်. ကွၢ်ဝဲကၠီမုၢ်ဂီၤန့ၣ် ဆိကမိၣ်ကၠီမုၢ်ဂီၤမံလီၤတဝဲ. တချုးလၢယပုၢ်ထီၣ်တၢ်ပိာ်မုၣ်ဖိတဂၤအံၤလၢသးဟံၣ်ဒံးဘၣ်ဒုး သးကထူအီၣ်ဆိမိၤကျိနီတဖဲနၤ. တဘျီန့ၣ်ဝဲဘုးလီၤဝဲဖဲထၢၣ်ပူၤန့ၣ် မိၤကျိဆၢဖျၢၣ်တဝဲ. သ့လီၤဝဲညါသိးတကၠူၣ်နၤဧၢ, ဒွဲၣ်ထီၣ်နၤ ဆ့ၣ်နီၤဆိမ့ၣ်အူဒ်သိးတၢ်ဂိၢ်သးန့ၣ်တဝဲ. တဘျီန့ၣ်အိးထီၣ်ဝဲမိၤကျိမ့ၢ်ခံဖၢဧါ သၢဖၢဧါဒီးယ့ၢ်တဝဲ. တဘျီန့ၣ်နၤ ကွၢ်ဒၣ်ဝးဝးဝးလီၤန့ၣ်နီၤ, လဲၤဃီၤဝဲဒၣ်လၢနီၢ်သ့ၣ်ဃံၣ်အိၣ်န့ၣ်နၤဧၢ, လၢကဖီၣ်ထီၣ်နီၢ်သ့ၣ်ဃံၣ်လီၤန့ၣ် ကၠီမုၢ်ဂီၤတဝံၤန့ၣ် စုသၣ်ခိၣ်န့ၣ် ဖးအီၤကလါနၤဧၢ, လီၤထဲးခံထၢတဝဲ. ပှၤတုၤလၢလီၤက့ၤခံထၢဒ်န့ၣ်လီၤ, ဘၣ်ဒီးတၢ်အူတၢ်ပီလၢအူမံပှၤညီသ့ၣ်ပျၢ်လၢာ်ဒီးတဲတဘၣ်တဝဲ. တုၤလၢပှၤနၢ်ဟူဝဲတၢ်လီၤဃံသီပရိၤလီၤဒီးပှၤနီၢ်သးတဝဲ. လၢပှၤနီၢ်လီၤကျီကျီကျါ မတၤလဲၣ်နၤ, ပှၤနၢ်ဟူလၢကၠီၤမုၢ်ဂီၤထိလိာ်သးတၢ်ဒုးန့ၣ်တဲဝဲ သီၣ်မၤပံၤပူၤပၤန့ၣ်နၤဧၢ, ကၠီၤမုၢ်ဂီၤတဲဝဲလိၣ်ပျံၤဘၣ်နီၤ, အိၣ်ဖဲန့ၣ်ကဲလံ အိၣ်ဖဲန့ၣ်ကဲလံ မၤကဲၤဒိၣ်နီၢ်တသူမ့ၣ်အူန့ၣ်နၤ. ပှၤတဘျီန့ၣ်နီၤ ပာ်သးနီၢ်ဒိၣ်နီၢ်ထီဒီးယံၤတဲဝဲ ထိလီၤတဲဝဲ တဘျီန့ၣ်နၤ နၤထိယၤထိ နၤထိယၤထိနၤဧၢ, နၤဖါတံၢ်တဖၣ်ကၠီၤနီၢ်ကျိကျီကျီကျါကျါနၤ. ပှၤတဘျီန့ၣ်နီၤ ဖါတံၢ်တဖၣ်နၤဧၢ, အဝဲတဘၣ်လဲၤကိးတဝီသးပှၢ်သုနၤ. ကၠီၤမုၢ်ဂီၤန့ၣ် တဲထီၣ်ဝဲက့ၤ လဲၤကိးတဝီသးပှၢ်န့ၣ်န့ၣ် မၤသးကိးညါတစဲးဖိ ဖါတံၢ်လဲၤလီၤစ့ၢ်တဝီန့ၣ်တဲဝဲ. ပှၤဖါတံၢ်လွံၢ်ဂၤယဲၢ်ဂၤန့ၣ် ဂဲၤထီၣ်ကျီကျီကျါကျါနၤ ထိလီၤခိၣ်ဝဲတဝီန့ၣ် လဲၤလီၤဝဲတဝီန့ၣ်တဲဝဲ. ကၠီၤမုၢ်ဂီၤထိတဖျဲၣ်ဖိနၤ ပှၤကနၣ်ဝဲတလိၤညါလီၤဘၣ်နၤဧၢတဲဝဲ. ပှၤအလိၤဘျ့တဲဝဲ, မၤထီၣ်ဝဲတၢ်သ့တၢ်ဘၣ်န့ၣ်ဒီး အလိၤဘျ့သိးတံၤတူာ်တဲဝဲ. ကၠီၤမုၢ်ဂီၤသံတံၢ်ဟ့ၣ်ဒီးပှၤတဂၤလိၤဘျ့ဂၤန့ၣ်နၤ လၢကစံၣ်လီၤန့ၣ်နၤ စံၣ်တလိၤလီၤတဲဝဲ. ပလူလဲၣ်ဝါစုတပၤန့ၣ် နၤခိးတြီဃာ်ဝဲမဲာ်ညါန့ၣ် နၤ အဝဲလီၤထံးခံဆ့ၣ်နီၤထၢနၤ တသီၣ်တသဲလၢၤဘၣ်နၤ ကိာ်ပူၤအီၤတဲဝဲ. ပလူလဲၣ်ဝါစုတပၤန့ၣ်နၤဧၢ, ဒီးစုနၢယဲၢ်ဘိန့ၣ် ဟဲဝဲကယီကယီကယီနီၤ. ပှၤတအံၤဃာ်ဝဲတဂၤန့ၣ် သီၣ်မၤပြးကလးလီၤန့ၣ် ပလူလဲၣ်ဝါတပၤန့ၣ်နီၤ လီၤမၢ်က့ၤဝဲလီၤဒီး တဘျီန့ၣ်နီၤ ကၠီၤမုၢ်ဂီၤနၤ ကွၢ်လီၤယဲၢ်ထၢၣ်လီၤန့ၣ် ပလူလဲၣ်ဝါတပၤန့ၣ် အိၣ်န့ၣ်တၢ်သွံၣ်လီၤနၤ. ဒီးသးပလူလဲၣ်ဝါတပၤအံၤ အိၣ်န့ၣ်တၢ်သွံၣ်တၢ်သွဲတဘျီဘျီလံနၤဧၢ, တၢ်မ့ၢ်ဂ့ၤဧါဂ့ၤဧါဒုးထံၣ်တဘၣ်ဘၣ်နၤ. မၤစၢၤယၤဒ်ဒုးဂ့ၤလီၤသုနၤ. တဘျီကၠီၤမုၢ်ဂီၤက့ၤစံၣ်ဝဲဒၣ်လၢဘျီန့ၣ်နၤ, ဟ့ၣ် ဖါတံၢ် ထုးထီၣ်သုထံလၢမီမီန့ၣ် သးကလူသဲဃၢၤက့ၤသးစုတပၤဒ်တဲဝဲ. ကၠီၤမုၢ်ဂီၤန့ၣ် လူသဲဃၢၤက့ၤဝဲကၠီမတၤအစုမတၤဝံၤလီၤန့ၣ်တဲဝဲ. တဘျီန့ၣ်တဝီသးပှၢ်ပၢလီၤလံ ဒီးကၠီဝဲဘိဒီးစိခံကပီၤပာ်တဲဝဲ. ဟဲထီၣ်န့ၣ်တဲဒၣ် ပလၢပၢ်လါ ပလၢပၢ်လါနၤ. ဟ့ၣ် ဒီးဖျီၣ်ဖိဒိၣ် ကဲထီၣ်သးဒ်လဲၣ်နၤ. အပှၤဖါတံၢ်ဧၢ, ဒ်သိးတဲန့ၣ်မ့ၢ်လီၤ. ပှၤတဂၤအံၤဒီး ဒ်လဲၣ်ခီလဲၣ်တဲတဘၣ်ဘၣ်နၤဧၢ, ကယီထီၣ်ဝဲသးဒ့မုၣ်လီၤ, ကယီထီၣ်သးဒ့မုၣ်လီၤဒီး သးထိးဝဲန့ၣ်န့ၣ်, အ့ ဒီးနမၤန့ၢ်ဧါ, န့ၢ်ဧါန့ၢ်ဧါ လဲၤလ့ကွၢ်ဘၣ်ဖါတံၢ်အိၣ်ဖဲလဲၣ်လီၤ. မ့ၢ်သံအမူအဒုးတဲတဘၣ်ဘၣ်. တဘျီန့ၣ်နီၤ တဝီသးပှၢ်န့ၣ်နၤ မၤသးလဲၤတဘိဘိတဘိဘိနၤ. မၤသးကၠီၤမုၢ်ဂီၤနီၤ ပှၤဒူဖိတဝီပာ်လီၤယံၤ, တဝီသးပှၢ်ပှၤဒူဖိတဝီပာ်လီၤလဲၤကွၢ်ဝဲန့ၣ်တဲဝဲ. လဲၤကွၢ်ဝဲဘူးထီၣ်ဘူးထီၣ်ကွၢ်လီၤလီၤန့ၣ်တဲဝဲ, ဒီးကၠီလီၤ ပှၤတဂၤအံၤ တလီၤဆီဒီးပှၤတီၢ်ဘံၣ်တၢ်ဝဲပကတဲမးနီၤ, ပှၤတီၢ်ဘံၣ်တၢ်သ့ၣ်တီၢ်ဘံၣ်တၢ်ဝၣ်ဝဲတဲဝဲ, ဘံၣ်တၢ်ကျါတဲဝဲ. ခိၣ်နူာ်ဖျိးထီၣ်ဝါဟး, မဲာ်ချံဖျိးထီၣ်စုတဘှံးခီၣ်တဘှံးလၢၤဘျီတဲဝဲ. ဖိ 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 ဖိဒိၣ်ဖျိးဒၣ်အံၤ, လၢ တဘှံးလၢာ်လံမ့ၢ်ဖိဒိၣ်. တဲတဘၣ်ဘၣ်ဖါတံၢ်ဧၢ, အဝဲဒုးပာ်ဒ့ၣ်ပာ်ကမၣ်ယၤတဂ့ၤ. အဝဲဒုးမၤတၢ်အၢတၢ်သီဒီးပတြီဆၢလီၤပကစၢ်သးလီၤဖါတံၢ်. အဝဲတမ့ၢ်သးမၤသံအီၤဘၣ်မးနီၤ. သနာ်က့မၤတၢ်တဘၣ်အီၤဒုးထံၣ်တၢ်တဘၣ်ဘၣ်လီၤဖါတံၢ်. တဝီသးပှၢ်န့ၣ်နၤ တုၤလၢထံၣ်ထီၣ်ဝဲပှၤတဂၤန့ၣ်နီၤ ဖါတၢ်မဲတဂၤသံဒ်န့ၣ်လီၤန့ၣ်တဲဝဲ. တဝီသးပှၢ်န့ၣ်နၤ လၢကစၢ်ကျီကစၢ်ကျါန့ၣ်နၤ သူၣ်ခုသးခုဒၣ်မံၤတဲဝဲ. ပှၤဖိဒိၣ်ဧၢ, တၢ်ဘျုးတၢ်ဖှိၣ်လီၤ, တၢ်ဘျုးတၢ်ဖှိၣ်လီၤနၤ. ဖါတၢ်မဲတဂၤအံၤ သံဒ်အံၤ ဘၣ်သ့ၣ်သ့ၣ်ဒူဖိတဝီပူၤ လၢမံဃုာ်ဘၣ်ဝဲနီၤ ထီၣ်မံဝဲဒၣ်ပှၤပိာ်မုၣ်ပှၤမၢၤသ့ၣ်တဖၣ်န့ၣ် ဘၣ်ဒီးကသးခုဃးဃ့. ပှၤကွၢ်အီၤတမုာ်အဒီတဝီ, အိၣ်ဒီးတၢ်သ့တၢ်ဘၣ်ဒံးပှၤမၤဘူးတဘူၣ်ဘၣ်. ဖိဒိၣ် ဘၣ်ဒီးနၤနဂၤတၢ်ကဘၢမုာ်နၤ. ဖါတၢ်မဲအံၤမုာ်နီၢ်လီၤ အိၣ်ဒီးတၢ်သ့တၢ်ဘၣ်တၢ်အူတၢ်ပီနၤ. တၢ်သ့တၢ်ဘၣ်တၢ်အူတၢ်ပီတဲတဘၣ်ဘၣ်ဖါတံၢ်. အဝဲဒုးသးနာ်က့သ့ၣ်နၤ ဒ်သိးဒီသဒၢလီၤကစၢ်သးဒုး တၢ်သ့တၢ်ဘၣ်ဒုးတစဲးတမှဲၤအိၣ်တၢ်တၢ်လီၤတၢ်. ယၤ ကဲ ကဲ မ့မ့ၢ်ဒ်န့ၣ် သးပှၤဒူဖိတဝီဖိ ခူၣ်လီၤက့ၤဖါတၢ်မဲတဂၤအံၤ. သနာ်က့န့ၣ် ဖါတၢ်မဲတဂၤတအိၣ်အလီၢ်ခံလီၤန့ၣ် ပှၤဒူဖိတဝီပူၤအံၤ ကအိၣ်ဘၣ်လိၤလး ကန့ၢ်တၢ်သဘျ့မးနီၤ. တဘျီန့ၣ်ဒီးကွၢ်သးယၢ်ခီ ယၢ်ခီ ယၢ်ခီလီၤနၤ. တဝီသးပှၢ်တဲထီၣ်ဘၣ် ကဲ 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 အဝဲမၤယံာ်မၤနီၢ်သးသ့လၢၤဘၣ်. ပခူၣ်လီၤက့ၤဖါတၢ်မဲတဂၤမ့ၢ်ဝံၤလီၤန့ၣ် ပကတဲသကိးထွဲက့ၤဒၣ်ထံၣ်ဒ်လီၤန့ၣ် ပကမံဂဲၤဒီးအိၣ်ဘှံးအိၣ်သါက့ၤလီၤ ဘၣ်မနုၤဃိလဲၣ်. အဝဲဒီးကဘၣ်မံကဘၣ်ဂဲၤနီၤက့ၤနၤ. တဘျီန့ၣ်ဒီး နီၣ်ဂံၢ်အါဒ်န့ၣ်နၤ တဲထီၣ်သးဘၣ်နၢ်ဘၣ်နၢ်နီၤ ခဲန့ၣ် ခိၣ်ဘံခိၣ်ဘၢလီၤက့ၤဝဲဖါတၢ်မဲတဂၤန့ၣ်ဝံၤလီၤန့ၣ်နီၤ ပှၤတဝီသးပှၢ်ဒီးပှၤဒူဖိတဝီန့ၣ်နီၤ အါဒံအါဂၤန့ၣ် စံးဘျုးစံးဖှိၣ်ဝဲဘၣ်ဃးလၢ ပကတဲမးနီၤ ကၠီၤမုၢ်ဂီၤန့ၣ် ဒီးသူၣ်ဒီဖျၢၣ်သးဒီဖျၢၣ်လီၤတဲဝဲ. ခဲန့ၣ်တဝီသးပှၢ်တဲဝဲကဲ အဝဲဒုးတမ့ၢ်တၢ်ဂၤဘၣ် ဖိဒိၣ်နီၤ အဝဲဝံၤဝဲတဲဝဲလံ. တမ့ၢ်လၢပာ်ဒိၣ်ပာ်ထီနၤ နမၤနၢၤက့ၤပှၤတဂၤအံၤ, ပှၤတဂၤအံၤအၢသံလိၣ်သံလီၤ. တဘျီန့ၣ်နီၤ တဝီသးပှၢ်န့ၣ် ကိးသးဒီးပှၤဒူဖိတဝီဘၣ်နၢ်ဘၣ်နၢ်လီၤန့ၣ် က့ၤလီၤက့ၤဝဲလၢတဝီပူၤန့ၣ်လီၤတဲဝဲ. ပှၤတဘျီန့ၣ်နီၤ ဘၣ်ဃးလၢကၠီၤမုၢ်ဂီၤန့ၣ်နီၤ ကွၢ်ထံက့ၤဝဲဒၣ် နီၢ်သ့ၣ်ဃံၣ်န့ၣ်နၤ ပှၤနီၢ်သ့ၣ်ဃံၣ်န့ၣ်နၤဧၢ ဟဲသုးဘူးက့ၤသးလၢကၠီၤမုၢ်ဂီၤန့ၣ်ဃဲဃဲ. အပှၤတမ့ၢ်ဝဲကၠီ နကွၢ်ထံပသ့ၣ်ယၤတဘၢဘၢမ့ၢ်ဘၣ်မနုၤညါဒီး, အပှၤဒ့မုၣ်ဧၢ လၢနဂီၢ်န့ၣ်နၤပူၤဖျဲးလံ, အဝဲကၠီမဲတပၣ်ဘၣ် ပၣ်ကနဲပှၤဒူဖိတဝီလဲၤလဲၤဒုး, မ့ၢ်နၤဒုးနီၤ ဖါတၢ်မဲဂၤကမၤသးဒ်လဲၣ်န့ၣ်ဘၣ်န့ၣ်, ကၠီဆိကမိၣ်ဒီးတဘူၣ်ထီၣ်ယံာ်လၢၤဘၣ် နၤဒ့မုၣ် ပှၤမၤသးဒ်သိးပကတဲမးနီၤ နီၢ်သ့ၣ်ဃံဂၤန့ၣ် တဲဝဲ, ကနၣ်တဖျၢၣ်ဖိလီၤ စိခိၣ်စိနၢ်နီၤ မၤသးဒ်သိးနီၢ်ပိာ်မုၣ်ပိာ်မီၤဒ်န့ၣ်ဒီး မဲာ်ဆှးနီၤက့ၤတဲဝဲ. ခဲန့ၣ်ကၠီမုၣ်ဂီၤတဲဝဲကဲ ဒ့မုၣ်တလိၣ်မဲာ်ဆှးအီၤမးနီၤ သနာ်က့ဒီးတၢ်ဝံၤန့ၣ်ဝံၤဝဲလံ. ခဲန့ၣ်တဲလိာ်သးဘၣ်နၢ်ဘၣ်နၢ်လီၤန့ၣ်နီၤ စဲးမံက့ၤဝဲလီၤ တဲဝဲ. တုၤလၢမုၢ်ဆ့ၣ်ဝါလီၤနၤ ကဲတဲလိာ်သးကျီကျီကျါကျါလီၤန့ၣ်နီၤ ဂဲၤထၢၣ်နၤ, အိၣ်ခိးကွၢ်လီၤဝဲတဝီသးပှၢ်န့ၣ်နၤဧၢ တဖျၢၣ်ဖိနၤဧၢ တဝီသးပှၢ်န့ၣ်ဟဲထီၣ်လံတဲဝဲ. တဝီသးပှၢ်ဟဲထီၣ်ဝဲတဘျီန့ၣ်နၤ ပှၤတဝီဘၣ်ဒီးလၢညီနၤဧၢ ဒီးပိာ်မုၣ်ပိာ်မၢၤဖိဒံဖိသၣ်နၤ, ဒီးသူၣ်ကံသးပှၢ်ဒီဒူၣ်ဒီထၢတဲဝဲ. ထိၣ်လီၤခိၣ်လီၤန့ၣ်နီၤ ဟဲထီၣ်ဝဲဒၣ်လၢ ကၠီမုၣ်ဂီၤအိၣ်ဒၣ်ဘျီဖျၢၣ်န့ၣ်ဝဲ, ဟဲထီၣ်ဝဲဘူးထီၣ် ဘူးထီၣ် ဘူးထီၣ်နၤ, ဧၢ, ဒီဘျီဂဲၤထၢၣ်လံဧါနၤ, တံၤဧၢ ဂဲၤထၢၣ်လံတံၤ အိၣ်ခိးနသုလီၤ ဆိကမိၣ်သးကဖျိနၤ, အါ ပှၤဖျိဒံးဝဲလဲၣ်လံ ပှၤဒူဖိတဝီထီၣ်ကၠီလံ မ့ၤဖိထံဖိနၤဧၢ ကသူဟီၣ်ဘီၣ်ကနးလီၤတဲဝဲ. ပှၤတုၤလၢပကတဲမးနီၤ ပှၤတမှံၤတပျီၤပကတဲမးနီၤ ဖဲအဝဲဒၣ်ကၠီမုၣ်ဂီၤဖှဲၣ်သူၣ်ဖှဲၣ်သးနီၤ တဘျီန့ၣ်ထံၣ်ဝဲလၢပှၤထီၣ်ကၠီမ့ၤဖိထံဖိနီၤ ကသူဟီၣ်ဘီၣ်မိၢ်မိၢ်နီၢ်နီၢ်လီၤနၤ ပှၤဂဲၤထၢၣ်မးကျီကျီကျါကျါနၤ ဘၣ်နီၤဘၣ်နီၤလီၤဘဲအီၣ်ဂီၤဒီးအိၣ်နီၤယ့ၣ်တဲဝဲ. တဝီသးပှၢ်န့ၣ်လဲၤတုၤဖဲလီၤန့ၣ်နီၤ ပာ်လီၤဝဲနၤ ပှၤမ့ၢ်ဆီညၣ် မ့ၢ်ထိညၣ်နၤ မ့ၢ်တၢ်ဒိးတၢ်လၣ်နၤ မ့ၤဖိထံဖိန့ၣ် လၢလၢပှဲၤပှဲၤဒ်သိးပှၤမၤဘူၣ်မၤဘါတၢ်တပှဲၤအဂီၢ်ဒီးယ့ၣ်လီၤတဲဝဲ. တဝီသးပှၢ်န့ၣ်နၤ ကွၢ်ဃီၤဝဲကၠီမုၣ်ဂီၤန့ၣ် ကဲကဲဖိဒိၣ်, အဝဲဒီးအါတူၢ်အါနၢ်တဂ့ၤနီၤ အီၣ် မၤဒ်သိးကစၢ်ဒူကစၢ်တဝီလီၤ သနာ်က့န့ၣ် အါတူၢ်အါနၢ်တဂ့ၤနၤ. ပှၤတဘျီန့ၣ်နီၤ လဲၤလီၤဖဲထံကျိနံၤန့ၣ်နၤဧၢ သံစူၤသံခီနၤ တဘျီန့ၣ်နီၤ အီၣ်မ့ၤအီထံလံ တဲတကိးဒၣ်ပၢလၢဘၣ်လၢ်ပၢလၢဘၣ်လၢ်နၤ. တုၤလၢအီၣ်မ့ၤအီထံမတၤဝံၤဘျီန့ၣ်နီၤ တဝီသးပှၢ်တဲဝဲကဲ ဖိဒိၣ်ဧၢ, အဝဲဒုးတၢ်ဘျုးတၢ်ဖှိၣ်လီၤ. သနာ်က့လၢခံဘျီဒီး နမ့ၢ်ဟးက့ၤန့ၣ် ဟးက့ၤဘၣ်လိာ်ဖဲဖါတံၢ်တဝီက့ၤအီၤ. သနာ်က့ဒီးဖါတံၢ်ဒုး အဂ့ၢ်အကျိၤဒိၣ်နီတမံၤဘၣ်. အါ ပှၤဂ့ၤလံဂ့ၤလံ ဖါတံၢ်တဘၣ်နီတမံၤဘၣ်နၤ. တလိၣ်စံးဘျုးစံးဖှိၣ်ဘၣ်ထဲန့ၣ်တဘၣ် ဖါတံၢ် လၢပဝဲဘၣ်စံးဘျုးစံးဖှိၣ်နၤ တူၢ်လိာ်ခီဆၢဘၣ်လၢနဒူနတဝီ ဒဲမ့ၤဖိထံဖိဒီးတၢ်အီၣ်တၢ်အီဒ်သိးကစၢ်ဒူဖိတဝီဖိဒီးဒူၣ်တထၢအသိးလီၤ ဖါတံၢ်. အဝဲဒီးကစံးဘျုးစံးဖှိၣ်နၤက့ၤတၢ်ဘျုးဖးဒိၣ်လီၤ ဖါတံၢ်. ခံမံၤတမံၤလီၤန့ၣ် အံၤဖါတံၢ်, ဘၣ်ဃးလၢဖံသးပှၢ်ဂၤပှၤဒူဖိတဝီဖိန့ၣ် နကဒ့ဘူၣ်န့ၢ်ဘါဖးဒိၣ် အီၣ်ဘၣ်က့ၤဝဲမ့ၤဖိနီၤထံဖိ, အီၣ်ဘၣ်က့ၤဝဲတၢ်ဒိးတၢ်လၣ်ညၣ်အုၣ်ဖိမတၤဖိန့ၣ်, သနာ်က့န့ၣ်နၤ နကဒ့ဘူၣ်ဒ့ဘါဖးဒိၣ်ဖါတံၢ်. အုယၤအုယၤ အဝဲန့ၣ်ယၤ အဝဲန့ၣ်ယၤ ဖိဒိၣ်ကဲ အဝဲဒီးနသုကအိၣ်ဘှံးအိၣ်သါ ဘျီနသုကဖျိးလီၤသု. ဆိကမိၣ်ဒုးထံၣ်ကထံၣ်ဒုးကဖျိးလီၤယ့ၢ်လီၤနၤဖါတံၢ်, မၤသးအီၣ်မ့ၤအီထံဖိဘၣ်ကးဒံးဒီး ကအိၣ်ဘှံးအိၣ်သါကၠိနီၣ်တတဲတတီဘိ. တဘျီန့ၣ်နီၤ ပှၤကၠီမုၣ်ဂီၤန့ၣ်နီၤ အိၣ်ဘှံးအိၣ်သါက့ၤဝဲနီၤ ဒီးပှၤဒူဖိတဝီဖိမ့ၢ်ဂ့ၤ, ဒီးနီၢ်သ့ၣ်ဃံၣ်အပှၤဒူဖိတဝီဖိဒီး ဖံသးပှၢ်ဒူဖိတဝီဖိန့ၣ်တဲဝဲ. တုၤလၢအိၣ်ဘှံးအိၣ်သါကနၣ်ဖဲနီၤ ဂံၢ်ဘါထီၣ်လံဧါ ထီၣ်လံဘျီန့ၣ် ကၠီမုၣ်ဂီၤတဲဝဲကဲ ကဲ ကဲ, အဝဲကတဲာ်ကတီၤထီၣ်သးလီၤ ပကဘၣ်စဲးက့ၤလီၤမးနီၤ. ကတဲာ်ကတီၤထီၣ်သးနီၤ ဘၣ်နီၤနီၤ ပုၢ်ထီၣ်ဒီးဖိနီၤ ကၠီထီၣ်ဒီးတၢ်ဘိၣ်တၢ်စၢၤ ဝံထီၣ်ဒီးထီၣ်ဒီးမီဒီးကျိဒီးဝၣ်လီၤန့ၣ် တဝီသးပှၢ်န့ၣ်နၤ တဲထီၣ်က့ၤဝဲကၠီမုၣ်ဂီၤန့ၣ် ကဲဖိဒိၣ်ဧၢ, နလဲၤလီၤဆှၢဝဲညီမ့ၢ်တုၤဒီး မ့ၢ်ဟးက့ၤထီၣ်ဘၣ်ကျဲဖဲဒီး ဟးက့ၤထီၣ်အိၣ်တကိးဖါတံၢ်က့ၤအီၤ. အၢယၤအၢယၤ တံၤတၢ်ကီတၢ်ခဲတအိၣ်ဘၣ်. ကဲဖါတံၢ်ဒ်န့ၣ်လီၤ ပကထံၣ်က့ၤသးလၢ အဝဲနီၢ်တဘျီဒီး အဝဲပကဖျိးလီၤတဝဲ. တဲလိာ်သးဘၣ်နၢ်ဘၣ်နၢ်လီၤနီၤ ကဲန့ၣ် ပာ်ထီၣ်ဝဲကၠီမုၣ်ဂီၤဒီးနီၢ်သ့ၣ်ဃံၣ်အခံန့ၣ်လီၤနီၤ. တဘျီန့ၣ်နၤ က့ၤလီၤ တဲဝဲက့ၤ က့ၤ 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 က့ၤနၤ ပှၤဘူးထီၣ်လၢမုၢ်ထူၣ်ထီၣ်ဘျီန့ၣ် တဲဝဲ ကျဲတအိၣ်လၢၤဘၣ် တဲဝဲ က့ၤတၢ်လီၢ်တီၤန့ၣ်နီၤ တနီၣ်ကွၢ်ထံကွၢ်ဆးဘၣ်ဘၣ် တဲဝဲ, လၢတၢ်ကပၤလိာ်ကျါဒါလီၤနၤဧၢ တဲဝဲ. တၢ်လီၢ်တီၤန့ၣ် အမဲာ်ညါလိၤလိၤန့ၣ် တဲဝဲ အိၣ်ဒီးလ့ဖးဒိၣ်ခံဖျၢၣ် တဲဝဲ. လ့ဖးဒိၣ်ခံဖျၢၣ်ကဆိးန့ၣ်နီၤ မၤသးဒ်သိးအိၣ်ဒီးကျဲတဘိ တဲဝဲ. မၤသးဒ်သိးပကတဲမးနီၤ သ့ၣ်ဖိဝၣ်ဖိအါမး. သနာ်က့လၢလ့ဖးဒိၣ်ခံဖျၢၣ်အခီယၢ်ပၤယၢ်ပၤန့ၣ် နက့ၤတသ့လၢၤဘၣ် တိၢ်နီၣ်ဒီးလ့ဖးဒိၣ် တဲဝဲ. ပှၤကၠီမုၣ်ဂီၤန့ၣ် ကွၢ်န့ၣ် နသးလီၤဘှံးနၤ သူၣ်လီၤဘှံးသးလီၤဘှါထီၣ်က့လီၤ. အါ ပှၤတမ့ၢ်ဘၣ်နၤဖါတံၢ်, နသုခံဂၤသၢဂၤန့ၣ် ထိလီၤခိၣ်လ့ၣ်တကပၤ, လၢန့ၣ်ခံဂၤသၢဂၤန့ၣ် ထိလီၤခိၣ်လ့ၣ်န့ၣ်တကပၤ, နသုဟးဃုကွၢ်ဝဲဒ်နီၤ ဘၣ်ဃးလၢ ကျဲဖဲတၢ်ကပၤလိၤလ့တၢ်ကတီၢ်ထံးဒီးအံၤ မ့ၢ်ကျဲလၢ ကျဲကဂ့ၤတကဲးကဲးယၤမ့ၢ်နီၤ. သနာ်က့ဒုး ကျဲဝဲလ့ဖးဒိၣ်ခံဖျၢၣ် ခီသးဒုးဂ့ၤဒုးဂ့ၤနၤ, မ့ၢ်ဘၣ်ပျံၤဘၣ်ဖုးဘၣ်တၢ်ဖိတၢ်လံၤနီၤက့. ကဲကဲအဝဲန့ၣ် နသုလဲၤကွၢ်ကွၢ်နီၤ ကိးဘှံးအိၣ်သးဂ့ၤဝဲဖံသးပှၢ်ဒီးပှၤဒူဖိတဝီဒ်နၤ. တဘျီန့ၣ်နီၤ နီၢ်သ့ဃ့ကၠီၤမုၢ်ဂီၤနၤ ဆ့ၣ်နီၤအိၣ်ဘှံးအိၣ်သးဆၢကတီၢ်န့ၣ် ဖါတံၢ်ဃုဂၤန့ၣ်နၤ ခွဲးလီၤသးစုစုဒီးစုထွဲတဝဲ, ဝံၤဒီးကျိဒီးဝၣ်လီၤန့ၣ် ဟးဃုဝဲကျဲလီၤတဝဲ. တဘျီန့ၣ်နီၤ ဟးဃု ဟးဃု ဟးဃုနၤ အဝဲဒုးကျဲတအိၣ်လၢၤဘၣ် ဒိၣ်ဖုဧၢ နကွၢ်ကွၢ်ဒံး, စဲးလဲၤတကုာ်ဒုးလီၤ တဲဝဲတၢ်ကပၤလိၤလီၤ ဘၣ်က့ၤဒၣ်တၢ်ဘၣ်လၢလံာ်ခိၣ်ဒီဟဲ အၢ ဒီးလံာ်ဖျၢၣ်အိၣ်သူၣ်လီၤသးလးလီၤ. တဘျီန့ၣ် လၢန့ၣ်တပၤသ့ၣ်တဲဝဲဒ်န့ၣ်ယလီၤ ဒိၣ်ဖုကျဲတအိၣ်ဘၣ် ဒ်အီၤဒ်အီၤဒ်အီၤ လဲၤတကုာ်အကီၢ်တပျးလီၤတဲာ်ဒုး မၤစၢၤလိာ်သးတဘၣ်ဘၣ်နၤ. ခံခီယၢ်ပၤန့ၣ်ဒီး ဟးဃုဝဲကျဲတုၤလၢကျဲတအိၣ်အလီၢ်န့ၣ်တဝဲ, ထိလီၤခိၣ်န့ၣ် ဟဲက့ၤလၢ ကၠီၤမုၢ်ဂီၤန့ၣ်နၤ ဂ့ၤဂ့ၤမၤခိၣ်ဒီးယလီၤနၤ. တဘျီဖါတံၢ်ကဲထီၣ်ယၤနၤ, အါ ပှၤဖိဒိၣ် ကျဲဃၣ်ဃၢၤဒိၣ်ဒိၣ်နီတဘိဘၣ်နၤ. အဝဲဒုး ဒ်သိးကျဲကအိၣ်အဂီၢ်ဒုး နကဘၣ်က့ၤလီၢ်ခံဒီးတရံးတၢ်ဖးယံၤ. အဝဲအံၤန့ၣ် ကဘၣ်က့ၤလိၤလိၤဖဲလ့ခံဖျၢၣ်ကဆိးလီၤ. သနာ်က့ဆိကမိၣ်ဒုးလ့ခံဖျၢၣ်အံၤ မၤသးအခၢၣ်သးအိၣ်ဒီးကျဲတဘိ, ဘုးတၢ်ဒုးတဘုးတၢ်လိာ်သးဘၣ်. က့ၤခီခီဒီးကျီပျီပၠးခီခီဝံၤလီၤ. ပှၤဒီးကၠီၤမုၢ်ဂီၤဒီးမၤတဘၣ်လီၤယံၤဘၣ်နီၤ, ကဲ တမူတကိးဒီးအဂၤအါထီၣ်က့ၤကဲ, မ့မ့ၢ်ဒ်န့ၣ် လဲၤခီကျီပျီဂီၤလီၤတဝဲ. တဘျီန့ၣ်နီၤ ဂဲၤထၢၣ်ဝဲကျီကျီကျါကျါလီၤန့ၣ် ထုးထီၣ်ဃဲထုးထီၣ်ကွၢ်နၤ လဲၤခီခီကျီပျီခီခီနၤ တဖျဲဝးလီၤဝဲ. လ့ခံဖျၢၣ်အခီၣ်ထံးန့ၣ်နၤ တၢ်အိၣ်မးခ့ယုၢ်တဝဲ. ကွၢ်ကၠိဝဲလၢအယံၤန့ၣ်နီၤ မၤသးဒ်သိးပကတဲမးနီၤ တၢ်ဖျိ တၢ်ပူၤဖျိတဆူတဝဲ. တၢ်ပူၤဖျိတဆူန့ၣ် ကပီၤကပီၤ ကပီၤဒုကပီၤတဒိၣ်ဘၣ်တဝဲ. အိ တမ့ၢ်ဘၣ်နၤ ဖိဒိၣ်ကၠီၤမုၢ်ဂီၤ, နကွၢ်ကွၢ်လိၤလိၤနမဲာ်ညါအံၤနၤဧၢ တၢ်ကပီၤတဆူန့ၣ်ကဘၣ်ဒီး လ့ခံဖျၢၣ်ကဆိးန့ၣ် နလဲၤမ့ၢ်တုၤတၢ်ကပီၤခါန့ၣ် ကဖျိးလီၤလၢဝၢ်တပၤလီၤဝဲန့ၣ်, ညီလီၤညီလီၤ တဘၣ်လိၣ်ထီၣ်ကစၢၢ်လီၤကလိဘၣ်နၤ. ခဲန့ၣ်ကၠီၤမုၢ်ဂီၤနီၤ ဒီးအဒိၣ်ဖုတဂၤခံဂၤန့ၣ် ကွၢ်ဝဲမိၢ်မိၢ်နီၢ်နီၢ်န့ၣ် အမ့ၢ်ဒီးယံၤ, ကဲကဲကဲ အဝဲအံၤ လဲၤဒုးထံၣ်ပူၤနၢကျဲဒိၣ်ဒိၣ်ဘၣ်, ပကကျီန့ၢ်ဝၣ်သ့ၣ်မုၢ်လၢအဃ့ဃ့, ပကဘံထီၣ်မူးနီၢ်နီၢ်လီၤန့ၣ် ပကပာ်ကဲလၢကၠွဲဘိမးနီၤ. တဘျီန့ၣ်နၤ လူၤကျီန့ၢ်ဝဲနီၤ ဝၣ်ခိၣ်လၢၢ်နီၤ မၤသးသ့ၣ်လၢကဲဂ့ၤဂ့ၤန့ၣ်နၤ ကျီပြံလီၤဝဲကးထီၣ်တကဒိၣ် တကဒိၣ်တကဒိၣ်တဝဲ. တဘျီန့ၣ်နီၤ ဂိၤကဲထီၣ်ဝဲမ့ၣ်အူဖးဆါလီၤန့ၣ် ဒဝဲကဲထီၣ်န့ၣ်ကပီၤကပြုၢ်ပာ်နၤ. ကၠီၤမုၢ်ဂီၤတဲထီၣ်ကဲ ပှၤကညီလၢအိၣ်ဒီးတီပျိသ့ၣ်တဖၣ်အံၤ လဲၤဆိလၢမဲာ်ညါနီၤ သနာ်က့သးကပီၤသုခံဘိဘိလီၤ. ကဲ နီၢ်သ့ၣ်ဃံၣ် ကဲဖါတံၢ်နသုယဲၢ်ဂၤအံၤ ကးဃာ်ဝဲဒၣ်သးဒ့မုၣ်နီၢ်သ့ၣ်ဃံၣ်မဲာ်ဘိနီၤ. ကဲဖံ နသုအံၤအိၣ်ဖဲတၢ်လီၢ်ခံနၤဝါ, သနာ်က့န့ၣ် ဘၣ်ကိၢ်ဘၣ်ဂီၤတၢ်နီတမံၤတဂ့ၤ. တဘျီန့ၣ်တဲထီၣ်သးဘၣ်နၢ်ဘၣ်နၢ်လီၤန့ၣ် ထိလီၤခိၣ်ဖျိးလီၤတဝဲ. တဘျီန့ၣ်ဖျိ ဖျိ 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 ဖျိနၤ ပှၤလီၤဝဲ ပကတဲမးနီၤ လၢၢ်ဝဲလဲၣ်နီၤ လ့ဖးဒိၣ်ခံဖျၢၣ်တဝးကျဲန့ၣ်တဝဲ. ပှၤတၢ်သီၣ်မး ဟိ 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 တၢ် မၤသးတပျၢၤဒ်သိးမး ဖိဖး ဖိဖး ဖိဖးတဝဲ. ဝ့ၢ်ကၠီၤမုၢ်ဂီၤကနၣ်ထံတၢ်နၤဧၢ ပှၤကနၣ်ထံတၢ်ကိးဂၤဒဲးနၤ, အ့ ဖိဒိၣ်မတၤလဲၣ်, သီၣ်မးအိၣ်ဝဲတပျၢၤမးဒ်သိးဖိဖိဖးဖးနၤ, တၢ်ဖံးအဖိနၤဧၢ, နၤဧၢ, သူပာ်မ့ၢ်သးချံဂီၤကၠီတဝဲ. မတၤလဲၣ်န့ၣ် ဘျါတဝဲ, ပှၤဘျါသ့ၣ်တဖၣ်န့ၣ် ဘ့ၣ်ဘ့ၣ်ထဲသိးဆီမုၢ်ဟုန့ၣ်တဝဲ. ဝ့ၢ်ယူၤဝ့ၢ်ယူၤဝီဖဲန့ၣ်နၤဧၢ, နမ့ၢ်လူၤအ့ၣ်ပှၤကညီအ့ၣ်ဖိဒံဖိသၣ်အ့ၣ်ကၠီၤမုၢ်ဂီၤဒုးတဲတဘၣ်ဘၣ်တဝဲ. တီပျိန့ၣ် ပာ်အိၣ်လီၤလံ, ဘၣ်တထံၣ်လီၤတဲာ်တဘ့ၣ်သီၣ်မးဖးအိၣ်တပျၢၤဒံးဖးအိၣ်ဖးအိၣ်ဖးအိၣ်နၤ. ဝ့ၢ်ဝံဝါတသ့မုၢ်ခံန့ၣ် ဝံဝါတသ့မုၢ်ခံန့ၣ်ဖါတံၢ်. ပှၤကၠီၤမုၢ်ဂီၤနာ်က့သ့ၣ်န့ၣ် နဟဲယူၤပၢလိၤလိၤန့ၣ် ထိဝဲဘျါန့ၣ်ဖးအိၣ်နီၤတဲပၢနၤတဝဲ. ပှၤတဘျီန့ၣ်နီၤ ကၠီၤမုၢ်ဂီၤန့ၣ်ကိးပသူထီၣ် ဟ့ၣ် ဘၣ်ဃးလၢမုၢ်လံၤမုၢ်ပှၢ်ဒံဆဲးဖိဆံးသ့ၣ်တဖၣ်န့ၣ် ဆ့ၣ်နီၤဆူလီၤခိၣ် ကြၤလီၤ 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 ကြၤလီၤကိးန့ၣ်တဝဲဒဲး. အဝဲမၤမ့ၢ်ဃူနီၤ မၤမ့ၢ်ဃူနီၤ အဝဲဒုးတညီဘၣ်နၤ. တဘျီန့ၣ်နီၤ ဘျါသ့ၣ်တဖၣ်န့ၣ် ကအိၣ်ဝဲဒီးကၠီၤမုၢ်ဂီၤနီၤ ဒီးတီပျိပာ်အိၣ်ဒီးဝဲ ဝံဘၣ်ဒီးမ့ၣ်အူဒီးဝဲ ထိဘၣ်ဒီးဝဲ တီဘၣ်ဒီးမ့ၣ်အူခံန့ၣ်ဝဲ. ပှၤလဲၤသးဖဲန့ၣ်တစ့ဘိနီၤက့တဝဲ. ပှၤယူၤတဲာ်ကဒါပူၤဘ့ၣ် ပူၤဘ့ၣ် ပူၤဘ့ၣ်လီၤတဝဲ. တဘျီန့ၣ်နၤ ကၠီၤမုၢ်ဂီၤကနၣ်ဖဲနီၤ ယူၤတဲာ်ကဒါပူၤဘ့ၣ်ပူၤဘ့ၣ်နီၤ မၤသးလူၤဝဲပှၤညီဒူဒူတဘူၣ်လီၤဘျီန့ၣ်. ကဲ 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 ဘၣ်ဒိဘၣ်ထံးပှၤလဲၣ် ကနၣ်ဝဲတဘျီဖိနၤ. ပှၤဘၣ်နီၤနီၤ မဲာ်သၣ်နၤ ညၣ်ပြူညၣ်ပြဲးနီၤ မၤသးသွံၣ်လီၤဒီးအိၣ်နီၤတယံၤ. ဘၣ်နီၤနီၤဒီးအစုအခီၣ်နီၤ ဒ်သိးပကတဲမးနီၤ ဘျါယူၤတဲာ်ဘျါအ့ၣ်ဒီးသွံၣ်လီၤအိၣ်နီၤတယံၤတဝဲ. အါ တက့ၢ်လၢဘၣ်ဒိကိးန့ၢ်နီၢ်ဂၤဒဲးလီၤမးနီၤ ပှၤတီၢ်ဘျါဖှဲးသ့ၣ်တဖၣ်တဝဲ. ပှၤတဘျီန့ၣ်နီၤ ဖါတံၢ်လၢကျါတဂၤခံဂၤနၤ အ့ ဖိဒိၣ်ကဲထီၣ်ဒံးဘၣ်နၤ. လဲၤဆူညါဒီး မ့ၢ်ခဲကီးကတိၤညီတၢ်တမံၤမံၤဒီး အပှၤဘၣ်နီတမံၤဘၣ်ဖါတံၢ်, အဝဲဘျါဘျါလီၤ ဘျါသ့ၣ်တဖၣ်အိၣ်ဒီးအကရူၢ်, အိၣ်ဒီးအကစၢ်ဒူၣ်အထၢဒၣ်ဝဲယံၤမးနီၤ. ကဲကဲ မၤယံာ်မၤနီၢ်သ့ဘၣ် ဟဲကၠီၤမုၣ်ခံသးကျဲတၢ်မဲာ်ညါဒ်နၤ. တဘျီန့ၣ်ကၠီၤမုၣ်ဂီၤန့ၣ်နီၤ ဟံးထီၣ်န့ၢ်ဝဲမ့ၣ်အူခံလီၤန့ၣ်နီၤ စဲးလဲၤတၢ်မဲာ်ညါလီၤတဝဲ. တဘျီန့ၣ်ဖျီ ဖျီ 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 ဖျီနၤ. တဘျီန့ၣ်ဒၣ်ကွၢ်ကၠိဝဲနီၤ တၢ်ပူၤတဆူန့ၣ် တဝဲ ပှၤမၤသးလဲၤထီၣ်လံတဝဲ. တၢ်ပူၤတဆူန့ၣ် ဖဲလဲၤထီၣ်အဆၢကတီၢ်န့ၣ် တဝဲ တၢ်သီၣ်မးဝါ ဝါ ဝါနၤ. ကၠီၤမုၣ်ဂီၤန့ၣ် ဒိးဝဲနၢ်ကယီကယီနၤ အိၣ်ဒီးထံကျိဖိတဘိထံးတဘၣ်လဲၣ်နၤ. တဘျီန့ၣ်နီၤ လဲၤလဲၤလဲၤနၤ ပှၤမၤသးလၢခံဖျၢၣ်ကဆိနီၤ တၢ်ခံးယါန့ၣ် ပှၤမၤသးထံၣ်တၢ်ဒီးယိၣ်ဘၣ်တဝဲ. ပှဲၤနၣ်ရံၣ်ပှဲၤနၣ်ဖီလဲၤတဲတဘၣ်ဝဲနၤ. တဘျီန့ၣ်နီၤ ကၠီၤမုၣ်ဂီၤလဲၤလၢအမဲာ်ညါလီၤတဲာ်ဝဲန့ၣ်ဝဲ လီၤတဲာ်ဖဲလ့ကိထံကျိန့ၣ် ရၤ လဲၤတဂၤလီၤတဲာ် လဲၤတဂၤလီၤတဲာ်တဝဲ. ဝံၤဒီးကၠီလီၤခီလီၤတၢ်အံၤ ဒီးလၢမုၢ်နၤတၢ်က့ၤအိၣ်လီၢ်ခံထံၣ်ဘၣ်သ့ၣ်တဖၣ်န့ၣ်နၤ လီၤတဲာ်သီၣ်မးပျိပျိပျၢ်ပျၢ်နၤ. ထံဒုထံမၤသးတယီၤဒီးယိၣ်ဘၣ်တဝဲ ထံဆူၣ်တဝဲ. ဟ့ လူၤဖဲထုးတၢ်မ့ၢ်ဘၢနီၤနၤ. ဟ့ ကဲထီၣ်လီၤဘၣ်. တဘျီန့ၣ် တဲလၢတဂ့ၤတဝဲ လီၤတဲာ်လံနၤ လီၤတဲာ်ဝဲဒၣ်တဖှိၣ်လိၣ်တဝဲ. ထံလီၤစုတဘိန့ၣ်နီၤ အိၣ်လၢလ့ခိၣ်န့ၣ်နီၤ မ့ၢ်အခီၣ်ထံးခီၣ်ဘိဖဲလဲၣ်ဒုတဲတဘၣ်ဘၣ်တဝဲ. လီၤတဲာ်ဝဲဒ်န့ၣ်ဝံၤနၤ တီတီဖဲထံလီၤစုပကတဲမးနီၤ လ့အဝါခီန့ၣ်တဝဲ သီၣ်မးပူၤပူၤပၢ်ပၢ် ပူၤပူၤပၢ်ပၢ်နၤ. ပှၤကၠီၤမုၣ်ဂီၤနာ်က့သ့ၣ်နၤဧၢ အိၣ်လၢသးပူၤဒု အဝဲဒုမၤတဘၣ်လီၤဘၣ် သံဒီးမူပှဲၤသိးလီၤဝဲ မၤစၢၤလီၤသးဒုတချုးလီၤဘၣ်နၤဧၢ. ကၠီၤမုၣ်နီၤ ပိာ်ထံလီၤ ပိာ်ပိာ်ပိာ်နၤဧၢ ကွၢ်ပၠးလီၢ်ခံဒံး ဘိဒံမိၢ်ဒီးဖိဒံဖိသၣ်နၤဧၢ လၢဃုာ်ဒီးနီၢ်သ့ၣ်ဃံန့ၣ် ပိာ်ထံလဲၤလိာ်တဝဲ. ကၠီၤမုၣ်ဂီၤန့ၣ် ကွၢ်ယၢ်ခီ ယၢ်ခီ ယၢ်ခီ အပှၤဒုဒု ပိာ်ထံလဲၤလိာ်ဒုကဲထီၣ်ဝဲန့ၣ်နၤ. ကၠီၤမုၣ်ဂီၤန့ၣ် လဲၤထီၣ်ဝဲဒၣ်လၢ ပကတဲမးတၢ်ဝါခီန့ၣ်နၤ ဖါတံၢ်သ့ၣ်တဖၣ်နၤဧၢ မၤသးတၢ်ပိာ်ထီၣ်ခံပူၤဂၤပူၤဂၤယံၤ. ဟ့ ပှၤသ့ၣ်တဖၣ်ဒု သံလီၤသံလီၤမၤစၢၤလီၤသးဒု တချုးနီၢ်ဂၤလီၤဘၣ်နၤဧၢ. တဘျီန့ၣ်နီၤ ကျီန့ၢ်ဝဲဒၣ်နီၤ ယဝဲမ့ၢ်ဂ့ၤ ကျီန့ၢ်ဝဲဒၣ်ယၤဒုမ့ၢ်န့ၣ်ဝဲ တၢ်လီၤဖဲထံကျိန့ၣ်နၤဧၢ ပှၤကိးညါတစဲးဖိတဝဲ မၤသးလၢပိာ်ထံသ့နီၤ မၤသးဂ့ၤဂ့ၤဘၣ်ဂ့ၤသ့ၣ်တဖၣ်န့ၣ်တဝဲ ကူန့ၢ်လိာ်သးတဂၤ ခံဂၤတတွဲ တဂၤခံဂၤတတွဲနီၤ. ပှၤလဲၤသးတမီၢ်ဘၣ်ဖဲန့ၣ် ပှၤသံတ့ၢ်ဝဲဒၣ်ခံဂၤတဝဲ သံတ့ၢ်ဝဲဒၣ်အမိၢ်ဒၢတဂၤဒီးဖိသၣ်ဖိတဂၤတဝဲ တၢ်မိၢ်ဒၢတဂၤဒီးမၤသးဒ်သိးဒၢထီၣ်လွံၢ်လါယဲၢ်လါန့ၣ်တဝဲ အီၣ်ဘၣ်ထံနၤဧၢ ဃုဖၢလၢနကဲကတ့ၢ်န့ၣ် ကွၢ်ဝဲဒၣ်ဖိသၣ်ဖိတဂၤန့ၣ် နမဲာ်ကျိၣ်နါကျိၣ်နၤဧၢ ပှၤကၠီၤခိၣ်လီၤလးနာ်က့သ့ၣ် ထံလီၤလးနာ်က့သ့ၣ်န့ၣ် အဝဲသံလီၤတဝဲ. ပှၤကၠီၤမုၣ်ဂီၤန့ၣ်နီၤ တဘျီန့ၣ် ဒီးသးဘၣ်ဖှီၣ်ပၠးနၤဧၢ ဒီးဟဲက့ၤကျဲတဘိကလီကလီ မ့ၢ်တုၤဖဲလဲၣ်တုၤဖဲလီၤဒုတဲတဘၣ်ဘၣ်. ကဲကဲကဲ မၤတဘၣ်ဘၣ်နီၤ ကုၢ်လီၤမ့ၣ်အူဒီးမၤသူမၤသၣ်ထီၣ်က့ၤဆ့ကူဆ့ကၤလီၤ. တဘျီန့ၣ်နၤ ကုၢ်လီၤမ့ၣ်အူဖးဆါနီၤ မၤသူထီၣ်က့ၤဝဲဆ့ကူဆ့ကၤမတၤဘျီန့ၣ် တၢ်မိၢ်ဒၢတဂၤန့ၣ်နီၤ ပှၤဖှဲးထုးထီၣ်က့ၤအဖိမုၣ်လီၤန့ၣ် ပှၤခူၣ်လီၤက့ၤဝဲအဖိတကၠိၣ် အကစၢ်တကၠိၣ် တၢ်ဖိသၣ်န့ၣ် ပှၤခူၣ်လီၤက့ၤဝဲဒီးတၢ်ဒီဖိမိၢ်ကဲနီၤ တဘိဒံးဖဲန့ၣ်လီၤတဝဲ. ဖံသးပှၢ်တဂၤန့ၣ် ကနီၤနီၤကစုစုနီၤ. တဘျီန့ၣ်နီၤ ဘၣ်ဃးလၢကၠီၤမုၣ်ဂီၤန့ၣ်နၤ ဖံသးပှၢ်န့ၣ် ဝဲတပာ်သူၣ်ပာ်သးဒိၣ်ဒိၣ်ဘၣ်တဝဲ. အ့ဟ့ဖံ ဒီးယတပာ်သူၣ်ပာ်သးနီၤ ထံၣ်မၢဖံဒၣ်အံၤ ဆိကမိၣ်သးဝဲနသံလံနၤ သံဝဲလဲၣ်ဖံလံ ဖံအီၤဒုးမၤသးလီၤတဲာ်ခိၣ်တိကါဒ်လဲၣ်ကီလဲၣ်တဲတဘၣ်ဝဲနၤ လီၤဂာ်မးဒ်သိးတၢ်ကၠီၤကဖီထီၣ်ဖဲဖံဖၢလာ်တခါနၤဖံ ဖံလံတဝဲ. အပှၤတဲဘၣ်လီၤယံၤဘၣ်ဖံ ဘၣ်ကြီတၢ်လၢမံၤညါဒီး တဲဘၣ်ဝဲဧၢ မၤတၢ်ဂ့ၤထံၣ်တၢ်ဂ့ၤလီၤ တၢ်ထံတၢ်တီကစၢ်ဒီးကွၢ်ဖံယၤဒီးတဲတဘၣ်ဝဲနၤ အဝဲဒုးမ့ၢ်ထီၣ်က့ၤဖံ ကဲကဲကဲ ကိးနံၤနီၢ်ဂၤဒဲးနီၤ မၤသူထီၣ်ဆ့ကၤလၢဘၣ်ကၠီၣ် ထဲကူလၢဘၣ်ကၠီၣ်သ့ၣ်တဖၣ်န့ၣ် မ့ၢ်ဘျီဒီးပကဖျိးလီၤ. တဘျီန့ၣ်နီၤ မၤသူထီၣ်န့ၣ်နၤ လဲၤသးဘူးထီၣ်လၢမုၢ်ဃ့လီၤနၤ တကွ့ၢ်တကွီၢ်န့ၣ်နၤ လဲၤတၢ်ဒုးဖျိးတယံၤတဘၣ်တဝဲ. ကဲကဲကဲ ဝံထီၣ်ကျိဝံထီၣ်ထၢဝံထီၣ်မီၤနီၤ. တဘျီန့ၣ်နီၤ ဒီးဘျါအ့ၣ်ဘၣ်ကၠီၣ်ပၠးနၤဧၢ အဝဲဒုးထံၣ်တၢ်ဖိတၢ်လံၤတၢ်ဒူကိးနၤက့သ့ၣ်န့ၣ် ကဘၣ်ဒီသဒၢလၢဃဲၤလၢကွၢ်လီၤ. ဘၣ်မနုၤဃိလၢနီၤ ဘျါအ့ၣ်ဘၣ်ကၠီၣ်တဝဲ. တဘျီန့ၣ်နီၤ ကၠီၤမုၣ်ဂီၤန့ၣ်ဖျိးဖျိးနၤ ကွၢ်လီၤလီၢ်ခံနၤဧၢ ကွၢ်ဃီၤဝဲလၢနီၢ်သ့ၣ်ဃံတဂၤန့ၣ်နီၤ မၤသးပျုၤလီၤဝါမဲာ်သၣ်လီၤဝါနၤဧၢ မၤသးဒ်သိးတၢ်ဘၣ်အီၤနမုာ်ဒိၣ်ဒိၣ်ဘၣ်နၤ. ဒ့မုၣ် စးထီၣ်ဖဲလီၤတဲာ်ဖဲထံလီၤစုဒီးန့ၣ်နၤ လီၤဂာ်တၢ်ဘၣ်နၤတမုာ်ဧါ, ကၠီကွၢ်နၤလီၤတူၢ်လီၤဆီရၤလဲၣ် နမဲာ်သၣ်မၤဝါဝါဝါနၤ. အါ ပှၤတၢ်ဘၣ်ယၤတမုာ်ဘၣ်, ကၠီစးထီၣ်ဖဲဘျါ တၢ်ဂ့ၢ်တၢ်ကျိၤဒီးလီၤတဲာ်ပၠးန့ၣ် နပျံၤတၢ်ဖုးတၢ်မ့ၢ်သးကလၤဟးညီဒီးတဲတဘၣ်ဝဲနၤ. ပာ်ဆူၣ်သးပာ်ဆူၣ်သးကၠီတဲ တယံာ်တမီၢ်ဒီးကတုၤနီတဝီလီၤဒီးတဲတဘၣ်ဝဲနၤ. ကဲဖါတံၢ်သုယဲၢ်ဂၤန့ၣ် ကသံကွၢ်သံဒိးကွၢ်သုတဘျးဖိဝဲ. ဘၣ်ဃးလၢ နသုတဝီတၢ်လီၢ်တၢ်ကျဲန့ၣ် ဟဲက့ၤဒၣ်အံၤနၤတဘျုးသီဒံးဖါတံၢ် သုကွၢ်နီၣ်တၢ်တဘၣ်ဘၣ်ဒုးမ့ၢ်ဝဲလဲၣ်. အါ, ကွၢ်နီၣ်တၢ်တဘၣ်ဘၣ်နၤ တၢ်လီၢ်တက့အံၤဖိဒိၣ်, တၢ်ဒ်သိးပဟးညီနုၢ်လၢညါတၢ်လီၢ်တၢ်ကျဲတက့န့ၣ်ဃီဒီး ကွၢ်နီၣ်တၢ်ဘၣ်လီၤ. ဆိကမိၣ်သးလၢညါကနီၤ နနၢၤဝဲသံၣ်ပူၤပှၢ်ပူၤ တၢ်လီၢ်တၢ်ကျဲကျဲဒီးက့ၤ ဖါတံၢ်ဒီးနအီၣ်ဘၣ်နၤဒီးက့ၤ. အနီၢ်ကီၢ်န့ၣ်နီၤ ဖါတံၢ်န့ၣ်နၤ မၤသးဒ်သိးမ့ၢ်သ့ၣ်ညါဆိပာ်လၢ နမ့ၢ်တသ့ၣ်ညါနီၤ ဒူသဝီအကျဲတၢ်လီၢ်တၢ်ကျဲဘၣ်ဒီး ဟဲက့ၤဖဲတဝီအံၤ ကဘၣ်က့ၤတၢ်လီၤန့ၣ်တပၤန့ၣ်ဖိဒိၣ် ဘၣ်သ့ၣ်သ့ၣ်န့ၣ် အဆ့ၣ်ဂၤဒုးကွၢ်ကၠိဃီၤတဝီကဖျါလီၤ. အါ, ပှၤနတဲဒုး မ့ၢ်တုၤဖဲလဲၣ်တုၤဖဲလီၤဒုးတဲတဘၣ်ဘၣ်. ကဲကဲကဲ မၤယံာ်မၤနီၢ်လီၤတဂ့ၤနၤ. တဘျီန့ၣ်ဖျိးဝဲတကုာ်ဘျီန့ၣ်နီၤ ပှၤမၤသးအိၣ်ဒီးကစၢၢ်ဖးဒိၣ်တလူၢ်နၤ. ကစၢၢ်ဖးဒိၣ်တလူၢ်န့ၣ်နီၤ စိလဲလဲနၤဧၢ, စိတခိၣ်ခိၣ်ဒုးတဖီဟုခံဖီဟုတဝဲ. အိၣ်ဒီးကစၢၢ်တလူၢ်စိလဲလဲနၤဧၢ, သ့ၣ်စိသ့ၣ်တဖၣ်နီၤ အလၣ်ပြံပြံအိၣ်တဘိတဘိသ့ၣ်တဖၣ်န့ၣ်ဝဲ. ကဲ ထီၣ်ဖဲစိလူၢ်တလူၢ်ဒ်နၤ တ့ၢ်လိာ်သးဘၣ်နၢ်ဘၣ်နၢ်ထီၣ် ထီၣ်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  လီၤဝဲတဝးကျဲနီၤန့ၣ်နီၤ, ပှၤမၤသးဖါတံၢ်လၢပကတဲဘၣ်နီၤ နီၢ်သ့ၣ်ဃံၣ်အကျါန့ၣ်, ပကတဲဘၣ်နီၤတဂၤနီၤ ဂဲၤထၢၣ်မးရီနၤ, ခွဲးတံၢ်လိာ်သးဒီးဒိၣ်ဖုယဲၢ်ဂၤန့ၣ်, အါ ပှၤတမ့ၢ်ဘၣ်န့ၣ်ဒိၣ်ဖု, နကွၢ်ကွၢ်လိၤလိၤဖဲမုၢ်နုာ်တက့ၢ်အံၤ, မုၢ်နုာ်လိၤလိၤလၢကလံၤစိးတက့ၢ်နီၤ နကွၢ်ကွၢ်ဘျးဖိ, တၢ်တခါန့ၣ်လီၤဂာ်ဒ်သိး ပဟဲလၢညါဘၣ်ကဒါဖဲလ့ ဖိဖိတဖျၢၣ်န့ၣ် ခီၣ်ထံးန့ၣ်န့ၣ်, အထူၣ်မၤသးဒ်သိးဃိးထူၣ်သ့ၣ်တဖၣ်န့ၣ် အါမးဒံးဧါ, ဘၣ်ဒီးလ့ဖျၢၣ်န့ၣ် သးကွၢ်ဒံးနကွၢ်ဒံးတဝဲ, တဲအီၤသးဘၣ်နၢ်ဘၣ်နၢ်ဂဲၤထၢၣ်ကျီကျီကျါကျါနၤအုၣ်တဝဲ, တဘျီန့ၣ်ကွၢ်ဝဲမုၢ်နီၢ်နီၢ်န့ၣ် ကဲဃဲၤဒီးက့ၢ်တဝဲ, အါ ပှၤဖိဒိၣ်ဧၢ, တၢ်သူၣ်ခုသးခုထီၣ်တစဲးဖိတဝဲ, အံၤဟ့ၣ် သူၣ်ခုသးခုထီၣ်ဒ်လဲၣ်ဖါတံၢ်, န့ၣ်န့ၣ်နကွၢ်ကွၢ်စုနၢခိၣ်ထီၣ်လိၤလိၤန့ၣ်ဒ်န့ၣ်, လ့ဖိတဖျၢၣ်န့ၣ် တၢ်မၤသးဘၢၣ်စၢၤဖးယံၤ က့ၤမဲတုၤဒုးဘၣ်ဒီး မုၢ်ဒုးကဟးန့ၢ်ပှၤလၢကျဲလီၤ. ဖျါကဒၢကဒၢလီၤဒ်နကွၢ်န့ၣ်, နကွၢ်ဒ်သိးထူၣ်ဖျါဝဲဒၣ်ထဲသိးစုဆၣ်မၤသိးဃိးထူၣ်သ့ၣ်တဖၣ်န့ၣ်အါမး, န့ၣ်လ့ဖျၢၣ်န့ၣ် ပဟဲလၢညါဘၣ်ကျဲတၢ်တီၤန့ၣ်ဒီးယ့ၢ်လီၤ. အိၣ်မ့ၢ်ယါဖါတံၢ် ကလီၤတံၢ်ယါဒီး, အပှၤလီၤတံၢ်လီၤလီၤတံၢ်လီၤဖိဒိၣ်တဝဲ, ကဲကဲမ့ၢ်န့ၣ်မၤယံာ်မၤနီၢ်န့ၢ်ဘၣ် ပကထီၣ်ဝံၤကဲစိလူၢ်တလူၢ်ဒံးတဝဲ တဲလိာ်သးဘၣ်နၢ်ဘၣ်နၢ်လီၤန့ၣ်ဒီး ထီၣ်ဝဲစိလူၢ်တလူၢ်လီၤတဝဲ, တဘျီန့ၣ်ထီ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 ၣ်နၤတုၤလၢ စိလူၢ်ဒီခိၣ်လီၤန့ၣ်ဒီး ကွၢ်ကၠိဒၣ်န့ၣ်တလၢာ်မဲာ်ဒီး ကွၢ်နီၣ်ကွၢ်ဃါတၢ်ဘၣ်ကယီကယီလံ. အဝဲဒုးတၢ်ဂ့ၢ်ကီတအိၣ်လၢၤဘၣ် ဖိဒိၣ်မုၣ်နီၤ ပာ်ဆူၣ်နသး အဝဲအံၤ တယံာ်တမီၢ်ဒီးကတုၤနတဝီလီၤ. ဘၣ်သ့ၣ်တနၤခံနၤ ကတုၤနတဝီလီၤ. ပဟဲက့ၤဒၣ်အံၤ တဘၣ်သးကျဲဖဲဘၣ်အဃိန့ၣ် တၢ်ဆၢကတီၢ်ဒီးယံာ်နီၣ်ဒီးယ့ၢ်လီၤ. ကဲ အဝဲအံၤန့ၣ် ပက့ၤအိၣ်ဘှံးသးလၢကျဲဒိၣ်မုၢ်ဂၤန့ၣ်ပှၤလီၤ. ခဲမုၢ်ဆ့ၣ်န့ၣ် ကတုၤဝဲဒၣ်လၢလ့ဖျၢၣ်န့ၣ်နီၤ, တၢ်ထူၣ်မၤသးဒ်သိးဃိးထူၣ်သ့ၣ်တဖၣ်န့ၣ်အါမး, တၢ်လီၢ်တၢ်ကျဲတီၤမ့ၢ်တုၤဘျီန့ၣ် အဝဲန့ၣ် ကဘၣ်ထီၣ်ကစၢၢ်လီၤကလိ အဒိၣ်ဒိၣ်ထီထီတအိၣ်လၢၤဘၣ်ဒီး ပှၤတုၤလၢဖါတံၢ်လွံၢ်ဂၤ ယဲၢ်ဂၤနီၤ တဲလိာ်သးဒ်န့ၣ်လီၤန့ၣ်တဝဲ, ပှၤသူၣ်ခုသးခုဒီးယ့ၢ်နီၤ, ပှၤမၤသးဒ်သိးနီၢ်သ့ၣ်ဃံၣ်ဂၤနၤ သူၣ်တမုာ်သးတမုာ်ဂၤယ့ၢ်ဘၣ်, ကွၢ်ဝဲပကတဲမးနီၤ ကၠီမုၣ်အမဲာ်န့ၣ်နၤန့ၣ်ထီၣ်ဝဲနီၤ ကမှံကမှံမှံနၤ တဘျီန့ၣ် တဲလိာ်သးဘၣ်နၢ်ဘၣ်နၢ်လီၤန့ၣ် လီၤကစၢၢ်လီၤဒီး တဘျီန့ၣ်လီၤ လီၤ လီၤ လီၤနၤ ပှၤတုၤဒၣ်ဖဲကစၢၢ်ခီၣ်ထံး လဲၤဒၣ်ဆူညါတကုာ်ဘျီန့ၣ် ပှၤထံၣ်ဝဲဒၣ်လၢပကတဲမးနီၤ ဒ်သိးပှၤစူၢ်တၢ်သီၣ်တဝဲ, ပှၤစူၢ်တၢ်သီၣ်နီၤ ပှၤတပျုာ်မ့ၢ်ထဲကွၢ်မ့ၢ်ပှၤတပျုာ်န့ၢ်အဒုးတဲဘၣ်ပှၤမၤသးလၢပ့ပၢ်အဃိန့ၣ်တဝဲ သီၣ်မးဖီဖီဖါဖီဖါနၤ, အံၤဟ့ ဒီးကွၢ်ကၠိလီၤလၢ တၢ်လူၢ်ဒီခိၣ်ဒီးပှၤတဝီတအိၣ်နီတဖျၢၣ် လီၤဂာ်ပှၤစူၢ်တၢ်သီၣ်န့ၣ်နၤ, ဒီးလဲၤဝဲတကုာ်ဘျီဒီး ဘၣ်တဲလၢဖုၣ်န့ၣ်နီၤ မၤသးဒ်သိးထံလီၤယွၤသီၣ်တဝဲ, ထံလီၤယွၤသီၣ်မးဟီ, ပိာ်ထီၣ်သးခံမ့ၢ်ဘူးနီၤ, ဒီးတဝီဖိခဲဖျၢၣ်ဖျၢၣ်ဒီးတဲတဘၣ်ဘၣ်နၤ, တဘျီန့ၣ်ဖျိးဝဲတကုာ်ဘျီန့ၣ်ဒီး ထံၣ်ဝဲလၢတၢ်မုၢ်ပှၢ်ဂၤတဂၤတဝဲ တၢ်မုၢ်ပှၢ်ကအိၣ်ဖဲ 50 ဘျဲၣ်ဘျဲၣ်တဝဲ, မဲာ်သၣ်ချံဒိၣ်မး နါဒ့ခံဖးဒိၣ်တဝဲ, ဆ့ၣ်နီၤဆူၣ်နၤလဲၣ်န့ၣ် ဆူၣ်ဝဲယၣ်ဃးယုၢ်တဘ့ၣ်တဝဲ, ဆူၣ်ဝဲယၣ်ဃးယုၢ်တဘ့ၣ်န့ၣ်နီၤ မၤသးဒ်သိးကဲဒီးတၢ်သွံၣ်တၢ်သွ့တဝဲ, တဘျီန့ၣ်နၤ ကၠီမုၣ်ဂီၤနီၤ ကွၢ်လီၤလီၢ်ခံလီၤန့ၣ်နီၤ တဲဘၣ်က့ၤဝဲအပှၤဒူဖိတဝီကိးနီၢ်ဂၤဒဲးလီၤ. ကဲ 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 သုဆ့ၣ်နီၤအိၣ်ဘှံးသးနီၤ သုဆ့ၣ်နီၤအိၣ်ဘှံးသး, သးကလဲၤသံကွၢ်သံဒိးကွၢ်ဖံသးပှၢ်တဘျီဖိ, တၢ်လၢဖံသးပှၢ်တဂၤအံၤ အိၣ်လၢပှၢ်ဧိၤတဂၤလီၤနၤ, ဆူၣ်ဝဲဒီးယၣ်ထါဝါဝါတဘ့ၣ်နၤဧၢ မၤသးကဲဘၣ်ဒီးတၢ်သွံၣ်တၢ်သွ့ဂၤအံၤ လီၤတူၢ်လီၤဆီဘၣ်သရၣ်မး တဘျီန့ၣ်နီၤ ကၠီမုၣ်ဂီၤန့ၣ်နၤ တဲထီၣ်ပှၤကညီဒ်နီၢ်န့ၣ် ဆ့ၣ်နီၤအိၣ်ခိးတၢ်တဂၤ တဂၤတဂၤနၤ, ကၠီမုၣ်ဂီၤန့ၣ် ဝံထီၣ်ဝဲထၢၣ်ဖိမိၢ်ဖိနီၤ တဘျီန့ၣ်နၤ ထိးလီၤခိၣ်လၢဖံသးပှၢ်ဆူၣ်တၢ်ဂၤန့ၣ်အိၣ်န့ၣ်လဲၤလီၤ. လဲၤဝဲဘူးထီၣ် ဘူးထီၣ် ဘူးထီၣ်နၤ, ဖံ, ပြၢကလး မုၢ်ဂၤလီၤဖံလံ, အါ ပှၢ်ဖံယၤလဲၣ်ဖံ, သးကွၢ်နၤမူမူနီၢ်နီၢ်ဒုး နၤဒုးဘၣ်နီၢ်ကလိၤလၢသးဖိဒိၣ်ဒံးဧါသု, ကိးယၤလၢဖံဒုးညီဝဲလဲၣ်နၤ. အၢယၤအၢယၤဖံ မ့မ့ၢ်န့ၣ်ဒီး ကိးနၤဖံမ့ၢ်တအဲၣ်ဘၣ်န့ၣ် ကိးနၤလၢမုၢ်ဂၤ. တမ့ၢ်ဘၣ်နၤမုၢ်ဂၤ အဝဲဒၣ်မ့ၢ်တဝီခဲအိၣ်ဖျၢၣ်ဒီး ပှၤတဘျီန့ၣ်နၤ လီၤဂာ်ဒ်သိးမုၢ်ဂၤန့ၣ် ကၠီထံသးယၢ်ခီယၢ်ခီနၤ. အပှၤတဝီဒုးတအိၣ်ဘၣ်နၤတၢ်ဖိဒိၣ်, သနာ်က့နၤအိၣ်ဝဲသးတၢ်လီၢ်တၢ်ကျဲဒီးသးဖိခွါခံဂၤလီၤ. တဘျီန့ၣ်နၤ ကၠီမုၢ်ဂီၤန့ၣ် ကနၣ်တပာ်ဝဲနၤ လီၤတူၢ်လီၤဆီဘၣ်လီၤယံၤ ဒီးတမ့ၢ်ဘၣ်နၤမုၢ်ဂၤ အဝဲဘၣ်ကလီတဝီဖးဒိၣ်လၢနၤ မ့ၢ်ကဘၣ်ဖးယံာ်ယၤဒီးတဲတဘၣ်ဘၣ်ဒီး, တဝီဖးဒိၣ်ဖဲလဲၣ် ကိးပၠးန့ၢ်ပှၤမံၤသုနၤ. အမံၤဒ်န့ၣ်ဒ်န့ၣ်အမုၢ်ဂၤနၤ ဟဲတၢ်အံၤဒီးတဘၣ်လိာ်သးကျဲဘၣ်နၤ. အိ တဲတဘၣ်ဒီးယံာ်ဘၣ် တၢ်ဖိဒိၣ်, နတၢ်မုၢ်ဘၣ်လါဘၣ်နၤလံ, နာ်က့ဒီးနဟဲတဂၤလၢ်ဒီး ဒီးယဟဲဒုးတဂၤတကးဘၣ်နၤ မုၢ်ဂၤအိၣ်ဒီဒူၣ်ဒီထၢ, မုၢ်လံၤမုၢ်ပှၢ်ဖိဒံဖိသၣ်နၤဧၢ, ဒီးသးသမူသးသကိးသးဖါတံၢ်မုၢ်ဂၤနာ်က့သ့ၣ်အိၣ်ဒီဒူၣ်လီၤ. အၢယၤအၢယၤ ဒီးတူၢ်လိာ်ခီဆၢသုသ့တၢ်တၢ်လီၤ, မုၢ်ဘၣ်လါဘၣ်သုလံ. မုၢ်ဂၤဒီးကစူၢ်လီၤက့ၤတၢ်တဘ့ၣ်အံၤဒီးကဝ့ၤသံက့ၤအထံဒံးတဝဲ, စူၢ်လီၤက့ၤဝဲယါဘ့ၣ်ဖဲထံကျိဘျီန့ၣ် ဝ့ၤသူက့ၤဝဲထံမူးမူးနီၢ်နီၢ်လီၤန့ၣ်, ပဲာ်ထီၣ်ဝဲဒၣ်လၢဖံဖးခိၣ်န့ၣ်ဃဲနၤ. ပှၤတဘျီကၠီမုၢ်ဂီၤန့ၣ် ကွၢ်ကၠိဒၣ်လၢလီၢ်ခံန့ၣ်နၤ ကိးပသူထီၣ်ဝဲလံ. မုၢ်ဂၤဖါတံၢ်သုဧၢ, ထိလီၤခိၣ်အီၤ ထိလီၤခိၣ်အီၤနၤ. ပှၤတဘျီန့ၣ် ဂဲၤထီၣ်မးကျီကျီကျါကျါလီၤန့ၣ်နီၤ ပာ်ထီၣ်လီၤသးခံဒီဒူၣ်ဒီထၢန့ၣ်ဝဲ. ဝ့ၢ် မုၢ်ဂၤန့ၣ်ကွၢ်ဒ်နၤဧၢ, တကၢ်လီၤဒီဒူၣ်ဒီထၢမုၢ်ဖိဒိၣ်, ဒီဒူၣ်ဒီထၢဒီး လဲၤအိၣ်ဘှံးအိၣ်သါလၢသးဟံၣ်သးဃီန့ၣ်, သနာ်က့န့ၣ်နၤ အိၣ်ဘှံးအိၣ်သါနီၢ်တနၤခဲမုၢ်ဆ့ၣ်မးဖျိး. တဘျီန့ၣ်ကၠီမုၢ်ဂီၤန့ၣ်နီၤ ပိာ်ထီၣ်မုၢ်ဂၤခံန့ၣ်လီၤဒီး ပိာ်ထီၣ်ဝဲမုၢ်ဂၤခံတဖျၢၣ်ဖိဒီးယ့ၣ်တဝဲ ကွၢ်ကၠိန့ၣ်နၤ, ဒီးလီၤဂာ်ဒီးသံဒိၣ်ပှၢ်ဒိၣ်ပူၤနၤ ဟံၣ်ဖျၢၣ်ဒုးဖးဒိၣ်ညါ, နာ်က့သ့ၣ်န့ၣ် အခီၣ်ဖုဖုဖိလီၤ ဟံၣ်ဖျၢၣ်န့ၣ်ဝဲ, ပှၢ်မၤသးဒ်သိးတၢ်ဆူၣ်လီၤထဲတဝဲ, တၢ်ဆူၣ်မၤသးဘီဘီဘီနီၤ, ဘီတခါန့ၣ် ဘီလၢ်ဘၣ် ဘီဖးဒိၣ်ညါတဝဲ, တၢ်ဆူၣ်သ့ၣ်မးနီၤ တဘိဘိန့ၣ် ဖးထီဘိညါန့ၣ်ဘၣ် လီၤဂာ်ဒ်သိးပကတဲဘၣ်နီၤ ဟံၣ်ဖျၢၣ်န့ၣ် အဖီလာ်န့ၣ်တဝဲ, လီၤဂာ်အိၣ်သိးကျီၢ်ခီၣ်လီၢ် ပနၢ်ခီၣ်လီၢ် မ့ၢ်မတၤဒုခီၣ်လီၢ်လဲၣ် တဲဘၣ်ဘၣ်တဝဲ, ဒီဒူၣ်ဒီထၢ, ပှၢ်တမ့ၢ်ဘၣ်မုၢ်ဂၤန့ၣ် အိၣ်တဂၤလၢ်ဒီး, အိၣ်ဒီးသးဖိအခံဂၤနၤဖိဒိၣ်, ကဲ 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 အံၤအိၣ်ဘှံးအိၣ်သါနီၤ ဟံၣ်ဒုဒီးကြီဘၣ်နၤဧၢ, ဘၣ်နီၤနီၤဒီးဆးလီၤလီၢ်ဆးလီၤကျဲဖဲဟံၣ်ခီၣ်ထံးတနီၤ, အိၣ်ဘှံးအိၣ်သါလၢဟံၣ်ပူၤဒီးတနီၤ, ဘၣ်မနုၤဃိလဲၣ် လၢသူၣ်က့သးပှၢ်ဒီးဒံၣ်ဆံးဖိဆံးသ့ၣ်တဖၣ်န့ၣ် အိၣ်ဖဲဟံၣ်ပူၤန့ၣ်, မၤသးလၢပိာ်ခွါဖိနီၤသ့ၣ်တဖၣ်ဒီးအိၣ်ဒၣ်ဝဲဒၣ်ဖဲတၢ်ဖီလာ်န့ၣ် ကွၢ်က့ၤဝဲမုၢ်မုၢ်နီၢ်နီၢ်န့ၣ်နီၤ မုၢ်ဂၤဟံၣ်ပူၤန့ၣ်ဒီး ဖီဒၣ်တပှဲၤဃီခိၣ်တဝဲ တပှဲၤဃီခိၣ်ခံဖျၢၣ်လီၤတဝဲ, သနာ်က့တၢ်ဂုၤအဂၤတအိၣ်နီတမံၤဘၣ်နၤ. ကဲမုၢ်ဂၤဧၢ မ့ၢ်ဒီးတၢ်ဘျုးတၢ်ဖှိၣ်လီၤ တူၢ်လိာ်ခီဆၢပှၤလၢနဟံၣ်နဃီ, နာ်က့သ့ၣ်ဒီး ပကလဲၤတၢ်ဒုးဆူညါဒုးကတုၤတကၢဖိဒီးက့ၤ, တိၢ်နီၣ်နၤဒီးကအိၣ်ဘှံးအိၣ်သါညီဒံး ဘၣ်မနုၤဃိလဲၣ် ဒီးဖိဒံဖိသၣ်နၤ ဒီးမုၢ်လံၤမုၢ်ပှၢ်သူၣ်က့သးပှၢ်အံၤ အၢယၤအၢယၤဘၣ်နီၤ မ့ၢ်ဘၣ်ဖိဒိၣ်ကဲကဲမ့မ့ၢ်ဒ်န့ၣ်, သနာ်က့ဒီးနသုအီၣ်မ့ၤအီထံဝံၤဒီးက့ၤလံဧါဒီး, အီၣ်မ့ၤအီထံဝံၤဝဲလဲၣ် တၢ်အီၣ်တၢ်အီဒုးပာ်လီၤ ပကစၢ်ဖီတ့ၢ်အီၣ်တၢ်သ့တၢ်တၢ်လီၤ. ကၠီမုၢ်ဂီၤကွၢ်လီၤန့ၣ်ဒၣ်, မုၢ်ဂၤဟံၣ်ပူၤန့ၣ်နီၤ အိၣ်ဝဲတပှဲၤဃီခိၣ်ခံဖျၢၣ်လီၤ ဟုဘ့ၣ်ဟုသးဒုးတအိၣ်ဘၣ်နၤ. တၢ်မ့ၢ်သးနၤဧၢ အဟံၣ်ဒုးမၤသးလၢဒီးပူၤတက့ဒုးတၢ်ဘိၣ်တၢ်စၢၤနီၤ ဒ်သိးယၣ်ဝဲမတၤဖိဒုးအိၣ်လီၤတဝဲ တဘျီန့ၣ်ကၠီမုၢ်ဂီၤန့ၣ် တၢ်ကဲကဲ ဒၢထံဒၢနိဖီတ့ၢ်အီၣ်လီၤနၤ. တဘျီန့ၣ်လၢဒၢထံဒူၣ်ဒၢထံ လၢဘီၣ်သ့ၣ်မုၢ်ဒူၣ်ဘီၣ်သ့ၣ်မုၢ်လီၤတဝဲ, ဖီအီၣ်တ့ၢ်အီၣ်တၢ်နၤ ဖဲဘူးထီၣ်ကမံအဆၢကတီၢ်န့ၣ်နီၤ, ပှၤကံၤတဂၤနၤဧၢ ကိးဖုရူနၢ်ဖးရါနၤတဝဲ, တီၢ်တံၢ်တဒုပရံဘၣ်တဝဲ, တလီၤဆီဒီးပှၤလိာ်ကွဲနီၤ ပှၤထိအီၣ်ဘၣ်တဝဲ တီၢ်ဘၣ်, သးနါပှၢ်နၤဧၢ တီၢ်တံၢ်တဝဲ ဟးက့ၤယီၤဒီးမတၤလဲၣ်န့ၣ်, ဟးက့ၤယီၤဒီးကြဲးဖးကြၢးတဒုတဝဲ, ဒီးဘီဖးထီတဘ့ၣ်နၤ, ဟဲက့ၤဘူးထီၣ်ဘူးထီၣ်နၤဧၢ ကွၢ်ကၠိဃီၤဖဲ ပှၤအိၣ်ဒီးအိၣ်ဒီးထီန့ၣ် ပတုာ်မၤခရူ ဝ့ၢ်လူၤကွၢ်လၢယၢ်ခီယၢ်ခီနၤ လၢအဂီၢ်န့ၣ်လီၤဂာ်တလၢ်လီၤကမၢကမၣ်လီၤက့ၤ, ဒီးဖျီၣ်မိၢ်, ဒီးပှၤဒီဒူၣ်ဒီထၢဒီး, စးထီၣ်သးနီၢ်ဆံးခါတုၤလၢခဲအံၤ ပှၤဒီဒူၣ်ဒီထၢယၤဒီးထံၣ်ဘၣ်နီတဘျီလဲၣ်. ဖိခွါတဲအါတဲပိၢ်တၢ်တဂ့ၤ နၤတဂၤအံၤ, ပှၤတမှံၤတပျီၤလၢတၢ်လီၢ်အယံၤဒီးနၤ လိၣ်ဘၣ်တၢ်မၤစၢၤကလဲၤတၢ်, မုၢ်ဘၣ်လါဘၣ်န့ၣ်ဝဲသ့ၣ်လီၤက့ၤ ဟးက့ၤဟးက့ၤ, အံၤဒီးဘၣ်ပိာ်ထီၣ်က့ၤလီၤအံၤ, သးဖိခွါက့ၤကၠီၤဒီးကြဲးဒုနီၤ ကိးလီၤကါလီၤဖီအီၣ်တကိးတဝဲ တဘျီန့ၣ်ဘၣ်တဲလၢဖုၣ်န့ၣ်နီၤ, ကြဲးဒုန့ၣ်နၤဧၢ ဟးက့ၤဘျီနီၤ ခဲန့ၣ် အဝဲသ့ၣ်ဃိကွၢ်ဝဲကၠီၤမုၢ်ဂီၤမၤစၢၤလီၤက့ၤတဝဲ, ကွၢ်ထံဝဲညီတဂၤဝံၤတဂၤလီၤန့ၣ် မၤသးလၢကၠီၤမုၢ်ဂီၤ တဂၤန့ၣ် ဝဲကွၢ်ထံဝဲအါတစဲးဖိတဝဲ, တၢ်ပကတဲမးနီၤ အဝဲဖိခွါဖိမုၢ်ဂၤန့ၣ်ဖိခွါန့ၣ်, ကၠီၤမုၢ်ဂီၤဒုတပာ်သူၣ်ပာ်သးနီတဘျီဘၣ်နီၤ ကျ့အီၤဘျးဘျးဒ်န့ၣ်လီၤတဝဲ, ပှၤမၤသးဝဲကျ့ကဒါဝဲလၢနီၢ်သ့ၣ်ဃံၣ်န့ၣ်တဝဲ, နံၤထီၣ်ဝဲကမိၣ် ကမိၣ်ကမိၣ်ကမိၣ်နၤဧၢ, ပှၤနီၢ်သံဃံန့ၣ် မၤသးပျံၤဘၣ်ကယီယီနၤဧၢ, ပှၤတဂၤန့ၣ် ကွၢ်ကွၢ်လိာ်မုၣ်နီၢ်န့ၣ်နီၤ လီၤဂာ်ဘၣ်ဒီးဃဲၤလီၢ်ကွၢ်လီၢ်နၤဧၢတဝဲ, အမဲာ်သၣ်လၢကသ့ၣ်လီၤဂာ်ဒ်သိးဘၣ်ဒီးဃဲၤလီၢ်ကွၢ်လီၢ်န့ၣ် လီၤဂာ်ဝဲဘျါလံနီၤ, ဘျါဒ်သိးအိၣ်တ့ၢ်အလီၢ်ဒ်န့ၣ်တဝဲ ပှၤတဘျီန့ၣ် ကၠီၤမုၢ်ဂီၤန့ၣ်နီၤ ကွၢ်ဝဲမတၤဝံၤလီၤဒီးကိးလီၤကါလီၤလီၤန့ၣ်, အဂၤဒီဒူၣ်ဒီထၢဒ်န့ၣ်လီၤနၤ ပှၤကြဲၢ်ဖးကြၢ်ဒ်န့ၣ် ဖီယဲၢ်ထီၣ်ယဲၢ်လီၤတဝဲ, လၢကါအီၣ်ဒီးကါအီၣ်လၢဖီဒီးဖီနီၤ အီၣ်မ့ၤအီထံမတၤဝံၤလီၤန့ၣ်တဝဲ, မုၢ်ဘၣ်လီၤလံနီၤ, မုၢ်ဘၣ်လီၤန့ၣ်နၤ တဲတကိးတၢ်နီၤ ဒီးမုၢ်ဂၤတဂၤန့ၣ် ကၠီၤမုၢ်ဂီၤန့ၣ်, မုၢ်ဂၤတဂၤနၤ ကဲန့ၣ် ကၠီၤမုၢ်ဂီၤန့ၣ်နီၤ သံကွၢ်သံဒိးထီၣ်ဝဲနၤ အဝဲသ့ၣ်ခိၣ်တိဂၤလၢညါန့ၣ်နီၤ, အိၣ်တၢ်လီၢ်ယံၤမးနီၤ ဘၣ်မနုၤဃိလဲၣ်, ဒ်သိးပှၤဘၣ်နီၤဝဲမုာ်လၢပကတဲမးနီၤ သံၣ်ဘိးပှၢ်ပူၤဒ်န့ၣ် အိၣ်ဖဲသံၣ်ဘိးပှၢ်ပူၤလီၤ. ခဲန့ၣ်ဘျီန့ၣ် ကၠီၤမုၢ်ဂီၤန့ၣ်နီၤ ကွၢ်ဃီၤက့ၤဝဲမုၢ်ဂၤန့ၣ်နီၤ တဲနာ်က့ၤနၤ လီၤဂာ်ဒ်သိးအိၣ်ဒီးပကတဲမးနီၤ တၢ်အဲၣ်တၢ်ကွံလီၤနၤ, တဘျီန့ၣ် ကၠီၤမုၢ်ဂီၤန့ၣ် ကွၢ်ဃီၤတၢ်လၢအဖိခွါတဂၤနၤ, အါ ပှၤခွါဧၢ တၢ်ဘျုးတၢ်ဖှိၣ်လီၤနီၤ တူၢ်လိာ်ခီဆၢပှၤလၢနဟံၣ်နဃီနၤ ဒီးတရဲၣ်ဖိနီၤ, ဒီးတၢ်မံၤလၢညါအံၤနၤ, တံၤသူၣ်တံၤသးရၤမး ခဲမုၢ်ဆ့ၣ်ဒီးဘၣ်သ့ၣ်ဒီးပကဖျိးဂီၤဂီၤလီၤ. ကွၢ်ဃီၤက့ၤဝဲဒၣ်ကၠီၤမုၢ်ဂီၤမဲာ်န့ၣ်နၤဧၢ, အပှၤခွါဧၢ ဘၣ်တၢ်ကိးတမံၤမတၤလဲၣ်နၤ, သးဝဲဘၣ်တၢ်ကိးသးမံၤလၢကၠီၤမုၢ်ဂီၤလဲၣ်ကွၢ်, တမ့ၢ်ဘၣ် တဲတမံၤဘၣ်တမံၤခွါလၢနၤမး, သးဝဲဒုးပှၤကိးသးလၢဖါခ့ယုၢ် ဖါခ့ယုၢ်လီၤတဝဲ, ပှၤတုၤလီၤဝဲကိးထီၣ်အမံၤဖါခ့ယုၢ်ဒ်န့ၣ်လီၤန့ၣ် ဒီးကစၢ်နီၣ်ဒိၣ်နီၣ်ထီန့ၣ်တဝဲ ပှၤလဲၤလီၤက့ၤ ပှၤအမိၢ်န့ၣ်လီၤဂာ်တၢ်ကွၢ်န့ၣ် အမဲာ်သၣ်ချံန့ၣ် လီၤတူၢ်လီၤဆီတမံၤတဝဲ, ပှၤကၠီၤမုၢ်ဂီၤန့ၣ်နၤ ကွၢ်ဒီးလၢ ပကတဲမးနီၤ မုၢ်ဂၤအိၣ်လီၤန့ၣ်, မုၢ်ဂၤတဂၤန့ၣ် တုၤလၢထံၣ်ထီၣ်ဝဲကၠီၤမုၢ်ဂီၤကွၢ်ဒ်လီၤန့ၣ်တဝဲ, ပှၤမၤသးဝဲကွၢ်ဃီၤတၢ်လၢကၠီၤမုၢ်ဂီၤအိၣ်ဒီးနံၤထီၣ်ဝဲကမိၢ်ကမိၢ်နီၤ, မၤသးဒ်သိးပာ်ဖျါဝဲနီၤ တၢ်သူၣ်က့ၤသးဝါတၢ်အဲၣ်တၢ်ကွံလီၤ. တဘျီန့ၣ်နီၤ ဘၣ်လၢဖါခ့ယုၢ်တဂၤန့ၣ်နီၤ တဲထီၣ်က့ၤဝဲအမိၢ်န့ၣ်, ကဲမိၢ်ဧၢ သးလဲၤဃုအီၣ်ဃးအီၣ်လူၤဝဲကြဲၢ်ဒုးဒီဒီနံၤ, လီၤဘှံးလီၤတီၤထီၣ်က့ၤ သနာ်က့ဒီးသးက့ၤမံက့ၤဂ့ၤလီၤ. ကဲခွါ ကၠီၤမုၢ်ဂီၤ အဝဲဒီးပကက့ၤမံလီၤမးနီၤ. တဲထီၣ်သးဘၣ်နၢ်ဘၣ်နၢ်နၤ အဖိခွါန့ၣ် ဝၢ်လီၤဖဲတၢ်ကဒီၣ်ထံးန့ၣ် တီၢ်လီၤဒီးလုၢ်အီၣ်ယၢ်န့ၣ်မံလီၤတဝဲ. မ့မ့ၢ်လၢပကတဲမးနီၤ အမိၢ်တဂၤန့ၣ် တဲက့ၤတၢ်ဒီးပှၤဒူဖိတဝီတဖျါနီၤ, ကလုၢ်ဒုးမုာ်မးတဝဲ. တုၤလၢပကတဲမးနီၤ ဘူးထီၣ်ဒုးဘူးထီၣ်ဖီဖီမုၢ်တဝီန့ၣ်ပှၤ ကွၢ်ကဒါလၢကီၤလၤဒံသ့ၣ်တဖၣ်န့ၣ်နၤ ပှၤမံတဂၤတဂၤတဂၤ, ကွၢ်ကဒါလၢဟံၣ်ပူၤန့ၣ်နီၤ ပှၤမံထီၣ်ပူၤဂၤပူၤဂၤ, တဘျီန့ၣ်မုၢ်ဂၤန့ၣ်နီၤ တဲထီၣ်ကွံာ်ကၠီၤမုၢ်ဂီၤန့ၣ် ကဲဖိဒိၣ်, အဝဲဒီးခဲမုၢ်ဆ့ၣ်မးနီၤ သနာ်က့ဒီးတချုးနက့ၤတဘၣ်ကါ, မုၢ်ဂၤဒီးမ့ၢ်မံကမၣ်သးဒီးကိးက့ၤထီၣ်မုၢ်ဂၤက့ၤအီၤ, အၢယၤအၢယၤမုၢ်ဂၤဘၣ်နီတမံၤဘၣ်. တဘျီန့ၣ်နီၤ မုၢ်ဂၤန့ၣ် က့ၤဝီဒီးမံဝဲန့ၣ်လီၤနီၤ. ကၠီၤမုၢ်ဂီၤန့ၣ် ကွၢ်ကဒံကွၢ်ကဒါနၤလၢဖးကပူၤ ပကတဲမးနီၤ မုၢ်ဂၤန့ၣ် ဖီတၢ်အလီၢ်န့ၣ်တဝဲ လၢပကတဲမးနီၤ ဃ့ၢ်ခိၣ်နီၤတၢ်ကပၤလိၤတဝဲ မၤသးပှၤဘျးအိၣ်ဒီးတီပျိတခိၣ်တဝဲ, ဝံၤဒီးတီပျိတခိၣ်အံၤဒီး မၤသးဒ်သိးအယီၢ်န့ၣ်နီၤ ကဲဒီးတၢ်သွံၣ်တဝဲ, ခံမံၤတမံၤနီၤန့ၣ် အိၣ်ဒီးဖဲတပျံၤတဝဲ, ဖဲတပျံၤတဒုမတၤဒုမဲလဲၣ်ဒုတဲတဘၣ်အီၤတဝဲ, တၢ်မဲမ့ၢ်တမံၤလၢဒိၣ်ဒီးယံၢ်ဘၣ်နီၤ မၤသးကတုၤသိး ပကတဲမးနီၤ စုမုၢ်တဒူလီၤတဝဲ ကၠီၤမုၢ်ဂီၤန့ၣ်နၤ ကနၣ်ယၢ်ခီယၢ်ခီနၤ, တဘျီန့ၣ်ဒီး အဲၣ်ဒိးလဲၤကွၢ်ထံကွၢ်ဆးဝဲဒၣ် တီပျိတခိၣ်န့ၣ်တဝဲ, လဲၤဝဲဘူးထီၣ် ဘူးထီၣ်ဘူးထီၣ်နၤ, တဘျီန့ၣ်ဒီး ကွၢ်ထံကွၢ်ဆးဝဲတီပျိန့ၣ် ကဲဃဲၤဒီးယ့ၢ်တဝဲ, ကဲဒီးတၢ်သွံၣ်တၢ်သွ့တဝဲ, ကွၢ်လၢတၢ်မဲတဘ့ၣ်န့ၣ် ဖဲပျံၤနာ်က့န့ၣ် ကဲဒီးတၢ်သွံၣ်တၢ်သွ့ဒီးယ့ၢ်လီၤတဝဲ တဘျီန့ၣ် ဘၣ်တဲလၢဖုၣ်န့ၣ်နီၤ အကၠီၤမုၢ်ဂီၤန့ၣ် ဆိကမိၣ်ထီၣ်ဝဲနၤ, တမ့ၢ်ဘၣ်အံၤ ပှၢ်တဂၤလဲၤဃုခးအီၣ်ဝဲကြဲၢ်ဖးကြၢ်ဒုးဖးဒိၣ်ဖိညါ, လူၤဆဲးအီၣ်ဝဲဒဲးဘီလီၤဒုးမ့ၢ်ဝဲန့ၣ်မ့ၢ်ပယၤလဲၣ်နၤ, ဒီးကစၢ်ဒီးနီၢ်ဒိၣ်နီၢ်ထီဒီးက့ၤမ့ၢ်မ့ၢ်ဧါနီၤ ကၠီၤမုၢ်ဂီၤန့ၣ်နၤ ဆိကမိၣ်တၢ်တဘၣ်ဘၣ်နၤ, သနာ်က့အတၢ်ဆိကမိၣ်စၢတမံၤလၢပှၤတဂၤတီပျိအိၣ်လီၤ အဖဲအိၣ်လီၤ သနာ်က့န့ၣ်မ့ၢ်နီၤ လဲၤဃုအီၣ်ဃးအီၣ်ဒၣ်န့ၣ် ဘၣ်မနုၤအဃိ တလံၤဝဲဖဲဘၣ်လဲၣ်. ခံမံၤမံၤနီၤန့ၣ်နီၤ ကျိတီပျိတခိၣ်မူးမူးနီၢ်နီၢ်လီၤ ဘၣ်မနုၤအဃိတလဲၤကၠီၤဝဲဘၣ်လဲၣ်. ကၠီၤမုၢ်ဂီၤန့ၣ် တၢ်လီၤကမၢကမၣ်ဝဲဖဲတမံၤတဝဲ. ပှၢ်တဘျီန့ၣ်နီၤ ဟးက့ၤဒၣ်လၢပကတဲမးနီၤ သးလၢ်ပူၤန့ၣ်နၤ ခဲန့ၣ် ဒီးတနံၤအသးတၢ်ဒူၣ်ကပၤန့ၣ် ကနၣ်ယၢ်ခီယၢ်ခီနီၤ ပှၤတဲတၢ်သီၣ်နံၤနူနံၤနူ တဖျၢၣ်ဖိန့ၣ် တၢ်ဘှ့ၣ်ဝဲန့ၣ်လီၤတဝဲ. ပှၢ်မၤသးဒ်သိးပကတဲမးနီၤ နီၢ်သ့ၣ်ဃံတဂၤန့ၣ် မၤဒီးလံတဝဲ. အါ ပှၢ်ကၠီ တၢ်ဘၣ်ယၤတမုာ်ဘၣ်တမံၤ, တၢ်ဘၣ်လီၤတမုာ်ဘၣ်ဒ်လဲၣ်. အါ ပှၢ်လီၤဂာ်ဒ်သိးတၢ်နၢဘၣ်ယၤတမုာ်ဘၣ်နၤ. အံၤ တၢ်နၢဘၣ်နၤတမုာ်ဘၣ်ဒ်လဲၣ်. လူၤနၢကဒံလူၤနၢကဒါမံၤဒီးယ့ၢ်တဝဲ. တၢ်နၢမၤသးနၢအုးနၢအုးနီၤ ကလံၤန့ၣ်မၤသးအိၣ်ထီၣ်ဝဲကဖီကဖီဟံၣ်ဖီခိၣ်န့ၣ်ဝဲ. အုယၤအုယၤ မ့မ့ၢ်မ့ၢ်ဘၣ်နီတမံၤဘၣ်ဒ့မုၣ်, မၤသးသံၣ်ပူၤပှၢ်ပူၤဒီးလၢ အဝဲသ့ၣ်ဒီးမၤသးဒ်သိးတမံၤဒီးယၤ တဲတဘၣ်ဒီးယ့ၢ်ဘၣ်. ခဲန့ၣ်ဘၣ်တဲလၢဖုၣ်န့ၣ်နီၤ နီၢ်သ့ၣ်ဃံန့ၣ်ဒီးတၢ်ဘၣ်တမုာ်ဘၣ်နီၤ, မံနီၤဝဲတဘိးတယံၤဒီး ကၠီၤမုၢ်ဂီၤဖဲတၢ်ကတီၢ်ထံးတဲဝဲ တဘျီန့ၣ်နၤ, ကၠီၤမုၢ်ဂီၤန့ၣ်နၤ, တီၢ်တၢ်န့ၢ်အီၣ်သးနၤ ကနၣ်ထံတၢ်ယၢ်ခီယၢ်ခီနၤ, နၢ်ကုလဲၤတယၢၢ်တယၢၢ်တယၢၢ်တဲဝဲ, ဖဲနၢ်ကုလဲၤတယၢၢ်တယၢၢ်အဆၢကတီၢ်န့ၣ်တဲဝဲ, ပှၤမၤသးဒ်သိးတၢ်မံမီၢ်လိၤလိၤ ဘါလိၤလိၤတဲဝဲ, ပှၤလဲၤသးတစ့ၢ်ဖိက့ၤတဲဝဲ တဘျီန့ၣ်လၢအတၢ်မံမီၢ်ပူၤန့ၣ်နီၤ နၢ်ဟူဝဲလၢပှၤဒူဖိတဝီဖိနီၤ, မၤသးမံလၢကီၤလၤဒ့သ့ၣ်တဖၣ်န့ၣ်တဲဝဲ, သီၣ်မးပၢလၢပၢ်လါ ပၢလၢပၢ်လါနၤဧၢ, ဧၢ ခ့ယုၢ် ခ့ယုၢ် ခ့ယုၢ်နၤ, ပှၤတဘျီဒီးပှၤဒူဖိတဝီလၢဟံၣ်ဖီ ပကတဲမးနီၤ ဟံၣ်ပူၤသ့ၣ်တဖၣ်န့ၣ်, လီၤဂာ်ထုးဝဲဒၣ်ပကတဲမးနီၤ ကၠီၤမုၢ်ဂီၤခီမ့ၢ်ဂ့ၤ အကၠၢမ့ၢ်ဂ့ၤတဲဝဲ, ခဲန့ၣ်နၢ်ဟူထီၣ်ဝဲလၢပကတဲမးနီၤ နီၢ်သ့ၣ်ဃံၣ်ကလုၢ်နီၤယ့ၤ, ဧၢ ကၠီဧၢ ဂဲၤထၢၣ် ဂဲၤထၢၣ်, ခ့ယုၢ်တဒုအံၤ လူၤတရံးဒၣ်လံ လူၤတရံးဒၣ်လံနၤ, လၢခ့ယုၢ်ဒုလူၤတရံးဒၣ်လံနၤဧၢ, တဘျီန့ၣ်နၤ ကၠီၤမုၢ်ဂီၤနီၢ်ဂၤန့ၣ် အၢ ပှၤဒူဖိတဝီလၢန့ၣ် မ့ၢ်ကပီၤဘၣ်တဲဝဲ, ဧၢ ခ့ယုၢ်ဒုတပရံဘၣ် မ့ၢ်သးမၤဂီၤအူန့ၣ်တဲဝဲ လူၤတရံးဒၣ်နၤဧၢ, ကွၢ်ကဒီးလၢ တဝီလၢတဝီလၢခီဝဲလဲၣ်နီၤ ဟံၣ်လၢခီတပၤန့ၣ်တဲဝဲ, အၢ အၢ ဆ့ကူဆ့ကၤန့ၣ် လီၤဂာ်ဒ်သိးဖံမုၢ်ဂၤန့ၣ် ဆ့ကၤလီၤတဲဝဲ, အၢ ကွၢ်ဒ်သိးတမ့ၢ်လၢမုၢ်ဂၤလၢၤတဲဝဲ, ပရံဘၣ် ကိာ်ဘိဖးထီတဲဝဲ, မ့ၢ်သၣ်ချံအိၣ်တတိၤလီၤနၤဧၢ, ဖျဲးဆံးမ့ၢ်သၣ်ကျီကျီကိာ်ဘိဖးထီတဲဝဲ စုဖးထီခီၣ်ဖးထီဒ်သိးပကတဲမးနီၤ တၢ်ထီစုထီခီၣ်သ့ၣ်တဖၣ်န့ၣ်တဲဝဲ, နံၤထီၣ်မၤယါန့ၣ် က့ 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 က့နၤ, ပှၤဒီးခ့ယုၢ်န့ၣ်နၤဧၢ လူၤတရံးဒၣ်ပှၤဒူဖိတဝီသ့ၣ်တဖၣ်န့ၣ်, ကၠီၤထီၣ်ကျိကၠီၤထီၣ်ဝၣ်နာ်က့သ့ၣ်န့ၣ်ဒီး ဘျါအ့ၣ်န့ၣ်နၤဧၢ နသံလီၤနၤ, မ့ၢ်ခးပိၢ်ဂၤတပိၢ်ဂၤဒုတဲဘၣ်ဝဲ တဘျီန့ၣ် ကၠီၤမုၢ်ဂီၤန့ၣ် ညိလီၤမးဆဲးကျါနၤ ဟ့, မၤပံၤပိာ်ပှၤဒူဖိတဝီနီတဂၤတက့ၢ်နီၤ, ကဲ, မုၢ်ဂၤဖါတံၢ် သုလဲၤကွၢ်ကွၢ်ဒံး, ဖဲဒၢးပူၤပှၤဒီဖိမိၢ်ခံဂၤမံန့ၣ် မ့ၢ်အအိၣ်ဂၤဂၤယၤဒီး, ပှၤလဲၤအုၣ်ထီၣ်ကွၢ်ဖဲဒၢးပူၤန့ၣ် ပှၤထံၣ်ဝဲပှၤဒီဖိမိၢ်ခံဂၤန့ၣ်ဘၣ်နၤ, ပှၤတဘျီကၠီၤမုၢ်ဂီၤန့ၣ် သ့ၣ်ညါဝဲလံနၤဧၢ အၢ နသုယသုလၢပှၢ်ပူၤအဃိန့ၣ် တဘိးလၢပှၤခူပှၤကညီဘၣ် တဖဲအီၣ်ဃုာ်ဖဲအီၣ်သံဘၣ်. အဃိန့ၣ်သုအံၤ အီၣ်သူအီၣ်ကလီၤပှၤညီတဘျုးဂၤလံအဒီးတဲတဘၣ်ဘၣ်နၤ. ပှၤတဘျီန့ၣ် ခ့ယုၢ်န့ၣ်လီၤဂာ်တဲတၢ်သ့နၤ လူၤတရံးဒၣ်ဝဲန့ၣ်နၤ, ပှၤကလူၤပှၤညီဒူဒူတဘိဒီးယဲၢ်ဘၣ်. တဘျီန့ၣ်တဲထီၣ်ဝဲဒ်လဲၣ်, ကဘၣ်အီၣ်က့ၤသုကိးနံၤနီၢ်ဂၤဒဲးလီၤ. ဘၣ်မနုၤအဃိလဲၣ်, တၢ်လီၢ်တၢ်ကျဲတီၤသးအီၣ်ပှၤညီတစှၤဂၤလံဘၣ်. အဝဲဒီဒူၣ်ဒီထၢယၤဒုး အ့ၣ်သံကိးဂၤဒဲးလီၤ, ကအီၣ်ဘၣ်တဘျုးလါ ဘူးထီၣ်လၢအနံၣ်ညါနၤ. ပှၤမ့ၢ်အမိၢ်န့ၣ်နၤဧၢ, ပှၤနကွၢ်တရူးထီၣ်သးဒ်န့ၣ်, ဖိခွါ, မၤယံာ်မၤနီၢ်သးနသးတဂ့ၤ, တၢ်ဖိအ့ၣ်ဖဲပှၤတဲတၢ်တဂၤန့ၣ်, ပှၤဟဲတဖိဝဲကၠီၤမုၢ်ဂီၤန့ၣ်နၤဧၢ, ခ့ယုၢ်ဒုန့ၣ်တဝဲညါ, ဒ်သိးပကတဲမးနီၤ တဖိအ့ၣ်ဝဲကၠီၤမုၢ်ဂီၤနၤဧၢ, ပံပၢ်ခိၣ်န့ၣ်ညါနၤ. ပှၤလၢအမိၢ်တဂၤန့ၣ် တဖိဝဲပှၤဒူဖိတဝီန့ၣ်နၤ, တၢ်ဘူၣ်တၢ်ကါက့ၤဒီးက့နၤ, ပှၤမၤသးဘျါအ့ၣ်ဒုသူထီၣ်န့ၣ်နၤဧၢတဝဲ ခးဒီးပာ်ဟူထီၣ်ဒီးက့လီၤနၤ, တီပျိပိပိနၤဧၢတဝဲ. တဘျီန့ၣ်နၤ လူၤအ့ၣ်ဝဲပှၤဒူဖိတဝီဝဲန့ၣ်နၤဧၢ, တၢ်မုၢ်ပှၢ်ဖံ, တၢ်မုၢ်ပှၢ်တဂၤန့ၣ်ဝဲ, ပှၤကျီဒီးဃဲၤဝဲကိးအံၤဒီးဘီသ့ၣ်တဘၣ်နီတမံၤဘၣ်တဝဲ. ပှၤတဘျီန့ၣ်နီၤ တၢ်ပြၢထီၣ်လံနၤ, ပၢလၢပၢ်လါ ပၢလၢပၢ်လါနၤ. ပှၤတဘျီန့ၣ် ကၠီၤမုၢ်ဂီၤန့ၣ်နၤဧၢ, ကၢထီၣ်သးဒီးခ့ယုၢ်န့ၣ်ဝဲ, ထိမးခ့ယုၢ်န့ၣ် သီၣ်မးပိာ်ပိာ်ပာ်ပာ်နၤဧၢ, ခ့ယုၢ်အ့ၣ် ခ့ယုၢ်တၢ်လီၤနၤဧၢ, ခ့ယုၢ်က့တွံၢ် ခ့ယုၢ်ဖီၣ်ဖျ့မဲာ်န့ၣ်ဝဲ. ပှၤလဲၤသးတစ့ဖိဘျီနၤ, ပှၤတၢ်စုတပာ်အိၣ်ဖဲလဲၣ်တဲတဘၣ်ဝဲ ပြံဖးတဝဲ. အလါလီၤဝဲဒၣ်ဖဲဖံသးပှၢ်တဂၤန့ၣ် ကိာ်ဘိဖးထီဖးထီကိးကၢၢ်ခံန့ၣ် ထးကျါနၤဧၢ, ဝံထီၣ်သးဖဲန့ၣ် ပြးနၤ ဟူးထီၣ်ဂဲၤထီၣ်န့ၢ်လီၤနၤဧၢတဝဲ. ခ့ယုၢ်ဒုန့ၣ် တုၤလၢထံၣ်ထီၣ်ဝဲနီၤ တၢ်စုတပာ်လီၤန့ၣ် တၢ်ဒဲတံၢ်အမူခိၣ်လီၤန့ၣ်တဝဲ. ခ့ယုၢ်ဒုနၤဧၢ တအ့ၣ်လီၤကၠီၤမုၢ်ဂီၤလီၤဘၣ်နၤ. ဘျီန့ၣ်နီၤ, ဃၣ်လီၤခိၣ်လၢ တၢ်စုဖးဒိၣ်တပၤန့ၣ်နၤ က့ၤစံၣ်န့ၣ် ကၠီၤမုၢ်ဂီၤညိပှီၤဝဲခီၣ်န့ၣ်ညါကျါနၤ. ကၠီၤမုၢ်ဂီၤထုးဝဲဒ်န့ၣ် ကၠီၤမုၢ်ဂီၤဖီၣ်ဖျ့မး ဖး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 တဝဲ. ခ့ယုၢ်ဒုန့ၣ် ဟူးဂဲၤတကဲလၢၤဘၣ်နီၤ. တဘျီန့ၣ်နၤ တၢ်စုတပၤန့ၣ် တဖျ့ယါဝဲနၤဧၢ လီၤမၢ်တဝဲ. ခ့ယုၢ်ဒုန့ၣ် ဟူးတန့ၢ်လၢၤဘၣ်နီၤ. မုၢ်ဂၤတဂၤန့ၣ်က့န့ၣ် ဘၣ်ဒီးတၢ်စုတပၤဒဲအီၤန့ၣ် သံဖဲန့ၣ်ဘျီဃီလီၤ. ခ့ယုၢ်ဒုန့ၣ်တဘျီန့ၣ် လီၤဆံး လီၤဆံး လီၤဆံးလီၤန့ၣ်တဝဲ. က့ၤထီၣ်က့ၤဝဲလၢဖါခ့ယုၢ်နီၤ ဖဲမုၢ်အိၣ်လါအိၣ်ဟဲက့ၤယီၤဝဲတြဲၢ်တဂၤန့ၣ်လီၤတဝဲ. ပှၤစုဘၣ်ဒိခီၣ်ဘၣ်ဒိနၤဧၢ, ကၠီၤမုၢ်ဂီၤထိန့ၣ် အုၣ်လၢအုၣ်လါတဲာ်ကခြီၣ်ဒီတဂၤတဝဲ. တဘျီန့ၣ်နီၤ တဲထီၣ်တၢ်ကလုၢ်ဒ်လဲၣ်, အၢ သးမိၢ်သံလံ, အၢ မိၢ်, အၢ မိၢ်, က့ၤစံၣ်မးလၢအမိၢ်န့ၣ် တအိၣ်တအိၣ်တအိၣ်ဒီးပှၤဒူဖိတဝီဖိသ့ၣ်တဖၣ်န့ၣ် ကွၢ်ထီၣ်န့ၣ် အုၣ်ဒီးကၠီလီၤကလီၤ, ဒီးပှၤတဂၤဒီးမိၢ်ကိးဒီးပှၤ ခ့ယုၢ်ဒီးကဲကဲထီၣ်လၢဖါခ့ယုၢ်ဒီးတယၤတဘၣ်လဲၣ်နၤ. က့ၤဖီၣ်ဟုထီၣ်အမိၢ်လီၤန့ၣ် အမိၢ်တဂၤနာ်က့န့ၣ် စုလီၤဖုၣ်လီၤခီၣ်လီၤဖုၣ်လီၤကိာ်ဘိလီၤဖုၣ်လီၤဆံးလီၤဘျီန့ၣ် က့ၤထီၣ်က့ၤလၢမုၢ်ဂၤတဂၤန့ၣ် တဲဝဲ ပကတဲမးနီၤ ခိၣ်သၣ်ဃံလီၤကပၤဧၢနၤဧၢ, တၢ်စုတပၤဒဲဝဲန့ၣ်တဲဝဲ. ပှၤတဘျီန့ၣ်နၤ တဲထီၣ်က့ၤဝဲဒၣ်ပကတဲမးနီၤ ပှၤဒူဖိတဝီဖိဒီး ကၠီၤမုၣ်ဂီၤန့ၣ်နၤ, မၤသးနီတမံၤတဂ့ၤ, ခွါဧၢ, သးမၤသုတန့ၢ်ဘၣ်, သးမိၢ်စ့ၢ်ကီးသံလံ, သးကဘၣ်အိၣ်တ့ၢ်က့ၤတဂၤလီၤ. အပှၤတမ့ၢ်ဘၣ် တဲကွၢ်တဘျီဖိ ဒီးဘၣ်မနုၤဃိလီၤ တူၢ်လိာ်ခီဆၢပှၤမိၢ်တနီၤဒီး မုၢ်နၤတၢ်ခံးပှၤမံလၢမၤပျံၤမၤဖုးတၢ်နၤ, သံသူအီၣ်သူအီၣ်ကလီၤပှၤကညီ တဲတဘၣ်ဒီးကၢပှၤနၤ, အီၣ်သူအီၣ်ကလီ အီၣ်သူအီၣ်ကလီကမၣ်ဘၣ်ယံာ်မးနီၤ အီၣ်ပူၤဝဲလၢညါန့ၣ်, ခဲအံၤဒီးနသုအိၣ်ဒီးတၢ်သ့တၢ်ဘၣ်နီၤ နသုနၢၤပှၤယါအံၤ ပတအီၣ်ပှၤကညီလၢၤဘၣ်. အီၣ်တအီၣ်တဲတဘၣ်ဝဲနၤ. တဘျီန့ၣ်ဒီး ကၠီၤမုၣ်ဂီၤတဲဝဲကဲ, အဝဲတၢ်ဝံတၢ်နါနီၤ ပှၤဂဲၤဝဲတၢ်လၢတၢ်ခံးတဝါတမံၤလီၤ. ကဲပှၤဒူဖိတဝီ ဖီၣ်စၢၤထီၣ်ဖီၣ်စၢၤထီၣ်နၤ, ပှၤတုၤလၢကဲထီၣ်ဖးခံယုၢ်ဒ်န့ၣ်လီၤန့ၣ်နီၤ, ပှၤတဘျီန့ၣ်နၤ ပှၤဝဲတံဝးဝးနၤဧၢ, ပှၤမၤသးဝးဖီၣ်နၤဧၢ ဝဲဂဲၤဆၢထၢၣ်ပာ်လီၤဝဲမိၢ်န့ၣ်, ပှၤဘၣ်ထီၣ်ကကုာ်ပှၤကညီတဖျၢၣ်ဒ်ဖဲန့ၣ်, ကၠီၤမုၣ်ဂီၤန့ၣ်နၤ ကွၢ်ဃီၤအမဲာ်န့ၣ် ကဲကဲကွၢ် ဒုးဖီၣ်နသးမ့ၢ်တဒုးဖီၣ်နသးဘၣ်လဲၣ်. နမ့ၢ်ဒုးဖီၣ်လီၤနသးဒုး ပတမၤနီတမံၤဘၣ်နီၤ. နမ့ၢ်တဒုးဖီၣ်လီၤနသးဘၣ်န့ၣ် အဝဲအံၤ သးကစ့က့ၤနၤတနၤညါလီၤ. ပှၤတဘျီန့ၣ်ကွၢ်ဃီၤဝဲကၠီၤမုၣ်ဂီၤအမဲာ်န့ၣ် နအမဲာ်တမုာ်နါတမုာ်လီၤယဲၢ်ဘၣ်တဲဝဲ. အံၤယၤ အဝဲသးမိၢ်သံလံ, သးအိၣ်မူတမုာ်လီၤယဲၢ်လၢၤဘၣ်, ကွၢ်ဖဲခိၣ်ကတိၤနါကနၢသုကမၤယၤန့ၣ် ကတိၤတၢ်ဝဲ, မၤသံယၤကသံတၢ်ဝဲနၤ. တဘျီန့ၣ်ကၠီၤမုၣ်ဂီၤန့ၣ်နီၤ ကၢတၢ်အံၤအစုဃဲးဃဲးလီၤန့ၣ်, အဝဲအံၤ ဘၣ်မနုၤဃိနကဘၣ်မၤကဲထီၣ်သးလၢခ့ယုၢ်လဲၣ်. နမိၢ်အံၤဘၣ်မနုၤကကဲထီၣ်ဒ်သိးဒီးတကးတၢ်ဝံတၢ်နါလဲၣ် တဲပျးဝဲတဘျီဖိနၤ. သးမိၢ်ဝဲအနီၢ်ကီၢ်န့ၣ် တမ့ၢ်ဝဲဒၣ်ပှၤကူပှၤကညီဘၣ်, မ့ၢ်ဝဲတၢ်နါမုၣ်ပှၢ်လၢပှၢ်ယီၤပူၤလီၤ. ဘၣ်တဘျီန့ၣ်မ့ၢ်နီၤ မ့ၢ်တဝီဖဲလဲၣ် တတဲပျးနီတဘျီဘၣ်မ့ၢ်နီၤ, သနာ်က့စံးယၤတဲပျးယၤအဂ့ၢ်အကျိၤန့ၣ်, လဲၤဟုၣ်န့ၢ်ယၤလၢတဝီပူၤန့ၣ်နီၤ, ဖဲယအိၣ်ဖျဲၣ်လီၤသီသီခါန့ၣ်, ဟဲက့ၤလုၢ်ဒိၣ်ထီၣ်ယၤဘျီန့ၣ် ဒုးအီၣ်ယၤဒီးတၢ်ဖိတၢ်လံၤဒီးတၢ်သွံၣ်တၢ်သွံ လုၢ်အီၣ်ယၤလၢတၢ်ဖိတၢ်လံၤဒီးတၢ်သွံၣ်တၢ်သွံလီၤ. လၢခံလီၤန့ၣ်နၤ သးနာ်က့သ့ၣ်အီၣ်ဘၣ်တၢ်ဖံးတၢ်ညၣ်သံသိတၢ်သွံၣ်တၢ်သွံအါလီၤလီၤန့ၣ်, သးဝံထီၣ်သးနါထီၣ်လီၤန့ၣ်, သးကဘၣ်ကဲက့ၤ ပကတဲမးနီၤ တၢ်လီၢ်တကဝီၤအံၤဒ်သိးတၢ်နါတဒုလီၤယဲၢ်လီၤ. ယတဲနၤန့ၣ် တမ့ၢ်လၢနကဲတၢ်နါတမ့ၢ်ဘၣ် လၢခ့ယုၢ်န့ၣ်, အိ ခ့ယုၢ်န့ၣ် ခ့ယုၢ်န့ၣ် အဝဲဆဲးန့ၢ်ယၤကသံၣ်ဒီး အဝဲအူလီၤယခိၣ်ထံးဒီးတၢ်အူတၢ်ပီလီၤန့ၣ်, ယၤန့ၣ် အဝဲသူၣ်မ့ၢ်အိၣ်သးမ့ၢ်အိၣ်လၢမၤကဲထီၣ်ယၤခ့ယုၢ်န့ၣ်သ့လီၤ. သူၣ်မ့ၢ်အိၣ်သးမ့ၢ်အိၣ်လၢမၤကဲထီၣ်ယၤပှၤကညီန့ၣ်သ့လီၤ. ဝံၣ်ကၠီမုၣ်ဂီၤန့ၣ် ယုၢ်လီၤမး ထူၣ်ဝဲဒံးကြီကျါနၤ, အဝဲဒၣ်တညီဘၣ် ဖါတံၢ်ဧၢ, ပှၤတဂၤဒုးပဘၣ်ကွၢ်ကျဲၤက့ၤအီၤလီၤ. အဝဲအီၣ်ဝဲဒီးပကတဲမးနီၤ ပှၤကညီဒီးတၢ်ဖိတၢ်လံၤတၢ်သွံၣ်တၢ်သွံအါလၢဒ်အံၤ, ပာ်အီၤလၢပှၢ်ယီၤနာ်က့သ့ၣ်ဒီး ပှၤဃုအီၣ်ဃုအီတၢ်, ဒ်သိးပကတဲမးနီၤ ပှၤလ့ထီၣ်လ့လိာ်ဘၣ်တၢ်ဖဲကျဲအံၤန့ၣ် ကကဲထီၣ်န့ၢ်ပှၤဒူဖိတဝီဖိ ပှၤဃုအီၣ်ဃုအီတၢ်ဖိတၢ်ကီတၢ်ခဲလီၤနၤ. ခဲန့ၣ်ဘျီန့ၣ် တီပျိန့ၣ်ပာ်အိၣ်ထီၣ်လံနၤ, တီပျိန့ၣ်ပာ်အိၣ်ထီၣ်လီၤန့ၣ် ဘၣ်ဝဲတီတီဖဲဖါခ့ယုၢ်နၤသးနါပှၢ်န့ၣ်, ဖါခ့ယုၢ်န့ၣ် ကိးပသူထီၣ်တထံၣ်နၤဧၢ, ကထိၣ်ကဲထီၣ်သးလၢခ့ယုၢ်နာ်က့သ့ၣ်န့ၣ် တန့ၢ်လၢၤဘၣ်တဲဝဲ, လီၢ်ခံန့ၣ်နီၤ သံဝဲဒၣ်တပူၤဃီဒီးအမိၢ်ဖဲန့ၣ်လီၤတဲဝဲ. ပှၤတဘျီန့ၣ်နီၤ ကၠီမုၣ်ဂီၤမ့ၢ်ဂ့ၤ ပှၤဒူဖိတဝီဖိမ့ၢ်ဂ့ၤနၤဧၢတဲဝဲ, ဒီဒီနၤနီၤတမံၤဘၣ်, ကွၢ်က့ၤဝဲတၢ်ဒီဖိမိၢ်နီၤ ခ့ယုၢ်ဒီးတၢ်နါမုၣ်ခံဂၤန့ၣ်လီၤတဲဝဲ. တုၤလၢမုၢ်ဆ့ၣ်ဝီလီၤနၤဧၢ, ပှၤခိၣ်ဘံခိၣ်ဘၢလီၤမူနီၢ်လီၤန့ၣ်, ပှၤဒွဲၣ်ထီၣ်က့ၤဝဲအဝဲသ့ၣ်အဟံၣ်အဃီန့ၣ်တဲဝဲ. ပှၤဒွဲၣ်ထီၣ်က့ၤဝဲအဝဲသ့ၣ်ဟံၣ်အဃီမတၤဝံၤလၢ မ့ၢ်ဘၣ်တဲလၢဖုန့ၣ်နီၤ, ကၠီမုၣ်ဂီၤန့ၣ်နီၤ ထိၣ်လီၤကိၣ်လီၤန့ၣ်နီၤ, ကရီက့ၤဝဲဒၣ်လၢပကတဲမးနီၤ မုၢ်နုာ်တခီလီၤတဲဝဲ. တဘျီန့ၣ်ဖျီ ဖျီ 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 ဖျီလီၤနၤ, ပှၤမုၢ်တထူၣ်ဘၣ်နၤဧၢ, ဖါတံၢ်ယဲၢ်ဂၤန့ၣ် ကွၢ်နီၣ်တၢ်ဘၣ်လံနၤ. ဟ့ ဖိဒိၣ်ဧၢ, ကၠီမုၣ်ဂီၤ လ့လ့လ့, ဒီးဘၣ်လီၤဖါတံၢ်အ့ၣ် ဒီးပြူကလါနၤ ဖုသံပျီၢ်ဂီၤမးဒီးယဲၢ်လီၤဒၣ်အံၤ, အပှၤကွၢ်နီၣ်တၢ်ဘၣ်လံ ကွၢ်နီၣ်တၢ်ဘၣ်လံ, ကွၢ်နီၣ်တၢ်ဘၣ်ဖဲလဲၣ်, အနကွၢ်မးန့ၣ်, လ့ဖိဖျၢၣ်ဒံးဧါ, ဖဲလ့ဖိခိၣ် ဒီခီၣ်ထံးတၢ်တကွ့ၢ်တကွီၢ်န့ၣ် ကပာ်လိၤနာ်က့သ့ၣ်န့ၣ်, အိၣ်ဒ်သိးဃိးထူၣ်န့ၣ်လၢညါယပျးနၤန့ၣ်, နနီၣ်ဝဲလီၤမ့ၢ်ယၤဒီး, အပှၤနီၣ်ဝဲလီၤဖါတံၢ်, ဘူးဒီးဘူးလီၤလံနၤ. ပှၤတဘျီန့ၣ်နီၤ ဘၣ်ဃးလၢ နီၢ်သ့ၣ်ဃံၣ်တဂၤန့ၣ် ဝဲဖီၣ်ဟုထီၣ်ဝဲနီၤ, ကၠီမုၣ်ဂီၤယီၢ်ဒ့လီၤန့ၣ် ကၠီဧၢ ယသးခု ယတဝီဘူးဒီးဘူးလီၤလံတဲဝဲ. ပှၤဝဲထံၣ်ဝဲကိးနံၤနီၢ်ဂၤဒဲးန့ၣ်တဲဝဲ. ပှၤကၠီမုၣ်ဂၤန့ၣ် နမဲာ်သၣ်နၤဧၢ အံၣ်လီၤလၢပာ်သူၣ်ပာ်သးတဘၣ်လီၤနၤဧၢ, တၢ်အိၣ်မူပူၤနီၤ ပိာ်မုၣ်ကဖီၣ်ထီၣ်ယီၢ်ဒ့ဖီဟုယါတအိၣ်နီတဘျီဒီး ဖီဟုတအံၤဂၤဝဲကၠီမုၣ်ကီၢ်န့ၣ် ဃ့ဃ့ဘျီန့ၣ်နၤ, ပှၤဒ့မုၣ် မဲာ်ဆှးလၢာ်ကၠီ ကၠီတဲပျၢ်က့ၤပျၢ်က့ၤ ပျၢ်ဝဲလဲၣ် ကၠီနၤတဂၤအံၤ, ပသူၣ်ခုသးခုဒီးယ့ၤ, ကျဲဒီတဘိညါနီၤ, နတၢ်တိစၢၤမၤစၢၤဘၣ်လီၤ. မ့မ့ၢ်လၢဖါတံၢ်ယဲၢ်ဂၤဒီးသးကစၢ်တဂၤဒီး, တတုၤလၢသးဒူသးတဝီလၢၤဘၣ်ကၠီ. ပှၤဖီဟုတၢ်န့ၣ်နၤဧၢ ဂံၢ်ဂ့ၤနီၤယ့ၢ်တဝဲ ကၠီမုၣ်ဂီၤတဲဒီးဒ့မုၣ်ဧၢ ပျၢ်က့ၤ ပှၤကစဲးက့ၤလီၤတဝဲ တဘျီန့ၣ်ဖါတံၢ်ယဲၢ်ဂၤန့ၣ် တဲထီၣ်ဝဲဒီးက့ၤနီၤ မၤတဘၣ်ဘၣ်နၤ ဖိဒိၣ်မုၣ်နီၢ်သ့ၣ်ဃံ, က့ၤမ့ၢ်တုၤလၢနကစၢ်ဒူကစၢ်တဝီကစၢ်တၢ်လီၢ်တၢ်ကျဲဘျီန့ၣ်, တဲကွၢ်နပၢ်နမိၢ်န့ၣ်မ့ၢ်နီၤ သနာ်က့နပၢ်န့ၣ်နမိၢ်နပၢ်မဲာ်သၣ်ဒီးက့ၤ, နကဲဝဲဒၣ်နီၢ်ပိာ်မုၣ်ပိာ်မၢၤနၢ်လိၤဒီးက့ၤ, သထ့အစၢၤအသွဲၣ်ဒီတဂၤညါနၤ, အံၤဒီးမဲာ်ဆှးအီၤ ဟံၣ်ဖါတံၢ်သၢဂၤလွံၢ်ဂၤအံၤနၤ, မၤသးဒ်သိးပာ်လုၢ်ပာ်ပှ့ၤနီၤ ကစၢ်တၢ်အိၣ်မူဒီးက့ၤ, က့ၤမ့ၢ်တုၤလၢနပၢ်အိၣ်န့ၣ် တၢ်ပိာ်ခွါဖိဂၤနကွၢ်မ့ၢ်ဂ့ၤန့ၣ် တဲပျးနပၢ်ဖဲန့ၣ်တဘျီဃီ, နပၢ်ကဒုးတ့ဒုးဖျီနၤ, ပှၤဖါတံၢ် ဒုးတ့ဒုးဖျီဝဲလဲၣ်နၤ, သနာ်က့နတဲတၢ်ကနၤပှၤ မ့ၢ်လဲၤဆှၢက့ၤသုဘူးအါဒီး, ပှၤဘူးလီၤဘူးလီၤဖိဒိၣ်ဘၣ်နီတမံၤဘၣ်. တဘျီဒ်နီၤ တဲလိာ်သးဘၣ်နၢ်ဘၣ်နၢ်လီၤန့ၣ်နီၤ နီၢ်သ့ၣ်ဃံန့ၣ် ပျၢ်က့ၤဝဲကၠီမုၣ်ဂီၤယီၢ်ဒ့လီၤန့ၣ်, စဲးက့ၤဝဲန့ၣ်လီၤတဝဲ. တဘျီန့ၣ်တပိာ်လီၤဖါတံၢ်ယဲၢ်ဂၤခံလၢၤဘၣ်တဝဲ, ပိာ်ဝဲကၠီမုၣ်ဂီၤခံဘၢဘၢလီၤတဝဲ. တဘျီန့ၣ်က့ၤ က့ၤက့ၤနၤ တုၤလၢမုၢ်လီၤယၢၤဘီဘီလီၤန့ၣ်နီၤ, တုၤဝဲဒၣ်ဖဲလ့နီၤ အိၣ်ဒီးတၢ်ထူၣ်သးဃီၤထူၣ်အါအါန့ၣ်တဝဲ. ဒီဒူၣ်ဒီထၢနၤဧၢ တဝဲထံမူတၢ်ဒီးန့ၣ်အါထီၣ်က့ၤနီၤ. ဖါတံၢ်လွံၢ်ဂၤယဲၢ်ဂၤန့ၣ် တဲနီၣ်ကၠီမုၣ်ဂီၤန့ၣ် ကဲဖိဒိၣ်, အဝဲခဲမုၢ်ဆ့ၣ်န့ၣ် က့ၤကဒါမုၢ်ထူၣ်ထီၣ်ဒုးကတုၤလီၤ. တဝီဖျၢၣ်ဒုးနမ့ၢ်ထံၣ်ဒုးလီၤဘီလီၤမုၢ်လီၤ ဖိဒိၣ်. တဲလိာ်သးဘၣ်နၢ်ဘၣ်နၢ်နီၤ ဘၣ်တဲလၢဖုန့ၣ် အိၣ်ဘှံးအိၣ်သါနီၤ အီၣ်မ့ၤအီထံနၤ ကဲတနၤတဝဲ. တုၤလၢမုၢ်ဆ့ၣ်ဝါလီၤန့ၣ်နီၤ ထိၣ်လီၤကိၣ်လီၤန့ၣ်တဝဲ က့ၤလီၤတဘျီန့ၣ် တဘျီန့ၣ်နၤ က့ၤ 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 က့ၤနၤ ပှၤ တလၢထီၣ်ဝဲလ့အိၣ်ဒီးဃီၤထူၣ်ဂၤန့ၣ်နီၤ, မၤသးဒ်သိးတဝံၣ်တဝးဖိလီၤန့ၣ်နၤ, ပှၤနၢ်ဟူလၢပှၤဆ့ၣ်နီၤနီၤ တဲတၢ်သီၣ်ပၢလၢပၢလါပၢလၢပၢလါတဝဲ. ပှၤဆ့ၣ်နီၤတဲတၢ်သီၣ်ပၢလၢပၢလါန့ၣ်နီၤ ပှၤမၤသးဒ်သိးပကတဲမးနီၤ ပှၤအီသံးအီမံၤဘၣ်ဒီး လီၤဂာ်ဒ်သိးပှၤအီသံးအီမံၤဆ့ၣ်နီၤတဲတၢ်နၤ အံၤဟ့ၣ် ပှၤတဲတၢ်သီၣ်လံ လွံၢ်ဂၤယဲၢ်ဂၤနၤဧၢ မ့ၢ်မၤယိၣ်နၤလဲၣ်. ကဲ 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 အဝဲဒီးမၤတဘၣ်ဘၣ်နီၤ ထိၣ်လီၤကိၣ်ဝဲပှၤတဲတၢ်သၢဂၤလွံၢ်ဂၤဒ်တဝဲ. က့ၤဝဲဘူးထီၣ်ဘူးထီၣ်လီၤန့ၣ်နီၤ ထံၣ်ဝဲန့ၣ် ပှၤဒိၣ်ဖုယဲၢ်ဂၤန့ၣ်နၤဧၢ ဆ့ၣ်နီၤဘိယၤတသံဃဲဃဲနၤ, ဂဲၤထၢၣ်ဝဲကျိးကျိးကျးကျးလီၤန့ၣ် ကွၢ်နီၣ်ဝဲဘၣ်လီၤတဝဲ. ဒီးဖျီၣ် သထ့ဖိမုၣ်နီၢ်သ့ၣ်ဃံမ့ၢ်ယၤနၤန့ၣ်, ဖါတံၢ်ယၤလီၤ နကွၢ်နီၣ်ယၤဘၣ်ဒ်မုၢ်, နပၢ်လံနၤဧၢ, ဒွးမုၢ်နံၤမုၢ်သီလဲၤလိၤ သးဖိမုၣ်ဂၤကတုၤစံးလဲၣ် ကတုၤစံးလဲၣ်. ယဆိကမိၣ်ဒုးကတုၤလီၤသု ယတဲကျၢၤဘၣ်ဒီးက့ၤမုၢ်နၤ. ပှၤနီၢ်သ့ၣ်ဃံန့ၣ် တုၤလၢထံၣ်ထီၣ်ဝဲအပှၤဒူဖိတဝီဘျီန့ၣ် မဲာ်ဆှဲးလီၤဝဲန့ၣ်မ့ၢ်နီၤ, တဲပျးဝဲနီၤ ကၠီမုၣ်ဂီၤဒီးနီၤ တၢ်မၤစၢၤအီၤဒ်န့ၣ်ဒ်န့ၣ် အမံၤလၢကၠီမုၣ်ဂီၤဒီးပှၤဒူဖိတဝီဖိ, အံၤဒီးဖံသးပှၢ်ဒီးပှၤဒူဖိတဝီဖိနီၤ တဲပျးဝဲမ့ၢ်နီၢ်နီၢ်လီၤန့ၣ် တဘျီန့ၣ်နီၤ ကၠီမုၣ်ဂီၤန့ၣ် ကွၢ်ဒၣ်ဖါတံၢ်လွံၢ်ဂၤယဲၢ်ဂၤန့ၣ်နီၤ တ့ထီၣ်တၢ်အီၣ်ထီၣ်ဆူအီၣ်ဝဲဒၣ်သ့ဒီးထိၣ်ညၣ်ဆီညၣ်န့ၣ် တၢ်လီၤကမၢကမၣ်ဝဲတမံၤဒီးက့ၤ ပှၤဖါတံၢ်အဝဲဒီး ပာ်ဒုးသ့ၣ်ညါလိာ်သးဒူတဝီအမံၤသၣ်ဒုးဝံၤလံ. တမ့ၢ်ဘၣ်လၢသုတ့ထီၣ်တၢ်လုၢ်လီၢ်လၢအံၤ သနာ်က့အိၣ်ဒီးလုၢ်အိၣ်ဒီးပနဲမတၤဂၤ, မ့ၢ်သုဟဲလုၢ်အီၣ်ပာ်အီၣ်တၢ်ဒီး ဖါတံၢ်ယဲၢ်ဂၤန့ၣ် မဲာ်သၣ်လီၤဂာ်တမုာ်နါတမုာ်ဘၣ်နၤ ကွၢ်ဃီၤဝဲဒၣ်ကၠီမုၣ်ဂီၤန့ၣ် ကဲကဲကဲ ဆ့ၣ်နီၤဆ့ၣ်နီၤဖိဒိၣ်, ဘၣ်ဃးလၢပလုၢ်တၢ်ပာ်တၢ်အံၤ ကတဲပျးနၤအဂ့ၢ်အကျိၤမ့ၢ်နီၤ. လ့ၣ်အညၣ်ပှၢ်ကတၢၢ်လီၤမ့ၢ်နီၤ ဘၣ်တၢ်ကိးမံၤလၢတံလၢာ်တံလၢာ်, တံလၢာ်ဖိခွါန့ၣ် ဘၣ်တၢ်ကိးမံၤလၢဖါလၢာ်. ဘၣ်တနံၤနီၤ ဃုအီၣ်ဃုအီတၢ်လၢသံၣ်ပူၤပှၢ်ပူၤန့ၣ်နၤ လီၤမၢ်နၤ, ထီၣ်ဝဲဒၣ်ဖဲမုၢ်ထီၣ်တက့ၢ်လီၤ. သနာ်က့အကျိန့ၣ်နီၤ ပိာ်ပၢ်ဒ်န့ၣ်, တၢ်လၢဖိသၣ်ဖါလၢာ်တဂၤန့ၣ် ဃုအီၣ်တၢ်န့ၣ် ဖျဲးဖျဲးလီၤ. သ့ၣ်ညါတၢ်ဖိတၢ်လံၤ ဒ်သိးကဲဝဲမိၤဆိဖိတဂၤအသိးလီၤ. သနာ်က့န့ၣ်နၤ လံာ်ဝဲဒၣ်ဖဲတပျံၤ ဖိသၣ်ဝဲဒိၣ်နၢ်ပိာ်ပၢ်ဒ်န့ၣ် ဖဲတပျံၤအိၣ်ဒီးတၢ်မဲတဘ့ၣ်မ့ၢ်နီၤ. တၢ်မဲတဘ့ၣ်န့ၣ် မၤသးဒ်သိးပကတဲဘၣ်နီၤ အဝဲထိးမံၤမဲဧါ မ့ၢ်တၢ်သူမဲဧါဒုးတဲတဘၣ်ဘၣ်. သနာ်က့သးမဲကၢ်တဲယၤထိးမံၤမဲဘျီဘျီ တၢ်သူမဲဘျီဘျီဒ်န့ၣ်လီၤ. လီၤမၢ်ကၢၢ်လိၤ လဲၤကိးအီၤန့ၣ်နၤ တဘျုးသီညါဟးဃုအီၤ သံၣ်ဒိၣ်ပှၢ်ဒိၣ်နၤ, တသီသီ တသီသီနၤဧၢ အနံၤအသီအါဘျီဒီးပဃုက့ၤတကဲလၢၤ. အံၤဒီးအမိၢ်ဒီးတဲအီၤက့ၤ ပှၤဖုပှၢ်ဧၢ လဲၤထီၣ်လုၢ်န့ၢ်နဖိခွါတၢ်န့ၣ်, မ့ၢ်ပှၢ်ကစူၤပှၢ်ကစၢ်နၤဧၢ မၤကမၣ်တၢ်ပှၢ်တၢ်သိၣ်တၢ်သီဒီး ပှၢ်ကစူၤပှၢ်ကစၢ်ဒီး ဝဲၤဘၢအီၤဒီးတဲတဘၣ်လီၤက့ၤဘၣ်. လုၢ်အီၣ်တၢ်ပာ်အီၣ်တၢ်အီၣ်ထိၣ်ညၣ်ဆီညၣ်မတၤမ့ၢ်ဘျီဒီး ဘၣ်သ့ၣ်သ့ၣ်ဒီးပှၢ်ကစၢ်မဲအီၤန့ၣ် အမဲာ်သၣ်လီၤန့ၣ် ဟဲက့ၤဝဲကဘၣ်လီၤ. ဝံၣ်ကၠီမုၢ်ဂီၤမဲာ်သၣ်ချံကျိထီၣ်မၤယ့ၢ်လီၤနီၤ. အါ ပှၢ်တမ့ၢ်ဘၣ်ဧါ. အဝဲအံၤန့ၣ် ယကတဲပျးနၤမ့ၢ်နီၤ, တၢ်ကဲထီၣ်သး ကယဲၢ်အံၤမ့ၢ်နီၤ, ကၠီမုၢ်တဲပျးဝဲလၢခ့ယုၢ်ဒီးတၢ်နါမုၣ်န့ၣ်မ့ၢ်နီၤ, တဲပျးဝဲတတီၤတတီၤတီၤနီၤ. ထံၣ်ဝဲကျိတခိၣ်န့ၣ် အပိာ်ပာ်ဒ်န့ၣ် တၢ်သွံၣ်လဲၤလဲၤလီၤမ့ၢ်နီၤ. ထံၣ်ဝဲဒီးဖဲတပျံၤအိၣ်ဒီးတၢ်မဲတၢ်သွံၣ်လဲၤလဲၤလီၤနီၤ. ဝံၣ်တဘျီန့ၣ်နၤဧၢ, ဖးလၢာ်ပၢ်နီၤ တံလၢာ်န့ၣ်နၤ ကွၢ်ဃီၤဝဲကၠီမုၢ်ဂီၤမဲာ်န့ၣ်, အါ ပှၢ်ကမ့ၢ်ဧါဖိဒိၣ်. မ့ၢ်လီၤ မ့ၢ်လီၤဖါတံၢ်ဧၢ, မ့ၢ်လီၤတလံၣ်အီၣ်လီနၤဘၣ်. သနာ်က့န့ၣ် ဆိကမိၣ်ဒီးနဖိခွါဒုးကဘၣ်ကဲထီၣ်ဖးခ့ယုၢ်ဒီး အမိၢ်ဆၣ်လၢာ်လံ. အဝဲတၢ်မုၢ်လၢ်တအိၣ်လၢၤဘၣ်. ဖဲကိၢ်ကိၢ်လၢၤလၢၤဆၢကတီၢ်န့ၣ်နီၤ ပခိၣ်ဘံၣ်ခိၣ်ဘၢလီၤဒီဖိမိၢ်ခံဂၤမတၤဝံၤလီၤန့ၣ်, ဒီးဒွဲၣ်ထီၣ်ဝဲဟံၣ်န့ၣ် သးပ့ၤနီၣ်ဟံးန့ၢ်တီပျိၢ်တခိၣ်ဒီးဖဲတပျံၤနီၤက့ ဖါတံၢ်. ပှၢ်ဖါတံၢ်ဧါန့ၣ် နမၤသးပကတဲမးနီၤ နအီၣ်ကဲကဲ နအီၣ်ကဲကဲနၤ. တဘျီဘျီဒီး ပှၤဒူဖိတဝီဖိနီၤ လၢပိာ်ဝဲကၠီမုၢ်ဂီၤခံ ဖဲနီၢ်သ့ၣ်ဃံၣ်အတံၤယဲၢ်ဂၤန့ၣ်နီၤ တဲပျးဝဲဒီးယမ့ၢ်လီၤမ့ၢ်နီၤ. တဘျီန့ၣ်နီၤ တံၤဖးလၢာ်န့ၣ် ဆ့ၣ်နီၤဟီၣ်သးပှၢ်ဝဲလီၤ. တဘျီန့ၣ်အဒိၣ်ဖုလွံၢ်ဂၤန့ၣ်နၤ ဆီအီၤဒီး ဖီထီၣ်ဝဲပံပၢ်ခိၣ်နၤဧၢ, ဖီထီၣ်ဝဲဒီး ပကတဲမးအချၢဃံန့ၣ်, အါ ပှၢ်ဒိၣ်ဖု မၤတဘၣ်ရီယ့ၢ်ဘၣ်, ဘၣ်ဃးလၢနဖိခွါဖးလၢာ်တဂၤန့ၣ်, ဘၣ်သ့ၣ်သ့ၣ်န့ၣ် အတၢ်ဘူၣ်တၢ်ကၢ်ဟဲန့ၢ်ဒံးလီၤ. တၢ်ဘူၣ်တၢ်ကၢ်နီၤ, ဘၣ်လၢတဂ့ၤဘၣ်ဒီး ကဲထီၣ်က့ၤတၢ်သံတၢ်ပှၢ်လီၤမၢ်ဝဲဒ်န့ၣ်လီၤ. သနာ်က့န့ၣ် မၤတဘၣ်ရီယ့ၢ်ဘၣ်, က့ၤလီၤလၢတဝီပူၤလီၤ. တၢ်ဆၢကတီၢ်န့ၣ် ပလုၢ်တၢ်ပာ်နာ်က့န့ၣ် လၢပဂီၢ်န့ၣ် မ့ၢ်ဒၣ်တၢ်ကလီကလီလီၤ ဒိၣ်ဖု. က့ၤလီၤမၤဂ့ၤမၤဝါထီၣ်က့ၤမ့ၢ်နီၤ. သနာ်က့ဒီးကထံၣ်ပူၤနၢကျဲ လဲၤဘၣ်လဲၤဒၣ်ဝဲကျဲလၢအဂ့ၤလၢအဝါနၤ. တဘျီန့ၣ်နီၤ ဘၣ်ဃးလၢပကတဲမးနီၤ ကၠီမုၢ်ဂီၤန့ၣ် ကိးလီၤဝဲဒၣ်တံၤဖးလၢာ်န့ၣ်နၤ, ပှၢ် ဂ့ၤဂုၤခိၣ်ဂ့ၤဂုၤနၢ်ဒီးသူၣ်တမုာ်သးတမုာ်ဒီးယ့ၢ်ဘၣ်. တဘျီန့ၣ်နီၤ တုၤလီၤဖဲတဝီကတီၢ်ထံးလီၤဒီး မ့ၢ်ဘၣ်တဲန့ၣ်နၤ ထံၣ်ဖိလိာ်သး စံးပျးဝဲနီၤ တံၤဖးလၢာ်တၢ်ဂ့ၢ်တၢ်ကျိၤ တုၤလၢကတၢၢ်ကတၢၢ်လီၤန့ၣ် ခဲန့ၣ်နၤ ကၠီမုၢ်ဂီၤန့ၣ်နီၤ ကွၢ်ဃီၤက့ၤဝဲဒၣ်နီၤ နီၢ်သ့ၣ်ဃံၣ်ဒီးဖါတံၢ်ယဲၢ်ဂၤန့ၣ်, ကဲဖါတံၢ်ဧၢ မၤတဘၣ်ရီယ့ၢ်ဘၣ်အံၤ, အဝဲဒီးတုၤလီၤဖဲတဝီကတီၢ်ထံးနီၤ ကဲတံၤဖးလၢာ် မၤတဘၣ်ဘၣ်, အဝဲဒီးက့ၤလီၤလၢတဝီပူၤလီၤနီၤ. တဲလိာ်သးဘၣ်နၢ်ဘၣ်နၢ်လီၤန့ၣ်နီၤ, ထိလီၤခိၣ်န့ၣ် က့ၤလီၤက့ၤဝဲလၢတဝီပူၤန့ၣ်လီၤ တဲဝဲ. က့ၤလီၤတုၤဖဲတဝီပူၤလီၤနၤ ပှၤဒူဖိတဝီပူၤနၤဧၢ, နပလၢပၢ်လၢ်နၤဧၢ, တၢ်တဝီဒိၣ်ဝဲနီၤ, မၤအီၣ်ဃုာ်မၤအီၣ်သံၣ် ထူအီၣ်စံထူအီၣ်ပှဲၤ ဘုၣ်အီၣ်ကျီၢ်ဘုၣ်အီၣ်ကနၣ်, ဘုၣ်အီၣ်တၢ်ဖိတၢ်လံၤမံၤမံၤလီၤနီၤ, တဝီတကဲထီၣ်နၤ, ပှၢ် ဒ်သိးဝ့ၢ်ပူၤန့ၣ်တဝီလီၤတဲဝဲ. မၤသးပကတဲမးနီၤ က့ၤထီၣ်တုၤဖဲတဝီပူၤလီၤန့ၣ် ပှၤဒူဖိတဝီသ့ၣ်ကွၢ်လီၤအုး, ဒီးညီလီၤခိလီၤ, သထ့ဖိမုၣ်နီၢ်သ့ၣ်ဃံၣ်တဂၤအံၤ ဒီးပှၤဒူဖိတဝီဒီးအိၣ်ဒီးထီညီလီၤခိလီၤ. ပိာ်သးခံန့ၣ် ဒီးတီပျိၢ်တဂၤခိၣ်တဂၤခိၣ်နၤ, ဒီးကၠီမုၢ်ဂီၤပှၤဒူဖိတဝီန့ၣ်တဲဝဲ. ပှၢ်တဘျီန့ၣ်နီၤ ကၠီမုၢ်ဂီၤပုၢ်ဒ့လၢညါနီၤ ကၠီမုၢ်ဂီၤဒုးဝံဝဲဒၣ်ထၢၣ်အိၣ်ဒီးလၢာ်ဂ့ၤလၢာ်န့ၣ် ဟဲစံၣ်ဖီၣ်ဃာ်ဝဲကၠီမုၢ်ဂီၤဆ့ကၤန့ၣ်နၤ, အါ ပှၤကၠီတဝီဖျၢၣ်ဒုး ဘၣ်သူၣ်ဘၣ်သးမုာ်တပှၢ်န့ၣ်, လီၤဂာ်ဘၣ်သးလၢက့ၤထီၣ်က့ၤလၢကစၢ်ဒူကစၢ်တဝီကစၢ်ဒံပီးလီၢ်ဒီးဘၣ်မုာ်လဲၤလဲၤနၤ. အါလါ ပုၢ်ဒ့ နၤတဂၤအံၤနၤ, တၢ်တဲန့ၣ်ပှၤတဲဝဲန့ၣ်ဘၣ်, တၢ်မုာ်ကတၢၢ်မ့ၢ်တၢ်ပဒံပီးလီၢ်ဒီးပကစၢ်ဒူကစၢ်တဝီလီၤ. က့ၤလီၤလီၤန့ၣ် ကွၢ်ကၠိဝဲနီၤလၢအယံၤန့ၣ် တဲဝဲ ပှၤ သထ့မုၣ်ပှၢ် သထ့မုၣ်ပှၢ်နၤဧၢ, ဒီးပျဲၢ်ဘီၣ်န့ၣ် စံၣ်လီၤလံတဲဝဲ. တဘျီန့ၣ်နီၤ စံၣ်လီၤဝဲကျီကျီကျါကျါနၤဧၢ, ခိးသဂၢၢ်ဝဲဖိမုၣ်အခိၣ်န့ၣ်, အ့ ဖိမုၣ်ဧၢ, နဟဲက့ၤတုၤလံမုၢ်, မိၢ်တဲ, အ့ လ့ၣ်နပၢ်ဒီးမံမီၢ်တၢ်တမုာ်ဘၣ်နၤဧၢ, ဒီးသးဒီးသးမံမီၢ်တၢ်တမုာ်ဘၣ်နၤ, ဒွးဒီးသရၣ်တဂၤဂၤဒီးသရၣ်ဒီး ဒွးတၢ်အဆၢတဖျါနီတဂၤဘၣ်နၤ, ပှၤဘၣ်ကိၢ်ဘၣ်ဂီၤတၢ်နဂီၢ်တတီၤဘၣ်တတီၤနၤ, ထံၣ်လိာ်သးဒီးနီၢ်သ့ၣ်ဃံၣ်န့ၣ်နၤ, နီၢ်သ့ၣ်ဃံၣ်န့ၣ် ဒီပုၢ်ဝဲၢ်အိၣ်တဂၤဒီးယံာ်လီၤတဲဝဲ. အမိၢ်ဒီးပၢ်န့ၣ်နၤ အဲၣ်ဒိးအီၤတၢ်မံၤနၤ, ဖိမုၣ်ဒိၣ်တၢ်ဂ့ၤဒိၣ်တၢ်ဝါအိၣ်တဂၤဒီးယံာ်လီၤနၤ. ပှၤတဘျီန့ၣ်နီၤ ကၠီမုၢ်ဂီၤန့ၣ်နၤ လူၤကွၢ်တၢ်ယၢ်ခီယၢ်ခီနၤ, တဘျီန့ၣ် ဘၣ်ဃးလၢနီၢ်သ့ၣ်ဃံၣ်န့ၣ် တတဲဒၣ်ဝဲညီနီတဂၤဘၣ်, တဲဆိတၢ်ဒီးကၠီမုၢ်ဂီၤတဂၤလီၤတဲဝဲ. ကဲကၠီဧၢ, အံၤတၢ်ဖျၢၣ်မ့ၢ်ဒၣ်သးဟံၣ်လီၤ, သနာ်က့က့ၤထီၣ်အိၣ်ဘှံးအိၣ်သါလၢဟံၣ်ပူၤ. ကဲမိၢ်ဧၢ, တဲဝဲပၢ် သးကတဲပျးသုဘၣ်ဃးလၢတၢ်ဂ့ၢ်တၢ်ကျိၤ, ကၠီတဂၤအံၤ ဟဲက့ၤဆှၢယၤဂ့ၢ်ကျိၤဒီး ကနၣ်ဝဲဒၣ်အဖိမုၣ်ကလုၢ်လီၤ, သထ့တဂၤနီၤ က့ၤထီၣ်လၢဟံၣ်ပူၤန့ၣ်ဒၣ် ဒီးဖိဒီးလံၤဒီးပျဲၢ်တဘီၣ်ပှဲၤပူၤဝဲဟံၣ်ပူၤတဲဝဲ. တဲဒၣ်သီၣ်မးပလၢပၢ်လၢ်နၤ, တဘျီန့ၣ်နီၤ သထ့ဖုပှၢ်န့ၣ် ကွၢ်ဃီၤဝဲပှၤနဝံၤတဘျီအါအဲၣ်, ပှၤသူၣ်က့ၤသးဝါဒီးယ့ၤ. ကဲကဲဖိသ့ၣ်လံၤသ့ၣ် ဖီအီၣ်မ့ၤမဲာ်အါနီၤ, တီၢ်သံလီၤမဲာ်တလဲၤ တီၢ်သံလီၤထိၣ်ဖိဆီဖိန့ၣ် ဖီအီၣ်ကသူမဲာ်နၢၤကဲးဖိ. ပှၤလၢတီၢ်သံလီၤ မ့ၢ်တလဲၤဒီးတီၢ်သံလီၤလီၤ, တီၢ်သံလီၤတၢ်ဖိတၢ်လံၤဒီးတီၢ်သံလီၤတဝဲ, ဖီအီၤတံၤအီၤတၢ်နၤဧၢ, ကျၢကျၢကျါကျါပူၤလၢပၢ်လၢ်နၤ, ဆ့ၣ်နီၤအိၣ်ဘှံးအိၣ်သါနီၤ ကနၣ်ဖဲကပၢၤကဝါခုၣ်လီၤလီၤဘှံးဘျါလီၤန့ၣ် တဘျီန့ၣ်နီၤ သထ့တဂၤန့ၣ် ကွၢ်ဃီၤဝဲကၠီၤမုၢ်ဂီၤန့ၣ်နီၤ, တၢ်ဘၣ်န့ၣ်အမဲာ်ဒ်လဲၣ်. တၢ်လၢပှၤသးပှၢ်နီၤ တၢ်လဲၤခီဖျိအိၣ်န့ၣ် ကွၢ်ဝဲတဘျီဝဲန့ၣ်သ့ၣ်ညါလီၤ. ပှၤဝဲဟဲထီၣ်ဟံၣ်ပူၤအံၤခုၣ်မး, လီၤဂာ်ဒ်သိးအိၣ်ဒီးတၢ်ဂ့ၤတၢ်ဝါတမံၤနီၤ, သထ့န့ၣ်အိၣ်လၢသးပူၤလီၤ တတဲဝဲနီတမံၤဘၣ်နၤ. တဘျီန့ၣ်သံကွၢ်သံဒိးထီၣ်ဝဲအဖိမုၣ်န့ၣ်နၤ, ကဲ ဖိမုၣ်ဧၢ, အဝဲတချုးလၢနလုၢ်ထံလုၢ်နိတဝဲဒီး ဟဲက့ၤဆ့ၣ်နီၤဖဲပၢ်ခီၣ်ထံးတစဲးဖိ, အဝဲပၢ်ကသံကွၢ်သံဒိးနၤ ကစးကွၢ်နၤတၢ်ဂ့ၢ်တၢ်ကျိၤတစဲးဖိ. တဘျီန့ၣ်နီၤ နီၢ်သ့ၣ်ဃံန့ၣ် ဆ့ၣ်နီၤဝဲဖဲအမိၢ်ပၢ်ကဆိးန့ၣ်ဃဲ, ကွၢ်ဃီၤဝဲပကတဲမးနီၤ ကၠီၤမုၢ်ဂီၤန့ၣ်နံၤထီၣ်ကမိၣ်ကမိၣ်နီၤ, ဘီၣ်ပှၢ်လိာ်သးဖးဒိၣ်ညါတဝဲ. မ့ၢ်ဘၣ်တဲန့ၣ်နီၤ ဘၣ်ကၠီၤမုၢ်ဂီၤဒုးမၤသးပှၢ်ထီၣ်ကၠီပှၢ်က့ၤင့ဒ်န့ၣ်တဝဲ. တဘျီန့ၣ်နီၤ သထ့န့ၣ်စံးထီၣ်ဝဲကဲ, ဖိမုၣ်ဧၢ, နကတဲပျးဝဲဘၣ်ဃးလၢကၠီတဂၤန့ၣ် အဂ့ၢ်အကျိၤဒ်လဲၣ်. သနာ်က့တဲပျးဝဲပၢ်တစဲးဖိမးနီၤ. တဘျီန့ၣ်နီၤ နီၢ်သ့ၣ်ဃံန့ၣ် စးထီၣ်လၢခီလီၤဘၣ်ဝဲကၠီၤမုၢ်ဂီၤတဝီန့ၣ်မးနီၤ, တဲပျးဝဲတတီတတီတဆီတဆီနၤ, တုၤလၢကတၢၢ်ကတၢၢ်လီၤန့ၣ်နီၤ, အိၣ်အံၤသထ့ဂၤန့ၣ် မၤသးလီၤကမၢကမၣ်ထီၣ်က့ၤနၤ, ကွၢ်ဃီၤက့ၤဝဲနီၤ တမုၢ်တခွါယဲၢ်ဂၤန့ၣ်နၤဧၢ, ဒီးလီၢ်ခွါကမံၤဧါနၤ အပှၤမ့ၢ်လီၤခွါဧၢ, ဖိဒိၣ်ခွါတဂၤဘၣ်တၢ်ကိးမံၤလၢကၠီၤမုၢ်ဂီၤဒုး ကၠီၤမုၢ်ဂီၤန့ၣ် ကစၢ်န့ၣ်နၤမူနီၢ်လီၤ. ဟးက့ၤလီၤကျဲန့ၣ် တဘၣ်လိာ်သးလၢနလဲၤထီၣ်ကျဲဘၣ်နၤဧၢ, ဟးက့ၤလီၤနာ်က့သ့ၣ်တဘၣ်လၢပဟဲလီၤကျဲဒီးယံၢ်ဘၣ်နၤ, ကျဲဒီးဟးဖျိးကျဲကျးဒးတဘိဒီးက့ၤ ဟးဖျိးကျဲလီၤတိၢ်နီၣ်ဒီးအံၤ ဖိဒိၣ်ခွါကၠီၤမုၢ်ဂီၤတဝီန့ၣ်, တဝီဒီးမၤသးဆံးန့ၣ် ပတဝီဖးဒိၣ်ညါနၤ ကဲဝဲဒၣ်တဝီသးပှၢ်ဖဲန့ၣ်, တဝီသးပှၢ်ခိၣ်ကျၢၢ်တဝီခိၣ်ကျၢၢ်တဂၤဒီးယံၢ်လီၤဒီး တဲပျးဝဲဘၣ်ဃးလၢကၠီၤမုၢ်ဂီၤတၢ်မၤဂ့ၤသ့ၣ်တဖၣ်န့ၣ် တီဘၣ်တတီတဆီဘၣ်တဆီလီၤန့ၣ် တဲဝဲ. ကဲ ကဲ ဖိဒိၣ်ဧၢ, ကၠီၤမုၢ်ဂီၤဒီး အဝဲန့ၣ်က့ၤတုၤလၢဖါတံၢ်အဒူအတဝီလံ, အဝဲဒီးတၢ်မၤဂ့ၤ တၢ်မၤစၢၤ တၢ်တိစၢၤမၤစၢၤ တၢ်သူၣ်အိၣ်သးအိၣ်သ့ၣ်တဖၣ်အံၤ, ကဲ နကလိၣ်ဘၣ်က့ညၣ်စံးယါလဲၣ် တဲပျးဖါတံၢ်, ဖါတံၢ်ဟ့ၣ်နၤနီၤ. အိၣ် ကၠီၤမုၢ်ဂီၤန့ၣ်နီၤ တုၤလၢနၢ်ဟူထီၣ်ဝဲပှၤခံလီၤ က့ညၣ်လီၤနၤဧၢ, ပှ့ၤယုၢ်လီၤမၤထူၣ်ဝဲဒ်ကြီကျါနၤ. အါ ပှၤဖါတံၢ် သးကတဲနၤလိၤလိၤလီၤမးနီၤ. သးဟဲလီၤမၤစၢၤနၤ, သးဟဲလီၤမၤစၢၤဝဲဒၣ်နီၤ. နဖိမုၣ်ဒီးသးဖါတံၢ်ယဲၢ်ဂၤအံၤ ကျဲဒီတဘိန့ၣ် တမ့ၢ်သးတၢ်မၤဂ့ၤမၤဝါဘၣ်. တမ့ၢ်သးပကတဲမးနီၤ ဒ်သိးသးဂံၢ်သးဘါဘၣ်, မ့ၢ်ဝဲဒၣ်သးဖုဖးဒိၣ်အဂံၢ်အဘါ ဒီးတၢ်စိတၢ်ကမီၤသ့ၣ်တဖၣ်လီၤ. မ့တမ့ၢ်လၢသးဖုဖးဒိၣ်အတၢ်သ့တၢ်ဘၣ်ဒီးတၢ်စိတၢ်ကမီၤဒုး, သးနာ်က့သ့ၣ်ကမ့ၢ်ပှၤကညီယိယိဖိတဂၤလီၤ. သနာ်က့န့ၣ် တလိၣ်ကျိၣ်လိၣ်စ့ဘၣ်နီၤ, သးမုာ်သးမၤကလီဒ်သိးမၤဘူၣ်မၤဘါတၢ်တမံၤဒီးယ့ၣ်လီၤ. ပှၤသထ့တဂၤန့ၣ်နၤ ဖိးလီၤဝဲကါဆူၣ်ဃဲ ဃဲဃဲနၤ, အၢယၤအၢယၤ ဖိဒိၣ်နၤတဂၤဒုး ပှၤတၢ်ဆိကမိၣ်ဆိကမးဖးထီညါနၤ, ပှၤမၤသးညၣ်အိၣ်ဒီးခိၣ်ဆူၣ်ဝါထီၣ်လၢာ်ဒ်ဒီး သထ့မုၣ်ဒီးသထ့ခံဂၤဒၣ်ဝဲ. တဘျီန့ၣ်နီၤ ပှၤဖီအီၣ်တံၢ်အီၣ်တၢ်နၤဧၢ, နၢမူနၢဆှီနၤတဖျၢၣ်ဘိမံလၢာ်လီၤယ့ၣ်လီၤတဝဲ. တုၤလၢပှၤဖီတံၢ်အီၣ်တၢ်သ့ၣ်တဖၣ်န့ၣ်မံလၢာ်လီၤန့ၣ် နၤအိၣ်လၢသထ့ဟံၣ်လီၢ်ခံနီၤ ဖီတၢ်လီၢ်န့ၣ်နၤ ကိးပသူကၠိတၢ်လံနၤဧၢ. ဟ့ သရၣ်သထ့ဧၢ, မံလၢာ်လံအံၤ နကဒုးအီၣ်က့ၤပှၤတမှံၤတပျီမ့ၢ်အထံဧါနၤ. အပှၤဒုးအီၣ်ယၤ မ့မံန့ၣ်ကဲလီၤ. တဘျီန့ၣ်ဒီးသထ့န့ၣ် က့ၤထီၣ်ဝဲလၢအဒၢးပူၤန့ၣ်ဒီး ထုးထီၣ်ဝဲဒၣ်တၢ်ဘူၣ်တဘိတဝဲ. ထုးထီၣ်တၢ်ဘူၣ်တဘိန့ၣ် ဖးဒိၣ်ညါနီၤ, ကတဲာ်ကတီၤဝဲဘၣ်ဃးလၢပှၤတမှံၤတပျီသ့ၣ်တဖၣ်နီၤ တၢ်ကူတၢ်ကၤဆ့ဖိယာ်ဖိနၤ လၢလၢပှဲၤပှဲၤလီၤတဝဲ. နီၤလီၤဝဲနီၤ သီကံၣ်ပၢလဲလဲလီၤတဝဲ, မၤသံအီၣ်အိၣ်နီၤ သထ့ဖးဒိၣ်ဒီတဂၤဖဲတဝီဖျၢၣ်န့ၣ်တဝဲ. တဘျီန့ၣ်နီၤ သထ့တဲဝဲ ကဲ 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 ဒိၣ်ဖုသ့ၣ်နီၤ ဖိဒိၣ်ကၢ်လံၤကိးနံၤနီၢ်ဂၤဒဲးအံၤ တချုးလၢနသုအီၣ်မ့ၤအီထံအိၣ်ဘှံးအိၣ်သါဒံးဘၣ်န့ၣ်, ပာ်ကစဲကစီကၠိသုသး လုၢ်ထံလုၢ်နိမတၤမ့ၢ်ဝံၤဒီး အီၣ်မ့ၤအီထံမတၤမ့ၢ်ဝံၤဒီး ပကတဲတကိးတက့ၤတၢ်တဖျၢၣ်ဒီး ခဲန့ၣ်ဘျီန့ၣ်နီၤ ကၠီၤမုၢ်ဂီၤဒီးပုၢ်ဒ့ ဒီးပှၤဒူဖိတဝီဖိနီၤ သ့ၣ်တဖၣ်န့ၣ် ကတဲာ်ကတီၤလီၤန့ၣ် လဲၤလီၤဝဲလၢထံကျိတဘိန့ၣ်နီၤ အနံၤန့ၣ်နီၤ လုၢ်ထံလုၢ်နိတဖျၢၣ်ဒီးဝံၤဒီးယီၢ်တဝဲ. ဟဲက့ၤထီၣ်တုၤလၢတဝီဘျီန့ၣ် တဘျီန့ၣ်နီၤ အီၣ်မ့ၤအီထံနၤတဖျၢၣ်ဖိနၤ, တုၤလၢအီၣ်မ့ၤအီထံမတၤဝံၤလီၤန့ၣ် ဆ့ၣ်နီၤတဲတကိးနၤနီၤ ဘၣ်ဃးလၢ သထ့န့ၣ်ဒီးသ့ၣ်ညါဝဲကၠီၤမုၢ်ဂီၤအဂ့ၢ်အကျိၤလီၤယ့ၣ်နီၤ, ကၠီၤမုၢ်ဂီၤန့ၣ်တဲပျးအီၤနီၤ ဘၣ်ဃးလၢဖုသးပှၢ် ဒီးလၢၢ်တဖျၢၣ်ဒီးဟ့ၣ်အီၤတၢ်ပံတၢ်ကျၢၤကသံၣ်ဖျၢၣ်န့ၣ် ကၠီၤမုၢ်ဂီၤန့ၣ် တတဲပျးဝဲဘၣ်တဝဲ. ခဲန့ၣ်ဘျီန့ၣ် အဲၣ်ဒိးသ့ၣ်ညါဝဲဖးဒိၣ်ညါနီၤ, တုၤလၢကၠီၤမုၢ်ဂီၤန့ၣ် တတဲပျးဝဲဒ်န့ၣ်လီၤန့ၣ် မၤသးကစးထံကစးကိၢ်တၢ်ဖးထီဒီး ပှၤမၤသးမဲာ်ဆှးဒီးကစးထံကစးကိၢ်တၢ်တဘူးဒီးယ့ၣ်ဘၣ်တဝဲ. တဘျီန့ၣ်နီၤ မ့ၢ်ဘၣ်တဲလၢအဖုၣ်န့ၣ်နၤ ဝံၤဝဲတဲာ်ဝဲဖဲန့ၣ်တဘျီလီၤန့ၣ်တဝဲ. ခဲန့ၣ်နၤ တုၤလၢမုၢ်ဆ့ၣ်ဝီလၢနီၤ ကၠီၤမုၢ်ဂီၤန့ၣ် ပာ်လီၤသး တသီခံသီနီၤ မၤလီၤသးကဟးက့ၤလီၤတဝဲ. ပာ်လီၤသးလၢကဟဲက့ၤအဆၢကတီၢ်န့ၣ်နီၤ ပှၤဘၣ်ဃးလၢနီၢ်သ့ၣ်ဃ့ၣ်တဂၤန့ၣ်နၤ တဘျီန့ၣ်နီၤ တၢ်အဲၣ်တၢ်ကွံနီၤ ဘၣ်ဃးလၢအဲၣ်ဘၣ်ဝဲကၠီမုၢ်ဂီၤန့ၣ် သူၣ်ကံၢ်သးလဲပူၤဒုးလၢလၢပှဲၤပှဲၤလီၤတဝဲ. တၢ်တန့ၢ်ဘၣ်လၢမုၢ်ဆါခီမးနီၤ ဒ်သိးဒ်သိးပကတဲဘၣ်နီၤ တၢ်ဟံၣ်ဒိၣ်ကျိၤသီဟံၣ်ကရၢလဲၣ်နီၤယ့ၤ ဆ့ၣ်နီၤအိၣ်ဘှံးအိၣ်သါနီၤဒီးဖါတံၢ်သ့ၣ်တဖၣ်န့ၣ်နၤ ဒီးပှၤဒူဖိတဝီပူၤန့ၣ်တဝဲ. နီၢ်သ့ၣ်ဃ့ၣ်နၤ ခးလီၤခီၣ်တခါခံခါနၤ လဲၤဆ့ၣ်နီၤဝဲဒၣ်ဖဲ ဖါကၠီမုၢ်ဂီၤနီၤ ခီၣ်ထံးန့ၣ်ဃဲနၤ. နၢ်ဟူဒီးသးပၢ်တဲဝဲဒီးကၠီဧၢ, တသီခံသီနၤဒီးက့ၤထီၣ်ထီၣ်နကစၢ်ဒူကစၢ်တဝီလီၤမ့ၢ်ဧါနၤ. သးဆိကမိၣ်ဒ်န့ၣ်နၤ ဒ်မုၢ်ဘၣ်မနုၤဃိလဲၣ်, ဟဲလီၤတၢ်အံၤဒီးတၢ်ဆၢကတီၢ်လဲၤသးဖးယံၤဖိလံ, ကဘၣ်က့ၤထီၣ်ဒီးတံာ်တာ်ဒီးတဘျုးသီလီၤက့ၤ, က့ၤအံးထွဲကွၢ်ထွဲက့ၤသးပှၤဒူဖိတဝီဝဲဒ်ဧဲ, မ့ၢ်ဒူပူၤတဝီကဲထီၣ်သးဒ်လဲၣ်ဒီးတဲတဘၣ်လီၤက့ၤဘၣ်. သးတဝီလၢန့ၣ်ပူၤဒီး တၢ်အၢတၢ်သီနုာ်လီၤအါပၠးဒီး နာ်က့ဒီးဘၣ်ကိၢ်ဘၣ်ဂီၤတၢ်လၢသးပှၤဒူဖိတဝီပူၤအဂီၢ်လီၢ်ခံဒီးက့ၤ ဒ်မုၢ် တဘျီန့ၣ်နီၤ မ့ၢ်သးနီၢ်သ့ၣ်ဃ့ၣ်န့ၣ် အမဲာ်အနါတမုာ်ဘၣ်နၤဧၢ, ကွၢ်ဃီၤက့ၤဝဲကၠီမုၢ်ဂီၤန့ၣ်နၤ, အပှၤကၠီမ့မ့ၢ်ဒ်န့ၣ် သးကတဲကွၢ်ဒီးသးမိၢ်သးပၢ်ဒ်နၤ, နအိၣ်ညီဒီးသးဖဲယၤ, သနာ်က့န့ၣ် ဘၣ်ကိၢ်ဘၣ်ဂီၤအိၣ်နီတမံၤဘၣ်. ကွၢ်ဖဲန့ၣ်ဒီးအီၣ် ကွၢ်ဖဲန့ၣ်ဒီးအိၣ် သနာ်က့န့ၣ် လိၤလိၤလးလးလီၤ. သနာ်က့န့ၣ်နီၤ နသူၣ်ဆါသၣ်သးကဆါသၣ်လီၤနီၤ. တဘျီန့ၣ်နီၤ ပှၤကၠီမုၢ်ဂီၤန့ၣ် ကနၣ်တၢ်ယၢ်ခီ ယၢ်ခီယၢ်ခီနၤ, ပှၤမၤသးပကတဲဘၣ်နီၤ အဲၣ်ဘၣ်ဝဲနာ်က့သ့ၣ်န့ၣ် တဲပၠးဝဲတဘူၣ်ဒီးယဲၢ်ဘၣ်, ဘၣ်မနုၤဃိလဲၣ်, ညၣ်ပှၢ်န့ၢ်ဝဲဒၣ်နီၢ်သ့ၣ်ဃံၣ်ဖးဒိၣ်ဖိညါ, မ့ၢ်ဘၣ်တဲန့ၣ်ဒီး မ့ၢ်အဲၣ်ဘၣ်ဝဲနီၢ်သ့ၣ်ဃံၣ်နာ်က့သ့ၣ်န့ၣ် မ့ၢ်လၢပှၤမိၢ်ဒီးပှၤပၢ်တကအဲၣ်အီၤယၤန့ၣ်, ဘၣ်ဃးလၢကၠီမုၢ်ဂီၤတဂၤန့ၣ်နီၤ ဆိကမိၣ်တၢ်ထီထီၣ်က့ၤတဝဲ. တဘျီန့ၣ်နီၤ နီၢ်သ့ၣ်ဃံၣ်န့ၣ် ကွၢ်ထီၣ်ဝဲကၠီမုၢ်ဂီၤဘျါနၤ, အါ ဆိကမိၣ်တၢ်တထီတဂ့ၤ ကၠီ တၢ်လၢတၢ်အဲၣ်တၢ်ကွံန့ၣ် အသးနံၣ်ပှၢ်အသးနံၣ်ဘီၣ်ဧါ, တၢ်အဲၣ်တၢ်ကွံန့ၣ် အသးနံၣ်တအိၣ်ဘၣ်. ဝံၤ ကၠီမုၢ်ဂီၤယုၢ်လီၤမၤထူၣ်ဝဲဒ်ကြီကျါနၤ, ပှၤဖါတံၢ်ကၠီမုၢ်ဂီၤတဝီတီၢ်ပျိၢ်သ့ၣ်ကစၢ်န့ၣ်နၤဧၢ, ကွၢ်ဃီၤဝဲကၠီမုၢ်ဂီၤမဲာ်န့ၣ်နၤ နံၤထီၣ်ဝဲကမူကမူမူနီၤ. ဖါတံၢ်အိၣ်တဂၤခံဂၤနၤဧၢ, တဲလိာ်ကွဲတဲလီၤလ့တၢ်မုာ်ဒီးယဲနၤဧၢ, ဟဲဆ့ၣ်နီၤဖဲန့ၣ်ဃဲ အါ ပှၤဖိဒိၣ် နတၢ်ဘူၣ်တၢ်ကၢ်ဖးကညါ, အံၤ နမ့ၢ်န့ၢ်သထ့ဖိမုၣ်န့ၣ် အ့ အဝဲဒုးဖါတံၢ်ဒုး ကတရၢနၤက့ၤဒီး ခံမံၤတမံၤန့ၣ် လၢနဒူဖိတဝီပူၤနီၤ နပှၤဒူဖိတဝီဒုးဘၣ်ဒီးကသးခုကၢနၤဖးအါညါ ဒီးတဝီညါမး ဘၣ်တဲလၢလၢတၢ်တဲန့ၣ်နၤ သးဝဲညါပှၢ်ထီၣ်လံ ကအိၣ်ညီကၠီပှၢ်လီၤသုနၤ. တဘျီန့ၣ်ဒီး နီၢ်သ့ၣ်ဃံၣ်ဧါန့ၣ်နၤ လီၤဂာ်ဒ်သိးမဲာ်တမုာ်နါတမုာ်လီၤနၤ, မၤသးအမိၢ်အပၢ်န့ၣ်ကွၢ်လီၤသ့ၣ်ညါဝဲလီၤတဝဲ. တဘျီန့ၣ်နီၤ ကွၢ်ဃီၤကၠိဝဲဒၣ်ဘၣ်ဃးလၢ အဝဲဒၣ်အဖိမုၣ်န့ၣ်နၤ, ဖိမုၣ်နီၤ နီၢ်သ့ၣ်ဃံၣ် ဟးက့ၤလၢပၢ်အိၣ်ကၠိ. တဘျီန့ၣ်နီၤ ကွၢ်ဃီၤက့ၤဝဲဒၣ် ကၠီမုၢ်ဂီၤန့ၣ် မၤသးမဲာ်တမုာ်နါတမုာ်ဘၣ်တဝဲ, က့ၤနီၢ်ဆ့ၣ်နီၤဖဲအမိၢ်ပၢ်မဲာ်ညါန့ၣ်ဃဲနၤ. အရၣ်ပၠးခိၣ်သ့ၣ်ဆူၣ်ဖးထီနီၤ, ခိၣ်ဆူၣ်ဘျၢတ့ၢ်သူကြံၣ်နီၤယလီၤတဝဲ. နလဲၤဆ့ၣ်နီၤလၢနကၠီမုၢ်ဂီၤကပၤန့ၣ်နၤ နတဲထီၣ်တဲလီၤတၢ်ကါန့ၣ်နၤဧၢ, ပၢ်ကွၢ်ဒီးလီၤတူၢ်လီၤဆီလီၤယဲနၤဖိမုၣ်, လံၣ်အီၣ်ပၢ်တဂ့ၤနီၤ တဲတၢ်မ့ၢ်တၢ်တီ ပၢ်ဝဲကဲသထ့နာ်က့သ့ၣ်န့ၣ်, ဘၣ်ဃးလၢတၢ်လံၣ်တၢ်လီ ဘၣ်ဃးလၢပှၤကပၢၤထံန့ၣ်တမၤဘၣ်ဖိမုၣ်. ကဲ နတဲပၠးကွၢ်ပၢ်တဘျီဖိနၤဧၢ, နလဲၤဆ့ၣ်နီၤဝဲန့ၣ်လီၤဂာ်ဒ်သိး နမဲာ်နနါန့ၣ်ဖျါတမံၤဒီးယ့ၤ ဖိမုၣ်ဧၢ, လံၣ်အီၣ်မိၢ်မိၢ်ပၢ်တဂ့ၤ, တၢ်လၢမၤပှၤမိၢ်ပှၤပၢ်န့ၣ် ပှၤတလံၣ်အီၣ်ဝဲဘၣ် ဖိမုၣ်နီၤ. ပှၤတဘျီန့ၣ်နီၤ မၤသးဒ်သိးနီၢ်သ့ၣ်ဃံၣ်ဧါနၤ မဲာ်တမုာ်နါတမုာ်နီၤ စိခိၣ်စိနၢ်ကွၢ်က့ၤဝဲအမိၢ်အပၢ်မဲာ်သၣ်တဘူၣ်ဒီးယ့ၢ်ဝဲတဝဲ. တဘျီန့ၣ်နၤ ပၢ်န့ၣ်ကးထီၣ်တယ့ၢ်လီၤနၤဧၢ. ကဲ ဖိမုၣ်နီၤ နီၢ်သ့ၣ်ဃံၣ်နအိၣ်တဂၤလီၤနီၤ, သနာ်က့န့ၣ် တဲအီၤဖးတဲ, နလိၣ်ဘၣ်မတၤလဲၣ် နကမၤမတၤလဲၣ်. တၢ်ခဲလၢာ်ခဲဆ့လၢအိၣ်လၢသူၣ်ကံၢ်သးလဲပူၤန့ၣ် တဲဖျါထီၣ် မိၢ်မိၢ်ပၢ်ပၢ်န့ၣ် အဲၣ်တၢ်တၢ်လီၤ, တပာ်ဒ့ၣ်ပာ်ကမၣ်နၤနီတဘျီဘၣ်နၤ. တဘျီန့ၣ်မၤသးအမဲာ်သၣ်န့ၣ် နံၤကမှံထီၣ်ဝဲကယီကယီလီၤန့ၣ် ကွၢ်ထီၣ်ဝဲအမိၢ်အပၢ်မဲာ်သၣ်န့ၣ်နၤ. တမ့ၢ်ဘၣ်မိၢ်, တမ့ၢ်ဘၣ်ပၢ်နၤ, ကတဲညီသုလိၤလိၤလီၤမးနီၤ. သနာ်က့သုမ့ၢ်ဆိကမိၣ်ကမၣ်အံၤဒုးမၤတဘၣ်လီၤယ့ၢ်ဘၣ်. အဝဲဘၣ်ဃးလၢသးတၢ်အဲၣ်လၢသူၣ်ကံၢ်သးလဲပူၤ, ဒ်သိးဖီဖိတဖီ ဖးထီၣ်ဝဲနီၤ ဒ်သိးတၢ်နၢမူသ့ၣ်တဖၣ်န့ၣ်, ဒ်သိးပကတဲမးနီၤ ကၠီကၠီမုၢ်ဂီၤတဂၤန့ၣ်, ပှၤသးနာ်က့သ့ၣ်နၤ သူၣ်အိၣ်သးအိၣ်ဘၣ်အီၤဒီးလံမး, နဆိကမိၣ်ဆိကမးဒ်လဲၣ်, မ့ၢ်ကွၢ်လၢသးနံၣ်ဒုးပှၢ်န့ၢ်ယၤဖးဒိၣ်ပှဲၤနၤ. ပှၤတဘျီန့ၣ်နီၤ အမိၢ်ပၢ်န့ၣ်နၤဧၢ, နကွၢ်ထံကွၢ်ဆးဝဲကၠီမုၢ်ဂီၤဒီးဖိမုၣ်ဘျးဘျးနၤဧၢ, ပှၤတၢ်အံၤဒီးဒ်လဲၣ်ဃီလဲၣ်နၤ. တဘျီန့ၣ်နီၤ တဲထီၣ်ဝဲဖိမုၣ်ဒ်လဲၣ်. ကဲ ဖိမုၣ်ဧၢ, အဝဲဒီးမိၢ်မိၢ်ပၢ်ပၢ်ဒီးကးန့ၢ်နၤဝံၤလံ. သထ့ဒီးယ့ၢ်လီၤအိၣ်လၢတဝီလးခီန့ၣ် ကဘၣ်ဟဲတသီဒီးတမုၢ်ထူၣ်ကျဲဒီးက့ၤ. အဝဲမ့ၢ်ဒၣ်နကစၢ်တခွါလီၤမ့ၢ်နီၤ, ဘၣ်တၢ်ကိးမံၤလၢဖါတူရ့ၣ်, ဖါတူရ့ၣ်, ဖါတူရ့ၣ်တဂၤန့ၣ်နီၤ ဒီတခွါန့ၣ်နၤတံၢ်နီၢ်လီၤ, ဒိၣ်ပိာ်ခွါဒီးဂ့ၤဒီးက့ၤ လဲၤနၤဒီးက့ၤလီၤ, သနာ်က့န့ၣ် ပကးန့ၢ်နၤဝံၤလံမ့ၢ်နီၤ, အံၤဒီးတလါညါလၢထီၣ်နီၣ်တလါဘျီန့ၣ် ကဒုးတ့ဒုးဖျီက့ၤနၤဒီးဖါတူရ့ၣ်လီၤ, ဘၣ်မနုၤဃိလဲၣ်, တၢ်လၢဖါတူရ့ၣ်အပၢ်နီၤ ဒီးယၤန့ၣ်နီၤ, မ့ၢ်ဒၣ်ပကတဲမးနီၤ ဒီပုၢ်ဝဲၢ်လီၤ, သနာ်က့န့ၣ် ပသထ့အစၢၤသွဲၣ်အဆွေမျိုးအံၤ ပတအဲၣ်ဒိးဒုးတ့ဒုးဖျီလၢပှၤဃၣ်ဃၢၤနီတဂၤဘၣ်, ကဒုးတ့ဒုးဖျီဖဲကစၢ်တခွါတံၢ်နီၢ်လီၤ. ပှၤတဘျီန့ၣ်နီၤ ဘၣ်ဃးလၢနီၢ်သ့ၣ်ဃံၣ်တဂၤန့ၣ်နီၤ ကွၢ်က့ၤဝဲအမိၢ်ပၢ်မဲာ်သၣ်တဘူၣ်ဘၣ်, မဲာ်သၣ်လီၤမှဲၤလၢပျီၢ်လီၤတဝဲ ပှၤတဘျီန့ၣ်နီၤ အပၢ်တဲကဒံတဲကဒါလီၤန့ၣ်နီၤ အၢၣ်လီၤအီၣ်လီၤဝဲအပၢ်န့ၣ်, လၢအပၢ်မဲာ်ညါန့ၣ် အၢၣ်လီၤအီလီၤဝဲဝံၤတၢ်မံၤလီၤ, အသူၣ်ကံၢ်သးလဲပူၤန့ၣ် အိၣ်ဝဲဒၣ်ကၠီၤမုၢ်ဂီၤတဂၤလီၤ တဝဲ. တဘျီန့ၣ်ဃ့ဝဲတၢ်ခွဲးတၢ်ယာ်ဒီးအမိၢ်ပၢ်လီၤက့ၤ, အၢဒီး မ့မ့ၢ်ဒ်န့ၣ်ဒီး သးကအၢၣ်လီၤဒၣ်ဝဲ မိၢ်ကးန့ၢ်သးလၢသးတခွါဖါတူရ့ၣ်န့ၣ်, အဝဲဒီးသးကလဲၤအိၣ်သကိးသးကၠီကၠီၤမုၢ်ဂီၤတဖျါဘၣ် အမိၢ်အပၢ်န့ၣ်နီၤ တဲထီၣ်က့ၤ, သနာ်က့ဒီးလဲၤဒီးလဲၤလၢဂ့ၤလၢဝါအီၤ ဖိမုၣ်ဧၢ, သနာ်က့ဒီးမၤနီၣ်မၤဘျးမၤတံာ်တာ်သးတဂ့ၤနၤဝဲ, ကးန့ၢ်နၤဝံၤလံ. ကျဲကျါလီၤခိၣ်ဖဲအမိၢ်ပၢ်မတၤအမဲာ်ညါမတၤဝံၤလီၤန့ၣ် လဲၤဃီၤဝဲဒၣ်လၢကၠီၤမုၢ်အိၣ်န့ၣ်ဃဲနၤ ပှၤတဘျီန့ၣ်နီၤ မၤသးဒ်သိးနီၤ မဲာ်ဆှးလိၤလိၤဘၣ်လိၤလိၤလီၤက့ၤ, ကၠီၤမုၢ်အိၣ်န့ၣ်ကွၢ်လီၤနံၤနီၢ်ကမူၣ်မူၣ်နၤ, ဒီးလီၤဒ့မုၣ်နက့ၤထီၣ်လၢနမိၢ်နပၢ်အိၣ်နၤ တဲဒၣ်သီၣ်နံၤနူနံၤနူနၤ ကၠီဖီၣ်သၣ်ဖျၢၣ်တဘၣ်ဒီးယ့ၢ်ဝဲနၤ, မ့ၢ်မတၤဒုးတၢ်ဂ့ၢ်တၢ်ကျိၤလဲၣ် ကၠီတဲ အပှၤဒုးတၢ်ဂ့ၢ်တၢ်ကျိၤဒုးအိၣ်နီတမံၤဘၣ်ကၠီ, ကဲဖါတံၢ်ဧၢ နသုခံဂၤသၢဂၤက့ၤသုးယံၤနီၢ်သးလၢန့ၣ်တကုးမိၢ်နီၤ, ကတဲသကိးတၢ်ဒီးသးကၠီကၠီၤမုၢ်ဂီၤဖံးဧါတဝဲ တဘျီန့ၣ်နီၤ ဖါတံၢ်ခံဂၤသၢဂၤနၤ ပှၤနီၢ်ကၠံၣ်လီၤဘၣ်ကၠံၣ်ဝဲ က့ၤအိၣ်က့ၤလၢသကိးသ့ၣ်တဖၣ်အကျါန့ၣ်, တဘျီန့ၣ်နီၤ နီၢ်သ့ၣ်ဃံၣ်န့ၣ်တဲထီၣ်ဝဲဒ်လဲၣ် ပှၤကၠီ အဝဲဒုး ဘၣ်ဃးလၢပိာ်ခွါဒုးထံၣ်ဘၣ်ဂၤပှဲၤအံၤဒီး သနာ်က့နၤအံၤ သးကွၢ်နၤကပျးကယၤနီၤ သးကွၢ်နၤ ဒ်သိးပကတဲမးတလံၤတပျၢ်ဒ်န့ၣ်နီၤ ဒိၣ်တၢ်တဂ့ၤဘၣ်, ကွၢ်နၤမိၢ်မိၢ်နီၢ်နီၢ်နီၤ, ကွၢ်နၤထံထံဆးဆး ပှၤဒိၣ်ပိာ်ခွါဖးဂ့ၤညါ, ထုးန့ၢ်ယၤဒ့မုၢ်သူၣ်သးနါဖးဒိၣ်နၤ, အဝဲဒၣ်မ့ၢ်က့ၤထီၣ်လၢနကစၢ်ဒူကစၢ်တဝီဒုးနၤ လၢသးဂီၢ်ဒုးဒ်သိးတၢ်လီၤဟိဖးဒိၣ်တခါလီၤ, လီၤဂာ်ဒ်သိးသးအိၣ်မူတမုာ်ဂၤလဲၣ်နၤ ပှၤကၠီမုၢ်ဂီၤန့ၣ်နၤ ယုၢ်မၤထူၣ်အဒံကြီ သးတနီၤမၤထူထူထူနီၤ, ပှၤသးတဖျၢၣ်န့ၣ်ဘၣ်ဒီးဖျိးထီၣ်မ့ၢ်သ့ဒုးဖျိးညီဒီးတဲတဘၣ်ဘၣ်နၤ, တဘျီန့ၣ်ဘျီန့ၣ်နီၤ ကၠီမုၢ်ဂီၤန့ၣ်နီၤ သူၣ်အိၣ်သးအိၣ်အီၤဖးဒိၣ်လံ တဲဝဲတဘူၣ်ဘၣ်နၤ, နံၤဝဲကမူၣ်ကမူၣ်နီၤ မၤသးဒ်သိးမိၢ်လ့လ့မိၢ်လ့လ့နၤ, ပှၤမ့ၢ်ဘၣ်တဲလၢဖုန့ၣ်နီၤ နီၢ်သ့ၣ်ဃံယၤန့ၣ် ကးကဒံကးကဒါလီၤန့ၣ်တဝဲ ကၠီမုၢ်ဂီၤန့ၣ်နီၤ သနာ်က့ကွၢ်ဝဲဒ်သိးနီၢ်သ့ၣ်ဃံန့ၣ် အိၣ်ထီၣ်အိၣ်လီၤနီၤ, ပှၤဖှီၣ်ဖိယာ်ဖိမ့ၢ်ဂ့ၤ, ဒ်သိးပှၤမုၣ်ကမဲဖိဃဲနာ်က့န့ၣ်နီၤ ရ့ဝဲဒၣ်မုာ်လီၤတဝဲ, ပှၤတဘျီန့ၣ်နီၤ ပှၤဒူတဝီဟဲကိးဒၣ်တဒူတဝဲ, ဟ့ ဒီးဖျီၣ် ကၠီမုၢ်ဂီၤအိၣ်ဖဲဒီး, အၢ ဒီးသထ့ဧါ တဲဝဲကၠီမုၢ်ဂီၤအိၣ်ဖဲလီၤမုၢ် အီၤလၢပကတဲမးနီၤ ဖံသးပှၢ်ဒီးအပှၤဒူဖိတဝီသ့ၣ်တဖၣ်ဒီး ပပာ်န့ၢ်အလီၢ်ဒီးမိၢ်နီၢ်နီၢ်လံ, နာ်က့လၢဖံသးပှၢ်န့ၣ် သုလဲၤကွၢ်ကွၢ်တဘျီ ကဲထီၣ်သးဒ်လဲၣ်တဲတဘၣ်ဘၣ်နၤ, ပှၤတုၤလၢကၠီမုၢ်ဂီၤ ပကတဲမးနီၤ နၢ်ဟူဝဲဖံသးပှၢ်တၢ်ကဲလီၤကဲထီၣ်မးရီနၤ အၢ ဒီးမ့ၢ်ဧါနၤဖါတံၢ် ဒီးဖံသးပှၢ်တဂၤသုမၤန့ၢ်အလီၢ်ဒီးကဲထီၣ်သးဒ်လဲၣ်, အၢ အလီၢ်အကျဲဒ်ဆိကမိၣ်သးနီၢ်သီခံသီဒီး ပကသူၣ်ထီၣ်န့ၢ်အဟံၣ်အဃီလီၤ, ပှၤတမှံၤ ပကတဲမးနီၤ ပှၤတမှံၤဟဲလီၤအိၣ်ဖဲတဝီဃၢၤသ့ၣ်တဖၣ်န့ၣ်, တမ့ၢ်ဝဲနၤတၢ်ဖိဒိၣ်နၤန့ၣ် ကၠီမုၢ်ဂီၤနၤ, အၢ မ့ၢ်လီၤကၠီမုၢ်ဂီၤဖါတံၢ်, အၢ နလဲၤကွၢ်ကွၢ်နဖံဂၤတဘျီတဝဲ, တဘျီန့ၣ်ကၠီမုၢ်ဂီၤန့ၣ် ကဲထီၣ်မနၤဧၢ, တဘျီန့ၣ်နၤ နီၢ်သ့ၣ်ဃံန့ၣ် ပာ်အီၤလီၢ်ခံလီၤနၤ, ပှၤအမိၢ်န့ၣ်ကွၢ်လီၤ, ဒီးဖျီၣ်ဖိမုၣ်န့ၣ်ကလဲၤဖဲလဲၣ်, အၢ ကလဲၤကွၢ်ဖံဖးဒိၣ်ဂၤတဘျီဝဲ သနာ်က့နၤ ဖံဖးဒိၣ်ဂၤဒီး ပှၤဒူဖိတဝီဒီး ဖှီၣ်ဖှီၣ်ယာ်ယာ်ဒီး ယဲၢ်လီၤမိၢ်လဲၤကွၢ်ကွၢ်တဘျီဝဲ, မ့ၢ်ကဲထီၣ်သးဒ်လဲၣ်တဲတဘၣ်ဒီးယဲၢ်ဘၣ်နၤ, တဘျီန့ၣ်တဲလိာ်သးဘၣ်နၢ်ဘၣ်နၢ်နီၤ ပာ်အီၤထီၣ်သးခံဒီးအိၣ်ဒီးထၢဒီးကၠီမုၢ်ဂီၤတဝီန့ၣ်တဝဲ, တဘျီန့ၣ်နီၤ လဲၤတုၤဝဲလၢဖံသးပှၢ်န့ၣ် လီၤဝါလၢပျီတဝဲ, ကသါမးကိးနံၤကိးနံၤနီၤ, မၤသးလၢအိၣ်တ့ၢ်က့ၤအဖိအလံၤသ့ၣ်တဖၣ်န့ၣ်ဧၢ, ပှၤတ့န့ၢ်အလီၢ်ပကတဲမးနီၤ ဟဲတုၤသီသီဒ်န့ၣ်ဒီး ပှၤမၤဆိမၤဒၣ်နီၤ, ဒ်သိးပှၤသူၣ်အီၣ်န့ၢ်ဆိဝဲ ပကတဲမးနီၤ တစဲးတမှဲးဒ်န့ၣ်လီၤတဝဲ, ကၠီမုၢ်ဂီၤလဲၤဖြီဖြီဖြီနၤ, ဟၢဖံ, ဖံဖးဒိၣ်, အၢ ဒီးဖံနဘၣ်မတၤလဲၣ်, အၢ ဖံလံၤဧၢ, ဟဲလီၤတုၤဖဲတဝီကတီၢ်ထံးနၤ, ထံၣ်ဘၣ်က့ၤဝဲပှၤဒူဖိတဝီဖိ ဒီဒူၣ်ဒီထၢနၤ, ဒီးတဝီဒိၣ်ထီၣ်ယၤအံၤ ဘၣ်ဖံသူၣ်ဖံသးမုာ်တပှၢ်လီၤ, သးမုာ်ထဲလဲၣ်မးန့ၣ် တဲတဘၣ်လၢၤဘၣ်, ကသံတကစၢ်လီၤ ဖံလံၤ, ဖံသးမုာ်လၢဖိလံၤအိၣ်တ့ၢ်လီၢ်ခံသ့ၣ်တဖၣ်အံၤနီၤ အိၣ်ဘၣ်လၢပှၤခူပှၤကညီအကျါ, အီၣ်ဘၣ်မ့ၤဖိထံဖိ, သနာ်က့န့ၣ် ဖံသးမုာ်လီၤ, ဖံဝဲဒုးဘၣ်ဒီး တနံၤညါဒုးဘၣ်ဒီး တဝးမုၢ်လၢၤဘၣ် ဖံလံၤ, ဖံဒုးဘၣ်ဒီးကက့ၤလီၤနီၤ, အပှၤကၠီမီၢ်န့ၣ် ကွၢ်လီၤနၤ ဖီထီၣ်ဘၣ်ဖံသးပှၢ်နၤ ကိးဘိန့ၣ်နီၤ လၢစုဒ့တီလိၤန့ၣ်နၤ, အပှၤဖံ သံဒံးဝဲလဲၣ် ဖံတၢ်လံၤအိၣ်ဒံး, သူၣ်ခုသးခုဒီး ပှၤတၢ်အိၣ်ဆူၣ်ချ့ကဘၣ်ဂ့ၤထီၣ် သူၣ်ခုသးခုဒီး ပကတဲမးနီၤ ကဘၣ်အိၣ်မူမူနီၢ်နီၢ်ဖံ နတၢ်အံၤန့ၣ် နကသံကဲထီၣ်ဝဲလဲၣ်ဖံ တဖျဲၣ်ဝဲဖံသးပှၢ်န့ၣ် နီၢ်နံၤထီၣ်ဝဲကမိၣ်ကမိၣ်လီၤန့ၣ် ခိၣ်လီၤဘျးဒီးမဲာ်ဘံၣ်န့ၣ်လီၤ တဲဝဲ. ပှၤကၠီမီၢ်န့ၣ် ဖီထီၣ်ဖံသးပှၢ်န့ၣ် ဖံ, အ့ဖံ, ဖံနၤ, တဘျီန့ၣ်ကွၢ်ဃီၤဝဲဒၣ်နီၤ ပှၤဒူဖိတဝီလၢတိစၢၤမၤစၢၤဖံသးပှၢ်ဒီးပှၤဒူဖိတဝီသ့ၣ်တဖၣ်န့ၣ်, အပှၤတမ့ၢ်ဘၣ်ဖါတံၢ်, မ့ၢ်အီၣ်ကမၣ်ဝဲတၢ်မံၤမံၤဝဲဖံသးပှၢ်န့ၣ်, လ့ၣ်ထီၣ်လ့ၣ်လိၤထီၣ်ကစၢၢ်လီၤကလိနၤ မူမူနီၢ်နီၢ်လီၤနၤ. အပှၤတဲဘၣ်ဒီးယဲၢ်ဘၣ်နၤဧၢ, ဖိဒိၣ်, သနာ်က့နၤ အကစၢ်န့ၣ်နၤ အီၣ်မ့ၤအီထံဝံၤဒီး တဲဝဲသးသးမုာ်တပှၢ်န့ၣ် သးမုာ်တပှၢ်ဒီးတကၠိၢ်ဝဲကဲနီၤဒ်အံၤ ကၠီမုၢ်ဂီၤန့ၣ်နီၤ သ့ၣ်ညါဝဲလံ အဝဲကဘၣ်မုၢ်နံၤမုၢ်သီဒီးအကစၢ်လီၤနီၤ. တဘျီန့ၣ်နၤ တၢ်ဖံးတၢ်မၤအါထီၣ်လီၤလံဖဲန့ၣ်, တဘျီန့ၣ် ဘၣ်တဲလၢဖုၣ်န့ၣ်နီၤ ကၠီမုၢ်ဂီၤဒီးပှၤဒူဖိတဝီဖိနီၤ ဒီးအပုၢ်ဒ့တဂၤန့ၣ်နီၤ ဝံန့ၣ်အထၢၣ်လၢာ်ဖျၢၣ်တဲဝဲ, မၤဂ့ၤမၤဝါက့ၤဖံသးပှၢ်လီၤန့ၣ်နီၤ ပာ်လီၤသးခဲမုၢ်ဆ့ၣ်န့ၣ် ကဟဲက့ၤထီၣ်လီၤတဲဝဲ ပာ်လီၤသးခဲမုၢ်ဆ့ၣ်ကဟဲက့ၤထီၣ်ဘျီန့ၣ်နၤ မ့ၢ်ဘၣ်တဲလၢအဖုၣ်န့ၣ်နီၤ နီၢ်သ့ၣ်ဃံတဂၤန့ၣ်တဲဝဲ, အိၣ်ကၠိအိၣ်ကဲတသ့လၢၤဘၣ် နၤမံတန့ၢ်အီၣ်တဝံၤနီၤ, မံနီၢ်သးပူၤတံၢ်ပူၤတံၢ်နၤဧၢ လဲၤတဲဒၣ်ဒီးပကတဲမးနီၤ ကၠီမုၢ်ဂီၤဖဲန့ၣ် ပှၤပၢ်န့ၣ်ကွၢ်ဝဲဒၣ်ဒုးဘၣ်ဒီးတလိၤညါလၢၤဘၣ်. အဝဲဒုးကဘၣ်မၤဘှါနီၢ်ကၠိတၢ်ပိာ်ခွါကယီကယီနီၤ, တုၤလၢသးမ့ၢ်မုာ်လီၤန့ၣ် ကမၣ်လီၤက့ၤယီၤတခွါဖးတူၢ်ရ့ဒီးမိၢ်ပၢ်ဒံး, မ့ၢ်ဟဲထီၣ်ပကတဲမးနီၤ ကမၤဝံၤမၤစ့က့ၤတၢ်ဂ့ၢ်တၢ်ကျိၤဒ်န့ၣ်တဲဝဲ တဘျီန့ၣ်နီၤ တထံၣ်ဂၤလဲၤဃီၤဝဲကၠီမုၢ်ဂီၤန့ၣ်ဃဲနၤ, အပှၤတမ့ၢ်ဘၣ်နၤဖိဒိၣ်, အဝဲဒုးသးဖိမုၣ်တဂၤဒုး အဲၣ်ဘၣ်နၤဒုးမူမူနီၢ်နီၢ်လီၤနီၤ, နာ်က့ၤဒီးဖါတံၢ်ကတဲလၢနမဲာ်ညါလီၤနီၤ တဒုးသ့ၣ်ညါအကစၢ်ဘၣ်, အကစၢ်မ့ၢ်သ့ၣ်ညါကီး သူၣ်သးတမုာ်ဘၣ်, အဝဲန့ၣ်ကွၢ်န့ၢ်ဖါတံၢ်မဲာ်တစဲးဖိနီၤ, ဖါတံၢ်ဒီးစးန့ၢ်အီၤဒီးအတခွါဝံၤလံ, အတခွါန့ၣ်အိၣ်လၢတဝီလၢ်ခီန့ၣ်နီၤ မ့ၢ်ဝဲကဲဒိၣ်ကဲပှၢ်တဂၤဒီးယ့ၢ်လီၤ, ဘၣ်တၢ်ကိးမံၤလၢဖါတူၢ်ရ့ၣ် ဖါတူၢ်ရ့ၣ် အဝဲဒီးနမၤမုာ်ဆိသးနီၣ်တဲာ်တီၤဖိနၤ လၢအမဲာ်တလံၣ်နီၤနလီၤမၢ်ဒ်န့ၣ်ဝံၤလီၤ. တဘျီန့ၣ်နီၤ တထံၣ်ဂၤတဲသ့တဲဘၣ်လီၤန့ၣ် ကၠီမုၢ်ဂီၤန့ၣ်နီၤ အၢၣ်လီၤအီလီၤလၢကက့ၤန့ၣ်က့ၤလီၤတဲဝဲ ပှၤမၤသးဒ်သိးပကတဲမးနီၤ လဲၤပူၤကွံာ်သးသီသီနီၤ ကၠီမုၢ်ဂီၤန့ၣ်နၤ ဒ်သိးတထံၣ်ဂၤတဲအီၤန့ၣ် ကက့ၤန့ၣ်က့ၤ နာ်က့ၤသ့ၣ်န့ၣ်နီၤ အိၣ်ဂၢၢ်ဝဲဒၣ်နီၢ်သ့ၣ်ဃံၣ်မဲာ်တဲဝဲ တဘျီန့ၣ်နၤ တၢ်တနံၤနီၤ တၢ်ဘၣ်န့ၣ်နီၢ်သ့ၣ်ဃံၣ် ပကတဲမးနီၤ အသးဒ်လဲၣ်နၤ, တဲထီၣ်ဝဲပၢ်န့ၣ်နၤ, ကဲပၢ်နကစးန့ၢ်ယၤဘၣ်ဃးလၢဖါတူၢ်ရ့ၣ်န့ၣ်နီၢ်ကီၢ်လၢ်ဒီး, ဒီးပကစးန့ၢ်နီၢ်ကီၢ်ယၤဖိမုၣ်နီၤ ဒီးနဂၤအံၤ အၢၣ်လီၤအီလီၤသးဝံၤလံ, ဒီးသးပုၢ်န့ၣ်မးနီၤ ကဲ အၢၣ်လီၤအီလီၤမ့ၢ်ဝံၤန့ၣ် မ့ၢ်စ့တနံၤညါအံၤန့ၣ် သးကဟးဒၢးလိာ်ကွဲကဆီဒီး ကၠီမုၢ်ဂီၤနီၢ်တတဲာ်တီၤဖိနီၤ, နကဆီဖဲအဖးဖျိထီၣ်ကယီကယီ, တမ့ၢ်ဖးပှၢ်ဘၣ် ဖဲအမဲာ်ထီၣ်ဝဲဒၣ် တပျၢ်တဒုန့ၣ်တဲဝဲ ခဲန့ၣ်နီၤ ပကတဲမးနီၤ အပၢ်န့ၣ်တဲလီၤယ့ၤ နကဒၢးလၢကဆီဒီးဖဲလဲၣ် နကလဲၤဒၢးခံဂၤလီၤန့ၣ် ပှၤကွၢ်ဖျါတဆံဘၣ် ဖိမုၣ်နီၤ, တဘၣ်နီတမံၤဘၣ် သးပာ်သးကစၢ်ကၠီလီၤ ကၠီမုၢ်ဂီၤန့ၣ်, တဘျီန့ၣ်နီၤ ပှၤမၤတဘၣ်နီၤယဲၢ်ဘၣ်နီၤ ဖိမုၣ်န့ၣ်အိၣ်တဂၤဒီးယဲၢ်လၢ တဘျီန့ၣ်နီၤ အပၢ်န့ၣ်နၤ လဲၤထီၣ်ဝဲဒၣ်လၢ ပကတဲမးနီၤ တဝီကတီၢ်ထံး ပှၤကွၢ်ကဆီအိၣ်ဒီးကဆီကရၢၢ်တဲဝဲ, လဲၤဟံးထီၣ်ဝဲကဆီတဒုနီၤ, တဘျီန့ၣ်နီၤ မၢဒၣ်ပှၤနီၢ်ကဆီဖိတဂၤတဲဝဲ, တဘျီန့ၣ် ပဘၣ်တဲလၢဖုၣ်န့ၣ်နီၤ ကၠီမုၢ်ဂီၤန့ၣ် နီၢ်သ့ၣ်ဃံၣ်န့ၣ်နီၤ ကိးဟးလိာ်ကွဲအီၤလၢပှၢ်ပူၤဒၢးကဆီတဲဝဲ တဘျီန့ၣ် ဒၢးထီၣ်ဝဲကဆီန့ၣ် ဒၢးထီၣ်ကဆီခံဂၤန့ၣ်နၤ, ကဆီကွၢ်န့ၣ်နီၤ နီၢ်ဝဲကဆီသံၣ်ပူၤပှၢ်ပူၤဖဲန့ၣ် ဘၣ်တဲလၢဖုၣ်န့ၣ်မးနီၤ, တုၤလၢကဆီကွၢ်န့ၣ်နီၤ နီၢ်ထီၣ်ဝဲကဆီဖဲသံၣ်ပူၤပှၢ်ပူၤလီၤန့ၣ်နီၤ ဒ့ယံာ်ဒ့ယံာ်ထီၣ်လီၤနီၤ, တဘျီန့ၣ်နီၤ နီၢ်သ့ၣ်ဃံၣ်န့ၣ်နၤ တဲထီၣ်ကဆီကွၢ်န့ၣ်နၤ, အပှၤဖါတံၢ် နထံၣ်နီၣ်ဘၣ်တၢ်လီၢ်နီၢ်ကွဲးယၤလၢကဆီ ကိးဘှံးအိၣ်သးလီၢ်မးနီၤ ဒ်သိးပှၤဒူဖိတဝီဟဲဃုပှၤတဘၣ်ဘၣ်န့ၣ် အပှၤဖိဒိၣ်မုၣ်အိၣ်ဒုးအိၣ်ဝဲ သနာ်က့န့ၣ်နၤ နပၢ်ဒုးမၢဟဲသး ဟဲဂုာ်နသုတုၤဖဲလီၤမးနီၤ, လဲၤတၢ်လၢပှၢ်ယီၤဒုး နပၢ်အဲၣ်ဘၣ်နၤဧၢ, နပၢ်န့ၣ်မၢသးကွၢ်ဟုၣ်နၤမးနီၤ, သနာ်က့န့ၣ်နၤ ဟးဒၢးဂုာ်နသုဖဲလီၤ, ပှၤမၤသးပကတဲမးနီၤ ကၠီမုၢ်ဂီၤဒီး နီၢ်သ့ၣ်ဃံၣ်နၤ ကွၢ်သးယၢ်ခီယၢ်ခီနၤဧၢ လီၤဂာ်မဲာ်တမုာ်နါတမုာ်နၤ တဘျီန့ၣ်နီၤ ဘၣ်ဃးလၢပကတဲမးနီၤ နီၢ်သ့ၣ်ဃံၣ်ဧါန့ၣ် အိၣ်ဖဲကဆီလိၤန့ၣ်နီၤ တဲဝဲတဘၣ်ဃးလၢတၢ်အဲၣ်တၢ်ကွံနီၤ ကဆီဟံၣ်ဆီဃီဒီးကၠီမုၢ်ဂီၤတၢ်ဂ့ၢ်တၢ်ကျိၤတဝဲ တဲဝဲလဲၤလိၤနီၤ တတီၤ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 နၤ ကဆီကွၢ်ကစၢ်န့ၣ် ကနၢ်ဟူဝဲဃဲဃဲနီၤ, ဘၣ်မနုၤဃိလဲၣ် တၢ်လၢကဆီကွၢ်ကစၢ်န့ၣ်နီၤ သထ့ နီၢ်သ့ၣ်ဃံၣ်အပၢ်န့ၣ်မးနီၤ တဲပျးအီၤလံ ပှၤဖိသၣ်ခံဂၤကတဲမနုၤလဲၣ်န့ၣ်, ဒ်သိးသးငါနၤနီၤ ဒ်သိးနကဲဝဲကဆီကွၢ်တဂၤအသိးန့ၣ်, နၤန့ၣ်မ့ၢ်နီၤ နကဘၣ်က့ၤတဲသးကိးဖျၢၣ်ဒဲးလီၤ. တဘျီန့ၣ်နၤ မ့ၢ်ဘၣ်တဲလၢအဖုၣ်န့ၣ်နီၤ တဲတဲတဲယံာ်လီၤန့ၣ် ကၠီမုၣ်ဂီၤန့ၣ်နီၤ အၢၣ်လီၤအီၣ်လီၤဘၣ်ဝဲ နီၢ်သ့ၣ်ဃံလၢကဆီလိၤန့ၣ်လီၤ. တဘျီန့ၣ်နၤ ဖီၣ်ဟုလိာ်သးနၤဧၢနီၤ ဒ်သိးတၢ်အဲၣ်တၢ်ကွံ ပာ်လီၤသးသံသံမုၢ်မုၢ်ကအဲၣ်လိာ်သးလီၤနီၤ. ကၠီမုၣ်ဂီၤန့ၣ် ထံသူၣ်ထံသးန့ၢ်လၢၤဘၣ်. ဘၣ်မနုၤအဃိလဲၣ်နီၤ တၢ်ပိာ်မုၣ်ဂၤဒၣ် တၢ်ဒိတၢ်ဂ့ၤဒီးက့ၤ တၢ်ညၣ်ဘိၣ်နီၤဖးဒိၣ်ညါ ဃံကးအီၣ်ဒ်န့ၣ်လဲၣ်လိၤလီၤဒုး နၤကယၤက့ၤနီၤ ကဲပိာ်ခွါထံသူၣ်ထံသးန့ၢ်လၢၤဝဲလဲၣ်. တဘျီန့ၣ်ဘျီန့ၣ်နီၤ ကဲထီၣ်က့ၤဝဲဒ်သိးပကတဲမးနီၤ ဖီၣ်ဟုလိာ်သးလီၤန့ၣ် ဘၣ်တဲဒီး ပာ်လီၤသးဒ်သိးကထီၣ်ဒီမိၢ်ဝၤလီၤတဲဝဲ. ကဆီကွၢ်ကစၢ်န့ၣ်နီၤ နီၣ်ပၠးကဆီနၤဧၢ ကွၢ်လီၤပၠးလီၢ်ခံဘျး ဘျးဘျး အဖိသၣ်က့ၤဒုးကဲထီၣ်ဝဲလဲၣ်နၤ. အဝဲဒီးပၢ်မ့ၢ်သ့ၣ်ညါဒုး မ့မ့ၢ်ဖိဒိၣ်ခွါကၠီမုၣ်ဂီၤဒုးတညီဘၣ်နီၤ ကဆီကွၢ်န့ၣ်နၤ အိၣ်လၢသးပူၤဒ်လီၤ တတဲဘၣ်တဲဝဲ. တဘျီန့ၣ်နီၤ အဲၣ်ဘၣ်လိာ်သးလၢသူၣ်ဒီဖျၢၣ်သးဒီဖျၢၣ်နီၤ တဘျီန့ၣ်နၤ ဘၣ်ဃးလၢနီၢ်သ့ၣ်ဃံန့ၣ်နၤ ကးထီၣ်ဝဲကဆီကွၢ်မ့ၢ်နီၤ ကဲဖါတံၢ်ဧၢ, အံၤနီၤ သးဟ့ၣ်နၤအစ့, သးပၢ်ငါနၤနကွၢ်ကဆီလၢညါန့ၣ်တယၤ, နာ်က့ၤသ့ၣ်န့ၣ် နန့ၢ်အဘူးလဲၣ်န့ၣ်စါလဲၣ်. တဲပျးဝဲနီၤ ဒ်သိးနီၢ်သ့ၣ်ဃံန့ၣ်နၤ, နပၢ်ဒုး သးကွၢ်ဒံးအကဆီလၢညါနီၤ ဟ့ၣ်သးတလါပှဲၤန့ၣ်ပှဲၤန့ၣ်, သးဟ့ၣ်နၤအါန့ၣ်ဒံး ဘၣ်ဃးလၢသးအဲၣ်ဘၣ်ဝဲဒၣ်ကၠီမုၣ်ဂီၤ, ကစံၣ်ပိာ်ဝဲဒၣ်ကၠီမုၣ်ဂီၤအခံန့ၣ် တဲပျးသးပၢ်တဂ့ၤအီၤ. ယၤယၤ, တဘျီန့ၣ်နီၤ ပှၢ်ကွၢ်ကျိၣ်မဲာ်စ့မဲာ်ဒီး ယလီၢ်ကဆီကွၢ်တဲဝဲ, လဲၤဟးလိာ်ကွဲဒီဒီနံၤနီၤ တုၤလၢမုၢ်ဟါလီၤန့ၣ်တဲဝဲ, ပှၢ်သထ့ဂၤန့ၣ်နၤ ကိးထီၣ်သးဒီးအဖိအလံၤနၤဧၢ, လဲၤထီၣ်ဝဲဒၣ်လၢကဆီကရၢၢ်န့ၣ်နၤ, ကးဝဲကဆီကွၢ်အိၣ်တ့ၢ်လီၢ်ခံသ့ၣ်တဖၣ်န့ၣ်နၤဧၢ တၢ်ကဆီအါထီၣ်က့နၤ ဒီးဖျီကဆီကွၢ်သုတၢ်အံၤ, ဒီးသးဖိမုၣ်ဒီး, ဒီးကဆီဒီးကဆီကွၢ်တဂၤန့ၣ် တၢ်က့ၤဒံးလၢ်, အပှၤတဲဘၣ်ဘၣ်နၤသထ့ ဒီးပှၤတဂၤလဲၤတၢ်ဒီဒီနံၤဒီး, ကဆီတဒုလီၤဒီး ဒီးနဖိမုၣ်ဒီးတကိးတဂၤလီၤ မၢညီဒီဒီလံနၤ သးလီၤကမၢကမၣ်လီၤယံၤနၤ, မ့ၢ်ထိလိာ်ကျဲလိာ်ဖဲလဲၣ်နၤ, ထိလိာ်ကျဲလိာ်ဖဲန့ၣ်ဖဲန့ၣ်နၤ, ပှၤမၤသးတဖျါဖိနၤ ကဆီန့ၣ်ကနိးသီၣ်လံတဲဝဲ, ကဆီန့ၣ်ကနိးသီၣ်တိကျိ တိကျိတိကျိလီၤန့ၣ်တဲဝဲ, ထံၣ်ဝဲဖိမုၣ်ဟဲက့ၤ, သနာ်က့ကၠီမုၣ်ဂီၤန့ၣ် တဒၢးကဆီဘၣ်နီၤ တဒၢးကဆီန့ၣ် မ့ၢ်ဒၣ်ဖိမုၣ်တဂၤလီၤတဲဝဲ, ပှၤတဘျီန့ၣ်နၤ မၤသးဖုဝါကံနၤသးခုလီၤတစဲးဖိနီၤ, ကၠီမုၣ်ဂီၤန့ၣ် ပိာ်ထီၣ်ဝဲဖဲကဆီလီၢ်ခံန့ၣ်နၤ ဟးထီၣ်ဝဲကယီကယီကယီနၤ, ဒီးဖျီဖိမုၣ် ဒီးဟးလိာ်ကွဲဒ်လဲၣ်နၤ, သးကၠီကၠီမုၣ်တဂၤ မ့ၢ်ဒၢးကဆီဒီးဒၢးဒီးယဲၢ်ဘၣ်နၤပၢ်တဲဝဲ, ကန့ၣ်ဝဲ မ့မ့ၢ်ဒ်န့ၣ်ဒ်န့ၣ်နီၤ, ကဲကဆီကွၢ်, အဝဲပာ်လီၤက့ၤနကဆီန့ၣ်, ပိာ်ထီၣ်သးခံတဲဝဲ ကဲဖိမုၣ်ပိာ်ထီၣ်သးခံ, တဘျီန့ၣ်ကဆီကွၢ်ဒီး ပကတဲမးနီၤ နီၢ်သ့ၣ်ဃံန့ၣ် ဒီးကၠီမုၣ်ဂီၤန့ၣ် ပိာ်ထီၣ်ဝဲသထ့ဒီးပျဲၢ်ခံန့ၣ်လီၤတဲဝဲ, က့ၤတုၤဝဲဒၣ်သထ့ဟံၣ်လီၤန့ၣ်တဲဝဲ, အီၣ်မ့ၤအီထံမတၤဝံၤ ကၠီမုၣ်ဂီၤန့ၣ် အိၣ်လီၤကစၢ်ကလီကစၢ်ကျါလီၤမးနီၤ, နီၢ်သ့ၣ်ဃံန့ၣ် က့ၤဝဲဒိးလီၤန့ၣ်, ဆိကမိၣ်လၢကဒုးတ့ဒုးဖျီသးဒီးကၠီမုၣ်ဂီၤလီၤတဲဝဲ တဘျီန့ၣ်နီၤ သထ့တဂၤန့ၣ် ခိၣ်နူာ်ဂ့ၤဒီးယ့ၤတဲဝဲ, တဘျီန့ၣ်နီၤ ကိးခိၣ်သူၣ်ဝဲကဆီကွၢ်န့ၣ်နၤ ကဲကဆီကွၢ်, ယမၢလီၤနၤယနာ်အီၤနၤ, သနာ်က့ယဟ့ၣ်နၤဒီးဘိးလဲလီၤ, ယတမၢခီလီၤနၤနီတဘျီဘၣ်နီၤ, နမ့ၢ်တဲယၤတၢ်မ့ၢ်တၢ်တီန့ၣ် ဘၣ်ဃးလၢကျိၣ်ဖိစ့ဖိနၤနလိၣ်ဘၣ်ထဲလဲၣ် တဲပျးကွၢ်ယၤ သးဖိမုၣ်လဲၤထီၣ်ဒၢးကဆီဒီး တၢ်ပိာ်ခွါဖိတဂၤန့ၣ် ကဲထီၣ်သးဒ်လဲၣ်နၤ, ပှၤမၤသးဒ်သိးပကတဲမးနီၤ ကဆီကွၢ်န့ၣ်နၤ ယူၢ်လီၤမၤထူၣ်ဝဲဒ်ကြီကျါနၤ, ကဲသထ့ဧၢ, အဝဲဒၣ်နမ့ၢ်မၤယၤမံၤမံၤဒုးမၤဟီ, ယကတဲတၢ်မ့ၢ်တၢ်တီလီၤ, တဲအီၤတဲအီၤ, ယၤန့ၣ်ယကဲတၢ်မ့ၢ်တၢ်တီလီၤ ယကဲတၢ်လံတၢ်လီၤမးနၤ, နဖိမုၣ်ဒုးဘၣ်သ့ၣ်သ့ၣ်န့ၣ်နီၤ အဝဲန့ၣ်နီၤ ကပိာ်ထီၣ်ကၠီမုၣ်ဂီၤခံဂၤ ဒီးတဲတဘၣ်ဘၣ်နၤ, ဟါ, ကပိာ်ထီၣ်ကၠီမုၣ်ဂီၤခံဂၤဒီး, တဲဝဲဒီးအဲၣ်လီၤကွံလိာ်သးဒ်န့ၣ်, သနာ်က့န့ၣ်နၤ မၤတဘၣ်ဒီးယဲၢ်ဘၣ်နီၤ ဒ်သိးသးကဲဝဲနပျဲၢ်တဂၤအသိးဒီး ယတဲနၤတီတီလီၤနၤ, ကဲကဲ မ့မ့ၢ်ဒ်န့ၣ်နီၤ ခဲမုၢ်ဆ့ၣ်ဒုး ကဘၣ်နီၢ်စံၣ်က့ၤဝဲဘၣ်ဃးလၢကၠီမုၣ်ဂီၤတဂၤအံၤလီၤနီၤ ကဘၣ်က့ၤထီၣ်နီၢ်စံၣ်လီၤတဝီလီၤ, အဝဲသးကဘၣ်မၢလီၤက့ၤဝဲနီၤ သးပုၢ်ဒီးသးပကတဲမးနီၤ အဖိခွါလီၤန့ၣ် ကမၤဝံၤမၤတဲာ်အံၤလီၤနီၤ တဘျီန့ၣ်နီၤ တုၤလၢပကတဲမးနီၤ သထ့တဂၤန့ၣ်နီၤ တဲထီၣ်တၢ်န့ၣ်န့ၣ်လီၤန့ၣ် ကဆီကွၢ်နၢ်ဟူချုးဝဲတဲဝဲ, ကဆီကွၢ်နာ်က့သ့ၣ်နၤ ပှၤကညီလဲၤလၢန့ၣ် အီၣ်စ့ဟးက့ၤလၢအီၣ်စ့နီၤယံလီၤတဲဝဲ, တဘျီန့ၣ်တုၤလၢကဆီကွၢ်န့ၣ်နီၤ ခွဲးဖးသးထ့လီၤန့ၣ်တဲဝဲ, တဘျီန့ၣ်နၤ ဘူးလီၤလၢပဖီမုၢ်လီၤနီၤ သထ့န့ၣ် ဆိကမိၣ်တၢ်ယၢ်ခီယၢ်ခီမံန့ၢ်ဘၣ်နၤ နၢ်ကုလီၤလီၤလီၤယံလီၤတဲဝဲ, တဘျီန့ၣ် အဖိမုၣ်န့ၣ်နၤ စံၣ်လီၤဝဲကိညီကိညီနီၤ, တၢ်ကဆီကွၢ်ဒုးဝဲမံဖဲတၢ်ကတီၢ်ထံးတဘိတယံၤဖဲန့ၣ် ဟ့ၣ်ဖါတံၢ် သးပၢ်တဲဒ်လဲၣ်အံၤ ဟဲကၠီနၤစ့တဘိလီၤလံတဲဝဲ, အီ နပၢ်ဒုးဘၣ်သ့ၣ်သ့ၣ်န့ၣ် ခဲမုၢ်ဆ့ၣ်ဒုးကနီၣ်က့ၤက့ၤဝဲဒၣ်ဘၣ်ဃးလၢကၠီမုၣ်ဂီၤဒီးပှၤဒူဖိတဝီသ့ၣ်တဖၣ်အံၤလီၤ. ဘၣ်သ့ၣ်သ့ၣ်ခဲမုၢ်ဆ့ၣ်န့ၣ် အဝဲန့ၣ်မ့ၢ်နီၤ ကဲကလဲၤကိးန့ၢ်ဝဲ ပကတဲမးနီၤ ပုၢ်မ့ၢ်နီၤ ဒီး နတၢ်ပိာ်ခွါန့ၣ် ဘၣ်သ့ၣ်ကဲထီၣ်ကၠိနၤဒီးတဲတဘၣ်ဘၣ်နၤ, ကလီၤတံၢ်ယၤနၤဖါတံၢ်, လီၤတံၢ်လီၤလီၤတံၢ်လီၤ. ကဲမ့မ့ၢ်လီၤတံၢ်န့ၣ် ကဟ့ၣ်နၤစ့တဘိၣ်တဝဲ. ဟ့ၣ်လီၤဝဲကဆီကွၢ်န့ၣ် စ့တဘိၣ်လီၤန့ၣ်ဒီး ပှၤတဘျီန့ၣ်နီၤ နီၢ်သ့ၣ်ဃ့ၣ်ဂၤန့ၣ် လဲၤဝဲဒၣ်လၢကၠီမုၢ်ဂီၤန့ၣ်နၤ ကိညီကိညီတဝဲ. ဟၢကၠီ, ဟၢကၠီနၤ, ဒီးဖျီၣ်ဒ့မုၣ်အ့ၣ် နပၢ်ကထံၣ်နၤ, အါ ပှၤသးပှၢ်ထံၣ်မးနၤ, ကဲအဝဲအံၤန့ၣ် သးပၢ်ဒုးသးလံၣ်အီၤဘျီအါလံ ကဲကီးနၤအီၣ်သးတဘူၣ်လၢၤဘၣ် ကဲကီးကပ့ၤတံၢ်သး လၢဒၢးကိးပူၤဒီးတအဲၣ်သးဟးထီၣ်လၢၤဘၣ်ဒီး အဝဲအံၤအိၣ်တ့ၢ်ပာ်စၢၤနီၢ်တသီခံသီနီၤ သးပၢ်မ့ၢ်က့ၤ သးပၢ်မ့ၢ်နီၢ်က့ၤနၤနာ်က့သ့ၣ်န့ၣ် က့ၤထီၣ်လၢပကတဲဘၣ်နီၤ တဝီဃၢၤတဝီခိၣ်ထီၣ်န့ၣ် အိၣ်ခူသူၣ်ဒီးနပှၤဒူဖိတဝီဖဲန့ၣ် တရံးဒၣ်လၢတဝီကတီၢ်ထံးလီၤန့ၣ် လီၤဒၣ်လၢတဝီဒိၣ်လၢ်ခီန့ၣ် ဘၣ်သ့ၣ်သ့ၣ်န့ၣ် သးဟးတလၢထီၣ် တဝီဖးဒိၣ်ဖျၢၣ်အံၤ လီၤကျဲတဝးပှၢ်ဖိတဘ့ၣ်န့ၣ် လဲၤပိာ်ကၠိယၤဖဲန့ၣ် သနာ်က့န့ၣ် သးကစံၣ်ပိာ်နခံဖဲန့ၣ်လီၤ. အၢၣ်လီၤအီလီၤဝဲသးဒီးကၠီမုၢ်ဂီၤမတၤဝံၤလီၤန့ၣ် တဲဝဲ ပှၤသထ့ဖိမုၣ်န့ၣ်နီၤ က့ၤမံလၢအလီၢ်မံန့ၣ်လီၤ နီၢ်သ့ၣ်ဃ့ၣ်န့ၣ်တဲဝဲ တုၤလၢမုၢ်ဆ့ၣ်ဝီလီၤနၤ အီၣ်မ့ၤအီထံမတၤဝံၤနီၤ သထ့ဂၤန့ၣ် နီၢ်က့ၤဝဲဒၣ် ကၠီမုၢ်ဂီၤနာ်က့သ့ၣ်န့ၣ် တဲဝဲသ့သ့ဘၣ်လီၤ. ကဲ ဖိဒိၣ်ဧၢ ဘၣ်စံးဘျုးစံးဖှိၣ်အဒိၣ်မးနီၤ ဒီးနပှၤဒူဖိတဝီဖိသ့ၣ်တဖၣ်အံၤ သနာ်က့အိၣ်တ့ၢ်လီၢ်ခံ ဖံသးပှၢ်တအိၣ်လၢၤဘၣ် အိၣ်တ့ၢ်က့ၤဝဲအပှၤဒူဖိတဝီဖိဖှီၣ်သံယာ်ဂီၤသ့ၣ်တဖၣ်န့ၣ် သးမၤစၢၤလုၢ်အီၣ်လုၢ်အီန့ၣ်တၢ်တၢ်လီၤ. အဝဲဒီးက့ၤထီၣ်ဒီးက့ၤထီၣ်ဝဲမုာ်မုာ်နီၤ ဖါတံၢ်ဒီးဘၣ်စံးဘျုးစံးဖှိၣ်နၤဖးဒိၣ်ညါ လၢနတိစၢၤမၤစၢၤဘၣ်နီၤ သးတမုာ်သးတခွါဒီး သးဖိ ဒီးသးဖိမုၣ်ဖိတဂၤအံၤ တဲဝဲသ့သ့ဘၣ်ဘၣ်ဘျီန့ၣ် ဟ့ၣ်ထွဲဝဲကၠီမုၢ်ဂီၤဒီး က့ၤကၠီမုၢ်ဂီၤနမၤဘၣ် ဖါတံၢ်ဧၢ သးတမၤစ့မးဘၣ်နီၤ တၢ်ဘျုးလီၤ. တဘျီန့ၣ်ကၠီမုၢ်ဂီၤန့ၣ်နီၤ ဝံၤဒီးဝဲ ပကတဲမးဒီးထၢၣ်ဒီးမီၤ ကိးထီၣ်လိာ်သးဒီးပုၢ်ဒ့တဂၤန့ၣ် ဒီးပှၤဒူဖိတဝီဖိလၢတီပျိကစၢ်သ့ၣ်တဖၣ်န့ၣ် ကဲပုၢ်ဒ့ ကၠီဒုးကၠီနာ်အီၣ်နၤလီၤနီၤ ကျဲဒီတဘိညါန့ၣ် ကၠီန့ၣ်နမၤသးတတဲနၤအါဘၣ် နာ်က့ဒီးလီၤဘၣ်တၢ်ကီတၢ်ခဲတတီၤတတီၤဒုး နနာ်အီၣ်ကၠီဘူးနီၢ်မ့ၢ်ယၤနၤ အပှၤနာ်နၤဘူးယၤကၠီတဝဲ ကဲနနာ်အီၣ်ယၤမ့ၢ်ဘူၣ်န့ၣ် အဝဲအံၤက့ၤထီၣ်တုၤလၢတဝီဃၢၤမးနီၤ ဘၣ်ဃးလၢတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤကတဲပၠးနၤ က့ၤထီၣ်လီၤ တဘျီန့ၣ်နီၤ က့ၤ က့ၤ က့ၤတလၢထီၣ်တဝီလီၤနၤ တုၤလၢပှၢ်ယိာ်လီၤန့ၣ် ကၠီမုၢ်ဂီၤန့ၣ်န့ၣ် အမဲာ်အနါန့ၣ်မၤသးတမုာ်ဒိၣ်ဒိၣ်လၢၤဘၣ်နီၤ တဲထီၣ်ဝဲဒၣ်ဖါတံၢ်တီပျိကစၢ်ဆံတဂၤဒီးအပုၢ်ဒ့န့ၣ် ကဲဆ့ၣ်နီၤအိၣ်ဘှံးအိၣ်သါနီၤ သနာ်က့န့ၣ် နသုသုနာ်အီၣ်ယၤကိးနံၤနီၢ်ဂၤဒဲးလီၤမ့ၢ်ယၤနၤ အပှၤနာ်အီၣ်နၤဝဲသုနၤသရၣ် ဘၣ်နီၤနီၤဒီးတဲထီၣ်ဝဲနၤ ဖိဒိၣ် တမဲာ်တမုာ်နါတမုာ်ဒီးဘၣ်မတၤလဲၣ် တဲပၠးဝဲမး အိၣ်ဒူအိၣ်တဝီဖျၢၣ်ဃီလီၤနီၤ နမ့ၢ်ဝဲဒၣ်ပတဝီသးပှၢ်တဝီခိၣ်ကျၢၢ်တဂၤအသိးလီၤ. တဘျီန့ၣ်နီၤ ဘၣ်ဃးလၢကၠီမုၢ်ဂီၤနီၤ အပုၢ်ဒ့တဂၤန့ၣ်နီၤ ကွၢ်ဃီၤဝဲကၠီမုၢ်ဂီၤန့ၣ်နၤ ကဲကၠီဧၢ မၤယံာ်မၤနီၢ်လီၤသ့လၢၤဘၣ် တဲန့ၣ်တဲအီၤ ဘၣ်ဃးလၢဖါတံၢ်သ့ၣ်တဖၣ်နီၤ ဖဲလီၤဘှံးလီၤတီၤဆ့ၣ်နီၤအိၣ်ဘှံးအိၣ်သါဆၢကတီၢ်န့ၣ် တဘျီန့ၣ်နီၤ ကၠီမုၢ်ဂီၤန့ၣ်နီၤ စးထီၣ်တဲပၠးဝဲဘၣ်ဃးလၢနီၢ်သ့ၣ်ဃံၣ်တဲပၠးအီၤန့ၣ်မးနီၤ တတီၤတတီၤတတီၤနီၤ ဒၢးကဆီဒီးအဲၣ်ဘၣ်ဝဲဒၣ်နီၢ်သ့ၣ်ဃံၣ်န့ၣ်ဝဲ တဲထီၣ်ဝဲတတီၤတတီၤနီၤ တုၤလၢကတၢၢ်ကတၢၢ်လီၤန့ၣ်တဲဝဲ ပှၤတဘျီန့ၣ်နီၤ ဖါတံၢ်တီပျိတဆံတဂၤနီၤဒီးပုၢ်ဒ့န့ၣ်နၤ အပှၤဒၣ်ဒုး ကလိာ်ညါနၤဧၢ ဖိဒိၣ်နီၤ ဘၣ်နီၤနီၤနၤ ခွါမးနီၤ ကၠီမုၢ်ဂီၤတဲဝဲဒၣ်ဘၣ်နီတမံၤဘၣ် ဘၣ်ကိၢ်ဘၣ်ဂီၤတဂ့ၤ ပိာ်သးခံန့ၣ်က့ၤလီၤ. သနာ်က့န့ၣ် ပိာ်သးခံဘၢဘၢမ့ၢ်တဘူၣ်သနာ်က့န့ၣ် ကွၢ်ကၠိဃီၤသးတဘိးတယံၤန့ၣ်က့ၤလီၤ. ကလဲၤတရံးဒၣ်ဖဲတဝီဃၢၤ တုၤလီၤလၢတဝီလၢ်ကီလီၤန့ၣ် ဘၣ်သ့ၣ်သ့ၣ်န့ၣ် ကဆီန့ၣ်ကဲထီၣ်ဧါ မ့တမ့ၢ်ဘၣ်န့ၣ် ဘၣ်သ့ၣ်သ့ၣ်န့ၣ်မးနီၤ မ့ၢ်အပၢ်န့ၣ်ကလီၤစၢအီၤန့ၣ် ထံၣ်ယၤတဘၣ်ဒီးယဲၢ်ဘၣ် တဲလိာ်သးဘၣ်နၢ်ဘၣ်နၢ်လီၤန့ၣ်နီၤ တက့ၤထီၣ်လၢကစၢ်တဘျီတဝီတဘျီဃီဒံးဘၣ်နီၤ ဒ်သိးကခိးကွၢ်ဝဲနီၤ ကၠီမုၢ်ဂီၤအံၤ မ့ၢ်တၢ်ရဲၣ်တၢ်ကျဲၤတၢ်ဖံးတၢ်မၤကမၤသးဒ်လဲၣ်. ဖါတံၢ်သ့ၣ်တဖၣ်န့ၣ်နာ်အီၤလီၤမးနီၤ. တဘျီန့ၣ်နီၤ တၢ်ရဲၣ်တၢ်ကျဲၤတဘျီန့ၣ်ဝံၤလီၤန့ၣ် ကၠီမုၢ်ဂီၤန့ၣ်နၤ ဝံၤဒီးထၢမီၤဖိနီၤ ပုၢ်ဒ့အပိာ်ခံဘၢတၢ်ဒီးယဲၢ်လီၤနၤ တၢ်အ့ၣ်ဂံၢ်ဘါအီၤလဲၤလိာ်ဒီးယဲၢ်လီၤ. အပှၤကၠီနမ့ၢ်တန့ၢ်ဘၣ်ဒုး သးဒုးသးသးမုာ်ဝဲလဲၣ်. နကဘၣ်မၤစၢၤအီၤကျဲဒီတဘိညါန့ၣ် တမ့ၢ်တၢ်နီတမံၤဘၣ်. တၢ်သ့ၣ်တဖၣ်မ့ၢ်ဒၣ်တၢ်တိစၢၤမၤစၢၤလီၤ. လၢကအဲၣ်နၤအဲၣ်ဘၣ်နၤနီၤ သနာ်က့န့ၣ်နၤ အဝဲနီၢ်ကီၢ်န့ၣ်နၤ အမိၢ်ပၢ်န့ၣ်လိၣ်ဖးဒိၣ်ယၤကၠီ အၢယၤအၢယၤပုၢ်ဒ့ ပာ်ဒ့ၣ်ပာ်ကမၣ်အမိၢ်ဒီးသ့လီၤယဲၢ်ဘၣ် ပၢ်ဒီးသ့ယဲၢ်ဘၣ်. ကဲကဲကဲ တဲအါတဲပိၢ်တၢ်တဂ့ၤနၤဧၢ ပိာ်ထီၣ်ကၠီခံနၤ ပိာ်ထီၣ်ကၠီခံတဝဲ. တဘျီန့ၣ်နၤ တၢ်တဝီဒိၣ်ဝဲနၤ တရံးတရံးတရံးနီၤ ဘၣ်ယိၣ်လၢပှၤဒူဖိတဝီဖိနၤ တရံးတၢ်ပှၤစံးနၢၣ် ပှၤဃုကတီၢ်ထံးတၢ်လူၢ်တၢ်တြီတၢ်ပၢနီၤ ဘၣ်ယိၣ်လၢပှၤကထံၣ်အီၤတယဲၢ်တဝဲ. တရံးနီၤ လဲၤအိၣ်ဘှံး လဲၤအိၣ်ဘှံးတဝဲ. တလၢထီၣ်တဝီလၢနၤ ပှၤမၤသးမုၢ်ထူၣ်ထီၣ်လံတဝဲ. မုၢ်ထူၣ်လံနၤ ကၠီမုၢ်ဂီၤန့ၣ် အိၣ်ဘှံးအိၣ်သါဒီးဖါတံၢ်နီၤ သ့ၣ်တဖၣ်မတၤဝံၤလီၤန့ၣ် ဆဲးလဲၤဝဲတကုာ်နီၤ ဒ်သိးပကတဲမးနီၤ အဝဲဒၣ်နီၢ်သ့ၣ်ဃံၣ်တဲပၠးအီၤန့ၣ် အိၣ်ဒီးသ့ၣ်စီၤဖးဒိၣ်တခိၣ်နီၤ. တၢ်သ့ၣ်စှီၤသ့ၣ်တဖၣ်နီၤ ဘၣ်နီၤနီၤကသ့ၣ်ညါဝဲလီၤ. တၢ်သ့ၣ်တဖၣ်န့ၣ် အဝဲဖီထီၣ်လၢတၢ်စူၤဂၤဆၢကတီၢ်န့ၣ်ဧါ ထံၣ်ဝဲသ့ၣ်စှီၤဖးဒိၣ်တခိၣ်လီၤန့ၣ် အပှၤဖါတံၢ် အဝဲကဘၣ်မ့ၢ်တၢ်လီၢ်တၢ်ကျဲတီလီၤ. ဘၣ်သ့ၣ်သ့ၣ်န့ၣ် လဲၤဆူညါကအိၣ်ဒီးကျဲတဘိဧါဒီးတဲတဘၣ်ဘၣ်. တဘျီန့ၣ်နီၤ အိၣ်ဘှံးအိၣ်သါလီၤန့ၣ် ကၠီမုၣ်တဲဝဲကဲဖုဒံး, နပာ်လီၤဆိနထၢၣ်လၢနီၤ နလဲၤကွၢ်ကွၢ်ဒံး, ဆူမဲာ်ညါန့ၣ် ဘၣ်သ့ၣ်န့ၣ် ကအိၣ်ဒီးကျဲတဘိဧါဒီးတဲတဘၣ်ဘၣ်နၤ. ဖိသၣ်ဖိတဂၤနီၤ ဟ့ၣ်လီၤဝဲကၠီမုၣ်အီၤထၢၣ်လီၤန့ၣ် တဲဝဲ လဲၤဝဲလၢမဲာ်ညါလၢကနၤ အိၣ်ဒီးကျဲတဘိပျီဒၢနီၤ, လ့ၣ်ကျိၤဒီးအိၣ်ဒီးက့ၤ ဒ်သိးကဆီလ့ၣ်လိၤလ့ၣ်ထီၣ်နၤ, ဒ်သိးတၢ်ဖိတၢ်လံၤပှၤနီၢ်ကျီၢ်နီၢ်ပနၢ်န့ၣ် တၢ်ကျဲပျီတဲဝဲ. ထံၣ်ထီၣ်ဝဲကျဲတဘျီန့ၣ်နီၤ ဟဲက့ၤစံၣ်မးတအိၣ်တအိၣ်တအိၣ်နၤ, အပှၤကၠီကျဲအိၣ်တဘိနၤဧၢ ဘျၢတ့ၢ်နၤ, ကျဲတဘိလီၤဂာ်ပှၤနီၢ်လ့ၣ်ကျိၤ နီၢ်ကဆီတၢ်ဖိတၢ်လံၤပနၢ်ခီလီၢ် ပှၤကညီခီလီၢ်နၤ, အိၣ်ဆိးပြးလီၤတဲဝဲ. အၢယၤအၢယၤ မ့မ့ၢ်ဒ်န့ၣ် ပကအိၣ်ခူသူၣ်ဖဲဘံၣ်ဘၢဘၢလီၤနီၤ. အိၣ်ခိး အိၣ်ခိး အိၣ်ခိးနၤ လဲၤပူၤကွံာ်သးဒီဒီနၤနီၤ ပှၤတထံၣ်တၢ်စိၤအဆၢနီတမံၤဘၣ်တဲဝဲ. တုၤလၢမုၢ်ဆ့ၣ်ဝါထီၣ်ဘျီန့ၣ်နီၤ ပှၤချ့ထီၣ်က့ၤတဲဝဲ. ဘၣ်ဒီးကရဲၣ်ကျဲၤဘၣ်ဝဲတၢ်ရဲၣ်တၢ်ကျဲၤဖးယံာ်လံ ဘၣ်ဝဲတထ့ဂၤတဲဝဲ. ကဆီဟဲထီၣ်ဝဲတဒူၣ်နီၤ, ကဆီန့ၣ်ဟဲထီၣ်ဝဲတဒူၣ်န့ၣ် အိၣ်မးဒုဆံဘျဲၣ်န့ၣ်တဲဝဲ. ကနိးသီၣ်မးကျၢကျါ ကျၢကျါနၤဧၢ, ဘီးသံၣ်ဘီးဝါဒီးသီၣ်မးပြီပြီပြါပြါနၤ, ဒီးကဆီကွၢ်နၤဃါဃီၤနၤနၤ, အ့ဟ့နၤ လဲၤမဲာ်ညါလိၤလိၤန့ၣ်, အီၣ်ဆါလဲၤလိၤဒီးကလီၤ. ပှၤကဆီကွၢ်သ့ၣ်တဖၣ်နီၤ ဃါပၠးကဆီနၤဧၢ, ကၠီမုၣ်ဂီၤတဖၣ်တံၢ်သ့ၣ်တဖၣ်န့ၣ်နီၤ ဒီးပုၢ်ဒ်န့ၣ် လဲၤကွၢ်ကံၣ်ဝဲန့ၣ်တဲဝဲ. ထံၣ်ဝဲဒၣ်ကဆီဒုဆံဘျဲၣ်န့ၣ်မ့ၢ်နီၤ ပှၤအိၣ်လၢကဆီအမဲာ်ညါကတၢၢ်တဒုန့ၣ်တဲဝဲ. အိၣ်ဒီးပကတဲမ့ၢ်နီၤ ပှၤဒီဖိမိၢ်ဒီဖိပၢ်တဒူၣ်တဲဝဲ. ဝံၤဒီးထၢၣ်နီၤ ကူတၢ်ကၤနာ်က့သ့ၣ်န့ၣ် တၢ်ကူတၢ်ကၤဂ့ၤတပှၢ်လီၤတဲဝဲ. ကဘၣ်မ့ၢ်နၤဧၢ အခွါဘၣ်ဒီးပၢ်ကဒုးတ့ဒုးဖျီဒုးကဘၣ်မ့ၢ်ပှၤတဂၤလီၤ. ကၠီမုၣ်ဂီၤန့ၣ် အိၣ်ခိးဖဲန့ၣ်လီၤ. အိၣ်ခိး အိၣ်ခိးတဲဝဲ. ကဆီန့ၣ်တလၢဘျီန့ၣ်တဲဝဲ. တစ့ၢ်ဖိက့ၤနၤဧၢတဲဝဲ ပှၤတအီၣ်မ့ၤတအီထံဘၣ်နၤဧၢတဲဝဲ. ဟးလူၤဘီးအီၣ်က့ၤဝဲသ့ၣ်ဒိၣ်ဝၣ်ပျိၢ်ဖဲန့ၣ် နတၢ်ဒိးတၢ်လၣ်အီၤဒ်နီၤတဲဝဲ. ပှၤဖါတံၢ်အဂၤတဆံဘျဲၣ်တပုၢ်ဒ့ဂၤန့ၣ် နအဲၣ်ဘၣ်ကၠီမုၣ်ဂီၤဖးဒိၣ်ယါနၤ ဟ့ၣ်လီၤသးတဲာ်တဲာ်ဖျုးဖျုးဒီးယ့ၢ်လီၤတဲဝဲ. ပှၤဘူးထီၣ်လၢမုၢ်ဟါလီၤဘျီန့ၣ်နီၤ, အီၣ်တၢ်ဒိးတၢ်လၣ်သ့ၣ်ဒိးဝၣ်ဒိးဒုးဝံၤလံတဲဝဲ. တဘျီန့ၣ် ကဆီဟဲက့ၤလီၤဒုတဆံဘျဲၣ်န့ၣ်တဲဝဲ. တထ့နီၤ ဒ်သိးနီၢ်သ့ၣ်ဃံၣ်ဒီးမိၢ်ဒီးပာ်ထီၣ်ယ့ၤ, နီၢ်သ့ၣ်ဃံၣ်အပၢ်ပာ်ထီၣ်ယ့ၤနီၤ. ဒၢးဝဲကဆီပကတဲမးနီၤ အမဲာ်ညါကတၢၢ်တဒုန့ၣ် မ့ၢ်ဝဲတထ့လၢလးတခီန့ၣ်မ့ၢ်နီၤ. မ့မ့ၢ်လၢလီၢ်ခံတဒုန့ၣ် မ့ၢ်ဝဲပကတဲမးနီၤ နီၢ်သ့ၣ်ဃံၣ်ဒီးအမိၢ်ဒီးပၢ်တဲဝဲ. နီၢ်သ့ၣ်ဃံၣ်န့ၣ်နီၤ ကွၢ်တၢ်ဝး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 နၤ. တဘျီန့ၣ်နီၤ ပၢ်န့ၣ်သံကွၢ်သံဒိးဒီးယ့ၤ, ဒီးဖိမုၣ် နကွၢ်မတၤလဲၣ်. ဒီးကဆီဒီးလူၤကွၢ်တၢ်ဝးဝးဝးလီၤဂာ်နပျံၤတၢ်လဲၣ်နၤ. အၢ ဒီးသးကွၢ်စုၣ်ကွၢ်ခိၣ်ဃၢၤဒၣ်လဲာ်ပၢ်. နၤနာ်က့သ့ၣ်ဒီးကွၢ်စုၣ်က့ၤခိၣ်ဃၢၤ နၤက့သ့ၣ်ဒီးကွၢ်စုၣ်က့ၤတဘူၣ်လီၤဝဲဒုးမ့ၢ်ဝဲလဲၣ်. တဘျီန့ၣ်နီၤ အပၢ်န့ၣ်ကျ့အီၤဘျါဘျါဘျါနၤ. ပှၤနီၢ်သ့ၣ်ဃံၣ်န့ၣ်နၤ ကွၢ်ဖဲထံၣ်ကၠိဝဲဒၣ်ပကတဲမးနီၤ သ့ၣ်ကဝီၤတခိၣ်ဒံး တဘိးတယံၤဘျီန့ၣ်တဲဝဲ. ညိလီၤလီၤတဲဝဲ. လၢညိလီၤန့ၣ် ဟ့ဒီးဖီဖိမုၣ်နဖုလီၤဒီးယဲလဲၣ်နၤ. ပှၤမၤသးခိၣ်ကမူၣ်တီမးဒီးန့ၣ် ဒ်သိးကဆီလ့ၣ်လိၤပနၢ်လ့ၣ်လိၤ ပှၤကညီလ့ၣ်လိၤအါလီၤန့ၣ်တဲဝဲ ဟီၣ်ခိၣ်ကမူၣ်န့ၣ် တုၤလၢခီၣ်ပကတဲဘၣ်မီကဲယါနၤ. ညိလီၤဝဲန့ၣ် ဒီးဆ့ကၤကညီဝါဝါဖဲန့ၣ် လီၤဃံအီၣ်ကြၤဖဲန့ၣ် ဆ့ကၤဝါဝါဖဲန့ၣ်နၤဧၢ ထီၣ်သူထီၣ်ဃာ်လၢပျီၢ်တဲဝဲ. တဘျီန့ၣ်နၤ ထိးလီၤခိၣ်လၢသ့ၣ်ကဝီၤမဲာ်ညါန့ၣ် ကၠံလီၤတဲဝဲ. တဘျီန့ၣ် စံၣ်တဲာ်သးန့ၣ်လီၤနီၤ လၢလီၢ်ခံန့ၣ်နၤဧၢ သထ့ဧါ မ့ၢ်ကဆီကွၢ်ဒီးတဲတဘၣ်ဘၣ်နၤ. အ့ဟ့နၤဧၢ ဒ့ဖိမုၣ်နကလဲၤဖဲလဲၣ်နၤ ဘၣ်နီၤဟ့ဒီးဖျီ ဒ့မုၣ်နကလဲၤစံၣ်ဖဲလဲၣ်နၤ. ပှၤတဘျီန့ၣ်နီၤ တုၤလၢပှၤပာ်ပတုာ်ကဆီလီၤန့ၣ် ကဆီကွၢ်မ့ၢ်ဂ့ၤနီၤ ဒီးပှၤဒၢးကဆီဖိသ့ၣ်တဖၣ်န့ၣ် စံၣ်လီၤမၤကျီကျီကျါနၤ လူၤဃိဝဲနီၢ်သ့ၣ်ဃံၣ်ဒီးယ့ၢ်လီၤတဲဝဲ. နၢ်ဟူကၠိထီၣ်က့ၤဝဲနီၢ်သ့ၣ်ဃံၣ်ကလုၢ်န့ၣ်နီၤ တဘိးတယံၤတဲဝဲ. အၢ ကၠီမုၣ်ဂီၤ အၢ ကၠီမုၣ်ဂီၤနၤ ကၠီမုၣ်ဂီၤနၤ အိၣ်ဖဲတဘိးတယံၤဖဲခီၣ်ထံးလီၤ. အ့ သးဒ့မုၣ်ဟဲက့ၤစံၣ်လံမုၣ်နၤ ပှၤဂဲၤထၢၣ်မၤဖြီဖြီဖြီဝံၤ တဘျီန့ၣ်နီၤ နီၢ်သ့ၣ်ဃံၣ်န့ၣ် ဆိကမိၣ်လီၢ်ခံတကုာ်နၤ ဟ့ ကၠီ စံၣ်လီၤ စံၣ်လီၤတဲဝဲ စံၣ်လီၤနၤ. တဘျီန့ၣ်နီၤ ကၠီမုၣ်ဂီၤန့ၣ် ဖီထီၣ်နီၢ်သ့ၣ်ဃံၣ်စုန့ၣ် ကၠံလီၤတဲဝဲ. ကၠံလီၤန့ၣ် လၢလီၢ်ခံန့ၣ်နၤ ပှၤတီပျိန့ၣ် ပာ်အိၣ်ထီၣ်န့ၣ်လီၤနီၤ. ဝံၤဒီးတမျးဝါဒီးကွၢ်ကၠိဝဲနၤ တဘိးတယံၤဒ်န့ၣ်နၤ မၤသးကွၢ်ဝဲနီၤ ဒီးသ့ၣ်ဒီးသ့ၣ်ဒ့ဝၣ်ဒ့တပှီၤဒ်န့ၣ်တဲဝဲ. ဝံၤဖိမုၣ် စံၣ်ပိာ်မုၣ်ဂၤခံလဲၣ်နၤ. ပှၤတဘျီန့ၣ်နီၤ ဖိမုၣ်န့ၣ်နၤဧၢ သ့ၣ်ညါဝဲလံ ကဘၣ်မ့ၢ်ကၠီမုၣ်ဂီၤဒီးပှၤဒူဖိတဝီလီၤတံၢ်လံ. တဘျီန့ၣ် ကဆီကွၢ်လိၤလီၤယ့ၢ်လီၤနီၤ လၢလီၢ်ခံန့ၣ်နၤ တၢ်ဝဲဒၢးကဆီနာ်က့သ့ၣ်နၤ ဒီဒူၣ်ဒီထၢယ့ၢ်လီၤတဲဝဲ. တဘျီန့ၣ်နၤ တီပျိပာ်အိၣ်ဒီး တၢ်ကိးပသူဒီးတၢ်ကိးဃါန့ၣ် ကၠီမုၣ်ဂီၤနီၢ်သ့ၣ်ဃံၣ်န့ၣ် ကၠံလီၤတဲဝဲ. တဘျီန့ၣ် ကၠံ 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 ကၠံန့ၣ်နၤ ထီၣ်တၢ်လူၤလီၤတကွၢ်နၤ. အမိၢ်ဒီးပၢ်န့ၣ်နီၤ လူၤဝဲနီၢ်သ့ၣ်ဃံၣ်တချုးလၢၤဘၣ် ဒီးကဆီကူကဆီကွၢ်ဒီးပျဲၢ်ဘီၣ်သ့ၣ်တဖၣ်န့ၣ်ဝဲ. တလၢထီၣ်က့ၤဝဲတၢ်လီၢ်တတီၤန့ၣ်ဘျီန့ၣ်နီၤ ပှၤမ့ၢ်တုၤဝဲလဲၤတုၤဝဲလီၤဒုတဲတဘၣ်ဘၣ် တလၢထီၣ်တဝီဖးယံာ်လံတဲဝဲ ပှၤမၤသးဒု မုၢ်လီၤယၢၤဘီ ဘီဘီဘီနၤ ပှၤမ့ၢ်သူၣ်ခုသးခုတၢ်မ့ၢ်ဧါ ခံဂၤနၤ ထံၣ်လီၤသးဒ်န့ၣ်တဲဝဲ တဘျီန့ၣ်နီၤ ကၠီၤမုၣ်ဝဲနၤ ကွၢ်ကူကွၢ်ဃၢၤဝးဝးဝး အါပှၤက့ၤထီၣ်ဝဲလၢတၢ်တကွဲးအံၤ ကဲကဲကဲ ပကသုးသဒၢသးလၢမဲာ်ညါလံတဲဝဲ တဘျီန့ၣ်နီၤ လဲၤဝဲဆူညါတကုာ်ဘျီန့ၣ်တဲဝဲ ထံၣ်ဝဲပကတဲမးနီၤ တၢ်လီၢ်တၢ်ကျဲထံဖိနိဖိနၤ အိၣ်ဘှံးအိၣ်သါနၤ ပာ်လီၤသးကမံတ့ၢ်ဝဲဖဲတနၤနီၤ ပာ်လီၤသးဖဲကမံတ့ၢ်ဝဲဖဲတနၤန့ၣ် ဃုန့ၢ်ဝဲအလီၢ်အကျဲန့ၣ် ပကတဲလီၤသထ့ ပကတဲမးနီၤ နီၢ်သ့ၣ်ဃံၣ်အမိၢ်ပၢ်တဲဝဲ နီၢ်သ့ၣ်ဃံၣ်အမိၢ်ပၢ်န့ၣ် နၤ ပှၤထီၣ်ဝဲနီၢ်သ့ၣ်ဃံၣ်န့ၣ် လၢသးသူၣ်ဒိၣ်သးဖျိးနီၤ သးဒုးခုၣ်တလိၣ်နွဲၣ်တလိၣ် ခုၣ်တလိၣ်နွဲၣ်တလိၣ်ဒီးယလီၤတဲဝဲ တဘျီန့ၣ်နီၤ ဘၣ်ဃးလၢအပုၢ်ဒ့န့ၣ်နၤ ကွၢ်ဃီၤဝဲနီၢ်သ့ၣ်ဃံၣ်အမိၢ်ပၢ်န့ၣ်နၤ အါ ဒီပုၢ်ဝဲၢ်လီၤဒီး ဒီးဖိဒီးပိာ်ခွါအိၣ်တဂၤဒီးယ့ၢ်လီၤ ဒီးဖိဒီးပိာ်မုၣ်အိၣ်တဂၤဒီးယ့ၢ်လီၤနၤ သထ့အမျိုးတၢ်အံၤ ကမၤဝံၤမၤတဲာ်က့ၤတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤ တဲဘၣ်နၤလံ ကွၢ်ထွဲက့ၤနဖိမုၣ်မ့ၢ်ဂ့ၤ, ကွၢ်ထွဲနဖိမုၣ်မ့ၢ်ဂ့ၤ, သနာ်က့တဘျီညါတမၤလီၤယလီၤအံၤ နဖိမုၣ်စံၣ်သဒါန့ၣ်လိာ်သးလံ ဒီးပိာ်ခွါဂၤန့ၣ်နၤ ပှၤတဲက့ၤတၢ်တဘၣ်နီတစူၢ်လီၤနီၤ ပကတဲမးနီၢ်သ့ၣ်ဃံၣ်အမိၢ်ပၢ်န့ၣ်တဲဝဲ တဘျီန့ၣ်နီၤ မၤသးဒ်သိး နီၢ်သ့ၣ်ဃံၣ်အမိၢ်ပၢ်န့ၣ်နီၤ အပုၢ်ဒ့နီၤ ကဒုးတ့ဒုးဖျီဝဲဒၣ်ဖိခွါတဂၤန့ၣ် သူၣ်ထီၣ်သးဟ့လီၤန့ၣ်နီၤ တနၤဃီဃီတက့ၤလီၤဝဲလၢကစၢ်တဝီလီၤတဲဝဲ ပှၤနီၢ်သ့ၣ်ဃံၣ်ပၢ်န့ၣ်နၤဧၢ ဒီးဃါပၠးဒီးဆိပၠးနၤ တဘျီန့ၣ်နီၤ မၤတၢ်ဝဲ တဝီဖျၢၣ်နၤ တနွံကျဲဆူၣ်ကတၢၢ်လီၤ. အဝဲအံၤ သးဖိမုၣ်မ့ၢ်ဂ့ၤ ပှၤတဂၤန့ၣ်မ့ၢ်ဂ့ၤ သးမ့ၢ်မၤသံမးကိးဘၣ်လၢကိာ်ဘိဒီး သးကစၢ်စုန့ၣ်သးသးမုာ်လီၤ. ပှၤမုၣ်ပှၢ် တဲနၤလံ နဖိန့ၣ်ကွၢ်ထွဲမ့ၢ်ဂ့ၤ ကွၢ်ထွဲမ့ၢ်ဂ့ၤ, နၤနာ်က့သ့ၣ်နၤဧၢ, မၤသးဒ်သိးမိၢ်လံၤလံၤမိၢ်လံၤလံၤ, ယသးဟံးထီၣ်မူဒါဒီးတဂၤလီၤတတုၤလီၤတီၤလီၤဝဲနၤ, စံၣ်ပိာ်ပိာ်ခွါလံ နဖိမုၣ်န့ၣ်, ခိၣ်တိခါနတဲအီၤဒုးသးဖိမုၣ်န့ၣ် သးနၤအီၣ်ဘိလံ နၤအီၣ်ဘိလံ နထံၣ်ဘၣ်လံဧါနၤ. ပှၤတဘျီန့ၣ်နီၤ ပှၤသးအ့န့လီၤဖးဒိၣ်နၤဧၢ တဲဝဲ နီၢ်သ့ၣ်ဃံၣ်ပၢ်တဂၤန့ၣ်, ကွၢ်လီၤဝဲဒၣ်ပျဲၢ်သ့ၣ်တဖၣ်န့ၣ် ကဲ လဲၤပှ့ၤသံးနီၣ်တကိးခံကိး ဟဲက့ၤပာ်လီၤဖဲသးမဲာ်ညါအံၤနၤ. ပှၤလဲၤပှ့ၤန့ၢ်သံးတကိးခံကိးနၤဧၢ ဟဲက့ၤပာ်လီၤဖဲမဲာ်ညါန့ၣ်ဃဲနၤ, အိးထီၣ်သံးတဖျၢၣ်ဖိလီၤနၤ, ပှၤမၤသးပကတဲမးနီၤ မူထီၣ်ဖိရ့ဖိရ့နၤ, အဝဲနီၣ်ဝဲလၢတဝီခိၣ်ထီၣ်ကလံၤစိးတက့ၢ်န့ၣ် တၢ်တဝီဒိၣ်မးနီၤ, ကိးဝဲမံၤဒီးဂုၢ်ဖးဒိၣ် ဂုၢ်ဖးဒိၣ်တဂၤ, တၢ်လၢဂုၢ်ဖးဒိၣ်တဂၤန့ၣ်နီၤ ပှၤမ့ၢ်ငါအီၤန့ၣ်, ဘၣ်ဃးလၢလူၤဝဲညီန့ၣ် မၤသံဝဲညီစုတုၤခီၣ်တုၤဂ့ၤမးတဲဝဲ တဲထီၣ်ဝဲဒၣ်ပျဲၢ်သ့ၣ်တဖၣ်န့ၣ် ကဲ နလဲၤကိးန့ၢ်သးဂုၢ်ဖးဒိၣ်ဒံး, အိၣ်ဖဲတဝီဖျၢၣ်ပူၤ ဂုၢ်ဖးဒိၣ် ဂုၢ်ဖးဒိၣ်အိၣ်တဒိၣ်လီၤတဲဝဲ, အပျဲၢ်န့ၣ်လဲၤကိးန့ၢ်အီၤဂုၢ်ဖးဒိၣ်န့ၣ် ဂုၢ်ဖးဒိၣ်န့ၣ်ဟဲလံတၢ်, ပှၤ ခီကံဒုၣ်ဒုးယီၢ်ပှဲၤထးနၤဧၢ, စုဒ့ခီၣ်ဒ့နၤ ခိၣ်ဆူၣ်ဖးထီလီၤယ့ၢ်လီၤတဲဝဲ, မဲာ်သၣ်ဒုးနကွၢ်ဒုးဖျးတကွၢ်သ့ၣ်တနၢၤဘၣ်သ့ၣ်ဝံၤလီၤတဲဝဲ, မၤသးတၢ်ဖံးတၢ်ကျၢၤကအိၣ်ယၤဒီးတကဲတကဲတၢ် ဟဲလီၤန့ၣ်နၤဧၢ, ဒီးနံၤဘၣ်ဝဲသထ့န့ၣ် ကၤကၤကၤ, ဒီးဖျီသထ့, အပှၤတဲဘၣ်ဘၣ်နၤဖိဒိၣ်, လိၣ်တၢ်မၤစၢၤဝဲဒုး, နၤဒုးဖါတံၢ်နီၢ်နၤဘူၣ်လီၤ, အိၣ်ဝဲတဝီဖျၢၣ်ပူၤဒိၣ်ပှၤပျံၤနၤဒီတဝီညါနၤ, သးဝဲဒုးနသ့ၣ်ညါတၢ်လီၤဖါတံၢ်, နမ့ၢ်မၢသးဒုးအလဲဒုးကဘၣ်လၢပှဲၤလီၤ, အလဲမ့ၢ်တလၢပှဲၤဒုးသးတမၤဘၣ်, သးသူၣ်ကံၢ်သးလဲပူၤ သးတၢ်အိၣ်သးဖဲတဝီဒုးနသ့ၣ်ညါတၢ်လီၤမ့ၢ်ဧါနၤ သးကငါနၤဒၣ်ဝဲ နလိၣ်ဘၣ်စံးယါလဲၣ်, ဟးက့ၤမူၤက့ၤ, ပှၤတဂၤန့ၣ် တသးဖိမုၣ်မဲတုၤန့ၣ်ကဲလီၤ, လိၣ်ဘၣ်ကဆီဧါ လိၣ်ဘၣ်ကျိဧါ လိၣ်ဘၣ်ပနၢ် လိၣ်ဘၣ်တၢ်ထူးတၢ်တီၤဧါ, ဖါတံၢ်တၢ်အိၣ်လၢပှဲၤလီၤ, ဖဲတဝီလၢပှဲၤအံၤ ဖါတံၢ်ဒံး မ့ၢ်ဒၣ်သထ့ဒိၣ်ကတၢၢ်လီၤန့ၣ်, နသ့ၣ်ညါလီၤမ့ၢ်ဧါနၤ, ပှၤဘိယၤသ့ကြီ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 နၤ, ကဲပှၤမုၣ်ပှၢ် နကဟံးနတၢ်ဖိန့ၣ်, ဟဲကၠီၤဆီညၣ်တကပၤ ဆီလီၤဖဲဒံးနၤ ပှၤမါန့ၣ်နၤဧၢ ပျံၤဝဲကယီယီလံနၤဧၢ, ကၠီၤထီၣ်ဒီးဆီညၣ်တကပၤနီၤ ပာ်လီၤဝဲဖဲ ဂုၢ်ဖးဒိၣ်ဒီး နီၢ်သ့ၣ်ဃံၣ်ပၢ်မဲာ်ညါန့ၣ်ဃဲတဲဝဲ, ကဲ ဖိဒိၣ်အီၣ်ဟီဖါတံၢ်တဲ, အံၤသ့အီ, ပှၤတဘျီန့ၣ်နီၤ, တၢ်ပှၤကညီပကတဲဂုၢ်ဖးဒိၣ်န့ၣ်မး ထးခိၣ်ဝံၣ်ဒီးယ့ၢ်တဲဝဲ, အီၣ်ဝဲသ့ၣ်န့ၣ်ခံဂၤန့ၣ် ဒီးသကိးဝဲဒၣ်သ့ၣ်တၢ်ပျဲၢ်ဘီၣ်သ့ၣ်တဖၣ်မတၤဝံၤလီၤန့ၣ်, တဘျီန့ၣ်နီၤ ပှၤဂုၢ်ဖးဒိၣ်န့ၣ် ကိၢ်လိာ်ထီၣ်ကယီကယီလံတဲဝဲ ကဲ ဖါတံၢ်တဲပျးဝဲဒ်နီၤ ဘၣ်မၤစၢၤနၤမနုၤလဲၣ်, နၤဒုးသးမ့ၢ်မၤစၢၤနၤဒုးအဘူးအလဲဒုးသးန့ၢ်ဘၣ်မးမးလီၤ, ပူၤကွံာ်လၢညါဒီးသးမၤစၢၤဘၣ်နၤန့ၣ် အဘူးအလဲန့ၣ်န့ၣ်လီၤ. လၢတဝီခိၣ်ထီၣ်န့ၣ်မ့ၢ်နီၤ တဝီအိၣ်တဖျၢၣ်ဒိၣ်ကတၢၢ်လီၤ. တဝီဖျၢၣ်န့ၣ်ဒီး တဝီသးပှၢ်န့ၣ် ဘၣ်တၢ်ကိးမံၤလၢ ကၠီၤမုၢ်ဂီၤ, ကၠီၤမုၢ်ဂီၤ တၢ်လၢကၠီၤမုၢ်ဂီၤန့ၣ် မ့ၢ်ပှၤကညီပံပံကျၢၤကျၢၤဒီးက့ၤ, နာ်က့ၤသ့ၣ်န့ၣ်ဒီး တၢ်ဂ့ၢ်တၢ်ကျိၤန့ၣ် သးဘၣ်မၢနၤန့ၣ် အဂ့ၢ်ကျိၤလဲၤသးဒ်အံၤဒီး, ခဲဒံးတၢ်ဘၣ်ဃးလၢပကတဲမးနီၤ နီၢ်သ့ၣ်ဃံၣ်ပၢ်တဲပျးဝဲဘၣ်ဃးလၢ အဝဲကၠီၤမုၢ်ဂီၤဂ့ၢ်ကျိၤန့ၣ်မးနီၤ မၤစၢၤဘၣ်ဖိမုၣ်တကးဒံးဘၣ်နီၤ ကဲထီၣ်သးလၢ ကံၣ်ကၠီၤထီၣ်သးဒီးဖိမုၣ်နီၤ ဒ်န့ၣ်ဒ်န့ၣ်တဲဝဲနီၤ ကဲထီၣ်သးတတီၤတတီၤတတီၤတဆီတဆီတုၤလၢကတၢၢ်ကတၢၢ်လီၤန့ၣ်နီၤ. ပှၤဃုဖးဒိၣ်ဝဲနၤဧၢ ဆ့ကၤတဘ့ၣ်နၤ ဆ့ကၤပျိၢ်ကညီန့ၣ် ဖီညၣ်လီၤဝဲကွၢ်ကျါနၤ. ပှၤသးနါပှၢ်ဒုး မ့ၢ်ဒီးတကးခိၣ်သၣ်ဃံဂီၤ မ့ၢ်အံၤကွဲးဂီၤဒုးတဲတဘၣ်ဘၣ်နၤ. ဒဲလီၤသးနါပှၢ်ဖဲ သထ့ဟံၣ်ပူၤန့ၣ် သီၣ်မးပၣ်အိၣ်ပၣ်အိၣ်နၤ ပှၤကသံၣ်စုထီၣ်ဖြးဖြးဒီးယလီၤတဲဝဲ. ဖါတံၢ် တၢ်ဝဲဒုးညီကၣ်က့ၤလီၤမုၢ် အဝဲအံၤ သနာ်က့န့ၣ်နၤ သးတမူတကိးအိၣ်တဂၤခံဂၤဒီးက့ၤ ဘၣ်ဃးလၢတၢ်လီၢ်တၢ်ကျဲတတီၤန့ၣ်နီၤ ဒီဒီနွံကျဲမ့ၢ်ဂ့ၤ ဒီဒီလါကျဲမ့ၢ်ဂ့ၤ မ့ၢ်န့ၢ်အဘူးအလဲမ့ၢ်လၢပှဲၤန့ၣ် သးဘၣ်ကဲလီၤဖါတံၢ် သးဝဲသ့ၣ်ညါ ဖးအီၣ်က့ၤ ဖးအီၣ်က့ၤနၤ. အၢယၤအၢယၤ သးလိၣ်ဘၣ်ဒ်န့ၣ် အဝဲတကးဒံးဘၣ် သးကမၢလီၤ ကဆီကွၢ်နီၣ်တၢ်ခံဂၤဒီးက့ၤ မၢထီၣ်ပိာ်နခံ တၢ်လၢကဆီကွၢ်သ့ၣ်တဖၣ်န့ၣ် နၢၤဝဲပှၢ်လီၤ. ပှၢ်ဒိၣ်မ့ၢ်ဂ့ၤ ပှၢ်ဆူၣ်မ့ၢ်ဂ့ၤနီၤ ပှၢ်လၢဒီးကစူၤကစၢ်မ့ၢ်ဂ့ၤဒီး သ့ၣ်ညါဝဲအနံၤကျဲၤဝဲရဲၣ်ဝဲဘၣ်လီၤ. အဃိန့ၣ်နီၤ နၤဒီးပာ်ထီၣ်က့ၤ ဒီးနပျဲၢ်နဘီၣ်န့ၣ်မ့ၢ်နီၤ သးကဆီကွၢ်ဒီးပျဲၢ်ဘီၣ်ဒီးပာ်နီၤထီၣ်က့ၤ လဲၤထီၣ်ဂၤမ့ၢ်အါ ဟဲက့ၤမူန့ၣ် ကၠီၤမုၢ်ဂီၤဒီးသးဖိမုၣ်လၢမဲာ်ညါ သးခီၣ်ထံးမဲာ်တူၢ်န့ၣ်က့ၤလီၤ. ဘၣ်သ့ၣ်သ့ၣ်ဒံး ပှၤခံဂၤန့ၣ်မ့ၢ်ကလီၤကမၣ်လံဧါတဲဘၣ်ဘၣ် မ့ၢ်လီၤကမၣ်န့ၣ် သးကမၤသံတဘျီဃီလီၤ. သးဖိမုၣ်မ့ၢ်တလီၤကမၣ်ဒီးဘၣ်န့ၣ် သးကမၤသံအီၤတဂၤလီၤ. သးဖိမုၣ်န့ၣ် သးကပာ်မူဒံး နမၤန့ၢ်လီၤမ့ၢ်ယၤနၤဂုၢ်ဖးဒိၣ်တံၢ်တဲ ပှၤသထ့တဂၤနၤ ထုးလီၤယၤထၢမူနၤ က့ညါလဲၤလဲၤနၤအုၣ်တဝဲ ပှၤဂုၢ်ဖးဒိၣ်န့ၣ်နီၤ ကျ့လီၤသထ့ဂၤန့ၣ်က့ဃဲ ကဲ မ့မ့ၢ်ဒ်န့ၣ်ဖါတံၢ်ဧၢ, ခဲမုၢ်ဆ့ၣ်ဒုး ကဘၣ်စးထီၣ်တၢ်ဖံးတၢ်မၤသ့ဝဲသု, အါ သ့ဝဲဖိဒိၣ်, ခဲမုၢ်ဆ့ၣ်န့ၣ် စးထီၣ်တၢ်ဖံးတၢ်မၤန့ၣ် လီၤတၢ်လၢတဝီလၢ်ဃီတဘၣ် ပိာ်ထီၣ်အကျိၤဖဲသးတဲပျးနၤန့ၣ်, စံၣ်ဝဲတၢ်လီၢ်တၢ်ကျဲတီၤန့ၣ်, လူၤဃိအီၤန့ၣ် ဘၣ်သ့ၣ်သ့ၣ်န့ၣ် အဝဲသ့ၣ်အပှၤန့ၣ်နီၤ တီပျိဒီးအိၣ်ဒီးက့ၤ, နာ်က့ဒီး ပကၠီၤဒီးပကၠီၤလၢအိၣ်ဒီးပကတဲမးနၤ အကွဲးကွဲးဒီးယလီၤဖိဒိၣ် အါ အကွၢ်အိၣ်ဝဲလဲၣ် နဖါတံၢ်နဂၤအံၤ, အဘူးအလဲဒုးမ့ၢ်လၢပှဲၤန့ၣ် သးတဲတ့ၢ်လီၤ, ကဲကဲကဲ အီၣ်သ့အီၣ်နၤ မ့ၢ်တဲအါန့ၣ် အါခီလီၤလီၤဖါတံၢ်တဲဝဲ. တဘျီန့ၣ်နီၤ အီၣ်ဝဲသ့ၣ်နၤ အီၣ်ယၤအီၣ်တဖျဲလီၤဂုၢ်ဖးဒိၣ်န့ၣ်နီၤ တဲကျၢၤဘၣ်က့ၤဝဲနီၢ်သ့ၣ်ဃံပၤန့ၣ်, ကမၤဝဲဒၣ်တုၤလၢကၠီၤမုၢ်ဂီၤန့ၣ်နီၤ ကဟဲက့ၤကိးဝဲဒၣ်တုၤလၢပကတဲမးနီၤ, သထ့နၤခီၣ်ထံးလီၤတဲဝဲ. တုၤလၢမုၢ်ဆ့ၣ်ဝါလီၤနီၤ ဂီၤမးနၤ ကိးထီၣ်သးကဆီကွၢ်န့ၣ် အိၣ်လွံၢ်ဂၤယဲၢ်ဂၤဒီးက့ၤတဲဝဲ. ဘၣ်ဃးလၢဂုၢ်ဖးဒိၣ်နီၤ အပှၤန့ၣ် အိၣ်မးဂၤ 10 ဘျဲၣ်ဘျဲၣ်ဒီးက့ၤတဲဝဲ. မ့ၢ်ဘၣ်တဲပကတဲမးနီၤ ဂုၢ်ဖးဒိၣ်န့ၣ် ပှၤပာ်လၢနၢ်လ့ခိၣ်သ့ ဘၣ်တဲနီၤ တဝီန့ၣ်တပူၤန့ၣ်, ပှၤကညီဘူၣ်ဘူၣ်ဒူဒူကိးကိး, ပှၤကညီလၢပံပံကျၢၤကျၢၤနီၤ, ပှၤကညီမၤကဒါဒ်သိးတၢ်လီၢ်တၢ်ကျဲတီၤ ပှၤလဲၤမဲတဘူၣ်န့ၣ်ဘူးလီၤ. ပှၤကညီလၢမဲဒူမဲဟ့န့ၣ် ပှၤမဲတဘူၣ်န့ၣ်, ဂုၢ်ဖးဒိၣ်န့ၣ်ဘူးလီၤ. ပှၤကညီတဒံပှဲၤလီၤလၢ်ဒ်န့ၣ်တဲဝဲ. တဲလိာ်သးဘၣ်နၢ်ဘၣ်နၢ်လီၤန့ၣ်နီၤ, လီၤဒၣ်ဖဲတဝီလၢ်ခီလီၤနီၤ. လီၤဖဲတဝီလၢ်ခီအဆၢကတီၢ်န့ၣ် စးထီၣ်လူၤဝဲဒၣ် ကၠီၤမုၢ်ဂီၤဒီးနီၢ်သ့ၣ်ဃံန့ၣ်လီၤတဲဝဲ. ပကတဲလီၤလၢကၠီၤမုၢ်ဂီၤတဘျီဃီဒီး ကၠီၤမုၢ်ဂီၤန့ၣ်နၤ ပှၤမၤသးမံနီၢ်သးလီၤန့ၣ်တဲဝဲ. မၤသးနီၢ်သ့ၣ်ဃံဖီဟုဂီၤနီၤ တၢ်မံအီၤလၢအစုဒုၣ်တီၤလိၤန့ၣ်ဃဲနၤ, ကွၢ်ဝဲန့ၣ် တၢ်ဒိၣ်တၢ်ဂ့ၤတပှၤနၤ. ပှၤတဘျီန့ၣ်နီၤ ဖါတံၢ်နၤဧၢ ဒီးပုၢ်ဒ့အတၢ်ဘၣ်ကိၢ်ဘၣ်ဂီၤတၢ်လၢဂီၢ်တက့ၢ်. အါ ပှၤဖိဒိၣ် ဂဲၤဒၢဂဲၤဒၢ ဂဲၤဒိၣ်ဖုဂဲၤထၢၣ်အီၤနၤ, တမ့ၢ်ဘၣ်ကၠီ, အဝဲအီၣ်ချၢသးကနၣ်ချံသီလီၤက့ၤ, ကိးဂဲၤထၢၣ်က့ၤဒ့မုၣ်န့ၣ် ဖျိးလီၤဖျိးလီၤ. ပဟဲဒၣ်အံၤ တၢ်လီၢ်တၢ်ကျဲပတသ့ၣ်ညါဘၣ်, မ့ၢ်တုၤဖဲလဲၣ်တုၤဖဲလီၤ, ဆိကမိၣ်ဒီးကထိလီၤခိၣ်လိၤလိၤဖဲမုၢ်ထီၣ်တခီလီၤတဲဝဲ. တဲလိာ်သးဘၣ်နၢ်ဘၣ်နၢ်လီၤန့ၣ်နီၤ တဘျီန့ၣ်ထီၣ်လီၤတဲဝဲ. မ့ၢ်အီၣ်ဝဲမ့ၤတအီၣ်ဝဲထံဝဲတဲတဘၣ်ဘၣ်, နီၢ်သ့ၣ်ဃံအဟ့ၣ်လီၤသးတဲာ်တဲာ်ဖျုးဖျုးလီၤယလီၤနီၤ. တဘျီန့ၣ်နၤ ထီၣ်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 လီၤတလူၢ်နၤ ပှၤ ထီၣ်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 လီၤတလူၢ်. ပှၤလၢပကတဲမးနီၤ ဂုၢ်ဖးဒိၣ်န့ၣ်နၤ ပာ်အီၤထီၣ်ကၠီၤမုၢ်ဂီၤချံဘၢၣ်ဘၢၣ်လီၤယလီၤတဲဝဲ, မၤသးဘၣ်စၢၤဖးညါမးနီၤ. လဲၤထံၣ်ဝဲကၠီၤမုၢ်ဂီၤအကျိၤနီၤ, ကၠီၤမုၢ်ဂီၤမံလီၢ်ကျဲကုၢ်လီၤမ့ၣ်အူ, အီၣ်ဝဲသ့ၣ်ဒီးဝၣ်လၣ်သ့ၣ်သူဝၣ်သၣ်သ့ၣ်တဖၣ်န့ၣ် တဘျီန့ၣ်နီၤ ဘၣ်ဃးလၢဂုၢ်ဖးဒိၣ်န့ၣ်နၤ ကွၢ်ဃီၤက့ၤဝဲပျဲၢ်မဲာ်သၣ်ဒီး ကဆီကွၢ်မဲာ်သၣ်န့ၣ်, အဝဲန့ၣ်သုလူၤမးညီလီၤ. တယံာ်အီၤဒုးကဘၣ်ချုးဒုးလီၤဒ်လံနၤ, အုကချုးဒ်လဲၣ်နၤသရၣ်. နကွၢ်ကွၢ်မး တၢ်လၢကျီၢ်အံၤဟးဖျိးဒ်အံၤ, ကဘၣ်ဟးအီၣ်ကြီက့ၤဝဲတၢ်ကါလီၤဒံးဧါ. တၢ်လၢကျီၢ်န့ၣ်နီၤ မ့ၢ်ဟးဖျိး ဟးဖျိးကျဲအီၣ်ကြီတၢ်ကါအံၤ အဂံၢ်ဘါတအိၣ်ဒ်သိး ကျီၢ်တဟးဖျိးဘၣ်. ဘၣ်သ့ၣ်သ့ၣ်န့ၣ် အဂံၢ်ဘါတအိၣ်ဘၣ်. ကဲ ပမၤယံာ်မၤနီၢ်သးလၢၤဘၣ်, ပကမၤချ့ထီၣ်ခီၣ်တစဲးဖိတဲဝဲ. ဂုၢ်ဖးဒိၣ်ဒီးကဆီကွၢ် ဒီးအပျဲၢ်ဘီၣ်သ့ၣ်တဖၣ်န့ၣ်နီၤ ပာ်အီၣ်ထီၣ်ဝဲကၠီၤမုၢ်ဂီၤခီၣ်လီၢ်ဒီးယလီၤတဲဝဲ. တဘျီန့ၣ်နၤ ဖျိး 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 ဖျိးနၤ, မ့ၢ်ဘၣ်တဲလၢအဖုၣ်န့ၣ်နီၤ ပှၤကၠီၤမုၣ်ဂီၤန့ၣ် ကွၢ်ဒီးနီၢ်သ့ၣ်ဃံဂၤန့ၣ် လီၤဘှံးလီၤတီၤလၢာ်လံ တဲဝဲ. တဘျီန့ၣ်နီၤ တဲထီၣ်ဝဲကၠီၤဧၢ, သးဟးညီဘၣ်ပ့ၣ်လဲၣ်လဲၣ်ဒၣ်အံၤ, ကဲကဲကဲ ဒ့မုၣ်ပာ်ဆူၣ်သးပာ်ဆူၣ်သးနၤ, ကဲဖါတံၢ် အဝဲမၤတဘၣ်ဘၣ်နီၤ, သနာ်က့န့ၣ်နၤ နသူၣ်ဃ့ဘုၣ်ဃ့သးဖဲ ထၢၣ်ပူၤမီၤပူၤန့ၣ် အိၣ်တ့ၢ်က့ၤမ့ၤချီဂီၢ်န့ၣ် အိၣ်န့ၣ်မ့ၢ်ဧါနၤ. အပှၤအိၣ်တ့ၢ်က့ၤတဂၤကဝီၤလီၤနၤဧၢ ဖိဒိၣ်ဧၢ, ဒိၣ်ထီၣ်န့ၣ်သးဒ့မုၣ်မ့ၤချီဒံး, ကဲပဃုန့ၢ်လီၢ်လၢဘံဘံဘၢဘၢတဲဝဲ. ကဲပုၢ်ဒ့ ကိးထီၣ်သးဒီးမီၤဆိနီၤ လွံၢ်ဂၤယဲၢ်ဂၤနီၤ, လဲၤလီၤကွၢ်ပကျိၤဖဲတၢ်ဖီလာ်ဒံး, မ့ၢ်ပှၤလူၤပိာ်ကလီပကျိၤအီၤဒီးတဲတဘၣ်ဘၣ်နၤ. ကဲပကလဲၤထီၣ်ဖဲန့ၣ်နီၤ တဲပျးဝဲတၢ်လီၢ်ဖဲန့ၣ်ဖဲန့ၣ်ဖဲန့ၣ်ဘျီန့ၣ်တဲဝဲ. ပှၤပုၢ်ဒ့ဂၤန့ၣ် ဝံထီၣ်ဝဲဒီးကၠီၤမုၣ်ဂီၤထၢၣ်တဘျၢၣ်တဲဝဲ, တဘျီန့ၣ်နီၤ ကိးထီၣ်သးဒီးဖါတံၢ်လွံၢ်ဂၤယဲၢ်ဂၤတဲဝဲ, အိၣ်ခိးကွၢ်တၢ်လၢကျဲမ့ၢ်ဝဲဟဲလူၤဝဲသ့ၣ်ဒီးယဲၢ်ဂၤဒ်န့ၣ်တဲဝဲ. တဘျီန့ၣ်နၤ လဲၤလီၤဝဲတကုာ်လီၤ အိၣ်ခိးကွၢ်ဃဲနၤ တၢ်မၤဘှ့ၣ်ယုာ်ဒီး တၢ်လီၤတူာ်လီၤဆီနာ်က့သ့ၣ်တအိၣ်နီတမံၤလီၤယဲၢ်ဘၣ်တဲဝဲ. ကၠီၤမုၣ်ဂီၤနီၢ်သ့ၣ်ဃံဒီးပှၤဒူဖိတဝီတနီၤန့ၣ်နီၤ လဲၤထီၣ်ဝဲလၢ လ့ခီၣ်ထံးနီၤ မၤသးတၢ်တကွံတကွီၢ်န့ၣ် လီၤဃုကညီၢ်ဂ့ၤမးတဲဝဲ. ထံဒီးနဝၤထီၣ်လၢဟီၣ်ခိၣ်န့ၣ် ဟဲထီၣ်လီၤတဲဝဲ. ပှၤလ့ခီၣ်ထံးနီၤ တၢ်လီၢ်ချံတ့တဲဝဲ. တဘျီန့ၣ်နီၤ ခဲန့ၣ်ကျီန့ၢ်ဝဲဝၣ်လီၤန့ၣ်နီၤ ဒိထီၣ်န့ၢ်ဝဲနီၢ်သ့ၣ်ဃံအမ့ၤချီန့ၣ်လီၤတဲဝဲ. တဘူးတယုာ်လီၤန့ၣ်နၤ ပှၤဂုၢ်ဖးဒိၣ်နီၤ ကလူၢ်သီၣ်လံတဲဝဲ. ပလၢပၢ်လၢ်မၤသးဘၢၣ်စၢၤဒုးဖးညါနၤဝံၤ. တဘျီန့ၣ် ကၠီၤမုၣ်ဂီၤပုၢ်ဒ့န့ၣ် ဆဲးထီၣ်နၢ်ကုနၤ, အ့ဟ့ လီၤဂာ်ပှၤဟဲလဲၣ်နၤ, လီၤဂာ်ပှၤဟဲနၤ, ကဲကဲ ပကလဲၤသုးဘူးလိာ်သးသးတကုာ်တဲဝဲ. လဲၤသုးဘူးလိာ်သးတကုာ်လီၤန့ၣ်နီၤ မ့ၢ်ဘၣ်တဲလၢဖုၣ်န့ၣ် ထံၣ်ဝဲတဲဝဲ ဆ့ၣ်နီၤအိၣ်ဘှံးအိၣ်သါနၤဧၢနၤ, ဖီအီၣ်တံၢ်အီၣ်တၢ်တဲဝဲ. ပှၤသ့ၣ်တဖၣ်ဒုး လူၤပိာ်ခီၣ်လီၢ်ဘုးတၢ်မုၢ်, ကွၢ်ဝဲန့ၣ်နၤဧၢ ပှ့ၤပှၤသ့ၣ်တဖၣ်အံၤနၤဧၢ, တဂၤမၢယုၢ်တဲဝဲ. ကဆီကွၢ်ကစၢ်နာ်က့သ့ၣ်ဒီး ကွဲးကၠီၤဒုးတဘိဘိဖးထီဒီးယလီၤတဲဝဲ. အပှၤက့ၤထီၣ်ဝဲလဲၣ် ကဲကဲကဲ, က့ၤသုးထီၣ်သး က့ၤထီၣ်သးလၢကၠီၤမုၣ်အအိၣ်နၤ, က့ၤတဲကျၢၤဘၣ်ထံ, အဝဲဒုး ဖဲဝဲသ့ၣ်အိၣ်ဘှံးအိၣ်သါဆၢကတီၢ်ဒုး ပကဘၣ်ဖျိးလီၤနၤ. တဲလိာ်သးဘၣ်နၢ်ဘၣ်နၢ်လီၤန့ၣ်နီၤ တဘျီန့ၣ်နၤ ထီလီၤတဲဝဲ ထီထီထီ, ဒီးဖျီၣ်ဖုဒ့, အပှၤကၠီဧၢ, တဘူးတယံၤ ဘၣ်သ့ၣ်သ့ၣ်အီၣ်မ့ၤအီထံဝံၤ ကလူၤဃိပခီၣ်လီၢ်ဒီးတဲတဘၣ်ဝဲနၤ, ဟါ မ့ၢ်ဂၤလဲၣ်, အတစှၤဘၣ်, ဘၣ်ကဒီးဝဲဒၣ်နီၢ်သ့ၣ်ဃံအပၢ်အပျဲၢ်အဘီၣ်ဒီးတဲတဘၣ်ဝဲနၤ. ကၠီဧၢ, အီၣ်မ့ၤချီ, အီၣ်မ့ၤချီလီၤကဖျိးလီၤ ပာ်ဆူၣ်ထီၣ်သး သးပာ်ဆူၣ်သးန့ၣ်လီၤတဲဝဲ. တဘျီန့ၣ်နၤ ဖျါအီၣ်မ့ၤချီမ့ၤလီၤယလီၤတဲဝဲ. အီၣ်မ့ၤအီထံတဖျါဖိနၤဧၢ အီၣ်ဝဲဂၤကဲဂၤကဲနီၤ တဂၤတနီၣ်တၢၤခံနီၣ်တၢၤ အီၣ်ဆူၣ်သးဒ်န့ၣ်လီၤတဲဝဲ. တဘျီန့ၣ်နီၤ စဲးလဲၤဝဲန့ၣ်လီၤ က့ၤလီၤတဲဝဲ. တဘျီန့ၣ်က့ၤ က့ၤ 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 က့ၤနၤ, ပှၤဂုၢ်ဖးဒိၣ်န့ၣ်နၤဒီး ပှၤနာ်က့သ့ၣ်အီၣ်မ့ၤအီထံမတၤဝံၤဒီးထီၣ်တဃီလီၤယလီၤ. ပှၤတသီဘၣ်တသီ, တသီဘၣ်တသီနၤ ဂုၢ်ဖးဒိၣ်န့ၣ် သးအ့န့အီၣ်ပၠးဒိၣ်ဒိၣ်နၤဧၢ, ပှၤသ့ၣ်တဖၣ်လူၤပိာ်ခံဘၣ်ချုးလဲၣ်နၤ. လၢန့ၣ်အီၤဒီးပှၤဒူဖိတဝီလီၤဘှံးလီၤတီၤနီၤ တီမ့ၤတီဝါထံတဲဝဲ, ဒီးနီၢ်သ့ၣ်ဃံတဂၤန့ၣ် လီၤဝါလၢာ်လံ ကသးဂ့ၤကိးနံၤကိးနံၤလီၤတဲဝဲ, စုဒ့ခီၣ်ဒ့ဆံးလီၤလၢာ်ဘျီနၤ. ကၠီၤမုၣ်ဂီၤကနၣ်ဝဲတၢ်ဝဲဒုးကဲထီၣ်ဘၣ်, အဝဲန့ၣ် ပကဘၣ်မၤဒ်လဲၣ်န့ၣ် ဘၣ်တြီဆၢလီၤဖါတံၢ်, ကဲပုၢ်ဒ့, ကဲဖါတံၢ်, နၤဒီး ပကတဲမးနီၤ နီၢ်သ့ၣ်ဃံဒီးဖါတံၢ်တဂၤခံဂၤအံၤ, နသုတမၤသးညါပှၢ်တစဲးဖိဖါတံၢ်, သနာ်က့န့ၣ် ပုၢ်ဒ့, နထၢၣ်ဖျၢၣ်န့ၣ်အပူၤန့ၣ် အိၣ်ဒီးတၢ်ပံတၢ်ကျၢၤလၢပံလၢကျၢၤဖျၢၣ်နၤဝဲ, သနာ်က့န့ၣ် က့ၤထီၣ်လိၤလိၤန့ၣ် ကၠီလူၤပိာ်ထွဲဒၣ်နသုခံန့ၣ် သ့တၢ်တၢ်လီၤ. ကဲဒ့မုၣ်ဧၢ ပာ်သးမဲာ်ဆူၣ်နီၤ, ကၠီကအိၣ်ခိးတြီန့ၢ်သုကျဲ, ဒီးသးဖါတံၢ်တဖၣ်အိၣ်ခိးခးတတီပျိဒံး, အပှၤကၠီဧၢ ခဲကိးနကဲထီၣ်သးမံၤမံၤဒီး သးပၢ်ပျဲၢ်န့ၣ် အိၣ်ဒီးပှၤကညီမိၢ်နီၢ်နီၢ်တဂၤခံဂၤဒီးက့ၤ, အဘၣ်နီတမံၤဘၣ် ဘၣ်ကိၢ်ဘၣ်ဂီၤတက့ၢ်, နမ့ၢ်အဲၣ်ဘၣ်ကၠီန့ၣ်ဖျိး, ပှၤတဘျီန့ၣ် တဲကဒံတဲကဒါနၤနၤ, ကၠီမုၣ်ဂီၤပုၢ်ဒ့န့ၣ် ဝံထီၣ်ထၢၣ်လီၢ်လီၤန့ၣ်နီၤ, တဘျီန့ၣ်နၤ, နီၢ်သ့ၣ်ဃံန့ၣ် ပိာ်ထီၣ်ဝဲပုၢ်ဒ့အခံ ဒီးဖါတံၢ်သးဝါခံဂၤန့ၣ် က့ၤထီၣ်ဝဲလူၤထးခီတခီလီၤတဲဝဲ. တဘျီန့ၣ်နီၤ ကၠီမုၣ်ဂီၤန့ၣ်နၤ တဲထီၣ်ဖါတံၢ်အိၣ်တ့ၢ်ဝဲနီၤ ပကတဲမးခဲလၢာ်ခဲဆ့အိၣ်တ့ၢ်ခွံဂၤလီၤတဲဝဲ. ကဲ အဝဲအံၤ တဟံးလီၤဘၣ်သုတီပျိၢ်ကိးခိၣ်ဒဲးနီၤ, ကဲထီၣ်လိၤလိၤကျဲခဲဂၤဒီးတဲတဘၣ်ဝဲနၤ. အိၣ်ခိးလီၤပာ်ဝဲဃဲ, တဟံးလီၤဝဲကျိဖိဝၣ်ဖိမတၤဝံၤလၢနၤ. တဘျီန့ၣ်နီၤ နၢ်ဟူထီၣ်ဝဲဘၣ် ပကတဲမးနီၤ ဂုၢ်ဖးဒိၣ်ကလုၢ်လံ. အ့ဟ့ ပှၤသ့ၣ်တဖၣ်အံၤလူၤပိာ်ညီခီၣ်လီၢ်ဒီးန့ၣ်တဘျုးသီလံဒီးတချုးနီတထံၣ်ဒ်လဲၣ်. ဟဲကျဲတီၤဒီး ဘၣ်တရံးကဒါလၢန့ၣ် ပာ်ဝဲဒီးတဲဘၣ်ဝဲနၤ. ပှၤလၢအကျါဒုးတဲထီၣ်တၢ်ထီၣ်က့ၤနၤဧၢ, မၤသးလၢ ကဆီကွၢ်နီၤ, ဒ်သိးကွၢ်တၢ်ခီၣ်လီၢ်သးဝးအီၣ်ပှၢ်စတဲနီၤယလီၢ်တဲဝဲ. အပှၤနမ့ၢ်မၤနၤဖိဒိၣ်, ထီၣ်လိၤလိၤန့ၣ်လူၤချုးတၢ်အီၤ, ပှၤသ့ၣ်တဖၣ်န့ၣ်မ့ၢ်လၢဟုဘ့ၣ်ဟုသးတၢ်အီၣ်တၢ်အီတအိၣ်, ဒ်သိးဟးဖျီတယံၤဘၣ်န့ၣ် သ့ၣ်ညါတၢ်တၢ်လီၤ. ကဲကဲကဲ မ့ၢ်က့ၤမၤချ့ထီၣ်ခီၣ်တစဲးဖိနၤ. တဘျီန့ၣ်နၤ ထီၣ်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 နၤ ထီၣ်ဖဲတၢ်ကပၤလိၤန့ၣ်တဲဝဲ. ပှၤဖါတံၢ်နၤ ဆ့ၣ်နီၤ ခးဝဲညီတတီၢ်ပျိၢ်န့ၣ် သ့သ့ဘၣ်ဘၣ်လီၤက့ၤ နပာ်ထီၣ်ဝဲတီၢ်ပျိၢ်လၢသ့ၣ်ဒ့လိၤတဲဝဲ, သ့ၣ်ဒ့ဒ့နၤဖးဆဲး, သ့ၣ်ဒ့ဒ့ကဲဒၣ်သ့ၣ်ဒ့ကျါတဲဝဲ ဒီးသ့ၣ်ဒ့ဒ့ဃဲးဃဲးထီၣ်ယံလီၤ လၢကျါထီၣ်ဘျီန့ၣ် န တီၢ်ပျိၢ်လီၤတဲာ်ဒီးသ့ၣ်ဒ့လီၤတဲာ်သီန့ၣ် ဖရၤ, ဒီးဝဲထံချုးဝဲသ့ၣ်န့ၣ်, လၢဝဲထံချုးဝဲသ့ၣ်နီၤ, ကၠီမုၢ်ဂီၤန့ၣ်တဲဝဲခးနၤ ခးန့ၣ်တီၢ်ပျိၢ်န့ၣ် ပာ်အိၣ်ထီၣ်လံ, ပှၢ်ကဆီကွၢ်ဒီး ဖုဖးဒိၣ်ဖှဲးနာ်က့သ့ၣ်နၤဧၢ, နတီၢ်ပျိၢ်ပာ်အိၣ်ထီၣ်ယံလီၤတဲဝဲ, တဘျီန့ၣ်နၤ နကဆီကွၢ်န့ၣ်နၤ, တဲထီၣ်ဝဲဒၣ်ဟုဖးဒိၣ်န့ၣ်, ဟ့ၣ် အဝဲဒုးတြီဆၢဝဲလံနၤဧၢ, မ့ၢ်လၢတံၤထီၣ်ကျိတကျၢၤဘၣ်နၤ တီၢ်ပျိၢ်တကီးတီၢ်ပျိၢ်လီၤ, ထီၣ်ထီၣ်ထီၣ်ပဒိၣ်ထီၣ်နၤ, ပှၢ်တဘျီန့ၣ်နီၤ ပှၢ်ဟုဖးဒိၣ်န့ၣ်နၤ ဝံၤနၤဘုလၢ်အ့ၣ်ကွဲးဖးထီတဘ့ၣ်နၤ, ထုးထီၣ်လၢအချၢဃံန့ၣ်နၤဧၢ, လဲၤထီၣ်စံၣ်မး တိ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 နၤ, တဘျီန့ၣ်နီၤ ကၠီမုၢ်ဂီၤန့ၣ် ထံၣ်ဝဲလၢဟုဖးဒိၣ်န့ၣ် ဟဲထီၣ်စံၣ်ဒံးဘျီန့ၣ်နီၤ, တဘျီန့ၣ်နၤ ကၠီမုၢ်န့ၣ် ညိပှီၤလံ လီၤတလ့ၣ်ဖဲတၢ်ကပၤလိၤဒီး, လီၤတလ့ၣ်ဒီးလီၤတလ့ၣ် လီၤတလ့ၣ်ဒီးလီၤတလ့ၣ်နၤဧၢ, ဝဲကဆီကွၢ်ဒီး ဟုဖးဒိၣ်ပျဲၢ်နီၤ ဒီးဖါတံၢ်အိၣ်တ့ၢ်က့ၤခွံဂၤသ့ၣ်တဖၣ်န့ၣ် ကဲနီၣ်သးဒ်တဲဘၣ်အီၤတဲဝဲ, တီၢ်ပျိၢ်ပိာ်က့ၤပိာ်ထံၣ်ပိာ်ထံၣ်နၤဧၢ, သီၣ်မးအုဂၤအုဂၤဖဲတၢ်ကပၤလိၤတဲဝဲ, တဘျီန့ၣ်နီၤ ကၠီမုၢ်ဂီၤပုၢ်ဒ့ဂၤန့ၣ် နၢ်ဟူသီၣ်ကဒၢကဒၢနၤ, ဟ့ၣ် ဖါတံၢ်ဧၢ လီၢ်လီၢ်ခံကဲထီၣ်သးလံ, ဟ့ၣ် နီၢ်ဧၢ မၤဆူၣ်ထီၣ်ခီၣ်တစဲးဖိနၤဧၢ, ကဲကဲကဲ ပက့ၤသိးထီၣ်သးလၢ ပကတဲမးနီၤ ဘံၣ်ဘံၣ်ဘၢဘၢစဲးဖိတဲဝဲ တဘျီန့ၣ်နၤ နီၢ်သ့ၣ်ဃံဒီးနီၤ ကၠီမုၢ်ဂီၤပုၢ်ဒ့ဖါတံၢ်ဂၤန့ၣ် မၤချံနီၢ်ခီၣ်န့ၣ်လီၤတဲဝဲ, လီၢ်လီၢ်ခံဒုးပြူထီၣ်လံနၤဧၢ, ကၠီမုၢ်ဂီၤဒီး ပုၢ်ဖးဒိၣ်န့ၣ် ကနိလံနၤဧၢဖဲန့ၣ်ဝဲ သီၣ်ပံၤပူၤပာ်န့ၣ် တဲဝဲနီၤ ဂုၢ်ဖးဒိၣ်တဂၤန့ၣ်နၤ မ့ၢ်အဒီတဘ့ၣ်လဲၤဖဲလဲၣ်တဲဘၣ်အီၤတဲဝဲ, ထိညါန့ၣ် တၢ်ကပၤလီၤတလ့ၣ်ပၠး ထိပၠးထဲပၠးနၤဧၢ အ့ၣ်ပၠးကွါပၠးနၤ, ပှၢ်ကၠီမုၢ်ဂီၤဒီးဂုၢ်ဖးဒိၣ်န့ၣ် တၢ်ဘူၣ်တၢ်ကၢ်တဂ့ၤဘၣ်တဲဝဲ, လီၤတဲာ်ဝဲဒၣ်လၢ လ့ကိပူၤတဆူတဲဝဲ, လ့ကိပူၤတဆူန့ၣ်နီၤ မၤသးယီၤမးတဲဝဲ, လီၤတဲာ်ဖဲလ့ကိခံဂၤန့ၣ် ပှၢ်လ့ကိဆူန့ၣ် မၤသးပကတဲမးလ့ကိအဆူအါတဲဝဲ အဆူအါလီၤန့ၣ်နီၤ ကၠီမုၢ်ဂီၤန့ၣ်နၤဧၢ လီၤတဲာ်ဝဲဒၣ်လၢ လ့ခီၣ်ထံးနီၤ လ့ကိပူၤကတဲမးနီၤ အဝဲဒၣ် အခံဒၣ်န့ၣ် သးပ့ၤနီၣ်သးဖဲန့ၣ်လီၤတဲဝဲ, မ့မ့ၢ်ဂုၢ်ဖးဒိၣ်ဒုး တုၤဖဲလဲၣ်တုၤဖဲလီၤဒုးတဲတဘၣ်ဘၣ်တဲဝဲ, ပှၢ်လဲၤသးတဖျၢၣ်ဖိတစုလီၤန့ၣ်တဲဝဲ, ပှၢ်နၢ်ဟူထီၣ်က့ၤလၢ ပကတဲမးနီၤ ဂုၢ်ဖးဒိၣ်အပျဲၢ်ဒီးကဆီကွၢ်န့ၣ်နၤ အိၣ်တ့ၢ်ပူၤဂၤပူၤဂၤလီၤဘၣ်ဒီး, ဘၣ်ဒီးဖဲတၢ်ကဲထီၣ်သးန့ၣ်နၤဧၢ မ့ၢ်ဖါတံၢ်တဖၣ်န့ၣ် တကစံၣ်ဧါ, မ့ၢ်ပကတဲမးနီၤ ကၠီမုၢ်ဂီၤဖါတံၢ်တဖၣ်န့ၣ်မးနီၤ, မ့မ့ၢ်လၢ ဂုၢ်ဖးဒိၣ်အပှၤသ့ၣ်တဖၣ်န့ၣ်နီၤ မ့ၢ်အနၢၤဒုးထံၣ်ယၤတဘၣ်ဘၣ်ခဲန့ၣ်တဲဝဲ, ကၠီမုၢ်ဂီၤန့ၣ်နၤဧၢ ကၠီထီၣ်မဲာ်တန့ၢ်လၢၤဘၣ်, နမူတိယိနီၤ အိၣ်ဒီးတၢ်ဖံးတၢ်ကျၢၤနာ်က့သ့ၣ်နၤတဲဝဲ, ပှၢ်မၤသးလ့ကိထီထံးဒီးလ့ထံးဒီးဝဲဒုး နၢ်ကိၢ်ဒံးဆံၣ်ဒီးယလီၤတဲဝဲ, နၢ်ဟူသီၣ်ကဒၢကဒၢကဒၢနီၤ, ဂုၢ်ဖးဒိၣ် ဂုၢ်ဖးဒိၣ်နၤ အိၣ်မးဘှ့ယၢၤနီၤ အိၣ်ဝဲထိၣ်ဖိလံၣ်ဖိကိးဒ်န့ၣ်လီၤတဲဝဲ, ပှၢ်လူၤဃုလူၤဃုနီၤ လ့ကိတဆူန့ၣ်တဲဝဲ, အဝဲနီၤဒီးတပှီၤမတၤပှၤထံၣ်ဘၣ်တဲဝဲ ကပျၢ်ညါထံၣ်ဘၣ်, လူၤဃုခွံခွါဝဲတဖျၢၣ်နၤဧၢ ထံၣ်ဘၣ်နၤ, ကိးလဲၤလိၤ, အ့ဟ့ၣ် လီၤတလ့ၣ်လီၤလၢ လ့ခီၣ်ထံးတၢ်ကွၢ်ဝဲဒီးတဲတဘၣ်ဝဲနၤ, ကဲကဲ ပကလီၤဝဲလၢတၢ်ဖီလာ်တီၤဒံးတဲဝဲ, တဘျီန့ၣ် အဝဲသ့ၣ်န့ၣ်နီၤ လီၤဖဲတၢ်ဖီလာ်လီၤတဲဝဲ ကၠီမုၢ်ဂီၤန့ၣ် တုၤလၢနၢ်ဟူထီၣ်ဝဲပှၤကလုၢ်သ့ၣ်တဖၣ်န့ၣ် တမ့ၢ်အပှၤဒူဖိတဝီကလုၢ်ဘၣ်န့ၣ် သ့ၣ်ညါဝဲလီၤ. ဘံၣ်လီၤမဲာ်ဒီးသးပ့ၤနီၣ်သးလီၤဒီး ဖဲသးပ့ၤနီၣ်သးအဆၢကတီၢ်န့ၣ်နီၤ မၤသးလၢတၢ်မံမီၢ်ပူၤန့ၣ်နီၤ ထံၣ်ဝဲဒၣ်လၢ ပကတဲမးနီၤ ပှၤသးပှၢ်တဂၤ ပှၤသးပှၢ်တဂၤန့ၣ် ခါဆူၣ်လီၤစဲၤတုၤဝဲဒၣ်လၢ အခီၣ်ညါသးန့ၣ် အခိၣ်ဆူၣ်န့ၣ်လီၤစဲၤတုၤဝဲဒၣ်လၢ အခီၣ်ညါသးဒီးယလီၤ တဲဝဲ ကူတၢ်ကၤန့ၣ် ဝါဃးဝါဃးနၤ ဖလီၤဖုလံ, ဖုဧၢ လီၤတဲာ်တဲဝဲ, အဝဲဒီးမၤတဘၣ်မးနီၤ, ဖုဒီးမၤစၢၤနၤသ့တမံၤလၢအီက့ၤထံ, အီက့ၤထံန့ၣ် နဂံၢ်နဘါကဆူၣ်ထီၣ်က့ၤလီၤ. ကဲအဝဲအံၤန့ၣ်နီၤ နအီထံမ့ၢ်ဝံၤဘျီန့ၣ် နမဲနီၣ်နီၣ်သးန့ၣ် ထီၣ်ဝဲဒၣ်ဖဲတၢ်ကပၤလိၤလီၤန့ၣ် လဲၤဒၣ်လၢလ့ကိလၢဝဲဆူန့ၣ်နီၤ. သနာ်က့ပှၤတဂၤဒုးတၢ်အိၣ်မူဝံၤလံ, သနာ်က့န့ၣ် ကထံၣ်က့ၤလၢတၢ်ကဲထီၣ်သးဒီးအီၤလီၤ, ဖုကတဲပျးနၤဒ်န့ၣ်လီၤတဲဝဲ. တဘျီန့ၣ်နီၤ ဖုသးပှၢ်န့ၣ် ကၠီဒီးထံဖိတဘိန့ၣ် ထံဖိသ့ၣ်တဲဝဲ ဃးယုၢ်လီၢ်လံၤလၢာ်လံ. ဝဲဖီၣ်ထီၣ်ဝဲကၠီမုၢ်ဂီၤကိာ်ဘိန့ၣ်နီၤ, ကဲဖုလံၤအါထီၣ်ကိာ်ဘိနီၤ အီထံတဘိမ့ၢ်လၢာ် ကၠီမုၢ်ဂီၤန့ၣ် အါထီၣ်ကိာ်ဘိန့ၣ် ကၠီမုၢ်ဂီၤန့ၣ် အီဝဲထံကြီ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 နီၤ, တဖျၢၣ်ဖိဝံၤလီၤယလီၤတဲဝဲ. တုၤလၢကၠီမုၢ်ဂီၤန့ၣ် အီထံဝံၤလီၤန့ၣ်နီၤ တၢ်ဂံၢ်တၢ်ဘါခါန့ၣ် အိၣ်ဖဲလဲၣ်တဲဘၣ်အီၤတဲဝဲ. ဝံၤတဘျီန့ၣ်နီၣ်လီၤန့ၣ်နီၤ ဝံၤလၢတၢ်က့ၤသူကျါအီၤနီၤ, ကွၢ်ထီၣ်ကၠိဒၣ်လၢတၢ်ပူၤကၠိန့ၣ်ခိၣ်ဒီန့ၣ်တဲဝဲ, ထံၣ်ဝဲတပှီၤအိၣ်ဘၢဝဲတၢ်ပူၤ, မၤသးမုၢ်ဝါတဲဝဲ, လၢလ့ကိဒုးကဲဒၣ်တၢ်ခံးဒ်န့ၣ်တဲဝဲတၢ်ပူၤတဆူန့ၣ် လူၤကလၢာ်ကဒံ လူၤကလၢာ်ကဒါနၤဧၢ, မ့ၢ်ဒၣ်ဘီအဂုၢ်သ့ၣ်ဒၣ်ဘီမဲာ်ချံအတဲဘၣ်ဝဲ, ထီၣ်အလိၤကယၤပာ်လီၤယလီၤတဲဝဲ. တဘျီန့ၣ်နၤ ပဃးထီၣ်ဝဲနၤဧၢ, တၢ်ဂံၢ်တၢ်ဘိန့ၣ်နီၤ တၢ်ကပိာ်တၢ်ကပၤန့ၣ် တလီၤဆီဒၣ်ရၤဘိဒီးယဲၢ်ဘၣ်တဲဝဲ, ထီၣ်ထီၣ်ထီၣ်တဖျဲးဖိနၤ တိၢ်နီၣ်ဝဲဒ်သိးဖုသးပှၢ်တဲဝဲလ့ကိတဆူန့ၣ်တဲဝဲ တိၢ်နီၣ်ဝဲလ့ကိတဆူလီၤန့ၣ် တဘျီန့ၣ်နၤ ဒ်သိးဖုသးပှၢ်တဲန့ၣ် ဝါလီၤယဲၢ်လီၤတဲဝဲ, ဝါဝါဝါတဖျဲးဖိ ကွၢ်ကၠိဝဲလၢအမဲာ်ညါန့ၣ် ဒ်သိးလ့ကိတဆူန့ၣ် အဝဲဖျိလၢအဝါတပၤ သနာ်က့န့ၣ်နၤ အဝဲန့ၣ်စဲးလဲၤဝဲတကုာ်လီၤန့ၣ်ဒီး အိၣ်ထံၣ်ဝဲတၢ်ဝံလီၤဖဲန့ၣ်တကွီၤတကွီၤတကွီၤတဲဝဲ, တၢ်ဝံလီၤသးတကွီၤတကွီၤန့ၣ်တဲဝဲ ပှၤ ဘၣ်ဒုးဘၣ်တပိာ်ဟုဝါဘၣ်တဲဝဲ, ဘၣ်ဆဲးဝဲလဲၣ်တဲဝဲ, ကလီၤတဘိမ့ၢ်သၣ်ချံဃီအိၣ် အဃိသၣ်ဃံန့ၣ် အိၣ်လၢအခီၣ်ထံးလံတဲဝဲ, အဝဲယီၤဘၣ်ဝဲအဃိသၣ်ဃံဘူးကဘၣ်အီၤကလီၤဘိန့ၣ်ဝဲ, တၢ်ဝံလီၤတကွီၤတကွီၤန့ၣ် မ့ၢ်န့ၣ်အမိၢ်ပှၢ်နီၤ ဝံတဘျီန့ၣ်နၤ ကၠီမူန့ၣ် ဆိးမၤလီၢ်ခံတကုာ်တဲဝဲ ကွၢ်က့ၤဝဲလၢကလီၤတဘိန့ၣ်နီၤ အဟၢဖၢကးပျံၤတဲဝဲ, အၢဖၢကးပျံၤန့ၣ်နီၤ မ့ၢ်ဘၣ်တဲလၢဖုၣ်န့ၣ် ကိးဝဲပှၤကညီလၢဖဲန့ၣ်တဂၤတဲဝဲ, တဘျီန့ၣ်ကွၢ်က့ၤဝဲလၢဂုၢ်ဖးဒိၣ်န့ၣ်အကပၤန့ၣ် အိၣ်ဒီးနးဘုလၣ်တဘ့ၣ်တဲဝဲ, နးဘုလၣ်တဘ့ၣ်နီၤ အဝဲဘၣ်တဲာ်တလၢာ်ဘၣ်တဲာ်တလ့န့ၣ်နၤ, မၤသးဒ်သိးပကတဲမးပိာ်က့ပိာ်ခီ ပကတဲမးကနၣ်တဲဝဲ ကၠီမူကွၢ်ဝဲမူးမူးနီၢ်နီၢ်န့ၣ်နီၤ နးဘုလၣ်တဘ့ၣ်န့ၣ် မ့ၢ်ဝဲဒၣ်ပကတဲမး အဝဲဒၣ်ဂုၢ်ဖးဒိၣ်အနးဘုလၣ်တဲဝဲ, ဂုၢ်ဖးဒိၣ်အီၣ်ဝဲဒၣ် ပကတဲမးနီၤ ဂုၢ်ဖးဒိၣ်လံနီၤ ကၠီမူဝဲသ့ၣ်ညါဝဲလံ, အဝဲန့ၣ်မၤတၢ်အၢတၢ်သီဒုး တၢ်အၢတၢ်သီဂ့ၤနၤနီၤ, တဘျီန့ၣ်မၤတဘၣ်ဝဲနၤဧၢ, ဘံၣ်လီၤမဲာ်ကွံာ်နီၤ ကွၢ်ဃီၤဝဲဂုၢ်ဖးဒိၣ်တဘိန့ၣ်နၤ, ကဲဖုဖးဒိၣ်ဧၢ, အဝဲဒီးသးတၢ်ကမၣ်မ့ၢ်အိၣ်န့ၣ်အီၣ်သးအီၤ, သးတၢ်ကမၣ်မ့ၢ်တအိၣ်ဘၣ်န့ၣ် သးကလဲၤလိၤလိၤန့ၣ် ကဖျိးလၢလ့ကိတဆူအဝၣ်ခီလီၤနီၤ ဘံၣ်လီၤမဲာ်န့ၣ်လဲၤလီၤတဲဝဲ, ယီၢ်ဝဲဂုၢ်ဖးဒိၣ်ပျိဖိန့ၣ်, ယီၢ်ဘၣ်ဝဲနၤဧၢ တလီၤဆီဒီးပှၤယီၢ်ဘၣ်သ့ၣ်ဖုကပၢၤကပၢၤဘၣ်တဲဝဲ, တၢ်တမၤနီတမံၤဘၣ်တဲဝဲ, တဘျီန့ၣ်လဲၤခီဂာ်ဝဲလ့ကိတဆူလီၤန့ၣ်နီၤ ကွၢ်လီၤဝဲန့ၣ်, ဖျါလၢဝၣ်တပၤလံနၤဧၢ, အ့ၣ်လီၤတဲာ်ဒၣ်တဘိလီၤမုၢ်နၤ, တဘျီန့ၣ်နီၤ ထီၣ်လီၤတဲဝဲနၤ ထီၣ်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 လီၤနၤ, လီၤနၤ တုၤလီၤယလီၤတဲဝဲ, လူၤဃုကွၢ်အံၤလီၤန့ၣ်နီၤ ထံၣ်ဘၣ်ပှၤခီလီၤလီၤဒၣ်လၢလါခီတပၤန့ၣ်, တဘျီန့ၣ်နီၤ ကွၢ်နီၣ်ကွၢ်ဃါဒၣ်ဝးဝးလီၤန့ၣ်, ပဒုးလိာ်သးတၢ်ဒုးကဲထီၣ်သးအလီၢ်န့ၣ်လၢန့ၣ်ပာ်ဟီမုၢ်, ပှၤတဘျီန့ၣ်နီၤ ကစၢ်န့ၣ်တဲဝဲ က့ၤထီၣ် က့ၤထီၣ်က့ၤထီၣ်လီၤန့ၣ်တဲဝဲ, တုၤဒၣ်လၢတၢ်ဒုးတၢ်ယၤအလီၢ်န့ၣ် ဖါတံၢ်န့ၣ်ဒီးသံတ့ၢ်မ့ၢ်တဘျုးဂၤညါ, လၢဝဲသ့ၣ်တဖၣ်န့ၣ် မ့ၢ်သံအမူအဒုး မ့ၢ်စံၣ်ဖျိးဒုးတဲတဘၣ်ဘၣ်တဲဝဲ, ကွၢ်ဒၣ်လၢပကတဲမးနီၤ ဂုၢ်ဖးဒိၣ်ပှၤသ့ၣ်တဖၣ်န့ၣ် သံမးတဘျုးဂၤဒီးယညါတဲဝဲ, အဝဲသးပှၤဒူဖိတဝီဒုး သးကဘၣ်မၤဘံၣ်မၤဘၢမူနီၢ်လီၤတဲဝဲ, ကၠီမုၢ်ဂီၤန့ၣ်နီၤ မၤဘံၣ်မၤဘၢက့ၤပှၤဒူဖိတဝီသ့ၣ်တဖၣ်မူနီၢ်လီၤန့ၣ်တဲဝဲ, ကွၢ်က့ၤဝဲတၢ်ခီလီၢ်တခါန့ၣ်နၤဧၢ စံၣ်ပြံပြါသးနၤ, ဒ်သိးသးမၢဝဲဒၣ်နီၤ နီၢ်သ့ၣ်ဃံၣ်က့ၤထီၣ်န့ၣ် ဘၣ်ယီၤဖဲလဲၣ်လိၣ်လဲၣ်ဒီး လူၤကွၢ်ထီၣ်ဖဲန့ၣ်ဖျါလီၤအီၤလ့ပာ်အီၤနၤ, တဘျီန့ၣ် ပိာ်ထီၣ်ဝဲအပုၢ်ဒ့ဒီး နီၢ်သ့ၣ်ဃံၣ်အခီၣ်လီၢ်န့ၣ်လီၤ. ပှၤတဘျီန့ၣ်နီၤ ကၠီမုၢ်ဂီၤန့ၣ်ဒၣ် တုၤလၢဝၤဘံၣ်ဝၤဘၢက့ၤဝဲဖါတံၢ် အသံတ့ၢ်အကၠိသ့ၣ်တဖၣ်တၢ်ဝံၤလီၤန့ၣ် ကွၢ်ခိၣ်ကွၢ်ဃၢၤဝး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 နၤ, တဘျီန့ၣ်နီၤ လူၤဃုက့ၤဝဲဘၣ်ဃးလၢအဒ့မုၣ်နီၢ်သ့ၣ်ဃံၣ် ဒီးပှၤဒူဖိတဝီဖိနီၤ တဂၤခံဂၤခီၣ်လီၢ်လီၤန့ၣ် ပိာ်ထီၣ်ဝဲဒၣ်အခီၣ်လီၢ်န့ၣ်လီၤတဲဝဲ, တဘျီန့ၣ်နၤ ပိာ်နၤတဲဝဲ ပိာ်ပိာ်ပိာ်နၤ, တလၢထီၣ်က့ၤဝဲဖဲတၢ်ကဲထီၣ်သးဒီး ဒ်သိးကျီထီၣ်သးခးထီၣ်သးလီၢ်လီၤန့ၣ် ကိးကၠိဃီၤဝဲဘၣ်ဃးလၢအဒ့မုၣ် ဒီးပကတဲမးနီၤအပုၢ်ဒ့န့ၣ်, ပုၢ်ဒ့ ပုၢ်ဒ့ အိၣ်ခိးကၠီက့ၤအီၤ လူၤထီၣ်ဃိသုခီၣ်လီၢ်လံနၤ, မ့ၢ်သုတုၤဖးယံာ်လံဧါနၤ ထံၣ်ယၤတဘၣ်ဘၣ်နၤ, ပှၤတဘျီန့ၣ်ဒီး ဘၣ်ဃးလၢအဒ့ဖိနၤ နၢ်ဟူထီၣ်ဝဲလၢကၠီမုၢ်ဂီၤကိးတၢ်ကလုၢ်လီၤန့ၣ်, အံၤဟ့ၣ်နၤ သုဒိးကွၢ်သုနၢ်ဒံး, တမ့ၢ်ဘၣ်နၤ နီၢ်သ့ၣ်ဃံၣ်, နဒိးကွၢ်နၢ်ဒံး တၢ်ခဲလီၤဂာ်မးဒ်သိးသးကၠီကၠီမုၢ်ဂီၤကလုၢ်တမ့ၢ်ဧါနၤ, ပှၤမၤသးဒ်သိးနီၢ်သ့ၣ်ဃံၣ်နၤ ဂံၢ်တပှဲၤဘါတပှဲၤဒီး လီၤဘှံးလီၤတီၤနၤ ဆ့ယၤနံၣ်ညါလၢပျီလီၤယလီၤနၤ, တဘျီန့ၣ်ဒီး နၢ်ဟူထီၣ်ဝဲကၠီမုၢ်ဂီၤကလုၢ်လီၤ ကဒၢကဒၢနီၤ, ပုၢ်ဒ့ ပုၢ်ဒ့နီၤ, အိၣ်ခိးတၢ်ဖဲယီၤကၠီဧၢ ဖဲတၢ်လူၢ်ဒီးလူၢ်အပျိခိၣ်အံၤ တၢ်ရဲၣ်ထံးတၢ်ကတီၢ်ထဲအံၤနၤတဲဝဲ, ပှၤတဘျီန့ၣ်ဒီး ကၠီမုၢ်ဂီၤန့ၣ် ကိးဆၢက့ၤဝဲနၤဧၢ, အိၣ်ခိးသးဖဲန့ၣ်အီၤ လူၤဃိသုခီၣ်လီၢ်လံတဲဝဲ, တဘျီန့ၣ်နၤ ကၠီမုၢ်ဂီၤန့ၣ် နမၤချ့နီၣ်ခီၣ်န့ၣ်လီၤတဲဝဲ တဘျီန့ၣ်နၤ ထီၣ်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 တဖျဲဝဲနၤ, ကွၢ်ကၠိဝဲလၢအယံၤန့ၣ်တဲဝဲ, အဒ့ဖိတဂၤနီၤ, ဒီးပကတဲမးနီၤ နီၢ်သ့ၣ်ဃံၣ်ဒီးဖါတံၢ်တဂၤခံဂၤ, ဃၣ်ဃၢၤသ့ၣ်တဖၣ်လဲၤစံၣ်ဝဲလဲၤဒုးတဲတဘၣ်ဘၣ်, သံတ့ၢ်န့ၣ်သံတ့ၢ်ဝဲယဲၢ်ဂၤဃုဂၤအါကတၢၢ်လီၤတဲဝဲ, တဘျီန့ၣ်နီၤ ကၠီမုၢ်ဂီၤန့ၣ်နၤ ကွၢ်ဃီၤဝဲပုၢ်ဒ့န့ၣ်, ဒီးဖျီၣ်ပုၢ်ဒ့ ဒီးဖါတံၢ်ဒီးလီၢ်ခံဒီးသံတ့ၢ်ဒီးအိၣ်လွံၢ်ဂၤယဲၢ်ဂၤဃုဂၤဒီးအါကတၢၢ်လီၤယလီၤနၤ, ဒီးအိၣ်တ့ၢ်ဂ့ၤဝဲသၢဂၤလွံၢ်ဂၤသ့ၣ်တဖၣ်လဲၤစံၣ်ဝဲလဲၣ်, အပှၤတဲဘၣ်ဝဲကၠီ, ဖ ဖဲတၢ်ကဲထီၣ်သးနၤဧၢ ကျိပိၢ်ဝၣ်ပိၢ်တၢ်ကထြၢသီၣ်သဲဆၢကတီၢ်ဒီး, ဒီးပျံၤတၢ်ဖုးတၢ်ဒိၣ်ဒိၣ်နၤဧၢ လၢကရီတၢ်နၤ, ကွၢ်ထံကွၢ်ဆးက့ၤလိာ်သးတချုးဘၣ်နၤ သနာ်က့န့ၣ် နၢ်ဟူဝဲဒ်သိးတၢ်ကလုၢ်သီၣ်တခါ, တၢ်ကလုၢ်သီၣ်တခါသိးပှၤကိးဃါလိာ်သးန့ၣ် လီၤဝဲဒၣ်လၢတၢ်ဆၢလၤတပၤအီၤ, တဘၣ်လိာ်သးကျဲဖဲဘၣ်က့ၤထီၣ်တဘိအံၤဘၣ်ကၠီ, အ့ဟ့ၣ်ကလီၤတံၢ်ယၤဒီး, လီၤတံၢ်လီၤတံၢ်, မ့ၢ်လီၤတံၢ်နမၤတဘၣ်ဘၣ်ကဲ အိၣ်ဘှံးအိၣ်သါနီၣ်တဲတီၤဖိနၤ, တဘျီန့ၣ်ဒီး ကၠီမုၣ်ဂီၤန့ၣ်နၤ မၤချံအီၣ်ခီၣ်လီၤန့ၣ် က့ၤဆ့ၣ်နီၤဝဲလၢနီၢ်သ့ၣ်ဂံၢ်ဃၢၤန့ၣ်ဃဲနၤ, ဒီးဖျီၣ်ဒ့မုၣ်ကိၢ်ညါစဲးဝဲကၠီတဲ, အပှၤတဲဘၣ်ဝဲကၠီဧၢ ခိၣ်တိၢ်ခါန့ၣ် ကၠီတဲတ့ၢ်နၤလံ, ကၠီဝဲအံၤနီၤ တၢ်လဲၤတၢ်က့ၤတကတၢၢ်ဒံးဘၣ်, နမ့ၢ်ပိာ်ဘၣ်အခံန့ၣ်, နကထံၣ်ဘၣ်တၢ်ကီတၢ်ခဲတၢ်ကိၢ်တၢ်ဂီၤလီၤ. ကၠီနာ်က့သ့ၣ် ကတဲညီနၤဖဲသးဖါတံၢ်ခံဂၤ, ဒီးသးဒံဖိအမဲာ်ညါလီၤ, အဲၣ်ဘၣ်နၤဒုး အဲၣ်ဘၣ်နၤသူၣ်ဒီဖျၢၣ်သးဒီဖျၢၣ်လီၤ. နာ်က့သ့ၣ်တၢ်ကဲထီၣ်သးကဲထံၣ်ယၤတဘၣ်ထီၣ်ယဲၢ်ဘၣ်. အဝဲအံၤ ဘၣ်ဃးလၢဂုၢ်ဖးဒိၣ်ဒီးအပှၤကဆီကွါသ့ၣ်တဖၣ်န့ၣ်, တသံဘၣ်န့ၣ် အိၣ်တ့ၢ်ဘျုးဂၤညါ ကက့ၤလီၤကျီလၢနဒူနီတဝီနီၤ, သနာ်က့တၢ်ကကဲထီၣ်က့ၤသး, တၢ်ကလူၤပိာ်ထွဲက့ၤပခံဒုးကမၤသး, ဒ်လဲၣ်န့ၣ် ထံၣ်ယၤတဘၣ်ထီၣ်ယဲၢ်ဘၣ်, ဒ့မုၣ်. ပှၤတဘျီန့ၣ်နီၤ နီၢ်သ့ၣ်ဃံၣ်န့ၣ် ကနၣ်လၢယၢ်ခီယၢ်ခီနၤ ဖီထီၣ်ဝဲဒၣ်ကၠီမုၣ်အီၤယီၢ်ဒ့န့ၣ်, ဘၣ်ကိၢ်ဘၣ်ဂီၤတဂ့ၤ ကၠီဧၢ, သံသံမိၢ်မိၢ်ကပိာ်ညီနခံလီၤ. တဃၣ်ညါဒုးဘၣ်သ့ၣ်သ့ၣ်န့ၣ်, ကအိၣ်ညီဖဲနကပာ်လီၤကၠိလီၤမးနီၤ. ပှၤတဘျီန့ၣ်နၤ ကၠီမုၣ်အီၤန့ၣ် ကွၢ်လၢယၢ်ခီယၢ်ခီနၤ, သးဆူၣ်ထီၣ်သးဆူၣ်ထီၣ်ဖးဒိၣ်ညါနၤ, ကဲပုၢ်ဒ့ မ့မ့ၢ်ဒ်န့ၣ် အဝဲတမၤတဘၣ်ထီၣ်ယဲၢ်ဘၣ်. ဖဲနနၢ်ဟူဖါတံၢ်ခံဂၤသၢဂၤကိးပသူကၠိလိာ်သးအလီၢ်န့ၣ်, ကလီၤဒၣ်ဖဲလဲၣ်တီၤလဲၣ် ပကပိာ်ညီခံန့ၣ်နၤ တဘျီန့ၣ်ဒီး ဘၣ်ဃးလၢကၠီမုၣ်ဂီၤဒ့ဝဲဒီး ဝံဘၣ်ထီၣ်က့ၤဝဲထၢၣ်မီၤမုၢ်နီၢ်လီၤ ကဲကၠီဧၢ ဝဲမၤကရီလီၤ ပိာ်လီၤသးခံတဝဲ. တဘျီန့ၣ် အိၣ်တ့ၢ်က့ၤဝဲ ပကတဲမးနီၤ ယဲၢ်ဂၤလီၤတဲဝဲ. ဖါတံၢ်တီပျိၢ်ကစၢ်ခံဂၤဒီး ကၠီမုၣ်ဂီၤနီၢ်သ့ၣ်ဃံၣ်ဒီးပုၢ်ဒ့တဲဝဲ, ပိာ်လီၤသးခံတဲလိာ်သးဘၣ်နၢ်ဘၣ်နၢ်န့ၣ် လီၤဖဲဖါတံၢ်ခံဂၤသၢဂၤကိးကၠိလိာ်သးအလီၢ်တဲဝဲ. တဘျီန့ၣ်ဒီး လီၤ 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 လီၤနၤ, ပှၤဃုထံၣ်တၢ်ခီၣ်လီၢ်ဒီးတထံၣ်ဘၣ်နၤ. အပှၤပုၢ်ဒ့ နတၢ်အံၤမ့ၢ်မ့ၢ်တၢ်လီၢ်တၢ်ကျဲတီၤယဲၢ်ဒီးကၠီတဲ, ကွၢ်ဒီးတၢ်လီၢ်တၢ်ကျဲတီၤလီၤဂာ်ပှၤခီၣ်လူၤခီၣ်လီၢ်တအိၣ်ဘၣ်နၤ. အပှၤတဲဘၣ်လီၤယဲၢ်ဘၣ်, ဒ်သိးနၢ်ဟူဒီးလိၤဘၣ်သးနၢ်ကုဒု, လီၤဘၣ်ယၤဖဲတၢ်တကွံၢ်တကွီၢ်အံၤလီၤကၠီတဲဝဲ. အုယၤအုယၤကဲ မ့ၢ်စၢၤပက့ၤထီၣ်လၢတၢ်ကတီၢ်ထံးနီၤ တၢ်ရဲၣ်လီၤမၤသးအိၣ်ဒီးကျဲန့ၣ်, ပမ့ၢ်လီၤကဲလဲၤလိၤဒုးလီၤလီၤလီၤ လဲၤလိၤလီၤကလီၤဘံဂီၢ်, မ့ၢ်အယီၤဧါ မ့ၢ်အဒီၣ်ဧါနီၤ, မ့ၢ်အဖုၣ်ဧါဒုးထံၣ်ယၤတဘၣ်ဘၣ်, ပကမၤတၢ်လိၤလိၤဖဲပမဲာ်ညါန့ၣ်နၤ. တဲလိာ်သးဘၣ်နၢ်ဘၣ်နၢ်လီၤန့ၣ် လီၤလီၤတဲဝဲ, ထီၣ်ထီၣ်လီၤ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 ထီၣ်ထီၣ်နၤ, တဖျၢၣ်ဖိနၤ, နၢ်ဟူထီၣ်လၢတၢ်ကိးပသူသီၣ်တခါတဲဝဲ, တၢ်ကိးပသူသီၣ်န့ၣ်မၤသးသီၣ်ကဒၢကဒၢထီၣ်ယလီၤနၤ. ဝ့ၢ်ဒီးဘံထီၣ်ကယီကယီအံၤဒီး ခီၣ်ဘၣ်လ့ၣ်ဒီးဘၣ်ဒိဖးနၤယါနၤ, အလၤဒိၣ်ဖုကိးကယီကယီ, ဒီးအဝဲဒီးဒ်လဲၣ်ခီလဲၣ်ပှၤသ့ၣ်တဖၣ်အံၤနၤဧၢ ဃုလိာ်သးတဘၣ်လၢၤနၤ. အပှၤတဘျီကၠီမုၣ်ဂီၤနၢ်ဟူထီၣ်ဝဲနီၤ ပှၤကလုၢ်သီၣ်အံၤန့ၣ်လီၤန့ၣ်, ကဲကဲကဲ အဝဲအံၤ ဘၣ်သ့ၣ်ပှၤလီၤလံပာ်အီၤ, မ့ၢ်လဲၤမဲာ်ညါလိၤလိၤဒုး တထံၣ်အဝဲသ့ၣ်ခီၣ်လီၢ်ဘၣ်နၤ. တဘျီန့ၣ်လီၤနၤ လီၤပၠးခီခီနၤ ကဘၣ်လူၤဖ့ၣ်ထုးနီၤ, ဒ်သိးမၤစၢၤပၠးဝဲဒီးနီၢ်သ့ၣ်ဃံၣ်တၢ်ခီခီနၤ, ဂုာ်ကျဲးစၢးဟ့ၣ်လီၤသးနီၢ်နီၢ်ယလီၤနၤ ကၠီမုၣ်ဂီၤတဲဝဲ လီၤဝဲတဖျဲလီၤထံၣ်ဝဲပှၤခီၣ်လီၢ်နၤ, ထံၣ်ဝဲပှၤခီၣ်လီၢ်မးတကးဘၣ်နီၤ ထံၣ်ဝဲဒီးတၢ်သွံၣ်တၢ်သွံ လီၤကၠီၤပၠးပူၤတိၢ်ပူၤတိၢ်နီၤ, ဘၣ်ကိးကကုာ်န့ၣ် လီၤကၠီၤဝဲဒီရဲၣ်တဲဝဲ, ကဲကဲကဲ ပိာ်ထီၣ်တၢ်သွံၣ်မၤသးဃ့ထိးဃ့ထးတဂ့ၤအီၤခါဒ်နၤ, တဘျီန့ၣ် ပိာ်ပိာ်ပိာ်တဖျဲအကွၢ်ကၠိလီၤ, အယံၤန့ၣ်ထံၣ်ဝဲလီၤတဲဝဲ ကုၢ်လီၤပၠးတမ့ၢ်အူန့ၣ် ခုၣ်ထီၣ်ကယီကယီကယီ, လိၣ်ဝဲတဂၤဒုးမံနီၤ တနီၣ်သူၣ်နီၣ်သးဒိၣ်ဒိၣ်လၢၤဘၣ်တဲဝဲ, မ့ၢ်ဝဲလၢခံဂၤဒုးမၤသးစိခိၣ်စိနၢ်နၤဧၢ, မ့ၢ်ဃိအီၣ်မ့ၢ်ဒိၣ်ခိၣ်သၣ် မ့ၢ်တၢ်ဒိးတၢ်လၣ်တၢ်တံၢ်တၢ်ဘှီဒုးတဲတဘၣ်ဘၣ် တဘျီန့ၣ်နီၤ ကၠီမုၣ်ဂီၤန့ၣ်နၤ ကိးပသူကၠိထီၣ်နၤ အၢ ဖါတံၢ် ဟ့ၣ်ဒီးတိကီၢ်လီၤသးလံမုၢ်ဖါတံၢ်, ပှၤဖါတံၢ်လၢတမံနီၤခံဂၤဘၣ်, ဒ်သိးဃိထီၣ်ခံဂၤန့ၣ် ဂဲၤထီၣ်ဖီၣ်ထီၣ်တီပျိနၤ, အ့ဟ့ၣ်ဖါတံၢ်ဧၢ ကဲကီးနၤခးကမၣ်ဘၣ်ဒီး, ပှၤလီၤပှၤလီၤနီၤ ဖါတံၢ်ဧၢ တမ့ၢ်ပှၤဟုၣ်အဂၤဘၣ်နၤ ကွၢ်ထံကွၢ်ဆးဝဲမုၢ်နီၢ်လီၤန့ၣ် ဘၣ်လၢကၠီမုၣ်ဂီၤနၤ အၢဒီးဖျီၣ်ဖိဒိၣ်ဒီး တၢ်ဒီးဆိကမိၣ်သးသံလံ ပအိၣ်ထီၣ်ကထြိကထြီတဘၢဘၢအံၤ, အဝဲနာ်က့ၤကွၢ်ကွၢ်ဖါတံၢ်ဂၤတဘျီဖိ, အခီၣ်ဒီးအစုဒုးဘၣ်ဒီးဃဲၤလီၢ်န့ၣ် ကွၢ်မးတဘူၣ်လၢၤဘၣ်နၤ, အ့ဟ့ၣ်ကမ့ၢ်ဧါနၤဖါတံၢ်, ဒီးမ့ၢ်ဧါတမ့ၢ်ဧါ နဲကွၢ်ကွၢ်တဘျီဖိနၤ, ဖါတံၢ်လၢကျါတဂၤနီၤ ကွၢ်ဃီၤက့ၤဝဲဖဲ အတကိးဘၣ်ဒိဂၤန့ၣ် အဂ့ၤဂုၤမၤခိၣ်ဒီးယ့ၢ်လီၤတဝဲ တဘျီန့ၣ်ဒီး က့ၤဝဲဘူးထီၣ်ဘူးထီၣ်ကွၢ်လီၤဝဲမုၢ်နီၢ်န့ၣ်, အီ ကဲဃဲၤဒီးယ့ၢ် ဖါတံၢ်ဒၣ်အံၤ, ကဲကဲကဲ ပာ်ဆူၣ်သး ပာ်ဆူၣ်သးဖါတံၢ်, အဝဲဒုးကဘၣ်က့ၤထီၣ်တဝီဒီးဘၣ်ဒီးတဘျုးသီဒံး, တဘျီန့ၣ် တဲထီၣ်သးဘၣ်နၢ်ဘၣ်နၢ်နီၤ အီက့ၤဝဲတၢ်တံၢ်တၢ်ဘိဖဲန့ၣ်, ဘၣ်ဃးလၢပှၤဘၣ်ဒိတဂၤန့ၣ် ဟးဒုးဟးတကဲလၢၤဘၣ်, ကၠီမုၣ်ဂီၤန့ၣ် ကဘၣ်ပှ့ၤအီၤလီၤတဲဝဲ တဘျီန့ၣ် ကၠီၤမုၣ်န့ၣ် ပာ်အုးဒီးဖါတံၢ်လၢဘၣ်ဒိနးနးနီၤ စုခီၣ်ဝဲကျီဘၣ်ဒီးဃဲၤဂၤတဲဝဲ တဘျီန့ၣ်နၤ က့ၤလီၤ တဲဝဲတဘျီန့ၣ်က့ၤ က့ၤ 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 က့ၤနၤ တုၤလၢမုၢ်လီၤယဲၢ်ဘီ ဘီဘီလီၤန့ၣ် မ့ၢ်တုၤဖဲလဲၣ်တုၤဖဲလီၤဒီးကွၢ်နီၣ်တၢ်တဘၣ်လၢၤဘၣ်. ပှၤတဘျီန့ၣ် ကၠီၤမုၣ်န့ၣ် သံကွၢ်သံဒိးထီၣ်ဝဲဒၣ်ဘၣ်ဃးလၢနီၢ်သ့ၣ်ဃံန့ၣ် ကဲ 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 ဒ့မုၣ်ဧၢ တၢ်လီၢ်တၢ်ကျဲတီၤဒုးမ့ၢ်ကွၢ်နီၣ်တဘၣ်ယၤတဲဘၣ်ဘၣ်. အဝဲဒီး ပဟဲဆှၢနၤဒုးတဘၣ်ကျဲတဘိနီတယုၢ်လၢၤဘၣ်. ဘၣ်ကျီကျဲလၢအဝဲဒၣ်နပၢ်ဒီးအပျဲၢ်အဘီၣ်သ့ၣ်တဖၣ်ဒီး လ့ၣ်လိၤလ့ၣ်ထီၣ်လၢညါဘိန့ၣ်ဘၣ်ဒီး တဘျီန့ၣ် နီၢ်သ့ၣ်ဃံအလူၤကွၢ်တၢ်ဖဲန့ၣ် ယၢ်ခီ ယၢ်ခီနၤ, နၤသ့ၣ်နၤဝၣ်ကွၢ်ထံတၢ်မူၤနီၢ်နီၢ်လီၤန့ၣ်, အါ တဲဘၣ်ဝဲကၠီဧၢ, တၢ်လီၢ်တၢ်ကျဲတီၤလီၤကကွၢ်နီၣ်တဘၣ်ဘၣ်နၤဧၢ, ကျဲဒီးအဘိအါထီၣ်က့ၤ, ကျဲဒုးကျဲတအိၣ်ဘၣ်နၤဧၢ, မ့မ့ၢ်ဘၣ်လၢဟဲဘၣ်လ့ၣ်လိၤလ့ၣ်ထီၣ်ဒုး ဘၣ်သ့ၣ်ဒီးကွၢ်နီၣ်တၢ်ကဘၣ်လီၤ. ကဲ မ့ၢ်က့ၤပက့ၤလီၤကွၢ်လၢဖါတံၢ် သ့ၣ်တဖၣ်န့ၣ် အလုၢ်တၢ်လီၢ်န့ၣ် အလုၢ်တၢ်လီၢ်ဒီး ဘၣ်သ့ၣ်တဘ့ၣ်ကလိၤဖဲလဲၣ်မးန့ၣ် တဲတဘၣ်ဘၣ်နၤ. အါ ပှၤတဲတဘၣ်ဒီးယဲၢ်ဘၣ်နၤ, အဝဲဒၣ်ဒ့မုၣ်, ကဲ ကဲ မုၢ်ဒီးလါဒီးဘၣ်န့ၢ်ပှၤဒံး မၤတဘၣ်ဒီးယဲၢ်ဘၣ်, အဝဲကိးသူၣ်ကိးသး အဝဲဒုးမၤတဘၣ်ဘၣ် အီၣ်မ့ၤအီထံဘၣ်နၤ. တဲလိာ်သးဘၣ်နၢ်ဘၣ်နၢ်လီၤန့ၣ် မၤကဲၤလီၤမ့ၣ်အူလီၤန့ၣ်နီၤ ကွၢ်က့ၤတၢ်ကျိၣ်ကျိၣ်တဂၤလီၤ ဒီးလီၤဘှံးလီၤတီၤနၤ. တဘျီန့ၣ်ဒီး ဘၣ်ဃးလၢနီၢ်သ့ၣ်ဃံတဂၤန့ၣ်နၤ မ့ၢ်ကမၣ်သးနီၢ်သူၣ်နီၢ်သးဘၣ် ကၠီမုၢ်ဂီၤန့ၣ် ကွၢ်က့ၤဝဲနီၢ်သ့ၣ်ဃံမိၢ်မိၢ်နီၢ်နီၢ်န့ၣ်ဒီး ဘၣ်ဃးလၢသထ့ဖးဒိၣ်ဖိမုၣ်ဂၤအံၤ, အဲၣ်ဘၣ်ယၤဖးဒိၣ်ယၤမုၢ်, သနာ်က့န့ၣ်နၤ ဘၣ်ဃးလၢအမိၢ်အပၢ်ဒိတဝီဘၣ်န့ၣ် ပာ်တ့ၢ်ဝဲဒၣ် တလီၤကီဝဲဘၣ်. ဖဲကၠီမုၢ်ဂီၤန့ၣ်နီၤ ဆိကမိၣ်တၢ်ဆၢကတီၢ်လီၤန့ၣ် ကွၢ်က့ၤဝဲဖါတံၢ်မံနီၤတဂၤ, တဂၤတဂၤဒီး မၤသးလၢဝဲခံဂၤဒုး မံနီၤဘိးဒီးဘၣ်ဒိဂၤလီၤ, မၤသးတနီၢ်သူၣ်နီၢ်သးတဒိၣ်ဘၣ်ပှၤတဂၤန့ၣ်, ကွၢ်က့ၤလၢအပုၢ်ဒ့ဒုးနၤ မဲာ်သၣ်ဘံၣ်က့ၤက့ၤ ဘံၣ်က့ၤက့ၤနၤ, တဘျီန့ၣ်နီၤ အကစၢ်နာ်က့သ့ၣ်န့ၣ် နနၢ်ကုလဲၤတယၢတယၢတယၢနီၤ, ကၠီမုၢ်ဂီၤန့ၣ် မံသပ့ၤဘၣ်အသးလီၤ တဲဝဲ တဘျီန့ၣ်နီၤ နၢ်ဟူထီၣ်လၢအပုၢ်ဒ့ဒီးဖါတံၢ်သ့ၣ်တဖၣ်န့ၣ် ကိးဃီနၤ, ဂုၤထီၣ်, ဂုၤထီၣ် ဂဲၤထၢၣ်တဘျီ ဂဲၤထၢၣ်တဘျီ ကၠီ ဂဲၤထၢၣ်တဘျီ, အဖါတံၢ်ဂၤသံလံဘၣ်ဒီး, နဂဲၤထၢၣ် နဂဲၤထၢၣ်ဒ်နၤ, ပှၤတဘျီန့ၣ်နၤ အကစၢ်န့ၣ် ကၠီထီၣ်ဝဲမဲာ်ကယီကယီနၤ ကွၢ်ခိၣ်ကွၢ်ဃၢၤန့ၣ်, မ့ၣ်အူန့ၣ်ကဲၤဒိၣ်ထီၣ်တဲဝဲ, ဒီးဖျီၣ်ဖါတံၢ် ပုၢ်ဒ့ကၠီတဲ, အပှၤတဲဘၣ်ဝဲ ဖါတံၢ်ဂၤကွၢ်ကွၢ်ဒ်နၤဧၢ တကသါလီၤဘၣ်နၤဧၢ, အိၣ်ဘၣ်ချံပဲနၤ လီၤဝါလၢာ်လံတဲဝဲ ကၠီမုၢ်ဂီၤန့ၣ်နီၤ ဂဲၤထၢၣ်ဝံထီၣ်ဝဲထၢၣ်မီၤဖိနီၤ ကူဘၣ်ဝဲထဲကူမိၢ်တနီၢ်လီၤန့ၣ်, ဖိကွၢ်ဝဲဖါတံၢ်န့ၣ် ကဲဃဲၤဒီးက့ၤ တၢ်တကသါလီၤဘၣ် သံလံ. ပှၤကၠီမုၢ်ဂီၤန့ၣ် ကွၢ်ဃီၤဝဲဒၣ်ဖါတံၢ်ဂၤသံလီၤန့ၣ် ဂ့ၤဂုာ်မၤခိၣ်ဒီးယလီၤဒီး, တဲထီၣ်ဝဲဖါတံၢ်ဂၤဒ်လဲၣ်. ကဲ ဖါတံၢ်ဧၢ အဝဲဒီးမၤတဘၣ်ဒီးယဲၢ်ဘၣ်, တၢ်ခဲလၢာ်ခဲဆ့န့ၣ် မ့ၢ်သးတၢ်ဖံးတၢ်မၤဒီးတၢ်ရဲၣ်တၢ်ကျဲၤလီၤ. မ့တမ့ၢ်လၢသးတၢ်ဖံးတၢ်မၤတၢ်ရဲၣ်တၢ်ကျဲၤဘၣ်ဒုးဘၣ်သ့ၣ်န့ၣ် တသံဘၣ်ဒံးဘၣ်, မၤတဘၣ်ဒီးယဲၢ်ဘၣ်. အဝဲဒီးနက့ၤဘၣ်လံ က့ၤလၢအဂ့ၤအဝါမးနီၤ. အိၣ်တ့ၢ်လီၢ်ခံသ့ၣ်တဖၣ်ဘၣ်ဃးလၢနဖိနမါဒီး ပက့ၤထွဲကွၢ်ထွဲဒီးကလုၢ်အီၣ်လုၢ်အီထီၣ်ဝဲ, ပကမၤဘူၣ်မၤဘါထီၣ်နၤမူမူနီၢ်နီၢ်လီၤ. အံၤဒီးနမ့ၢ်ဒၣ်ပှၤကညီတမ့ၢ်လၢၤဘၣ်မးနီၤ, သနာ်က့နသံလံ, နကဲဝဲဒၣ်ပျုၤလံ ဖါတံၢ်နီၤ. တဘျီန့ၣ် ကၠီမုၢ်ဂီၤတဲဝဲကဲ အဝဲဒီးမၤယံာ်မၤနီၢ်သး တသ့ဒီးယဲၢ်လၢၤဘၣ်. ဃုန့ၢ်တၢ်လီၢ်လၢဟီၣ်ခိၣ်ကပၤလီၤန့ၣ် ပကူၣ်ဘံကူၣ်ဘၢလီၤလီၤဒီး တဘျီန့ၣ်နၤဧၢ မၤကဲၤဒိၣ်ထီၣ်ဒီးမ့ၣ်အူနၤ ဒီးနီၢ်သ့ၣ်ဃံအနၤဧၢ ဂဲၤထၢၣ်မၤစၢၤဝဲညီလီၤယဲၢ်. ကၠီမုၢ်ဂီၤတဲဝဲကဲ ဒ့မုၣ်ဧၢ အဝဲနၤဒုးတလိၣ်မၤစၢၤဝဲညီဘၣ်, နမ့ၢ်ဒၣ်နီၢ်ပိာ်မုၣ်ပိာ်မၢၤ, ခဲမုၢ်ဆ့ၣ်ပကဘၣ်က့ၤဒၣ်အံၤ တဘျုးသီဒံး, မ့ၢ်တုၤဖဲလဲၣ်တုၤဖဲလီၤ ပအိၣ်ဒၣ်လၢပှၢ်ဖးဒိၣ်ပူၤလံ, မုၢ်ထီၣ်မုၢ်နုာ်ဒုးသ့ၣ်ညါလီၤ, သနာ်က့ဒီးတၢ်လီၢ်တၢ်ကျဲတဝီကျဲဖဲလဲၣ်မးထံးတဘၣ်ဒီးယဲၢ်ဘၣ်. ဆ့ၣ်နီၤအိၣ်ဘှံးအိၣ်သါဆိပာ်စၢၤမးနီၤ, မၤလီၤဘှံးနသးတဂ့ၤဒီး တဘျီန့ၣ်နီၤ ကျီန့ၢ်ဝဲနၤဧၢ ဒ်သိးဘီကဆူနီၤဝါန့ၣ်တဲဝဲ ဃုန့ၢ်ဝဲလၢဟီၣ်ခိၣ်ကပၤန့ၣ်နီၤ ကၠီမုၢ်ဂီၤပုၢ်ဒ့မ့ၢ်ဂ့ၤ ကၠီမုၢ်ဂီၤမ့ၢ်ဂ့ၤ တဖၣ်တံၢ်ယါန့ၣ် အခိးဒီးယဲၢ်လီၤတဲဝဲ. တဘျီန့ၣ်နၤ မၤခူၣ်ယၤခူၣ် နၤခူၣ်ယၤခူၣ်တဖျဲးဖိနၤ ဘိၣ်ထီၣ်ဝဲဖါတံၢ်နီၤ ဒီးထဲကူမတၤမူမူနီၢ်နီၢ်လီၤန့ၣ် ပာ်လီၤဝဲဖဲတၢ်ပူၤန့ၣ် ဝးဘံၣ်ဝးဘၢဝဲကးကးနးနးလီၤန့ၣ် ထိးကဖၣ်သၣ်ကမဲလီၤန့ၣ် ကွၢ်စၢၤဃီၤဒၣ်လၢ မူခိၣ်ဒီးနီၤ မုၢ်ဝါထီၣ်ပံၣ်လ့လ့ ပံၣ်လ့လ့နၤ ဖဲမုၢ်ဝါထီၣ်ပံၣ်လ့လ့အဆၢကတီၢ်န့ၣ်နီၤ ပှၤတဲဒၣ်ကလုၢ်သီၣ်တဒူၣ်တဲဝဲ, ပှၤတဲဒၣ်ကလုၢ်သီၣ်တဒူၣ်န့ၣ်နၤဧၢ မၤသးသီၣ်ကဒၢကဒၢဖျီၣ်သၣ်ဖျၢၣ်ဒုးဘၣ်လီၤတဲဝဲ, အါ ပှၤဘၣ်ထီၣ်လီၤဂာ်လၢမ့ၣ်အူခူၣ်ထီၣ်အလီၢ်ဒီးန့ၣ် ပှၤသ့ၣ်တဖၣ်န့ၣ်ဘၣ်ဒီးကအိၣ်ဘှံးအိၣ်သါဒီးကဆီလီၤလီၢ်မံလီၢ်ဒါဖဲန့ၣ်ဘၣ်ဒီးတဲတဘၣ်ဘၣ်နၤ, ဝ့ၢ်တုၤလၢနၢ်ဟူထီၣ်လီၤနၤဧၢ ဖါတံၢ်မ့ၢ်ဂ့ၤ ကၠီမုၢ်ဂီၤမ့ၢ်ဂ့ၤ ပုၢ်ဒ့မ့ၢ်ဂ့ၤ နီၢ်သ့ၣ်ဃံၣ်မ့ၢ်ဂ့ၤနၤ, ဧၢ မၤကရီ မၤကရီ အဝဲဒုးပှၤထံၣ်ပတၢ်လီၢ်တၢ်ကျဲလံနၤ, တဘျီန့ၣ်နၤထီၣ်လီၤတဲဝဲ မ့ၢ်တုၤဖဲလဲၣ်တုၤဖဲလီၤဒုးတဲတဘၣ်ဘၣ် လၢလီၢ်ခံန့ၣ်နၤဧၢ ပှၤသ့ၣ်တဖၣ်နၤလူၤတဃိသ့ၣ်ဒီးယီၤတဲဝဲ တဘျီန့ၣ်နၤ ထီၣ် ထီၣ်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  မ့ၢ်တုၤဖဲလဲၣ်တုၤဖဲလီၤဒုးတဲတဘၣ်ဘၣ်နၤဧၢ, ပကတဲဝဲဒၣ်လၢလီၢ်ခံတဖှဲးဒီး လီၢ်ခံတဖှဲးန့ၣ် မ့ၢ်ဒၣ်ဂုၢ်ဖးဒိၣ်အပှၤတဲဝဲ, ဂုၢ်ဖးဒိၣ်အပှၤမးတကးဘၣ် နီၢ်သ့ၣ်ဃံၣ်အပၢ်ဒီးပၢ်ဒီးယ့ၤတဲဝဲ, အိၣ်မးဂၤ 20 ဘျဲၣ် 30 တဲဝဲ, ဒီးကျိဒီးဝၣ်ဒီးပျၢ်ဒီး ဒဲးချံစိပြးနၤ, ဒီးပှၤသ့ၣ်တဖၣ်အံၤဒီး ကုၢ်လီၤမ့ၣ်အူဒီး လီၤပ့ၤဘၣ်ဖၢဒ်လီၤအံၤ, မ့ၢ်ခီၣ်လီၢ်ဒုးအိၣ်ဝဲ, သနာ်က့အနီၢ်ကီၢ်ဒုးကဘၣ်ထံၣ်နၤ တထံၣ်ဘၣ်ဂၤတယၤတဘၣ်လဲၣ်နၤ, ကဲ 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 လူၤဃိထီၣ်ဖဲပှၤခီၣ်လီၢ်ဂၤအံၤ, တၢ်ဝဲဒုးတမ့ၢ်ပှၤပိာ်ခွါခီၣ်လီၢ်ဘၣ် ကဘၣ်မ့ၢ်ပိာ်ခွါအၢပိာ်မုၣ်ခီၣ်လီၢ်လီၤ, သးဖိမုၣ်ခီၣ်လီၢ်လီၤတံၢ်လံ, ကဲ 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 မၤကရီမၤကရီနၤ, တဘျီန့ၣ်နၤ ထီၣ်လူၤတၢ်လၢအစ့ၣ်လီၤဒီး ထီၣ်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 ဒီးတဖျဲးဖိနၤဧၢ, ကွၢ်ကၠိဝဲလၢအယံၤန့ၣ်, နီၢ်သ့ၣ်ဃံၣ်န့ၣ် ဒီးလီၤဃံၤလီၤဃိးဒီးပှၤမိၢ်ယၤနၤ လီၢ်ခံကျိပာ်အိၣ်လီၤလံနၤ, တဘျီန့ၣ်နၢ်ဟူထီၣ်လၢနီၢ်သ့ၣ်ဃံၣ်အပၢ်ကလုၢ်လီၤ, ဖိမုၣ်ဧၢ, အိၣ်ခိးဖဲန့ၣ်, စံၣ်ပိာ်ပှၤအၢသံလိၣ်သံခံတဂ့ၤ, လုၢ်ဒိၣ်အီၣ်နၤဒီးဒိၣ်လၢနမိၢ်နပၢ်စုဘူးဒီးနမိၢ်နပၢ်မးန့ၣ် နကွၢ်န့ၢ်အမဲာ်သၣ်နီတစဲးလၢၤဘၣ်မ့ၢ်ဝဲလဲၣ်နၤ, ပှၤတဘျီန့ၣ်နီၢ်သ့ၣ်ဃံၣ်န့ၣ် ကွၢ်ဃီၤဒီးကၠီၤမုၢ်ဂီၤန့ၣ်နၤ, ကၠီၤဧၢ မၤခီၣ်မ့ၢ်ချ့ မၤခီၣ်မ့ၢ်ချ့နၤ, တဘျီန့ၣ်ထီၣ်ဝဲတုၤလၢတၢ်လူၢ်လီၤန့ၣ်တဲဝဲ တဘျီန့ၣ်နၤဧၢ တၢ်မ့ၢ်ဘၣ်တဲန့ၣ်နီၤ တၢ်လီၢ်တၢ်ကျဲဒီးန့ၣ် တလဲၤဘၣ်နီတဘျီဘၣ်တဲဝဲ, ဒ်သိးစိလူၢ်လီၤဆီဒ်န့ၣ်တဲဝဲ, တဘျီန့ၣ်နၤဧၢ လၢလီၢ်ခံဒီးကျိပာ်အိၣ်ဒီးပှၤကိးဃါဒီးပှၤလူၤထီၣ်ဒီးပှၤတရီနၤ, ကၠီၤမုၢ်ဂီၤမ့ၢ်ဂ့ၤ နီၢ်သ့ၣ်ဃံၣ်မ့ၢ်ဂ့ၤ, အပုၢ်ဒ့မ့ၢ်ဂ့ၤ ဖါတံၢ်မ့ၢ်ဂ့ၤတဲဝဲ ကရီကဒးဂုၤသးသမူလီၤန့ၣ် လီၤတၢ်လ့ၣ်လံတၢ်ကပၤလိၤတဲဝဲ တဘျီန့ၣ်နၤ ကျိတိကျိတိကျိတိနၤဧၢ, မ့ၢ်တုၤဖဲလဲၣ်တုၤဖဲလီၤဒုးတဲတဘၣ်ဝဲတဲဝဲ, ကွၢ်ဃီၤဝဲဒၣ်လၢပကတဲမးနီၤ, နီၢ်သ့ၣ်ဃံၣ်အပၢ်ဖှဲးသ့ၣ်တဖၣ်န့ၣ် လဲၤထီၣ်တုၤဖဲတၢ်လူၢ်ပျိၢ်ခိၣ်လီၤန့ၣ်, အၢအၢဂ့ၤဂ့ၤမးခိၣ်ဒီးယ့ၢ်လီၤနၤ, ပှၤသ့ၣ်တဖၣ်ဒုးတလိၣ်လူၤလၢၤဘၣ် ပျဲၢ်သ့ၣ်ဘီၣ်သ့ၣ်ဧၢ, သးတၢ်ဆိကမိၣ်မဲာ်ကမၣ်ဘၣ်န့ၣ် ပှၤမ့ၢ်မူဒုးကမူက့ၤဝဲဒၣ်ဖဲကၠီၤမုၢ်ဂီၤတဂၤလီၤ, မ့ၢ်ပှၤဃၣ်ဃၢၤသ့ၣ်တဖၣ်ဒုး သးဆိကမိၣ်ဒုးတမူဘၣ်လၢၤဘၣ်, နကွၢ်လီၤကွၢ်ဒ်တၢ်ကွၢ်ပူၤဒီးလီၤဆီနၤတဘိဝဲတဲဝဲ, ကွၢ်လီၤန့ၣ် ဒ်သိးတလၢာ်မဲာ်ဒီးယ့ၢ်လီၤတဲဝဲ တဘျီန့ၣ်နီၤ ဘၣ်ဃးလၢနီၢ်သ့ၣ်ဃံၣ်အပၢ်တဂၤန့ၣ် ဆ့ၣ်နီၤနီၤဆီၣ်လီၤပၠးတခါန့ၣ်နၤဧၢ, မဲာ်ထံလီၤပၠးတဘိ တဘိတဘိနီၤ, သးဖိမုၣ်ဒုးဘၣ်ဒီးကသံလံ, အဝဲဒီးမၤတဘၣ်ဘၣ် ကဲ ပကလူၤဃုကွၢ်တဘျီဖိ, လီၤကွၢ်ကယီကယီ, တုၤဖဲတၢ်ခီၣ်ထံးဒီး မ့ၢ်ကသံဧါမ့ၢ်မူဧါ, မ့ၢ်ထံၣ်ဒီးပကမၤဘူၣ်မၤဘါထီၣ်က့ၤ မ့ၢ်တထံၣ်ဘၣ်ဒီးတလူၤညီလၢၤဘၣ်, သနာ်က့န့ၣ်ဒီးသံဒိၣ်ပှၢ်ဒိၣ်အံၤ တဘျီန့ၣ်နီၤ ဘၣ်ဃးလၢနီၢ်သ့ၣ်ဃံၣ်အပၢ်န့ၣ် ဒီးအဖှဲးသူၣ်ဖှဲးသးဂၤ 20 ဘျဲၣ် 30 န့ၣ် လီၤဝဲတၢ်လူၢ်ကပၤလီၤတဲဝဲ, တဘျီန့ၣ်နၤ လီၤ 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 လီၤနၤ ပှၤလူၤဃုဝဲနၤဧၢ, ပှၤလီၤတလ့ၣ်လီၢ်မတၤတလ့ၣ်လီၢ်ဒုး ပှၤဃုဝဲ ပကမ့ၢ်ဘၣ်တဲလၢဖုၣ်န့ၣ်မ့ၢ်နီၤ ထံၣ်လီၤ, သနာ်က့လၢပှၤကညီန့ၣ်ထံၣ်ဝဲဘၣ် လီၤဆီဒ့ၣ်ယံာ်ဒ့ၣ်ဒိၣ်ထီၣ်လီၤတဲဝဲ ပှၤတဘျီန့ၣ်နီၤ ဘၣ်ဃးလၢ အဝဲဒၣ်နီၢ်သ့ၣ်ဃံၣ်အပၢ်ပျဲၢ်နၤဧၢ မၤသးတၢ်လဲၤခီဖျိအိၣ်သ့ၣ်တဖၣ်န့ၣ်နၤ, အပှၤတမ့ၢ်ဝဲနၤသထ့, နတဲဒုးသးကွၢ်ဘၣ်ဒီးဒုးတလိာ်ညါဘၣ်နၤ, အ့ဟ့ၣ်တလိာ်ညါဘၣ်ဒ်လဲၣ်, နဲကွၢ်လီၤကွၢ်လၢယအိၣ်အံၤဒ် အဝဲဒုးကဲထီၣ်ဘၣ်, ဆိကမိၣ်ဒုးလီၤတဲာ်ဒုး တအိၣ်မူဘၣ်နီတဂၤလၢၤဘၣ်ဒီး, တဘျီန့ၣ်နၤ ဝံထီၣ်ဝဲအဒီလၢလီၢ်ခံလီၤန့ၣ်, လဲၤဃီၤဝဲလၢအပျဲၢ်ခီၣ်ထံးနီၤ စုက့စုထွဲအိၣ်တဲဝဲ ကွၢ်ဃီၤဒံး အတၢ်န့ၣ်နၤ န့ၢ်ပၠးလၢတၢ်လူၢ်လီၤဆီမးတကးဘၣ် တၢ်လူၢ်ကပၤဒီးဒ်သိးလၢာ်လ့လဲၤလဲၤတဲဝဲ, အၢအၢဒီးတၢ်လီၢ်တၢ်ကျဲတီၤဒုး လဲၤဃုအီၤညီဘူၣ်ပၠးလီၤ, လီၤတလ့ၣ်လီၤနၤ က့ၤနီၣ်တုၤလၢၤဝဲလဲၣ်, ကဲ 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 အဝဲဒီးမၤတဘၣ်ဘၣ် တၢ်ဆၢကတီၢ်တအိၣ်ဘၣ်နီၤ သုးထီၣ်က့ၤသး သုးထီၣ်က့ၤသး သုးထီၣ်က့ၤသးတဲဝဲ တဘျီန့ၣ် ကိးဖှိၣ်ဝးဖှိၣ်အဘျီန့ၣ် သုးထီၣ်က့ၤအသးလီၤနီၤ, ပကတဲလီၤလၢကၠီၤမုၢ်ဂီၤတဘျီဖိနၤ, ကၠီၤမုၢ်ဂီၤန့ၣ် တဲဝဲဒၣ်သးပ့ၤနီၣ်သးဒီးယ့ၢ်လီၤတဲဝဲ, လီၤတလ့ၣ်တၢ်န့ၣ် ဘုးတၢ်ဝဲဒၣ်လၢ သ့ၣ်ပကတဲမးနီၤ အဒ့အါအါတီၤလိၤန့ၣ် တဘျီန့ၣ်နၤ နီၢ်သးကယီ ကယီကယီနၤ ပှၤမုၢ်ဒုးမၤသးထူထီၣ်လံတဲဝဲ, တဘျီန့ၣ်နၤ အ့ဟ့ၣ် ပှၤလူၤသးဟဲဖဲသးစံၣ်ဆၢကတီၢ်န့ၣ်, သးစံၣ်မူၤဝဲသးဒ့မုၣ်နီၢ်သ့ၣ်ဃံၣ်အစုဒံး, အံၤဒီးသးဖါတံၢ်ဒီးသးဒ့ဖိအိၣ်ဖဲလဲၣ်, ဝံၤတဘျီန့ၣ် ဝဲလူၤကွၢ်ခိၣ်ကွၢ်ဃၢၤဝးဝးဝးလီၤန့ၣ် ကစၢ်အိၣ်ဒီးသ့ၣ်ဖးဒိၣ်ခံန့ၣ်ဝဲလီၤတဲာ် ကမၣ်လၢာ်ဘျီ နတဘျီန့ၣ်နီၤ မၤတဘၣ်လီၤယဲၢ်ဘၣ်, ကွၢ်လီၤကၠိတၢ်ဖဲတၢ်ခိၣ်တၢ်ဃၢၤန့ၣ်နီၤ သ့ၣ်ဖိဝၣ်ဖိတဒိၣ်တဆံးအိၣ်လီၤ, အဝဲဒုးမ့ၢ်စံၣ်လီၤဖဲသ့ၣ်ခီၣ်ထံးဒုးစံၣ်လီၤတသ့ဘၣ်, ဘၣ်မနုၤဃိလဲၣ် သ့ၣ်န့ၣ်ဒိၣ်တလၢတဲဝဲ, ကဘၣ်ညိဝဲဒၣ်လၢအဂၤတခိၣ်ဒုး ဆိကမိၣ်ဝဲကဘၣ်ညိလီၤ မ့ၢ်ညိဝဲဒုးညီဘၣ်နၤ တဘျီန့ၣ်နီၤ ကၢတအံၤဝဲထၢဘၣ်ဘၣ်နၤ ခးတ့ထီၣ်ဝဲဘၣ်ဘၣ်လီၤန့ၣ် ညိဝဲသ့ၣ်ခံဝၣ်ခံလီၤတဲဝဲ, လီၤတၢ်ဝဲမ့ၢ်လီၤတလ့ၣ်အီၤဒဲးဘၣ် ပြးတၢ်ပြးတၢ်ပြး ပှၤမၤသးတုၤဝဲကီးလၢဒ်တကိးညါတကဲး, တဘျီလူၤကိးကၠိဒၣ်လံ နၤလီၤဘှံးလီၤတီၤလီၤယဲနၤဧၢ ကလူးတသီၣ်သီၣ်တသီၣ်သီၣ်တဝဲ, ဒ့မုၣ်နီၢ်သ့ၣ်ဃံၣ်, ဖါတံၢ်, ပုၢ်ဒ့နၤ, တၢ်အိၣ်မၤဘှ့ၣ်ယုာ်နီၤ လီၤဂာ်တၢ်တကိးဆၢအီၤနီတမံၤဘၣ်နၤ, တဘျီန့ၣ်လီၤဒီးယ့ၢ်လီၤ တၢ်လီၤဖဲတၢ်ခီၣ်ထံးဒီးတူၢ်ဝဲဒၣ်ဝဲဒီး မၤသးဘူးထီၣ်ဒုးဘူးထီၣ်ဘူးလီၤလံနၤ တဘျီန့ၣ်လၢလီၤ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  တၢ်အုးဝဲတၢ်ခီၣ်ထံးလီၤန့ၣ် နၤအၢ, သ့ၣ်ဒိၣ်ကျိၤသွါလဲလဲတဝဲ, မၤသးဒ်သိးပကတဲမးဒီး, တၢ်ကသွံသ့ၣ်တဖၣ်န့ၣ် နၤထီၣ်ဝဲကယီ, ကယီကယီနၤ, လူၤကိး လူၤကိး လူၤကိးဖဲနာ်က့သ့ၣ်န့ၣ် တနၢ်ဟူလီၤပှၤကိးဆၢအီၤနီတဂၤဘၣ်တဝဲ တဘျီလၢသူၣ်အ့န့သးအ့န့အီၤလီၤန့ၣ်နၤဧၢ နၤပှၢ်မၤသးဒ်သိး ကိးပသူစၢၤထီၣ်လၢကလုၢ်ဖးဒိၣ်တထံၣ်တဝဲ, ပုၢ်ဒ့, ဒ့မုၣ်နီၢ်သ့ၣ်ဃံၣ်နီၤ, တဘျီန့ၣ်လီၤဂာ်တၢ်ကိးဆၢအီၤသီၣ်တခါတဝဲ, သးအိၣ်လၢအံၤကၠီဧၢနၤ, နၢ်ဟူဝဲန့ၣ် အကလုၢ်န့ၣ် မၤသးဒ်သိးနီၢ်သ့ၣ်ဃံၣ်တကဲးကဲး တမ့ၢ်နီၢ်သ့ၣ်ဃံၣ်ဘၣ်တကဲးကဲးတဝဲ, အိၣ်ဒီးပှၢ်ဖးဒိၣ်ဒီး မ့ၢ်ကီးတသီၣ်တသဲဒီး သီၣ်ထီၣ်ပှၤပှၤမုၣ်ကလုၢ်တဂၤနၤ, အ့ဟ့ နၤန့ၣ်သးဒ့မုၣ်နီၢ်သ့ၣ်ဃံၣ်ဧါဒီး, သးအိၣ်ခိးနၤလၢအံၤ အိၣ်ခိးဖဲန့ၣ်ဒီး ပီကၠိတၢ်လံနၤ သးဒ့ဖိဒီးဖါတံၢ်ခံဂၤန့ၣ်မး, ထံၣ်လီၤဘၣ်ကၠီဧၢ သးဘၣ်ဒိလံတဝဲနၤ, ပှၢ်တဘျီန့ၣ်နၤ လဲၤဃီၤဝဲဒၣ်တယဲလီၤ ဖဲတၢ်ကလုၢ်သီၣ်နီၤ, နီၢ်သ့ၣ်ဃံၣ်ကလုၢ်သီၣ်တၢ်ကိးဆၢန့ၣ်တဝဲ တဘျီန့ၣ်ဖျီ, ဖျီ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 တဖျဲဖိနၤ, ဒီးအိၣ်မးဘှ့ၣ်ယုာ်ယၤလီၤ, ဒီးဖျီဒ့မုၣ်နအိၣ်ဖဲလဲၣ်, အိၣ်လၢသ့ၣ်ဖးဒိၣ်အကိပူၤအံၤကၠီတဝဲ, လဲၤဝဲန့ၣ်တဝဲဘူးထီၣ်, ဘူးထီၣ်ဘူးထီၣ်နၤ, ကွၢ်ဝဲဒ်န့ၣ် ဒီးအုၣ်ဒီးတၢ်မုၣ်ပှၢ်တဂၤ ကလုၢ်လီၤဂာ်ဒီးနီၢ်သ့ၣ်ဃံၣ်န့ၣ်တဝဲ, ခိးဖုရူနၢ်ဖးရါနၤဧၢ တၢ်ကူတၢ်ကၤဒုးလီၤဂာ်နီၢ်သ့ၣ်ဃံၣ်န့ၣ်, သနာ်က့န့ၣ် အမဲာ်သၣ်နီၤ, စုမ့ၣ်ခီၣ်မ့ၣ်န့ၣ် မ့ၣ်ဖးထီတဝဲ တလီၤဂာ်နီၢ်သ့ၣ်ဃံၣ်ဘၣ်နၤဧၢ, မၤသးတၢ်ကူတၢ်ကၤန့ၣ်, တၢ်ကူတၢ်ကၤန့ၣ်, ဒ်သိးဝဲ, ပကတဲမးနီၤ တစိၢ်ဃီဒီးနီၢ်သ့ၣ်ဃံၣ်လီၤနၤ, အ့ ဒီးဖျီ, နတၢ်ကူတၢ်ကၤဒီးနီၢ်သ့ၣ်ဃံၣ်ဒီး နကစၢ်ဒီးသးပှၢ်တဃဲၤ တမ့ၢ်နီၢ်သ့ၣ်ဃံၣ်ယါလဲၣ် အဝဲနံၤထီၣ်ဝဲဒ်န့ၣ် သီၣ်မးခံကထၢသၢကထၢ ခံကထၢသၢကထၢနီၤ, သးအိၣ်ဖဲတၢ်လီၢ်တၢ်ကျဲတက့ၢ်အံၤ, ပှၤမ့ၢ်ဟဲဘၣ်တဂၤဂၤန့ၣ် ဟးထီၣ်ဘၣ်တညီလၢၤဘၣ်နၤ, တၢ်လီၢ်တၢ်ကျဲအံၤလၢသံၣ်ဖးဒိၣ်ပှၢ်ဖးဒိၣ်ပူၤ, အဝဲသးကဲဝဲဒၣ်ဒ်သိးတၢ်ဝံတၢ်နါတဒုလီၤ. ဘၣ်အီၣ်သူအီၣ်ကလီၤနၤလီၤဝဲ. ပှၤတဘျီန့ၣ်နီၤ အဝဲဟဲညိမး ချ့မး ဟဲစံၣ်မး တအိၣ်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 နၤ. တဘျီန့ၣ်ဒီး ဘၣ်ဃးလၢ ပကတဲဘၣ်နီၤ ကၠီၣ်မုၣ်ဂီၤန့ၣ် သ့ၣ်ညါဘၣ်လံ အဝဲဒုးကဘၣ်မ့ၢ်သးဒ့မုၣ်တၢ်ဒုးအီၤ မ့တမ့ၢ်ဘၣ်န့ၣ် ကအီၣ်ဝဲသးဒ့မုၣ်မ့ၢ်လီၤန့ၣ် ကလိၣ်ထီၣ်သးလၢသးဒ့မုၣ်ဒီးလီၤတံၢ်လံ. တဘျီန့ၣ် ခးလီၤဘိးဘိးဒီးယ့ၢ်လီၤနၤဧၢ, ဟဲဖုစၢၤဝဲကၠီၣ်မုၣ်ဂီၤန့ၣ် ဆိကၠီၣ်မုၣ်ဂီၤတယါဝဲမဲာ်တကိးန့ၣ် ဖးလီၤထံခံထၢ, ပှၤဘၣ်နီတမံၤဘၣ်နၤဧၢ, တရူးထီၣ်ခိၣ်တရူးနၢ် ကျိၣ်ထီၣ်မဲာ်သၣ်ချံန့ၣ် မဲာ်လီၤစဲးခီၣ်လီၤစဲး မဲာ်သၣ်မၤဝါဟးတဝဲ, မဲာ်သၣ်သူသူသ့ၣ်တဖၣ်န့ၣ် တအိၣ်နီတအိၣ်ဘၣ်နၤ. တဘျီန့ၣ် ကၢၤဒီးကၠီၣ်မုၣ်ဂီၤလံ ဆူၣ်မးတဝဲ, ပှၤဒဲးဝဲကၠီၣ်မုၣ်ဂီၤ ကွၢ်ဝဲကၠီၣ်မုၣ်ဂီၤ ကၠီၣ်မုၣ်ဂီၤထိးထီၣ်ယ့ၢ်လီၤတဝဲ, ကၠီၣ်မုၣ်ဂီၤထိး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 တဖျါဖိနၤဧၢ, ပှၤတၢ်စိတၢ်ကမီၤဆူၣ်ထီၣ်ယ့ၢ်တဝဲ, ပှၤတဘျီန့ၣ်နၤ နၢ်ဟူထီၣ်က့ၤလၢတၢ်ကလုၢ်သီၣ်တခါတဝဲ ဟ့ မၤပ့ၤပိာ်သးကၠီဒ်န့ၣ်တဂ့ၤနၤ, ပှၤကွၢ်ဝဲမိၢ်နီၢ်နီၢ်လီၤန့ၣ်တဝဲ မ့ၢ်ဝဲဒၣ်လၢအပုၢ်ဒ့ ပာ်ထီၣ်ယ့ၢ်နီၤ ဖါတံၢ်ဟံးပာ်ထီၣ်ယ့ၢ် နီၢ်သ့ၣ်ဃံၣ်ဒီးပာ်ထီၣ်ယ့ၢ်တဝဲ, ဒီးဖျီပုၢ်ဒ့ တၢ်ဒုးဆိကမိၣ်သးလၢနီၢ်သ့ၣ်ဃံၣ်ဒီး အပှၤတမ့ၢ်နီၢ်သ့ၣ်ဃံၣ်ဘၣ် တၢ်ဝံတၢ်နါတကလုာ်လီၤဘၣ်ထီၣ်ကၠီ, ပှၤတဘျီန့ၣ်နၤ ဟဲစံၣ်ယဲၢ်လံနၤဧၢ ပုၢ်ဒ့နၤတဝဲ, ဟဲစံၣ်မးတအိၣ်တအိၣ်တအိၣ်ထိးလံ, တၢ်နါ တၢ်နါမုၣ်ပှၢ်န့ၣ်ဆူၣ်မးတဝဲ, ပှၤထိးဝးတဲ ပှၤထိးဝးတဲ ပှၤထိးဝးတဲတဖျါဖိနၤဧၢ ဖါတံၢ်သ့ၣ်တဖၣ်နၤဧၢ ထုးထီၣ်တီၢ်ပျိခးတဝဲ, ပှၤကနၣ်ဝဲတလိၤညါလီၤနၤဧၢ တၢ်ဂံၢ်တၢ်ဘါလီၤစှၤထီၣ်ယဲၢ်လံနၤ, ကၠီမုၣ်ဂီၤန့ၣ်နၤဧၢ လူၤပျ့ၤန့ၢ်ဝဲနၤ မ့ၢ်ကၠီလီၤဒံၣ်ဒီးမုၢ်ဂၤသ့ၣ်ဃံၣ်လၢကျၢၤကျၢၤတဝဲ, ကၠၢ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 ဝဲဒီးပုၢ်ဒ့ခံဂၤန့ၣ် မၤလီၤယလီၤတၢ်နါမုၣ်ဂၤန့ၣ် ဟိးဂဲၤတန့ၢ်လၢၤဘၣ်တဝဲ ဟိးန့ၢ်ဖဲခိၣ်သၣ်ဃံဖျၢၣ်လီၤနီၤ ဃ့ကညးတၢ်လံနၤ, မၤသံယၤတဂ့ၤ မၤသံယၤတဂ့ၤ, မ်ဆိဃုအီၣ်ဃာ်ဝဲဒၣ်လၢသံၣ်ဘိးပှၢ်ပူၤနီၤ ဟဲဘၣ်ဝဲသးတၢ်လီၢ်တၢ်ကျဲအံၤ, အီၣ်ဒုးလၢာ်ဘျုးဂၤလံနၤ နသုသ့ၣ်တဖၣ်အံၤနၤဧၢ တၢ်စိတၢ်ကမီၤ ဘၣ်ဃးလၢတၢ်ဂ့ၤတၢ်ဝါအိၣ်လီၤသုလိၤလီၤယဲၢ်လီၤမုၢ် အီၣ်နသုတန့ၢ်ဘၣ် မၤနသုတမံၤတမံၤနာ်က့သ့ၣ်န့ၣ် တန့ၢ်နီတမံၤဘၣ်နၤ, အဝဲပျၢ်ယၤ ပျၢ်ယၤနၤ နသုဟးဖျိးကျဲတမ့ၢ်ယၤဒီး ဝံၤတဘျီန့ၣ်ဒီး ကၠီမုၣ်ဂီၤန့ၣ်နၤ ဒီးပုၢ်ဒ့ကွၢ်လီၤယဲၢ်ခီယဲၢ်ခီနၤ, ပှၢ်ဖါတံၢ်ဟဲနၤ ဟဲဃီၤလၢကၠီမုၣ်အိၣ်န့ၣ်ဃဲ, တဲအီၤတဲအီၤ ဘၣ်သ့ၣ်ဒီးဝဲလိၣ်, အဝဲပျံၤတၢ်ဝဲဖုးတၢ်ဒံးဒီး အဝဲဃ့ဝံသးစူၤတၢ်ယါအံၤဒီး ကကဲထီၣ်ညီပတၢ်မၤစၢၤမံၤမံၤဧါဒီးတဲတဘၣ်ဝဲနၤ ဖိဒိၣ်, အီၣ်မံၤထီၣ်က့ၤဘၣ်တံၢ်, ကွၢ်ဃီၤလၢနီၢ်သ့ၣ်ဃ့ၣ်ဧါန့ၣ် နပျံၤတၢ်ဖုးတၢ်လီၤဝါလၢာ်ဘျီလီၤ. တဘျီန့ၣ်နီၤ ကၠီမုၣ်ဂီၤတဲဝဲကဲ ဖံ အဝဲဟးဖျိးကျဲလီၤမးနီၤ ကျဲအိၣ်ဖဲလဲၣ်ပထံၣ်ဘၣ်, အံၤဒီးပတၢ်ဘူၣ်တၢ်ကၢ်ဂ့ၤဒီးယံၤ လီၤတဲာ်န့ၣ်တဘိဘၣ် တုၤဖဲနတၢ်လီၢ်တၢ်ကျဲအံၤ, သနာ်က့န့ၣ် ပက့ၤလၢပကစၢ်ဒူကစၢ်တဝီန့ၣ်နီၤ တဝီန့ၣ်အမံၤကန့ၣ်ယါန့ၣ်, သနာ်က့န့ၣ် ကဘၣ်က့ၤထီၣ်န့ၣ်နၤ တထံၣ်ပူၤနၢကျဲလၢၤဘၣ်အံၤ တၢ်လီၢ်တၢ်ကျဲတီၤအံၤ, ဒီးပကတဲမးနီၤ သ့ၣ်ဒိၣ်ကျိၤသီဒီးတၢ်ခုၣ်ယါအံၤ တထံၣ်ပူၤနၢကျဲဘၣ်နၤ, ပရၢၢ်ပစၢဝဲဒ်သိးကတုၤဝဲပတဝီချ့ချ့အဂီၢ်န့ၣ်ဒီး ပှၤတဘျီန့ၣ်ဒီး တဲထီၣ်က့ၤဝဲဒ်လဲၣ်, ကဲ အဝဲဃဲလီၤယၤမးနီၤ ဃဲလီၤယၤပျံၤခဲလၢာ်ဘျီန့ၣ်, ပိာ်ထီၣ်သးခံတကိးဘျီန့ၣ် သုကွၢ်နီၣ်ကွၢ်ဃာ်တၢ်ကဘၣ်လီၤ. ကလီၤတံၢ်အါထီၣ်ဖံ, လီၤတံၢ်လီၤ လီၤတံၢ်လီၤဖံလံ, နလိၤအံၤတၢ်ပံတၢ်ကျၢၤတၢ်ဂ့ၤတၢ်ဝါအိၣ် ဖံဂဲၤနၤနာ်က့န့ၣ် ဂဲၤနၤတန့ၢ်ဘၣ်. အဝဲဒီးဖံကနဲၣ်ပၠးသု နသုက့ၤထီၣ်လိၤလိၤန့ၣ် သုက့ၤထီၣ်ကဘၣ်လီၤ. ပှၤတဘျီန့ၣ်နီၤ ကၠီမုၣ်ဂီၤန့ၣ် ကနၣ်တဖျါဖိလီၤဒၣ်, ကဲဖံ အဝဲအိၣ်ဒံးအဂၤတမံၤဒံး ယအဲၣ်ဒိးတဲနၤဒ်အံၤမးနီၤ, နကဲတၢ်ဝံတၢ်နါ နလိၣ်ထီၣ်သးလၢပှၤကညီဒီးသ့ဒီးယလီၤ. သနာ်က့န့ၣ် ပှၤဟးဃုအီၣ်ဃုအီၣ်တၢ် မ့ၢ်ဘၣ်ကျဲဖဲမ့ၢ်ဂ့ၤ, ကဲထီၣ်သးတမံၤဂ့ၤတမံၤဂ့ၤမ့ၢ်ဂ့ၤန့ၣ်, အဝဲသနာ်က့န့ၣ် နမၤဆူးမၤဆါပှၤညီတဂ့ၤအီၤ. ပှၤဖံသးပှၢ်တၢ်နါမုၣ်အလီၢ်သ့ၣ်ညါနၤနၤ, ကဲ ပှၤဟးဖျိးလၢသးတၢ်လီၢ်တၢ်ကျဲ မၤပံၤပိာ်ပှၤညီတန့ၢ်ဘၣ်န့ၣ် ဖံအၢၣ်လီၤအီလီၤနၤဒၣ်ဝဲ, သနာ်က့န့ၣ် တကၠိၢ်ဘျီန့ၣ် ပှၤကလူၤပိာ်သုခံလီၤ. အံၤ ဖံလံၤမုၣ်တဂၤန့ၣ် ဘၣ်တၢ်ကိးမံၤလၢနီၢ်သ့ၣ်ဃံၣ်တမ့ၢ်ဧါနီၤ. ဝံၤဒီးသ့ၣ်ညါလၢဒ့မုၣ်ဂၤနီၢ်သ့ၣ်ဃံၣ်အမံၤလီၤယါလဲၣ်နၤ. မ့ၢ်လီၤ အဝဲန့ၣ်မ့ၢ်တၢ်သးတၢ်အဲၣ်တီမုၣ်လီၤဖံ. ဖံသ့ၣ်ညါလီၤ ဖံသ့ၣ်ညါလီၤ. အံၤ ပှၤဟဲလီၤလၢတၢ်ကပၤတီၤလံ တယံာ်ဘၣ်န့ၣ် ကတုၤဖဲဖံတၢ်လီၢ်တၢ်ကျဲလီၤ. နာ်က့သ့ၣ်န့ၣ် ဖံကမၤတံာ်တာ်န့ၢ်သုအကျဲမးနီၤ. နာ်က့သ့ၣ်န့ၣ် က့ၤထီၣ်အံၤ ပိာ်ထီၣ်ဖံ, မ့ၢ်ချ့ဃ့လီၤဖံ. ပှၤတဘျီန့ၣ်နၤ လၢတၢ်ကရီကဒါနၤဧၢ နာ်ဝဲဖံတၢ်နါမုၣ်ဂၤယဲလီၤတဝဲ, ကျီတဲာ်က့ၤဝဲပျံၤမတၤခဲလၢာ်ဘျီန့ၣ်, ကဲဖံလံၤ ပိာ်ထီၣ်ဖံခံနီၤ ဖံခံနီၤ ပှၤဟဲလီၤလၢတၢ်ကပၤလိၤလံနၤ. တဘျီန့ၣ် ဘၣ်တဲလၢဖုၣ်န့ၣ် ပိာ်ထီၣ်ဖံသးပှၢ်ခံနီၤ ပိာ် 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 ပိာ်တဖျါဖိလီၤယ့ၣ်တဝဲ, နၢ်ဟူထီၣ်ဝဲလၢတၢ်ကလုၢ်သီၣ်လီၢ်ခံကဒၢ ကဒၢကဒၢနီၤ, မၤသးတီၢ်ပြါသးဒီးလူၤကိးသးယ့ၣ်တဝဲဒီး ပှၢ်ဒိၣ်ပှၢ်ထီဒီးတၢ်ကသွံထီၣ်ပၠးဒ်န့ၣ်တဝဲ. တဘျီန့ၣ် တိၢ်နီၣ်ဒီးထံကျိဖိတဘိစံးပျ့ၤဒီး ထံကျိဖိတဘိန့ၣ် စံးဧါတစံးဧါန့ၣ်တဝဲ ပှၢ်ညၣ်လံၣ်ယၤမ့ၢ်တဒီၣ်မတၤလဲၣ် နၤနကွၢ်ဒုးဖျါဆံးဆံးမဲာ်ဘီဘီလီၤယ့ၣ်လီၤ. ကဲဖံလံၤ အဝဲက့ၤထီၣ်လိၤလိၤဝဲထံကျိတဘိအလီၤတပၤအံၤနီၤ, က့ၤထီၣ်လိၤလိၤလီၤန့ၣ် နကွၢ်နီၣ်ကွၢ်ဃာ်တၢ်ကဘၣ်လီၤ. ကအိၣ်ဒီးပှၤဃုာ်လီၢ်လံၤဝဲန့ၣ်ခံဘ့ၣ်, ထံမိၢ်တရိးတဘိန့ၣ် ဘၣ်သ့ၣ်တဘိဃီဒ်အံၤလီၤ ကစဲးဃုာ်သးလီၤ. သနာ်က့နကွၢ်နီၣ်ကွၢ်ဃာ်တၢ်ကဘၣ်လီၤ. က့ၤထီၣ်နီၤ မၤယံာ်မၤနီၢ်သုသးလီၤတဂ့ၤ, လၢလီၢ်ခံဒီးဖံကတြီဆၢမၤတံာ်တာ်ပှၤသ့ၣ်တဖၣ်အကျဲဒံး, လူၤနသုမဲာ်ချၢန့ၣ် ပှၤသ့ၣ်ကမၤသံသုလီၤ. အဝဲမ့ၢ်ဒၣ် ဖံလံၤမုၣ်နီၢ်သ့ၣ်ဃံၣ်အပၢ်သ့ၣ်ဒီးအဒူၣ်အထၢလီၤ. က့ၤထီၣ် က့ၤထီၣ် က့ၤထီၣ်ကရီ က့ၤထီၣ်ကရီတဝဲ. ပှၤတဘျီန့ၣ်နီၤ ကၠီမုၣ်ဂီၤန့ၣ် ကိးထီၣ်သးဒီးဒ့မုၣ်ဖီထီၣ်ဒ့မုၣ်စုလီၤန့ၣ် ဒီးအပုၢ်ဒ့တဖၣ်တံၢ်ဂၤန့ၣ် ထီၣ်ဃီၤဝဲဒ်သိးဖံတၢ်ဝံတၢ်နါတဂၤန့ၣ် တဝဲနဲၣ်အီၤကျဲန့ၣ်ထီလီၤ. လၢလီၢ်ခံနၤနၤ ဖံတၢ်ဝံတၢ်နါန့ၣ်နၤ ဟဲက့ၤမၤတံာ်တာ်ပှၤသ့ၣ်တဖၣ်န့ၣ်အကျဲတဝဲ. ပှၤတဘျီန့ၣ်နၤ ထံၣ်ထီၣ်ဝဲဒၣ်ကၠီမုၣ်ဂီၤဒီး နီၢ်သ့ၣ်ဃံၣ်နီၤ ဒီးဖါတံၢ်ဒီးအပုၢ်ဒ့ခီၣ်လီၢ်လီၤန့ၣ် ကိးထီၣ်သးလံနၤဧၢတဝဲ ကၠီမုၣ်ဂီၤ, ကၠီမုၣ်ဂီၤ ပကတဲမးနီၤ အဝဲအဖိသၣ်မုၣ်နီၢ်သ့ၣ်ဃံၣ်အပၢ်ဒီးအဒူၣ်အထၢန့ၣ် ဟ့ လ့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 , အါ သထ့, တၢ်တခါဒုးကဘၣ်မ့ၢ်ပှၤခီၣ်လီၢ်လီၤ. အဘၣ်ဒီးပှၤသ့ၣ်တဖၣ်လီၤတဲာ်ဒုးတၢ်ဘူၣ်တၢ်ကၢ်ဂ့ၤယၤ, တၢ်ဘူၣ်တၢ်ကၢ်ဂ့ၤယၤဒီးတဲတဘၣ်ဘၣ်နၤ လ့လ့လ့. အဝဲဒုးဘၣ်သ့ၣ်သ့ၣ်န့ၣ် ခီၣ်လီၢ်မ့ၢ်အိၣ်ခါဒုးလိၤဒုး တယံာ်တမီၢ်ဒုးကဘၣ်တိၢ်နီၣ်ဒၣ်. ပှၤသထ့န့ၣ် ကိးဖှိၣ်သးဒီးပျဲၢ်နၤဧၢ, နီၢ်သ့ၣ်ဃံၣ်ပၢ်န့ၣ်နၤ, ကိးဖှိၣ်သးဒီးပျဲၢ်နၤ မ့ၢ်ဘၣ်တဲလၢဖုၣ်န့ၣ်နီၤ ဖှိၣ်လၢာ်လံလီၤန့ၣ်, တဲလိာ်သးဘၣ်နၢ်ဘၣ်နၢ်န့ၣ်, လူၤဃိဝဲဒၣ်နီၢ်သ့ၣ်ဃံၣ်ခီၣ်လီၢ်ဒီး ကၠီမုၣ်ဂီၤခီၣ်လီၢ်လီၤ တဲဝဲ. လူၤဃိဝဲဒီး ကၠီမုၣ်ဂီၤနီၢ်သ့ၣ်ဃံၣ်အခီၣ်လီၢ်တဖျဲဝဲနၤဧၢ, လူၤအယံၤန့ၣ် တဲဝဲ. တၢ်အိၣ်လၢသ့ၣ်ကြၢ်ပူၤတဒုဒီး, နံၤထီၣ်မးကၤ ကၤ ကၤ ကၤနၤ ဝ့ၢ်, အဂၤ 30 ဘျဲၣ်ဘျဲၣ်န့ၣ်နၤ ပတုာ်မၤကြၢး ဝ့ၢ်တၢ်နံၤသီၣ်ခါန့ၣ် သုကွၢ်လၢသ့ၣ်ခံန့ၣ်, ဝ့ၢ်တၢ်ဝံတၢ်နါဒီး, ကွၢ်ဝဲမုၢ်မုၢ်နီၢ်နီၢ်န့ၣ်နီၤ တၢ်ဝံတၢ်နါတဲဝဲ. နသုလဲၤဖဲလဲၣ်, တဲကွၢ်တဘျီဖိ, သုဟဲဖဲတၢ်လီၢ်တၢ်ကျဲဝဲအံၤ မ့ၢ်ဒၣ်သးတၢ်လီၢ်တၢ်ကျဲလီၤ, ကဘၣ်အီၣ်သုအီၣ်ကလီၤသုလီၤ. နသုအံၤ နသုအိၣ်ဖဲလဲၣ် တဲပျၢ်ကွၢ်တဘျီဖိ တၢ်လီၢ်တၢ်ကျဲဒီးအံၤ တထံၣ်ပှၤခိပှၤကညီလ့လိၤလ့ထီၣ်, တထံၣ်ပှၤကယူပှၤကညီဟဲကြီဘၣ်နၤ. မဲာ်သီၣ်မၤဝါပၢၤနီၤ. ပှၤတဘျီန့ၣ် ကၠီၤဘၣ်ဃးလၢနီၢ်သ့ၣ်ဃံၣ်အပၢ်နၤ ပှၤဒီးဖှဲးဒီးအါထီၣ်ယနၤ ပျံၤဒုပျံၤတၢ်လီၤက့မးနၤ တၢ်လီၢ်တၢ်ကျဲတီၤအံၤဒီး ပှၤတဟဲတုၤဒီးမုၢ်ဂၤကဟဲတုၤလဲၣ် နကွၢ်ဒ်အံၤပှၤခီၣ်လီၢ်အံၤ ပလူၤဃုပှၤညီလီၤ ဘၣ်တံာ်တာ်လီၤဝဲန့ၣ် တၢ်နါမုၣ် လၢနကစၢ်ကျိာ်နကစၢ်ကျါန့ၣ်နၤ ဟးယံၤကဒီးပှၤအံၤ မၤတံာ်တာ်ပကျဲတဂ့ၤ သးကလူၤသးဖိမုၣ်လီၤ သးဖိမုၣ်လၢသးအဲၣ်ဒိၣ်လီၤ သးကဘၣ်လူၤတုၤလၢအချုးလီၤနၤ ပှၤတၢ်နါမုၣ်အလူၤသ့ၣ်က့ၤနၤ ညီလီၤမၤဆီနၤ လံာ်နီၣ်ဒီးအမဲန့ၣ် မဲဒုးအိၣ်မးသူပ့ၤတလီၤဆီထီၣ်ဝဲအီၣ်တဘျုးတၢ်ယၤလီၤယံၤဘၣ်နၤ ကဘၣ်မၤတံာ်တာ်သုကျဲဝဲသု နသုဝဲမ့ၢ်ဒၣ်ပှၤအၢပှၤသီလူၤမၤသံတၢ် ပှၤသ့ၣ်တဖၣ်န့ၣ် ဒ်သိးကးကွဲးလီၤကစၢ်သးသမူအဂီၢ်ကန့ၢ်အဂီၢ်န့ၣ် ကဘၣ်စံၣ်ဝဲလီၤတမ့ၢ်အီၤ အဝဲဒုးသုကလူၤယါလဲၣ် ကဘၣ်မၤတံာ်တာ်သုလီၤနၤ ပှၤတဘျီဖံသးပှၢ်န့ၣ် ဟဲညိမးလၢ ပကတဲမးနီၢ် နီၢ်သ့ၣ်ဃံၣ်ဒီးပျဲၢ်နီၤ နီၢ်သ့ၣ်ဃံၣ်ဒီးပၢ်ပျဲၢ်သ့ၣ်တဖၣ်အကျါန့ၣ် တီပျိန့ၣ် ပာ်အိၣ်ထီၣ်လံနၤဧၢတဝဲ တၢ်ကလၢၤကမၢထီၣ်လံနၤဧၢ, အါအါအါနၤ, လၢလီၢ်ခံဒုးကဲနီၣ်သးဒ်လဲၣ်ဒုးတဲတဘၣ်ဘၣ်တဝဲ, ပှၢ်တဘျီန့ၣ်နၤဧၢ, ကၠီမုၢ်ဂီၤနီၢ်သ့ၣ်ဃံၣ်ဒီးပုၢ်ဒီးဖါတံၢ်ခံဂၤန့ၣ် နၢ်ဟူထီၣ်ကျိပိၢ်ဝၣ်ပိၢ်လီၤန့ၣ်, ဝ့ၢ် မၤချံနီၢ်ခီၣ်တစဲးဖိ, မၤချံနီၢ်ခီၣ်တစဲးဖိနၤ, ဖံတၢ်ဝံတၢ်နါတဂၤဒုး မူၤနီၢ်လီၤအံၤ, အိၣ်လၢပလီၢ်ခံနၤဧၢ, မၤတံာ်တာ်န့ၢ်ပကျဲဖးဒိၣ်ညါနၤ, ပှၢ်တဘျီန့ၣ်နၤ ဘၣ်ထီၣ်ကစၢၢ်လီၤကလိဒုးမၤသးအိၣ်အါလီၤဘၣ်နၤဧၢ, စံၣ်ပၠးပူၤကၢ, ပူၤကၢ ပူၤကၢတဝဲ ကွၢ်နီၣ်ကွၢ်ဃါဒီးတဘၣ်ဒံးဘၣ်, ထီၣ်ဝဲဖဲဒ်သိးဖံတၢ်ဝံတၢ်နါနဲၣ်ဝဲထံကျိဖိတဘိလီၤတဝဲ, တဘျီန့ၣ်ဒီးလီၤဃံၤနၤဧၢ, ဒီးလူၤဖ့ထုးသး က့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 ဒီးဖၠါပူၤလီၤနၤ, တလၢထီၣ်ဝဲန့ၣ်လီၤ. တလၢဘျီန့ၣ် ပကတဲလီၤလၢပကတဲမးနီၤ, ဖံတၢ်ဝံတၢ်နါဒီး နီၢ်သ့ၣ်ဃံၣ်အပၢ်သ့ၣ်တဖၣ်န့ၣ်နၤ, ဖံတၢ်ဝံတၢ်နါန့ၣ် ဘၣ်မနုၤအဃိလဲၣ် ပှၤဟးဝဲသ့ၣ်တဖၣ်န့ၣ်အကျါန့ၣ် ပှၤတၢ်သ့တၢ်ဘၣ်အိၣ်ဒီးယံၤတဝဲ ပှၢ်ဝဲခးဘၣ်ပူၤတံၢ်ပူၤတံၢ် ကနၣ်ဝဲတလိၤညါလီၤမးနၤဧၢတဝဲ, ဖံတၢ်ဝံတၢ်နါန့ၣ် ထိၣ်လီၤမၢ်က့ၤသးလီၤန့ၣ် လီၤမၢ်က့ၤဝဲဖဲန့ၣ်လီၤတဝဲ, ဝံၤတဘျီန့ၣ်နၤဧၢ, နီၢ်သ့ၣ်ဃံၣ်အပၢ်လူၤကွၢ်က့ၤဝဲနၤ, ဟ့ဟ့ အိၣ်ခိးအိၣ်ခိးနီၤ ပညိၣ်ကျိန့ၣ်နၤဧၢ ကဘၣ်လိာ်သး ကဘၣ်လိာ်သး, တၢ်ဝံတၢ်နါတဂၤထံၣ်လီၤဝဲ သုကွၢ်ဝဲဒ်တဝဲ, လူၤဃုက့ၤဝဲတၢ်ဝံတၢ်နါတဂၤနၤဧၢ တထံၣ်လၢၤဘၣ်နၤ, တထံၣ်လၢၤဘၣ်တၢ်ဝံတၢ်နါတဂၤအံၤ ကဲကဲကဲ ပကပိာ်ထီၣ်ဝဲသ့ၣ်တဖၣ်ခီၣ်လီၢ်တဝဲ တဘျီန့ၣ်ပိာ်လီၤ တဲဝဲပိာ်ပိာ်ပိာ်ဒီး မ့ၢ်ဘၣ်တဲလၢအဖုၣ်န့ၣ်တဝဲ, တနံၤဘၣ်တနံၤ တသီဘၣ်တသီဘျီန့ၣ်နီၤ ပှၤကွၢ်နီၣ်ကွၢ်ဃါတၢ်ဘၣ်လံ, နာ်က့ဒီးကဘၣ်က့ၤထီၣ်ဒုးဘၣ်တဘျုးသီလံတဝဲ တဘျီန့ၣ်ဒီး က့ၤထီၣ်ကဘၣ်ဝဲတဘျုးသီဆၢကတီၢ်န့ၣ် ကၠီမုၢ်ဂီၤန့ၣ် က့ၤထီၣ်ဘၣ်ဝဲတဝီတၢတၢလၢညါဖုသးပှၢ် မၤစၢၤလိာ်သးဒီးအီၤတဂၤန့ၣ် အတဝီတဝဲဒီးအလံၤခွါန့ၣ်မ့ၢ်နီၤ, ဝါ တဘျီန့ၣ်တိၢ်နီၣ်သးလံနၤဧၢ, ဝ့ၢ်ကွၢ်က့ၤဝဲဒီးသုလဲၤလီၤဒီဒူၣ်ဒီး ဟဲက့ၤထီၣ်က့ၤပူၤဂၤပူၤဂၤလီၤတယၤတဘၣ်န့ၣ်နၤဖုလံ အါ ပှၤတဲတဘၣ်ဝဲဖု, အဝဲကဲထီၣ်သး, ကၠီမုၢ်ဂီၤန့ၣ်တဲပျးဝဲဒီးတတီၤ တတီၤတတီၤတဝဲ, တဲပျးလီၤနၤ ကဟံးန့ၢ်တၢ်အိၣ်ဘှံးအိၣ်သါဖဲနီၢ်တနၤ ခဲမုၢ်ဆ့ၣ်ဒီးက့ၤထီၣ်နီၤ, လၢကစၢ်ဒူကစၢ်တဝီန့ၣ် ကဘၣ်က့ၤခီဖျိတဝီတဖျၢၣ်ခံဖျၢၣ်ဝဲဒံး, အဆၢကတီၢ်န့ၣ်တဝဲ ပှၤဒူဖိတဝီဃုအီၣ်ဃးထီၣ်ဟးက့ၤစံၣ်တဂၤတဝဲ, ပှၤဒူဖိတဝီက့ၤစံၣ်မး တီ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 နၤ, ဧၢ တဝီခိၣ် ဧၢ ဖုတဝီခိၣ်နၤ, ဧၢ ဒီးမၢလီၤဖုလံ, အါ ပှၤဝဲထီၣ်တဒူၣ်စှၤဝဲ ဘူးထီၣ်ဘူးလီၤပတဝီလံနၤဧၢ, အိၣ်မးဂၤ 30 ဘျဲၣ်ဘျဲၣ်န့ၣ်, ဟဲထီၣ်န့ၣ်နၤဧၢ, လီၤဂာ်တၢ်သူၣ်ဒိၣ်သးဖျိးဒီးသူၣ်ဟ့သးဟ့နီၤယ့ၢ်လီၤ, ဘၣ်ကဒီးတဝံတမျးတပှၤတဂ့ၤတဝါဟါဒီး တဘျီန့ၣ်ကၠီမုၢ်ဂီၤန့ၣ်သ့ၣ်ညါဝဲလံ, အဝဲတမ့ၢ်ပှၤဂုၤပှၤဂၤနီတဂၤဘၣ်, ကဘၣ်မ့ၢ်ဝဲနီၢ်သ့ၣ်ဃံၣ်အပၢ်အဖှဲးလီၤ, ဘၣ်တြီဆၢလီၤနၤ. တဘျီန့ၣ်ဒီး ကၠီမုၢ်ဂီၤန့ၣ် အဃ့ဝဲတၢ်ခွဲးတၢ်ယာ်ဖဲတဝီဖျၢၣ်န့ၣ်နီၤ, ဒ်သိးပကတဲမးတၢ်ကမၤစၢၤအဂီၢ်တဝဲ, တဘျီတဲသးဘၣ်နၢ်ဘၣ်နၢ်လီၤန့ၣ် နီၢ်သ့ၣ်ဃံၣ်နီၤ ခဲန့ၣ် ကၠီမုၢ်ဂီၤန့ၣ် ပာ်ခူသူၣ်အီၤမူနီၢ်နီၢ်လီၤ. အိၣ်တ့ၢ်ဝဲဖါတံၢ်ဒီး ကၠီမုၢ်ဂီၤဒီးပုၢ်တဂၤန့ၣ် ဒီးပှၤဒူတဝီန့ၣ် ကရၢကရိသးအိၣ်ဂၤ 20 ဘျဲၣ်ဘျဲၣ် 30 ဒီးယ့ၢ်လီၤတဝဲ, အိၣ်ခိးသဂၢၢ်ဃာ်ဝဲဒၣ် နီၢ်သ့ၣ်ဃံၣ်အပၢ်ခိၣ်န့ၣ်ဃဲနၤ, ပှၤတဘျီန့ၣ်နီၤ နီၢ်သ့ၣ်ဃံၣ်အပၢ်န့ၣ်နၤ အိၣ်လၢတၢ်ကပၤလိၤန့ၣ် ကွၢ်စံၣ်လီၤတဝီဖျါလၢနၤ ကဲ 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 ပျဲၢ်သ့ၣ်ဘီၣ်သ့ၣ် ပျဲၢ်သ့ၣ်ဘီၣ်သ့ၣ် အိၣ်ဘှံးအိၣ်သါနီၤ, အိၣ်ဘှံးအိၣ်သါလီၤန့ၣ် အဝဲပကလဲၤလီၤဖဲတဝီဖျါဒံး ဘၣ်သ့ၣ်သ့ၣ်န့ၣ် ပှၤသ့ၣ်တဖၣ်အံၤ ကနုာ်လီၤဖဲတဝီအံၤ စံၣ်ဒုတယံၤလၢၤဘၣ်, ကဟံးန့ၢ်တၢ်အိၣ်ဘှံးအိၣ်သါဖဲတဝီဖျါပူၤဒီးလီၤတံၢ်လံ, ကဲ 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 ဆ့ၣ်နီၤအိၣ်ဘှံးအိၣ်သါ ဆ့ၣ်နီၤအိၣ်ဘှံးအိၣ်သါနီၤ လၢအီၣ်မီၤထူအီၣ်မီၤခွါသ့ၣ်တဖၣ်န့ၣ် အီလီၤတဝဲ တဘျီန့ၣ်တဲအီၤသးဘၣ်နၢ်ဘၣ်နၢ်လီၤန့ၣ် အီဝဲမီၤထူမီၤခွါနၤ, ပှၤဆ့ၣ်နီၤအိၣ်ဘှံးအိၣ်သါနၤဧၢ, တဖျၢၣ်ဖိနၤ ပှၤ မုၢ်လီၤယၢၤဘီဘီလီၤန့ၣ် တဲအီၤသးဘၣ်နၢ်ဘၣ်နၢ်နၤ နုာ်လီၤဖဲတဝီပူၤလီၤတဝဲ, နုာ်လီၤဖဲတဝီပူၤတဘျီန့ၣ်ဒီး မၤသးဒ်သိးတဘူးထီၣ်ဘူးလီၤတဝီဘၣ်တဝဲ, ကွၢ်ကၠိဝဲလၢအမဲာ်ညါန့ၣ် ပှၤဆၢထၢၣ်တဂၤတဝဲ, ပှၤဆၢထၢၣ်တဂၤန့ၣ် မုၢ်တဂၤလဲၣ်န့ၣ် ဖဲကၠီၤမုၢ်ဂီၤအါကွါထးဝဲဖုတဂၤတဲဝဲ, ဟ့ၣ် တဖျီ, တၢ်သးပှၢ်အိၣ်လၢကျဲပူၤနီၤလဲၣ်. ဖိသ့ၣ်လံၤသ့ၣ် အဲၣ်ဒိးတဲပၠးသုတၢ်ဂ့ၢ်တၢ်ကျိၤဒ်အံၤ, နသုမၤလၢာ်နသုတၢ်ဆၢကတီၢ်တဂ့ၤမ့ၢ်နီၤ. နသုမ့ၢ်မၤလၢာ်သုတၢ်ဆၢကတီၢ်န့ၣ် နသုဟဲဒုးခီၣ်လီၢ်အိၣ်လီၤ. နသုမ့ၢ်က့ၤန့ၣ် ခီၣ်လီၢ်တအိၣ်နီတဂၤလၢၤဘၣ်. အဝဲအံၤ ကၠီၤထီၣ်က့ၤသုထၢၣ်ဖိမီၤဖိဒီးကျိဒီးဝၣ်လီၤန့ၣ် ထိလီၤက့ၤခိၣ်လၢ်လၢ်ကီတဘၣ်န့ၣ် က့ၤလီၤက့ၤဟီ. သုဟဲထီၣ်အံၤ ဘၣ်မနုၤအဃိလဲၣ်မ့ၢ်နီၤ, ဃုထီၣ်တၢ်သံဘိၣ်ထီၣ်ဒီးမ့ၤတဂ့ၤ, တဲဒီးမၤသံတၢ်စုၣ်မဲာ်ကဲၤမဲာ်ဘၣ်. ပှၢ်တဘျီန့ၣ်နီၤ ဘၣ်ဃးဒီးနီၢ်သ့ၣ်ဃံအပၢ်န့ၣ်နၤ ဆဲးအ့န့သးနီၤက့ၤ နကွၢ်ဝဲဒ်အံၤ, ပဖှဲၣ်သူဖှဲၣ်သါသ့ၣ်တဖၣ်နၤဒီးကျိဒီးဝၣ်ဒီဒူၣ်ဒီထၢ, နသူၣ်က့နသးပှၢ်လံဒီးနအိၣ်ညီဖဲကျဲပူၤအံၤနၤဧၢ, လီၤဂာ်နဘူၣ်နပံနကျၢၤဒုးမ့ၢ်ဝဲလဲၣ်, တဲပၠးဝဲတဘျီဖိ, ပှၤသ့ၣ်တဖၣ်နုာ်လီၤဖဲတဝီပူၤဧါ, ပိာ်ခွါန့ၣ်သၢဂၤ, လွံၢ်ဂၤန့ၣ်ပိာ်မုၣ်တဂၤ, ပိာ်မုၣ်တဂၤညၣ်ဘီၣ်ကတၢၢ်လီၤ, ပိာ်မုၣ်ဂၤန့ၣ်မ့ၢ်ဒၣ်သးဖိမုၣ်လီၤ, သးအိၣ်ဖဲဒူပူၤတဝီပူၤအံၤ တဝီဖျၢၣ်န့ၣ်ပူၤန့ၣ် မ့ၢ်ဒၣ်သထ့ဖးဒိၣ်တဂၤလီၤ. သးဖိမုၣ်န့ၣ် ခီဖျိလၢယအဲၣ်ဒိးလူၤန့ၢ်က့ၤအီၤအဃိန့ၣ် သးဟဲထီၣ်လူၤက့ၤသးဖိမုၣ်လီၤ. တမ့ၢ်သးလူၤဝဲညီနီတဂၤဘၣ်နၤ. ပှၢ်တဘျီန့ၣ် ဖုသးပှၢ်န့ၣ် ကနၣ်ယၢ်ခီ ယၢ်ခီ ယၢ်ခီနၤ. ပှၢ်တဘျီန့ၣ် ကၠီၤမုၢ်ဂီၤန့ၣ်သ့ၣ်ညါဝဲလံ. အဝဲအံၤ ပှဲၤမဲာ်ပြၢထီၣ်လီၤဒံး နီၢ်သ့ၣ်ဃံအပၢ်ဒီးကသံက့ၤ, ဒူဖိတဝီဖိဖဲအံၤ ပကိးတၢ်မၤစၢၤနာ်က့သ့ၣ်န့ၣ် ကကဲထီၣ်တၢ်သံတၢ်ပှၢ်ဒီးက့ၤ. အဝဲသးကဘၣ်နဲၣ်ဖျါထီၣ်သးလီၤဒီး ကဘၣ်စံးတၢ်ဂ့ၢ်တၢ်ကျိၤလီၤ. တၢ်သံတၢ်ပှၢ်အါလၢလံမ့ၢ်နီၤ. တဘျီန့ၣ် ကၠီၤမုၢ်ဂီၤပၢၢ်ထီၣ်လံ လၢဖုသးပှၢ်လီၢ်ခံန့ၣ်နၤ ဃီၤဃာ် ဃီၤဃာ်နၤ, အိၣ်ယသထ့န့ၣ် ကွၢ်နီၣ်ဘၣ်နၤဧၢ, ဖဲလဲၣ် နပၢၢ်ထီၣ်လံယၤအံၤ, မုၢ်နံၤတနံၤချုးနၤလံမုၢ်, ဖါတံၢ် နချုးယၤဒုးမ့ၢ်လီၤ. အဝဲအံၤ နကွၢ်ကွၢ် နခိၣ်နဃၢၤဝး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 န့ၣ်, ပှၤတုၤလၢကွၢ်ကွၢ်ခိၣ်ဃၢၤဝးဝးလီၤ ဘၣ်ဃးဝဲလဲၣ် ဖုသးပှၢ်ပှၤဒူဖိတဝီန့ၣ်, အဂၤ 30 ဘျဲၣ်ဘျဲၣ်နာ်က့သ့ၣ်န့ၣ် ဝဲတံၢ်အဝဲသ့ၣ်ဝးလံတဲဝဲ, ပညိၣ်ဃာ်ဒီးတီပျိၢ် ပညိၣ်ဃာ်ဒီးပျၢ်ကွံာ်ဒီးဘီဒုပံသးလီၤတဲဝဲ. ပှၢ်တဘျီန့ၣ်နီၤ ဘၣ်ဃးလၢနီၢ်သ့ၣ်ဃံအပၢ်န့ၣ်နၤ ကၠီၣ်ထံသးဒီးက့ၤ ဖဲကၠီၣ်ထံသးဆၢကတီၢ်န့ၣ်နီၤ ကၠီၤမုၢ်ဂီၤတဲထီၣ်ဝဲဒ်လဲၣ်, ကဲ ဖါတံၢ်သထ့ဧၢ, အဝဲအဲၣ်ဒိးတဲနၤဒ်အံၤမ့ၢ်နီၤ, အဝဲဒီးတုၤလၢတၢ်လီၢ်တၢ်ကျဲတီၤလံ နသုကဘၣ်က့ၤသုတၢ်လီၢ်တၢ်ကျဲဒုးဖးအံၤညါ, သနာ်က့န့ၣ် တအဲၣ်ဒိးလၢတၢ်ထီဒုၣ်ထီဒါဒီးတၢ်သံတၢ်ပှၢ်အါထီၣ်လၢၤဘၣ်. တၢ်သံတၢ်ပှၢ်အံၤအါထီၣ်သးရုရုလီၤမ့ၢ်နီၤ, နာ်က့သ့ၣ်န့ၣ် မၤကတၢၢ်က့ၤဖဲ တၢ်ဆၢကတီၢ်ဖဲတဝီဖိဖျၢၣ်က့ၤလီၤ. ထီဒုၣ်ထီဒါလိာ်သးတဂ့ၤ ပှဲၤအံၤကဲလံ. အဝဲအံၤနဖိမုၣ်န့ၣ် အိၣ်ဂ့ၤဂ့ၤဝါဝါလီၤမ့ၢ်နီၤ, တဘၣ်နီတမံၤဘၣ် လဲၤထံၣ်လိာ်သးဒီးအီၤန့ၣ်, နကွဲအီၤန့ၢ်ဧါ, နကွဲအီၤမ့ၢ်န့ၢ်န့ၣ် က့ၤကိးအီၤ, နကွဲအီၤမ့ၢ်တန့ၢ်ဘၣ်ဒီး မၤတဘၣ်လီၤယ့ၢ်ဘၣ်, အဝဲဒီးတၢ်ခဲလၢာ်ခဲဆ့အိၣ်လၢနဖိမုၣ်အစုပူၤဒီးကတဲဝဲလီၤ. သနာ်က့န့ၣ် တအဲၣ်ဒိးလၢတၢ်သံတၢ်ပှၢ်လၢၤဘၣ်. ပှၢ်တဘျီန့ၣ်နီၤ သထ့ဂၤန့ၣ် ကနၣ်ထံနၢ်ယၢ်ခီယၢ်ခီနၤ, အဝဲမ့ၢ်နီၤယံၤနီၤ ပှၤဒူဖိတဝီဒီးဝဲတံၢ်ပှၤလၢာ်လံ. ပမ့ၢ်တငီၢ်ဝဲဖုသးပှၢ်ဒီးကၠီၤမုၢ်ဂီၤန့ၣ် ပှၤဒူဖိတဝီသ့ၣ်တဖၣ်ကခးဝဲ ကကျီဝဲကွံာ်ဝဲ, အဝဲဒုးပဝဲဒုး ပအိၣ်လၢတၢ်ခၢၣ်သးဒုးကနၣ်စဲးဖိနၤ, ပှၢ်တဘျီလူၤတဲလိာ်သးဖဲန့ၣ်ဒီး ယဲၢ်တဝဲခံဂၤသၢဂၤန့ၣ်, မၤသးလၢအခိၣ်ခိၣ်သ့ၣ်တဖၣ်တဲဝဲ လူၤတဲလိာ်သးယၢ်ခီ ယၢ်ခီယၢ်ခီနၤ ဘၣ်နၢ်ဘၣ်နၢ်လီၤန့ၣ် သထ့ဂၤတဲဝဲကဲ, မ့မ့ၢ်ဒ်န့ၣ် ပတအဲၣ်ဒိးလၢတၢ်ဒုးတၢ်ယၤကဲထီၣ်ဘၣ်, တအဲၣ်ဒိးလၢတၢ်သံတၢ်ပှၢ်ကဲထီၣ်ဘၣ်, အဝဲဒီးတူၢ်လိာ်ပှၤလၢတဝီဖျၢၣ်ပူၤမုာ်မုာ်, အဲၣ်ဒိးလဲၤထံၣ်ဝဲဒၣ်သးဖိမုၣ်နီတဘျီဖိ, သနာ်က့ဒီးကွဲက့ၤမ့ၢ်န့ၢ်န့ၣ်, ကွဲက့ၤမ့ၢ်န့ၢ်ဘၣ်န့ၣ်ဝံၤလီၤ, သးတလီၤကီထီၣ်ယ့ၢ်လၢၤဘၣ်, အဲၣ်ဒိးထံၣ်က့ၤအီၤလီၢ်ခံကတၢၢ်တဘျီလီၤ. ပှၢ်တဲလိာ်သးဘၣ်နၢ်ဘၣ်နၢ်လီၤနီၤ, ခံခီယၢ်ပၤန့ၣ် ကၠီၤမုၢ်ဂီၤဒီး ဖုသးပှၢ်တဲထီၣ်ဝဲကဲ, အဝဲပာ်လီၤက့ၤသုကျိသုဝၣ်နီၤ သုဃဲၤကွၢ်ဘီ, ဒ်သိးပကတဲမးနီၤ ချံသ့ၣ်တဖၣ်န့ၣ် အဝဲဒီးတအဲၣ်ဒိးလၢတၢ်ဒုးတၢ်ယၤကဲထီၣ်ဘၣ်, ကဲ ပကနုာ်လီၤတဝီပူၤလီၤ. ပှၢ်တဘျီန့ၣ်နီၤ ပာ်ထီၣ်လိာ်သးခံနၤ ကဲသုးကျိၤဖးဒိၣ်တဘိလီၤယ့ၢ်လီၤ, တဲကိးဒၣ်ပၢလၢပၢလါ ပၢလၢပၢလါနၤ, တဘျီန့ၣ်နီၤ က့ၤအိၣ်ဘှံးအိၣ်သါဝဲဖဲ ဖုတဂၤန့ၣ်နီၤ တဝီခိၣ်အံၤန့ၣ်နၤ ပှၢ်သူပာ်တဝဲ, တဘျီန့ၣ်နီၤ ဖုသးပှၢ်တဲဝဲကဲဖုလံ, လဲၤကိးန့ၢ်ဘၣ်ဃးလၢနဒ့မုၣ်နီၢ်သ့ၣ်ဃံတဂၤန့ၣ်, အဝဲမၤတဘၣ်လီၤယ့ၢ်ဘၣ် အပၢ်အဲၣ်ဒိးထံၣ်အီၤ, သနာ်က့ဒီးကဆၢတဲာ်ဝဲဒ်လဲၣ်, ပဝဲဒုးတၢ်ဆၢကတီၢ်လၢအိၣ်ပစူၤဘၣ် ပဆၢတဲာ်တဘၣ်လီၤယ့ၢ်ဘၣ်. တဘျီန့ၣ် မ့ၢ်ဘၣ်တဲလၢဖုန့ၣ်နီၤ ဘၣ်ဃးလၢသထ့တဂၤန့ၣ် အခိၣ်နူာ်ဂ့ၤဒီးက့ၤနီၤ ပှၤတဲထီၣ်ဝဲကၠီၤမုၢ်ဂီၤဒ်လဲၣ်, ကဲ ယအဲၣ်ဒိးထံၣ်အဖိမုၣ်န့ၣ်, ယကထံၣ်ဆိအီၤတဂၤဒီးယၤတဂၤလီၤ. သးပျဲၢ်သးဘီၣ်တပာ်နီတဂၤဘၣ်. သးနပျဲၢ်နဘီၣ်နာ်က့သ့ၣ်န့ၣ် တလိၣ်ပာ်နီတဂၤမ့ၢ်နီၤ နကစၢ်တပာ်နီယ့ၢ်ဘၣ်. အဲၣ်ဒိးထံၣ်အဖိမုၣ်တဘျီ, ဝံၤလီၤန့ၣ်ဝံၤလီၤမ့ၢ်နီၤ. တဘျီန့ၣ်နီၤ ကၠီၤမုၣ်ဂီၤန့ၣ်နၤ က့ၤဝဲဒၣ်လၢ ပကတဲမးနီၤ နီၢ်သံဃုာ်အီၤနၤ မဲာ်တမုာ်နါတမုာ်နီၤယဲဘၣ်, ကသါပၠးကိးနံၤကိးနံၤနီၤ မံဘၣ်တဘျဲဂ့ၤအီၣ်တဘျဲညါလီၤဘှံးလီၤတီၤလီၤက့ၤနၤ, တဘျီနီၢ်သံဃုာ်န့ၣ် ကွၢ်လီၤဝဲဒီးဖျီကၠီ ဒီးနၢ်ဟူပှၤဒူဖိတဝီဖိတဲဝဲဘၣ်နီၤနီၤ သးပာ်ထီၣ်တုၤလံမ့ၢ်ယၤဒီး, နပာ်ထီၣ်တုၤလံ ဒ့မုၣ်, အဝဲဒီးကွၢ်လၢန ကတဲကွၢ်လၢအဝဲဒၣ်နအဲၣ်ဒိးမၤတမံၤမံၤ အလီၤတၢ်ဆၢကတီၢ်နစုပူၤလီၤ. အဝဲနပၢ်အဲၣ်ဒိးထံၣ်ဝဲဒၣ်အခီပညီန့ၣ် နၤဒီးခံဂၤဒ်လီၤ. သနာ်က့ကတဲမတၤလဲၣ်. သနာ်က့ဒီးတဝီခံဖျၢၣ်အံၤ ပတအဲၣ်ဒိးလၢတၢ်သဘံၣ်တဘုၣ်တၢ်ထီဒုၣ်ထီဒါကဲထီၣ်ဘၣ်. နလဲၤထံၣ်အီၤတဘျီဖိမ့ၢ်နီၤ သနာ်က့ဒီးကၠီဒီး အိၣ်လၢတဝီခါဒီးမ့ၢ်ဒၣ်တဝီသးပှၢ်တဂၤလီၤယလီၤမ့ၢ်နီၤ သနာ်က့ဒီးကဲထီၣ်သးဒ်အံၤဒီး အဝဲနပၢ်အဲၣ်ဒိးထံၣ်နၤ သနာ်က့တၢ်ဆၢကတီၢ်ဝဲဒီး နထံၣ်လီၤနပၢ်တဘျီဖိနီၤ တဲသးဘၣ်နၢ်ဘၣ်နၢ်လီၤနၤ. နီၢ်သံဃုာ်န့ၣ် ထံၣ်လိာ်သးဒီးပၢ်လီၤန့ၣ် အပၢ်န့ၣ်သးတမုာ်ဘၣ်နာ်က့သ့ၣ်န့ၣ် ကွၢ်ဃီၤန့ၣ်နၤ မဲာ်ထံလီၤတဘိ တဘိတဘိနီၤ. နီၢ်သံဃုာ်ဒီးဆးဆံဒံးလီၤနီၤ ကွၢ်ဃီၤအပၢ်ဒ်နၤ မၤသးဒ်သိးဟ့ၣ်ဝဲတၢ်နံၤကမှံကယီယီလီၤယလီၤ. ထံၣ်လိာ်သးခံဂၤန့ၣ် ပှၤဒူဖိတဝီသ့ၣ်တဖၣ်ကွၢ်အဝဲသ့ၣ်ဒ်န့ၣ်နီၤ မၤသးအိၣ်လၢတဝီဃၢၤသ့ၣ်ခိၣ်ဆၢၣ်ခိၣ်န့ၣ် တဲတကိးတၢ်တဲဝဲ တဘျီန့ၣ်နီၤ နီၢ်သံဃုာ်အပၢ်တဲလီၤကဲ ဖိမုၣ်ဧၢ, အဝဲစးထီၣ်မုၢ်တနံၤခါဆူညါဘၣ်ဃးလၢသထ့အစၢၤသွဲၣ်ဒုးနၤဒုး ပၢ်ပတုာ်က့ၤလံ. ပၢ်ဃုန့ၢ်နၤ ပကတဲဘၣ်နီၤ နတၢ်ပိာ်ခွါလၢကမၤသံအီၣ်သံနီၤ ခါဆူညါပှၤကဲဝဲဒၣ်သထ့အစၢၤသွဲၣ်လီၤ. ဒ်သိးပကဲဒၣ်သထ့အစၢၤသွဲၣ်တလီၤမၢ်ဘၣ်အဂီၢ်န့ၣ် ပၢ်ဃုန့ၢ်နၤတၢ်မၤလၢဘီၣ်ဘီၣ်ဖိလီၤ. အဝဲဒီးကဲထီၣ်သးဒ်အံၤ တတီၤဘၣ်တတီၤနီၤ သးပျဲၢ်သးဘီၣ်ဒီးကဘၣ်သံထီၣ်က့ၤ, အဝဲနကၠီကၠီမုၢ်ဂီၤပျဲၢ်ဒီးကဘၣ်သံထီၣ်က့ၤ, အဝဲမၤတဘၣ်လီၤယိၣ်ဘၣ်နီၤ ပၢ်ဒုးကတဲနၤတထံၣ်လီၤ. တအဲၣ်ဒိးတၢ်ထီဒုၣ်ထီဒါဘၣ်. သနာ်က့န့ၣ် တဲတကိးနၤမ့ၢ်ဝံၤလီၤန့ၣ် တၢ်ဆၢကတီၢ်တအိၣ်ထီၣ်က့ၤလၢၤဘၣ် ပၢ်ကသုးသဒၢထီၣ်က့ၤသးလီၤပၢ်က့ၤလီၤလၢကစၢ်ဒူကစၢ်နဝီလီၤ. တဘျီန့ၣ် နီၢ်သံဃုာ်န့ၣ် ကနၣ်တၢ်ယၢ်ခီ ယၢ်ခီနၤ အၢယၤအၢယၤပၢ် သနာ်က့အဲၣ်ဒိးတဲနၤဒ်အံၤ ကၠီကၠီမုၢ်ဂီၤဒုး ယပၢ်အီၤဒ်သိးပကတဲဘၣ်နီၤ ယဖိယဝၤတဂၤလံ ယအဲၣ်ဘၣ်အီၤဒုးဒိၣ်ဒိၣ်လီၤ. သနာ်က့န့ၣ် အဝဲဒၣ်ဒီးကက့ၤလီၤဝဲဒၣ်လၢကစၢ်တဝီဒုးသးတက့ၤလၢၤဘၣ် ပၢ်ဧၢ, သးကပီၤညီတုၤလၢကတၢၢ်ကတၢၢ်လီၤ. ဘၣ်မနုၤဃိလဲၣ်, ခီဖျိလၢတၢ်တလံၤတပျၢ်ကဲထီၣ်သးကယီကယီလံ. အဝဲန့ၣ်သးတအဲၣ်ဒိးမၤဘၣ်အၢသးသးဒီးပှၤအဂၤလၢၤဘၣ်. သးဘၣ်အၢဒီးကၠီမုၢ်ဂီၤလံအဃိန့ၣ် ကအဲၣ်ဝဲကၠီမုၢ်ဂီၤလီၤ. နမ့ၢ်က့ၤဒီးက့ၤဘၣ် သနာ်က့န့ၣ် က့ၤဆၣ်ဂီၤ, သးသးကပီၤဝဲကၠီမုၢ်ဂီၤခံတုၤလၢကတၢၢ်ကတၢၢ်လီၤ. ဒ်သိးတၢ်ဆၢမုၢ်လၢ်သထ့အဖိလံၤ, သထ့အစၢၤသွဲၣ်ဒ်သိးတလီၤမၢ်ဘၣ်န့ၣ် သးပိာ်ကၠီမုၢ်ဂီၤခံနာ်က့သ့ၣ်န့ၣ် သးဂုာ်ကျဲးစၢးလၢအဂ့ၤကတၢၢ်လီၤ. ပှၤတဘျီန့ၣ် အဝဲပှ့ၤထီၣ်ဝဲဖိမုၣ်န့ၣ် နဒိၣ်ဒိၣ်မုၢ်မုၢ်န့ၣ်တဲဝဲ လုၢ်ဒိၣ်ထီၣ်နၤနၤဧၢ, နမ့ၢ်ထွံၣ်တဒုလၢမိၤဆၢအကစၢ်လီၤမုၢ်, အဝဲအဲၣ်ဒိးတဲနၤတၢ်ဂ့ၢ်တၢ်ကျိၤတအိၣ်ဒၣ်ပှဲၤလီၤ, သးကက့ၤလီၤ, တဲဒိးလၢတၢ်သံတၢ်ပှၢ်ကဲထီၣ်သးလၢၤဘၣ်နၤ. တဘျီန့ၣ်နီၤ ထိလီၤခိၣ်ဘျီန့ၣ် ဟးက့ၤဝဲဒၣ်လၢတဝီကိးသးဒီးအပျဲၢ်အဘီၣ်လီၤန့ၣ်, နီၢ်သံဃံၣ်နီၤ အပၢ်ဒီးပှၤန့ၣ် တနံၤဃီဃီန့ၣ်ဒီး က့ၤလီၤက့ၤဝဲလၢ အဝဲသ့ၣ်ကစၢ်ဒူကစၢ်တဝီတၢ်လီၢ်တၢ်ကျဲန့ၣ်လီၤ တဲဝဲ. ပှၤတလၢထီၣ်က့ၤတဝီလီၤမး ပှၤမၤသးကၠီမုၢ်အသးခုလီၤစဲးဖိနၤဧၢ, ပှၤတဘျီန့ၣ်နီၤ အဝဲလဲၤဃီၤဝဲဒၣ်လၢနီၢ်သံဃိၣ်နၤ ကိညီကိညီနၤ, ဒီးဖျီၣ်ဒ့မုၢ်နတဲဒ်လဲၣ် နပၢ်ဒီးသူၣ်ထီၣ်သးဖျိးတၢ်က့ၤလီၤမးလီၤဂာ်ဒ်သိး သူၣ်တမုာ်သးတမုာ်ဘၣ်နၤ သနာ်က့ဒ်သိးယတဲတ့ၢ်နၤလီၤကၠီ, သနာ်က့တၢ်အဂုၤအဂၤတအိၣ်နီတမံၤဘၣ်, သးကပီၤနခံဒီးကပီၤလၢကတၢၢ်ကတၢၢ်လီၤ. ကဲအဝဲတၢ်ဆၢကတီၢ်ဒုးဝ့ၤဝဲလံမ့ၢ်နီၤ လၢသးဂီၢ်န့ၣ်, သနာ်က့န့ၣ် ဆိကမိၣ်ဆိကမးတၢ်နီတမံၤတဂ့ၤ, ကဲပက့ၤအိၣ်ဘှံးအိၣ်သါက့ၤလၢဖုဂၤဟ့ၣ်အီၤတဲဝဲ ကိးထီၣ်လိာ်သးဒီးကၠီမုၢ်ဂီၤလီၤန့ၣ်ဒီး က့ၤအိၣ်ဘှံးအိၣ်သါလၢဖုဂၤဟ့ၣ်တဲဝဲ, ဖုဂၤန့ၣ်နၤ ကဘၣ်စံးတၢ်ဂ့ၢ်တၢ်ကျိၤနီၤ ဒီးအဝဲဒၣ် အဝဲပကတဲဘၣ်နီၢ်သံဃံၣ်ဒီးကၠီမုၢ်ဂီၤဖဲဖဲဒီးမး ဘၣ်လီၢ်ဘၣ်စးန့ၣ် တီၢ်ပြါသးန့ၣ်လီၤ. တီၢ်ပြါလီၤအိၣ်ဘှံးအိၣ်သါက့ၤဝဲနီၤ ဆိကမိၣ်ဝဲန့ၣ် ဝံၤဝဲတဲာ်ဝဲလံတဲဝဲ, ဖဲဆိကမိၣ်ဝံၤဝဲတဲာ်ဝဲဆၢကတီၢ်န့ၣ် ဘၣ်ဃးဒီးသထ့ဖိမုၣ် နီၢ်သံဃံၣ်အပၢ်န့ၣ် ခိၣ်နူာ်အိၣ်ဒီးက့ၤတဲဝဲ, တ့လိာ်သးဒီးအပျဲၢ်အဘီၣ်ဘၣ်နၢ်ဘၣ်နၢ်လီၤန့ၣ်, ကဲအဝဲဘူးထီၣ်လၢဖီဖီမုၢ်လီၤ. ဖဲမုၢ်ဝါထီၣ်တနၣ်ရံၣ်ခံနၣ်ရံၣ်ပှၤမံမုာ်အဆၢကတီၢ်န့ၣ် ပကဝၢ်လီၤဒွဲၣ်ပၠးခးပၠး ပကဝၢ်လီၤကျီပၠးလီၤ. သးမ့ၢ်န့ၢ်သးဖိမုၣ်တဂၤန့ၣ်ကဲလီၤ. ပှၤတဲလီၤသးဘၣ်နၢ်ဘၣ်နၢ်လီၤနၤ, ပှၤတဘျီန့ၣ်နီၤ အိၣ်ခိးလံတဲဝဲ, အိၣ်ခိး အိၣ်ခိး အိၣ်ခိးနၤ, ဘူးထီၣ်လၢမုၢ်ဝါတနၣ်ရံၣ်ခံနၣ်ရံၣ်လီၤနၤ, ပှၤမံဝဲယၤ ပှၤဆိကမိၣ်လၢဝံၤဝဲတဲာ်ဝဲလံတဲဝဲ, ပှၤဟဲလီၤကစုကစုနီၤ တဲဒၣ်ဒုးသီၣ်တဘူၣ်ဒီးယဲဝဲတဲဝဲ မၤသးတဲခူသူၣ်လိာ်သးနီၤ နဲၣ်စုနဲၣ်ခီၣ်ပၠးစုပၠးခီၣ်ဒ်သိးတမျၢ်တမျၢ်တၢ်အသိးလီၤတဲဝဲ, ဝါလီၤဝဲတဲဝဲဒၣ် ပကတဲမးနီၤ ဖုတဂၤဟံၣ်ဝးဆွါတဝဲ တဘျီန့ၣ် တၢခံသၢန့ၣ် နတၢ်ပြၢအီၤလံတဝဲ, တၢ်ပြၢအီၤတဘျီန့ၣ် တဲတဂ့ၤနၤဧၢ, ဒွဲၣ်ဒီးဟံၣ်ဒီးအိၣ်တနီၤ ခးသံက့ၤပှၤဒူသဝီဝဲဒၣ်နီၤ တဲဝဲသီၣ်မးဧၢဧၢနၤ, အိၣ်ကၠီၤမုၣ်ဂီၤတကဲထီၣ်မးရီနၤ ဟ့ဖဲလဲၣ်နၤ, ကၠီၤမုၣ်ဂီၤန့ၣ်နၤ ပှၤကျီတဃဲၤ ပှၤခးတီပျိနၤက့ၤန့ၣ် နဝါလီၤနၤထိးဒီးယလီၤတဝဲ တဘျီန့ၣ်လၢအလီၤဆီဆီခံဂၤနီၤ ကၠီထီၣ်ဝဲဒၣ်နီၢ်သ့ၣ်ဃံလီၤန့ၣ်, စံၣ်ကၠီၤဝဲနီၢ်သ့ၣ်ဃံလီၤတဝဲ, မၤသးလၢပကတဲမးနီၤ ကၠီၤမုၣ်ဂီၤန့ၣ် ထံၣ်ဝဲလၢပှၤစံၣ်ကၠီၤနီၢ်သ့ၣ်ဃံလီၤန့ၣ်, လူၤနီၢ်သ့ၣ်ဃံလီၤယလီၤတဝဲ, လၢလူၤနီၢ်သ့ၣ်ဃံလီၤနၤဧၢ, ပှၤထံၣ်ဝဲလၢကၠီၤမုၣ်ဂီၤလူၤနီၢ်သ့ၣ်ဃံလီၤန့ၣ် နတၢ်သၢဂၤန့ၣ်နၤဧၢ ပဲာ်ဝဲဒၣ်ကၠီၤမုၣ်ဂီၤကျဲန့ၣ်တဝဲ, ပှၤတဘျီန့ၣ်သၢဂၤတဂၤထိလံနၤဧၢတဝဲ, နၤထိယၤထိ နၤထိယၤထိနၤဧၢ, တဘျီန့ၣ်နၤဧၢ ကၠီၤမုၣ်ဂီၤန့ၣ်နီၤ တၢ်ဘံဘူစၢၤသၢဒီးပှၤဒူသဝီပျံၤတၢ်ဖုးတၢ်ဒီးစံၣ်တနီၤ, ခွံခွါဘံဘူသးဖဲန့ၣ် ကွၢ်နီၣ်သးတဘၣ်လီၤဘၣ်တဝဲ, ဒီးမုၢ်နၤတၢ်ခံးတဝဲ, တဘျီန့ၣ်နၤ ကၠီၤမုၣ်ဂီၤန့ၣ် ကၢၤဝဲဒၣ်ဖၠါဖိနီၤ, ပှၤတုၤလၢပှၤဒူသဝီဒီးသံတနီၤ, ပကတဲမးနီၤ နီၢ်သ့ၣ်ဃံအပၢ်ပျဲၢ်ဒီးသံတနီၤတဝဲ, တဘျီန့ၣ်နၤ ထံၣ်ကနဲပှၤဒူသဝီဖိလီၤတဝဲ, ဘၣ်ဃးလၢနီၢ်သ့ၣ်ဃံအပၢ်ပျဲၢ်ဒီးထံၣ်နီတဂၤလၢၤဘၣ်, အဟ့ ဧၢ ဒ့မုၣ်နီၢ်သ့ၣ်ဃံ, ပုၢ်ဒ့ဖါတံၢ်, ပှၤလၢဟံၣ်ပူၤန့ၣ်တဝဲ, ဖုသးပှၢ်မ့ၢ်ဂ့ၤနီၤ, ဒီးပှၤဒူဖိသဝီဖိလၢပိာ်ဝဲကၠီၤမုၣ်ဂီၤခံခံဂၤန့ၣ်, ဖိဒိၣ်ဧၢ, အဝဲဒုးသံလံ ဖိဒိၣ်, ဟ့ သံဒ်လဲၣ်, ကၠီၤမုၣ်ဂီၤန့ၣ် ညိထီၣ်ဟံၣ်ပူၤန့ၣ် ကြၢးတဝဲ, ဘၣ်ဃးဝဲလဲၣ် တဲဝဲဒၣ် အပုၢ်ဒ့တဂၤန့ၣ် ဝံထီၣ်တထၢၣ်တချုးဘၣ်တဝဲ, အထၢၣ်လၢန့ၣ်ဂ့ၤလၢၤဝဲတဟံးတၢ်လီၤယဲၢ်ဘၣ်တဝဲ, ပှၤသွဲၣ်ကိးဘိန့ၣ်နၤ, သံဘၣ်ဒီးမဲာ်ဘှဲၣ်နၤဧၢ ဖဲတၢ်ကဲနၤသံဘျီဃီမ့ၢ်လီၤတဝဲ, ဖုသးပှၢ်တဂၤသံဒီးယဲၢ်လံနီၤ ဖါတံၢ်ကဲန့ၣ် သံတဂၤတဝဲ, လၢဝဲတဂၤန့ၣ် ဘၣ်ဒိဒိဘၣ်ဒိတနၤပသံလီၤယဲၢ်ဝဲနၤ, ဟ့ဒီးဖုသးပှၢ်အလံၤဂၤန့ၣ်မး, ဒီးနကွၢ်လီၤကွၢ်မးဖိဒိၣ် ဖုသးပှၢ်အလံၤဂၤလၢဃီထံးခိၣ်န့ၣ် နကွၢ်ကွၢ်ဒံးတဝဲ, ကွၢ်ကွၢ်မုၢ်နီၢ်လီၤန့ၣ် ဃိသၣ်ဃံမးတအိၣ်လၢၤဘၣ်တဝဲ, ဝ့ၢ်ပှၤဒူဖိသဝီသ့ၣ်တဖၣ်န့ၣ် နပျံၤတၢ်ဖုးတၢ်ပၢလၢပၢ်လၢ်နၤဧၢ, တၢ်တပလီၢ်သူၣ်ပလီၢ်သးဘၣ်နီၤ တၢ်တဘျီဃီလၢပှၤမၤဆိနၤဒ်လီၤနီၤ ဃိးထီၣ်ချုးဝဲလဲၣ်, ပှၤဒီးမ့ၣ်အူကဲထီၣ်ပၠးဒီးဘၣ်ပြဲးပၠးဟံၣ်လီၤနီၤ, ကၠီၤမုၣ်ဂီၤန့ၣ်နၤ ကွၢ်ဃီၤဝဲလၢပှၤစံၣ်ကၠီၤဝဲဒၣ်နီၢ်သ့ၣ်ဃံအလီၢ်န့ၣ် တဲထီၣ်ဝဲဖါတံၢ်တဂၤန့ၣ်, ကဲဖါတံၢ်ဧၢ အိၣ်ခိးဖဲနီၤ, သးကလဲၤကွၢ်ကွၢ်နီၢ်သ့ၣ်ဃံလၢပှၤစံၣ်ကၠီၤအလီၢ်တဝဲ, ကၠီၤမုၣ်ဂီၤန့ၣ်လူၤလီၤတဝဲ ကၠီၤမုၣ်ဂီၤန့ၣ်လူၤ လူၤ လူၤ လူၤနၤ, ကၠီၤမုၣ်ဂီၤလူၤနာ်က့သ့ၣ်န့ၣ် လူၤဝဲတချုးလၢၤဘၣ်တဝဲ ဘၣ်မနုၤဃိလဲၣ် မ့ၢ်ပှၤတုၤဖဲလဲၣ်တုၤဖဲလီၤဒုးတဲတဘၣ်ဘၣ်တဝဲ တဘျီန့ၣ်နီၤ အိၣ်က့ၤဝဲဖဲတဝီန့ၣ်နၤဧၢ, နၤဒီးသူၣ်ဘၣ်ဒိသးဘၣ်ဒိတဝဲ, တုၤလၢမုၢ်ဝါလီၤဒီးဘၣ်ထၢထီၣ်က့ၤဝဲနီၤ, ပှၤဒူဖိတဝီကၠိၣ်တနီၤ, ဒီးအဝဲဒၣ်နီၢ်သ့ၣ်ဃံအပၢ်ကၠိၣ်တနီၤဒုး, သံတ့ၢ်ဖဲယဲၢ်ဂၤဃုဂၤအါကတၢၢ်ဒီးယ့ၢ်လီၤတဝဲ, သံတ့ၢ်ယဲၢ်ဂၤဃုဂၤန့ၣ်နၤ ပှၢ်မၤသးပှၤညီဖျဲၣ်ဖျဲၣ်တချ့လီၤယ့ၢ်လီၤတဝဲ, တဘျီန့ၣ်နီၤ ပှၤခိၣ်ဘံၣ်ခိၣ်ဘၢလီၤအမူးနီၢ်နီၢ်န့ၣ် ကၠီၤမုၣ်ဂီၤန့ၣ် ကွၢ်လီၤက့ၤဝဲဖါတံၢ်တဂၤန့ၣ်နၤ တဲထီၣ်က့ၤဝဲကဲဖါတံၢ်, အဝဲန့ၣ်က့ၤထီၣ်လိၤလိၤလီၤန့ၣ်, ကတုၤဝဲတဝီတဖျၢၣ်ခံဖျၢၣ်သၢဖျၢၣ်တဖျၢၣ်န့ၣ် မ့ၢ်ဒၣ်ပတဝီလီၤ. အဝဲအံၤန့ၣ် သးကလူၤဝဲဒၣ်နီၢ်သ့ၣ်ဃံဂၤတုၤလၢအချုးလီၤ, နဆိကမိၣ်ဆိကမးဒ်လဲၣ်, က့ၤထီၣ်တဲကျၢၤဘၣ်သးပှၤဒူဖိတဝီဝဲန့ၣ်နၤဝဲ, အပှၤက့ၤထီၣ်ပၠးလဲၣ်ဖိဒိၣ်, ဖါတံၢ်ကတဲနၤဒ်အံၤ မ့ၢ်သ့မ့ၢ်ဘၣ်ဒီးနီၢ်သ့ၣ်ဃံဂၤလီၤကီလီၤတဂ့ၤဘၣ်လဲၣ်, က့ၤထီၣ်သးတၢ်သံတၢ်ပှၢ်အံၤ, အံၤ လၢနဒူနတဝီဒီး ပှၤဒူဖိတဝီသ့ၣ်တဖၣ်န့ၣ် ပိာ်နခံန့ၣ်သံတ့ၢ်လၢာ်လံ, အိၣ်တ့ၢ်ဂ့ၤနၤတဂၤလီၤ, ယပုၢ်ဒ့ဒီးသံဒီးယဲၢ်လံနကွၢ်ဒံး, မၤက့ၤယၤလဲၣ်ဖိဒိၣ်ဧၢ, က့ၤထီၣ်က့ၤလၢပကစၢ်ဒူကစၢ်တဝီ အိၣ်ဂ့ၤလၢပကစၢ်ဒူကစၢ်တဝီဝံၤလီၤ. အပှၤဖါတံၢ်ကဲထီၣ်ဘၣ်, သးကဘၣ်လူၤလီၤဖါတံၢ်, အနလူၤတဂ့ၤ, တၢ်လီၤသးတဂ့ၤဖိဒိၣ်ဧၢ, ကဲကီးကဲထီၣ်သးတၢ်သံတၢ်ပှၢ်ဒီး, ကဲထီၣ်သးတၢ်သံတၢ်ပှၢ်ဒီးဘၣ်ဒီးတဘၣ်နီတမံၤဝဲ ပှၢ်တဘျီန့ၣ်ဒီး ကၠီၤမုၣ်ဂီၤဒီးက့ၤဆိကမိၣ်ဃဲ ဃဲဃဲဃဲန့ၣ်နီၤ, ပှၢ်မၤသးဒ်သိးနီၢ်သ့ၣ်ဃံအအဲၣ်ဘၣ်ဒိၣ်, အကစၢ်စ့ၢ်ကီးအဲၣ်ဘၣ်နီၢ်သ့ၣ်ဃံလီၤ, သနာ်က့န့ၣ် တလူၤဘၣ်ဒုးသ့ဝဲလဲၣ်နၤ. တဘျီန့ၣ်နီၤ ဝံၤထီၣ်က့ၤဝဲထီၣ်အိၣ်မးအိၣ်လီၤန့ၣ် တဝဲ တကနၣ်ဃုာ်လီၤဒူတဝီပှၤဒူတဝီလီၤဘၣ်တဝဲ, လီၤဖဲလၢ်ခီန့ၣ် ဖျီထီၣ်လီၤတဝဲ တဘျီန့ၣ်နၤ ဖျီ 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 ဖျီနၤ ပိာ်ထီၣ်ဝဲခီလီၢ်သ့ၣ်တဖၣ်န့ၣ် တဝဲ မ့ၢ်တုၤဖဲလဲၣ်တုၤဖဲလဲၣ်ဒုးတဲတဘၣ်ဘၣ်. တဘျီန့ၣ်နီၤ နၢ်ဟူထီၣ်လၢပှၤဃါထီၣ်သီတဝဲ, ယဘုၣ်လီၤနၤအံၤ ဘၣ်လူၤနၤနၤဧၢ, ယကျိၣ်ယစ့လၢာ်ဒီဒူၣ်ဒီထၢ, ယပျဲၢ်ယဘီၣ်နာ်က့သ့ၣ်န့ၣ် ကဘၣ်သံတ့ၢ်ဒီဒူၣ်ဒီထၢ, နၤအံၤနသ့ၣ်ညါလီၤသးနၤအံၤ က့ၤမဲာ်တုၤဒီးကလုၢ်က့ၤနၤဒီး ထူဘိၣ်စ့ဘိၣ်လီၤမးနီၤ, အဝဲတပာ်မူနၤဘၣ်, မၢနအိၣ်ခိးက့ၤသးထူကတံၤစ့ကတံၤလီၤ. ပှၢ်တဘျီန့ၣ်နၤ ကၠီၤမုၣ်ဂီၤန့ၣ် နၢ်ဟူဝဲတဘျီန့ၣ် တဝဲ ပှၢ်ထီၣ်ဃိဝဲတၢ်ခီလီၢ်သီၣ်တဝဲ, ထီၣ်ဃိဝဲတၢ်ခီၣ်လီၢ်သီၣ်လီၤနၤဧၢ, ပှၤမၤသး ပကတဲမးလီၤလၢအကျါန့ၣ် တဲဝဲ ပှၤတၢ်သ့တၢ်ဘၣ်အိၣ်နီၤလီၤက့ၤ, ပကတဲမးနီၤ နီၢ်သ့ၣ်ဃံၣ်အပၢ်န့ၣ် မၢလီၤဝဲစဘၢၣ်စၢၤလီၤတဲဝဲ တဘျီန့ၣ်နီၤ လဲၤထီၣ်န့ၣ်နၤဧၢ ဒီးဖါတံၢ်တဂၤခံဂၤန့ၣ် ကွၢ်လီၤကၠီၤမုၣ်ဝဲဟဲထီၣ်နီၤ ဒီးတုၤနီၢ်သ့ၣ်ဃံၣ်အိၣ်ဒီးဝဲ ဖဲနီၢ်သ့ၣ်ဃံၣ်အပၢ်အ့န့ဝဲနီၢ်သ့ၣ်ဃံၣ်အဆၢကတီၢ်န့ၣ်, ပှၤတၢ်ပြူၤလီၤလံနၤဧၢ တဲဝဲ ထိလီၤသးလံမ့ၢ်န့ၣ်နၤ, သီၣ်မးပိပိပၢ်ပၢ် ပိပိပၢ်ပၢ်နၤ ထိယၤထိနၤဧၢ, နီၢ်သ့ၣ်ဃံၣ်အပၢ်ပျဲၢ်န့ၣ်တဲထီၣ်ဝဲနၤဧၢ, ဟ့ သထ့ဧၢ, ကိးထီၣ်သးန့ၣ်ပျဲၢ်နဘီၣ်သ့ၣ်တဖၣ်န့ၣ်နီၤ စံၣ်တလၢက့ၤ စံၣ်တလၢက့ၤဖဲတၢ်လီၢ်တီၤအံၤ, ပှၤတဂၤဟဲထီၣ်လံနၤဧၢ ဘူးထီၣ်ဘူးလီၤလံ ပှၤတဘျီနီၢ်သ့ၣ်ဃံၣ်န့ၣ်နီၤ ကိးပသူကၠီလီၤနီၤ, ကၠီမုၣ်ဂီၤဧၢ မၤစၢၤက့ၤ မၤစၢၤက့ၤ ပှၤစၢၤတ့ၢ်ယၤလံနၤ, ပှၤလၢန့ၣ်မၤစၢၤကျုၤဝဲလဲၣ် ဒီးဖါတံၢ်သၢဂၤန့ၣ် ဖျ့ဝဲကၠီမုၣ်ဂီၤဒီး ပကတဲမးနီၤ ပျံၤငါပျံၤမနုၤလဲၣ်တဲဘၣ်ဝဲဒီး သံအီၣ်န့ၢ်ဝဲဒ်သိးပကၠီၣ်န့ၣ်နီၤ ဖျ့ကၠီမုၣ်ဂီၤဒ်ဒ်န့ၣ် ဒ်သိးဝဲထိဝဲတီၢ်နၤ ကိၢ်ကိၢ်ဖးလီၤကၠီတဲဝဲ, ထိပှၤညီတချုးဘၣ် ကၠီမုၣ်ဂီၤတဲဝဲ ဘၣ်ဒိနၤဧၢ ဝဲထိဝဲတဲဝဲဖျ့နၤဧၢတဲဝဲ, ဝဲထိဝဲတဲဝဲဖျ့လီၤန့ၣ်နီၤ ကၠီမုၣ်ဂီၤန့ၣ် သးပ့ၤနီၣ်အသးဖဲန့ၣ်လီၤ ဒီးလၢတၢ်ကရီကဒးပူၤန့ၣ်, ဖါတံၢ်သၢဂၤန့ၣ်နၤဧၢ, မၤသးကိးပသူကၠိထီၣ်က့ၤနၤ, ဟ့ သထ့ဧၢ, ပှၤတဂၤဘၣ်မၤသံယၤနၤ, တီၢ်သံက့ၤအီၤဆိဝဲန့ၣ် လီၤကီတဂ့ၤနၤ တၢၤလီၤဖဲကွၢ်ပူၤန့ၣ်တဲဝဲ, ပှၤလၢတၢ်ကရီကဒးနီၤ ဘၣ်ယိၣ်လၢပှၤဒူဖိတဘီဒီး ကဟဲထီၣ်လူၤမၤစၢၤဝဲကၠီမုၣ်ဂီၤလီၤက့ၤတဲဝဲ, တဘျီန့ၣ် ကၠီထီၣ်ဝဲကၠီမုၣ်ဂီၤလီၤန့ၣ် တၢၤလီၤဝဲဖဲကွၢ်လၢ်ပူၤန့ၣ်လီၤတဲဝဲ တၢ်ကဲထီၣ်သးဒီးနီၢ်သ့ၣ်ဃံၣ်ဒုးတဲတဘၣ်လၢၤဘၣ်. ကၠီမုၣ်ဂီၤတဂၤန့ၣ်နီၤ ပှၤမ့ၢ်တုၤဖဲလဲၣ်တုၤဖဲလီၤတဲဝဲ, နီၣ်ထီၣ်သးဘျီန့ၣ် တဲဝဲဒၣ် လၢဖါတံၢ်ပကတဲမးနီၤ, တၢ်မၢအီၤက့ၤထီၣ်အိၣ်လၢကစၢ်ဒူကစၢ်တဝီ ပကတဲမးဝဲသ့ၣ်လဲၤတၢ်န့ၣ် အိၣ်တ့ၢ်တဂၤလီၤဖါတံၢ်တဂၤန့ၣ် ထွါန့ၢ်ဝဲကၠီမုၣ်ဂီၤလိၤန့ၣ် နၤတလီၤဆီဒီးဝဲဖျ့ဒီးပျံၤတၢ်ဆံၣ်ဝဲဒီး အိၣ်မးတဘိ တဘိ တဘိ တဘိနၤတဲဝဲ. ကၠီမုၣ်ဂီၤတနီၣ်သးဘၣ်, နီၣ်ထီၣ်သးကယီကယီနၤ လီၤဂာ်ဒ်သိးပှၤထွါန့ၢ်အလိၤတဲဝဲ. ပှၤထွါန့ၢ်အလိၤတကးဒံးဘၣ် နၢ်ဟူဝဲလၢဖါတံၢ်နၤကလုၢ်သီ တံၤတဲနၤလံမ့ၢ်ယၤ, ဖိဒိၣ်တံၤတဲနၤလံ, လူၤဘိဘိတဂ့ၤ. တၢ်န့ၣ်ပှၤတၢ်သ့တၢ်ဘၣ်လီၤတူၢ်လီၤဆီဒီးအိၣ်ဒီးက့ၤ, အဝဲဒီးပှၤကညီအါဂၤတၢ်သ့တၢ်ဘၣ်အါမံၤ, နကလူၤပှၤကညီဒူဒူကိးကိးန့ၣ်နၤ ခဲကဲထီၣ်သးလံမ့ၢ်ယၤအံၤ. ကစၢ်န့ၣ် ကၠီထီၣ်မဲာ်နာ်က့သ့ၣ်န့ၣ် ကၠီထီၣ်မဲာ်တနံၣ်လၢၤဘၣ်နီၤ, ပှၤတုၤလၢမုၢ်ဆ့ၣ်ဝီလီၤနီၤ ကၠီမုၣ်ဂီၤန့ၣ်နီၤ ကဘၣ်အိၣ်ဝဲဖဲတဝီလဲၣ်နၤ မ့ၢ်ခံသီသၢသီနၤ, မၤသးဒ်သိးတနီၤမုာ်ဒိၣ်ဒိၣ်လီၤဘၣ်တဲဝဲ, ဘၣ်ဒီးပကတဲမးနီၤ, ပျံၤတၢ်အူတၢ်ပီပကၠီနးတလၢတဲဝဲ, အလိၤန့ၣ်လီၤဂာ်တဲမးတဘိတဘိန့ၣ်တၢ်ပူၤလီၤနၤ တဘျီန့ၣ် ပှၤဒူဖိတဝီသ့ၣ်တဖၣ်ဒီး ဖဲန့ၣ်နီၤ အဲၣ်အီၤဒီးအိၣ်တနီၤက့ၤ ဒီးကွၢ်တလီၤအိၣ်တနီၤ ဘၣ်မနုၤဃိလဲၣ် တဝီကဘၣ်ကဲထီၣ်သးဒ်အံၤ. တဘျီန့ၣ်လၢခံနီၤ တသီဘၣ်တသီဘျီန့ၣ် ကၠီမုၣ်ဂီၤန့ၣ်နီၤ က့ၤထီၣ်က့ၤဝဲလၢအကစၢ်တဝီန့ၣ်တဲဝဲ, ကဲတဝီသးပှၢ်နာ်က့သ့ၣ်န့ၣ်နီၤ မၤသးဒ်သိးတၢ်ဆိကမိၣ်ဝဲဒီးနီၢ်သ့ၣ်ဃံၣ်ဒီးအါလီၤန့ၣ် တနီၤမုာ်ဒိၣ်ဒိၣ်လီၤတဲဝဲ. ဘၣ်ဘျီဘျီန့ၣ်နီၤ ဟးတူၢ်ယူၤတူၢ်ပျၢ်နီၤ တၢ်ကဲထီၣ်သးပှၤအ့ၣ်လိာ်သးဖဲတဝီနာ်က့သ့ၣ်န့ၣ် ကၠီမုၣ်ဂီၤန့ၣ်တကျၢၤလၢၤဘၣ်တဲဝဲ. ကၠီမုၣ်ဂီၤတကျၢၤလီၤန့ၣ်နီၤ လၢခံဘျီန့ၣ်နီၤ ပှၤတီၢ်န့ၢ်ဝဲတဝီသးပှၢ်လၢဖါတံၢ်နီၤ လဲၤပိာ်ဝဲကၠီမုၣ်ဂီၤခံ တသံတ့ၢ်ဘၣ်အိၣ်တ့ၢ်တဂၤတဲဝဲ. ပှၤတီၢ်ထီၣ်က့ၤဝဲပကတဲမးနီၤ တဝီသးပှၢ်လီၤန့ၣ် လၢခံကၠီမုၣ်ဂီၤန့ၣ် လဲၤဃ့အိၣ်ဝဲလၢတၢ်သွၣ်ခိၣ်ကၠီမုၣ်ဂီၤတဲဝဲ. လဲၤဃ့အိၣ်ဝဲလၢတၢ်သွၣ်ခိၣ်လီၤန့ၣ်နီၤ ခဲန့ၣ်ဒီးပှၤလဲၤပာ်တၢ်သွၣ်ခိၣ်န့ၣ် ပှၤမၤဘူးတဘူၣ်ဘၣ်နီၤ အိၣ်တဂၤဟးတဂၤတဲတၢ်တဂၤဒ်သိးဆံၣ်ယူၤဒ်န့ၣ်တဲဝဲ. ပှၤမၤသးပကတဲမးနီၤ ဘူးထီၣ်လၢအလါက့ၤတဲဝဲ. ဘူးထီၣ်လၢအလါလီၤနီၤ ဘၣ်တနၤတဲဝဲ ပှၤမၤသးဒ်သိးတၢ်မံမီၢ်န့ၣ်တဲဝဲ. မံမီၢ်ဝဲဒၣ်လၢနီၢ်သ့ၣ်ဃံၣ်တဲဝဲ. ကၠီဧၢ, အဝဲဒုးတၢ်တနွံခံနွံအံၤ ဟဲလူၤမၤစၢၤယၤ, မၤစၢၤယၤမဲာ်ချၢဒုးဘၣ်သ့ၣ်သ့ၣ်န့ၣ်ဒီး ယကအိၣ်မူဘၣ်ဒံး, မၤစၢၤယၤမဲာ်တချၢဘၣ်န့ၣ် ဘၣ်သ့ၣ်သ့ၣ်န့ၣ် သးဒုးသးတအိၣ်မူဘၣ်လၢၤဘၣ်. သးပၢ်န့ၣ်ခူၣ်လီၤဘၣ်ဝဲထူကတံၤဒီးစ့ကတံၤဝံၤလံ. အဃိသတးန့ၣ်မ့ၢ် သနာ်က့န့ၣ် သးကဘၣ်အိၣ်ခိးဝဲထူကတံၤစ့ကတံၤဧါဒီးတဲတဘၣ်ဘၣ်. အဝဲဒုးဟဲလူၤသးမ့ၢ်ချ့ တၢ်နွံခံနွံဒုး နဟဲမ့ၢ်တုၤဆိဒုး နကထံၣ်ဘၣ်သးဒံး, နဟဲမ့ၢ်တတုၤဆိဒုး နထံၣ်ဘၣ်သးလၢၤဘၣ်ကၠီဧၢဒီး ပှၤတဘျီန့ၣ်နီၤ မံမီၢ်ဝဲဒ်န့ၣ်လီၤန့ၣ် နနီၢ်သးဖျိးသံပျီၢ်ဂီၤနၤဧၢ. ဟ့ဟ့, မံမီၢ်လၢသးဒ့မုၣ်နီၢ်သ့ၣ်ဃံၣ်လဲၣ်. တဘျီန့ၣ်နၢ်ဟူလၢဖုသးပှၢ်ကိးတဂၤနၤ, ဧၢဖုလံ, ဧၢဖုလံ, ဧၢဒီဖျီဖုဖးဒိၣ်, ဖုဖးဒိၣ်လီၤဖုလံ, မၤဒ်လဲၣ်အီၣ်ဒ်လဲၣ်ဖုတဲ. အါ ပှၤဖု, ဟ့ၣ်ဖုဟဲထီၣ်ထီၣ် ပှၤကရီဒွဲဒီးဘံၣ်ဖးဆါလီၤနၤဧၢ, ဆီလီၤဝဲဒီးမ့ၣ်ခွဲးဒၢန့ၣ်နၤ. အိၣ်လၢတၢ်သီခိၣ်တဂၤလီၤ ဘှ့ၣ်ယုၢ်နီၤ မၤသးထွံၣ်မံၤအိၣ်ယိာ်ပၠး ပူၤဒုပူၤဒုတဝဲ. ဖုသးပှၢ်န့ၣ် နီၢ်ဆ့ၣ်နီၤဝဲတဃဲ ဖုဖးဒိၣ်, တၢ်ကဲထီၣ်သးသးဒီးယၤတတီၤ တတီၤတတီၤ တမၤစၢၤယၤလဲၣ် ဖုဖးဒိၣ်. ယဟ့ၣ်လီၤနၤတၢ်သ့တၢ်ဘၣ်န့ၣ် ယတမၢနဟ့ၣ်ဝံပှၤညီဘၣ်. ယတမၢနဟ့ၣ်လီၤပှၤညီဘၣ်. အဃိန့ၣ် တၢ်ကဲထီၣ်သးနၤဒ်အံၤ နမၤပှၤညီတန့ၢ်ဘၣ်. အံၤထၢဖျၢၣ်န့ၣ်နီၤဒ်ယၤအံၤ, ထၢဖျၢၣ်န့ၣ်ဒီး ဘၣ်ယၤသးက့ၤထီၣ်ဂၤတပၣ်လဲၣ်. တပၣ်ဘၣ်, ယဘၣ်လီၤဟံးန့ၢ်က့ၤလၢတဝီဖိဖျၢၣ်န့ၣ်, နပုၢ်ဒ့ဝဲဝံတဂၤန့ၣ် တထံးတၢ်ဒီးဝဲအဃိန့ၣ် ကဲထီၣ်သးဒ်န့ၣ် အဝဲထံးတၢ်နၤလီၤ. နအီၣ်ဝဲကသံၣ်တၢ်ပံတၢ်ကျၢၤန့ၣ် အစိကမီၤန့ၣ်မ့ၢ်နီၤ ပှၤဘၣ်နီၢ်နီၢ်တၢ်သ့တၢ်ဘၣ်အိၣ်ဒီးက့ၤ, ဘၣ်သ့ၣ်သ့ၣ်နဂဲၤဝဲတနၢၤဘၣ်အိၣ်တနီၤ နကဘၣ်ဝံဒီးလၢဖျၢၣ်အံၤ, လၢဖျၢၣ်န့ၣ်နပာ်နါစံၣ်နါစိၤအီၤတဂ့ၤ ဖုလံၤ. အံၤဝံက့ၤလၢဖျၢၣ်နၤဝဲ, တနွံခံနွံန့ၣ် နတၢ်ပူၤလီၢ်လၢ ဘၣ်ဝဲပှၤတီၢ်နၤသ့ၣ်တဖၣ်န့ၣ် ကလီၤမၢ်ဝဲလီၤ ဖုလံၤ. အိ ကမ့ၢ်ဧါဖု, မ့ၢ်လီၤ မ့ၢ်လီၤဖုလံၤ. ဖုတဲနၤန့ၣ် မၢလီၤပိာ်ထွဲနၤန့ၣ် တတီၤဘၣ်တတီၤန့ၣ် နမၤတန့ၢ်ဘၣ်. အဃိန့ၣ် ထၢဖျၢၣ်ပာ်တ့ၢ်တဂ့ၤ တဲနၤ. အံၤဝံက့ၤနထၢဖျၢၣ်နၤဝဲ, နလူၤက့ၤနဒ့မုၣ်နီၣ်သ့ၣ်ဃ့ၣ်အကန့ၢ်လီၤ. အိ နတဲန့ၣ်ဘၣ်ဒီးမ့ၢ်ကမ့ၢ်ဧါဖု, မ့ၢ်လီၤ မ့ၢ်လီၤဖုလံၤ ဖုလံၤ. အံၤနီၤ တယံာ်တမီၢ်လီၤန့ၣ် နဒ့မုၣ်နီၣ်သ့ၣ်ဃ့ၣ်န့ၣ်ဘၣ်သ့ၣ်န့ၣ် အပၢ်ကစၢ်န့ၣ်ကမၤသံအီၤလီၤ. အပၢ်န့ၣ်ခူၣ်လီၤဘၢဃာ်ဝဲ ထူကတံၤစ့ကတံၤဝံၤလံ. ဘၣ်သ့ၣ်သ့ၣ်န့ၣ် နီၣ်သ့ၣ်ဃ့ၣ်န့ၣ် ကဘၣ်အိၣ်ခိးဝဲထူကတံၤစ့ကတံၤအဒီး တဲတဘၣ်လီၤက့ဘၣ်. နာ်က့နလဲၤမ့ၢ်ချ့ဒ်နချုးန့ၢ်လီၤ. နလဲၤမ့ၢ်တချ့ဘၣ်ဒီး နတချုးန့ၢ်ဘၣ်. နမ့ၢ်န့ၢ်လိာ်သးဒီးနီၣ်သ့ၣ်ဃ့ၣ်န့ၣ် သနာ်က့န့ၣ် အိၣ်ယံာ်ဒီးတၢ်လီၢ်တၢ်ကျဲလၢပှၤခူပှၤညီလဲၤတတုၤဘၣ်န့ၣ် အိၣ်လၢသုကစၢ်ကျိၤကစၢ်ကျါန့ၣ် တၢ်မုာ်တၢ်ခုၣ်န့ၣ် ကအိၣ်နသုလီၤစိၤလီၤ ဖုလံၤ. နာ်က့သ့ၣ်န့ၣ် နမ့ၢ်န့ၢ်နီၣ်သ့ၣ်ဃ့ၣ် နမ့ၢ်အိၣ်လၢပှၤခူပှၤကညီကျါတညီဘၣ် တညီဘၣ်. နီၣ်သ့ၣ်ဃ့ၣ်န့ၣ် အပၢ်လိၣ်အဒိၣ်ကတၢၢ်လီၤ လၢကလုၢ်အီၤဒီး ထူကတံၤစ့ကတံၤလီၤ. အဃိန့ၣ်လဲၤလီၤလူၤနီၣ်မ့ၢ်ချ့မးဖုလံၤ. အါ ပှၤဖုမ့ၢ်စံးဒီး ဘၣ်ဃးလၢထၢဖျၢၣ်အံၤ သးဝံဝဲတၢ်ဂ့ၤတၢ်ဝါတခါအံၤဘၣ်ဒီး ကပံကကျၢၤဒီးသးဒံးဧါဖု, မ့ၢ်တပံတကျၢၤဘၣ်ဒီး သးလူၤက့ၤ နီၣ်သ့ၣ်ဃ့ၣ်ဧါဒီး မ့ၢ်န့ၢ်ဧါတန့ၢ်ဧါဒီး မၤသးနၤအီၣ်တဘိၣ်ဘိၣ်ဒီးယဲၢ်လၢၤဘၣ်. နၤအီၣ်ဘူးလီၤ နၤအီၣ်ဘူးလီၤဖုလံၤ, နၤအီၣ်ဘူးလီၤဘၣ်ကိၢ်ဘၣ်ဂီၤတဂ့ၤ. အဝဲပှၤအိၣ်တ့ၢ်သ့ၣ်တဖၣ်န့ၣ် တမ့ၢ်လၢကပံကကျၢၤသိးနၤနီၢ်နီၢ်တဂၤဘၣ်ဖုလံၤ. ဖုဒီးကမၣ်လီၤနၤဒ်လီၤနီၤ, သနာ်က့န့ၣ် ခဲမုၢ်ဆ့ၣ်န့ၣ် ဘၣ်သ့ၣ်သ့ၣ်န့ၣ် နက့ၤဃ့ကွၢ်တၢ်မၤစၢၤလၢဒူသဝီပူၤ, ပှၤမၤစၢၤနၤမ့ၢ်တသ့ဘၣ်, ပှၤလဲၤမ့ၢ်တဘူၣ်ဘၣ်နာ်က့သ့ၣ်န့ၣ် နဝံထီၣ်နထၢဖျၢၣ်န့ၣ် နလဲၤအီၤတဂၤနကဲလီၤနၤဟူဧါဖုလံၤ. အါ မ့ၢ်မ့ၢ်မ့ၢ်ဖု တၢ်ဘျုးတၢ်ဘျုးတၢ်ဘျုး. အါ ပှၤဖုဧၢ, တၢ်အံၤဒီးတခါဘၣ်တခါတတီၤဘၣ်တတီၤနၤ, တၢ်ဝဲန့ၣ်သးပ့ၤနီၣ်ထၢဖျၢၣ်လီၤ, နီၢ်ကီၢ်န့ၣ် နကဘၣ်ဝံအီၤတဂၤလီၤဖုလံၤ. နထၢဖျၢၣ်နမ့ၢ်ဝံအီၤတဂၤမးန့ၣ်နီၤ, တၢ်ခဲလၢာ်ခဲဆ့န့ၣ် နမၤစၢၤပှၤညီန့ၣ် ကချုးန့ၢ်ဝဲသးသမူကိးဖျၢၣ်ဒဲးလီၤ. ဖုမ့ၢ်တဲနၤဒ်န့ၣ် နမၤန့ၢ်လီၤမ့ၢ်ယၤဖုလံၤ, ဖုကက့ၤလီၤ. အါ ပှၤတၢ်ဘျုးတၢ်ဘျုးဖုဧၢတဝဲ. တဘျီန့ၣ်မ့ၢ်ဘၣ်တဲလၢအဖုန့ၣ်နီၤ, တုၤလၢပကတဲမးနီၤ ဖုသးပှၢ်န့ၣ် ထိလီၤခိၣ်လီၤမၢ်လီၤန့ၣ်တဝဲ. ကၠီမုၢ်ဝဲနီၢ်သးမူးမူးနီၢ်နီၢ်လီၤန့ၣ်နီၤ. သနာ်က့န့ၣ်နၤ ထၢဖျၢၣ်န့ၣ် ခိၣ်တိဂၤန့ၣ်နီၤ ဖဲအဝဲမၤသးဆိကမိၣ်ဝဲနီၣ်သ့ၣ်ဃံၣ်အါတနီၤမုာ်အဆၢကတီၢ်န့ၣ်, မ့ၢ်ထၢဖျၢၣ်န့ၣ် အိၣ်ဖဲလဲၣ်အိၣ်ဖဲလဲၣ်ဒုးထံၣ်ဝဲတဘၣ်လီၤမးတဝဲ. ပှၤတဘျီန့ၣ်နၤ ထၢဖျၢၣ်န့ၣ် အိၣ်လၢအကပၤန့ၣ်ဃဲတဝဲ, မၤသိးလၢာ်ဂ့ၤလၢာ်ပံလၢာ်ကျၢၤဖျၢၣ်န့ၣ်နၤ. အ့ ဒီးထၢဖျၢၣ်လဲၣ်မုာ်နုၤ, မနၤဂၤဘၣ်ဒီးဖုသးပှၢ်န့ၣ် လဲၤဟံးန့ၢ်ယၤ, ဟးက့ၤဟံးလီၤယၤဒုးဘၣ်ဒီးမုာ်နီၢ်လီၤနၤ. ပှၤတဘျီန့ၣ်နၤ ဃ့လီၤပၠးမုၢ်နီၢ်နီၢ်လၢန့ၣ် အိၣ်ကကနၤလီၤတဝဲ. အဝဲဒုးအီၣ်မ့ၤလၢသီဘျီလီၤလံ. ထၢဖျၢၣ်ဒုး လၢာ်ဖျၢၣ်ဒုး သးပာ်လီၤ ဆီတဘူၣ်လၢၤဘၣ်, နာ်က့သးကဘၣ်ဝံအလီၤစိၤလီၤ. ကၢထီၣ်က့ၤဝဲပကတဲမးနီၤ ဘၣ်ဃးလၢအထၢဖျၢၣ်န့ၣ်နီၤ အလိၤလီၤန့ၣ်တဝဲ, မၤသးတၢ်ပူၤလီၢ်န့ၣ် လီၤမၢ်ကယီကယီတဝဲ. သနာ်က့အတၢ်န့ၣ်မၤသးဘျါလံနီၤ, ဘျါနာ်က့သ့ၣ်န့ၣ်တဝဲ, မၤသးဒ်သိးဘျါ ပကတဲမးနီၤ တမုာ်နီၢ်ဘၣ်. အဝဲဝံဝဲလၢာ်ဖျၢၣ်န့ၣ်ဒီးထၢဖျၢၣ်န့ၣ် အတၢ်ပူၤလီၢ်န့ၣ် မၤသးလီၤမၢ်ကယီကယီ, လီၤဂာ်ဝဲတီၢ်ဒီး ပျံၤတၢ်အူတၢ်ပီသ့ၣ်တဖၣ်န့ၣ်တဝဲ, အလီၢ်န့ၣ်တအိၣ်အါလၢၤဘၣ် လီၤမၢ်တဝဲ. ပှၤတဘျီန့ၣ် သးဆူၣ်ထီၣ်ကယီကယီလံနၤဧၢ, တဘျီန့ၣ်က့ၤလီၤဖဲတဝီပူၤန့ၣ်နၤဧၢ, ဝံဒီးထၢဖျၢၣ်တဝဲ, က့ၤလီၤဝဲဘူးထီၣ် ဘူးထီၣ် ဘူးထီၣ်နၤ, က့ၤဘျီဃီလၢပကတဲမးနီၤ တဝီသးပှၢ်ဟံၣ်န့ၣ်တဝဲ. ဒီးဖျီၣ်ဖါတံၢ်, ဒီးဖျီၣ်ဖိဒိၣ်, ဒီးထၢဖျၢၣ်တၢ်ဧၢ, နထၢဖျၢၣ်ဆိသးအိၣ်တ့ၢ်လၢတဝီအဂၤမ့ၢ်ယၤခိၣ်တိခါန့ၣ်, လိၣ်ကးထံကးကိၢ်ဝဲနၤဧၢ, တၢ်လၢပမၤတၢ်ဂ့ၤတၢ်ဝါန့ၣ် တၢ်ဂ့ၤတၢ်ဝါန့ၣ် လူၤပိာ်ထွဲတၢ်ပခံလီၤဖါတံၢ်. ဖါတံၢ်ဧၢ, အဝဲဒၣ်နကဲထီၣ်တဝီသးပှၢ်လံနီၤ, သနာ်က့ဒီးအံးထွဲကွၢ်ထွဲက့ၤပှၤဒူဖိတဝီဖဲအံၤ, သနာ်က့ဒီးအိၣ်ဃူအိၣ်ဖိးက့ၤအီၤ, သးတၢ်လဲၤဒုးတကတၢၢ်တကတၢၢ်ဒံးဘၣ် ဖါတံၢ်. အ့ဟ့ ဖိဒိၣ် နကလဲၤဖဲလဲၣ်. ကလဲၤလူၤက့ၤသးဒ့မုၣ်နီၢ်သ့ၣ်ဃံၣ်တဂၤဒံး. အ့ ခွံတလၢ်လီၤ လဲၤလူၤတဂ့ၤ ဖိဒိၣ်ဧၢ. နတဲမ့ၢ်နပံၤဒံးဧါ, တဲနမှံတဂၤ ဆိကမိၣ်တၢ်တဂၤ ဟီၣ်တဂၤ ဟးတူၢ်ယူၤတူၢ်ဘျါတဂၤ. နအိၣ်ဖဲတၢ်သွၣ်ခိၣ်န့ၣ် ဒ်သိးပှၤပျုၢ်တဂၤလီၤ, နကလဲၤလူၤနီၢ်သ့ၣ်ဃံၣ်ဒီးယၤလဲၣ်. အိၣ်ဖဲတၢ်သွၣ်ခိၣ်န့ၣ်ကဲလံ ပလဲၤကၠီန့ၣ် တၢ်အီၣ်တၢ်အီတဘျီတဘျီန့ၣ်ကဲတၢ်တၢ်လီၤ. သးဂီၢ်န့ၣ် တလိၣ်ကိၢ်အါထဲန့ၣ်တၢ်ဘၣ်, ဖါတံၢ်ဘၣ်ကိၢ်ဘၣ်ဂီၤတဂ့ၤ, သးကဘၣ်လဲၤန့ၣ်ကဘၣ်လဲၤလီၤနီၤ. ကၠီမုၢ်ဂီၤန့ၣ်နၤ မံတ့ၢ်ဖဲန့ၣ်နၤနီၤ, တုၤလၢမုၢ်ဆ့ၣ်ဝါလီၤန့ၣ် လီၤမၢ်လီၤ. ဖါတံၢ်ဒီးဒ့ဖိခံဂၤန့ၣ် တဲဝဲ, နီၢ်သးတထံၣ်ကၠီမုၢ်ဂီၤလၢၤဘၣ်နၤဧၢ. ပှၤဂၤဒုးဘၣ်ဒီးဒုး မၤတဘၣ်ဘၣ်, တၢ်ဟဲဝံဒုးအိၣ်ယၤလီၤနၤ. ကၠီမုၢ်ဂီၤန့ၣ် ဖျီလီၤတဲဝဲ, ကၠီမုၢ်ဂီၤန့ၣ် ဖျီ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 လီၤနီၤ. မ့ၢ်ဘၣ်တဲလၢဖုၣ်န့ၣ် တသီဘၣ်တသီ, တသီဘၣ်တသီဘျီန့ၣ်နီၤ, ပှၤဃုသီတသီနီၤဖဲ ပကတဲမးနီၤ ဂီၤခီအဆၢကတီၢ်န့ၣ် တဲဝဲ, ဝ့ၢ်လၢတဝီဖးဒိၣ်နီၢ်သ့ၣ်ဃံၣ်တဝီ တဝီဖးဒိၣ်အခၢၣ်သးန့ၣ် တပုၢ်တပျၢ်သီၣ်လီၤ တဲဝဲ. တပုၢ်တပျၢ်သီၣ်ညါလီၤ ဂၤသိးပှၤမၤဘူၣ်မၤပှဲၤဖးဒိၣ်ဒ်န့ၣ်တဲဝဲ. ကၠီမုၢ်ဂီၤန့ၣ်ဒၣ် ဒ်သိးပှၤကွၢ်နီၣ်ယၤတဘၣ်ဘၣ်အသိးန့ၣ် သးကဘၣ်မၤဒ်လဲၣ်နီၤ. ဟးလူၤကွီၢ်ဝဲဒၣ်တၢ်ကိၢ်တၢ်ဃၢၤဒီး ဒ်သိးမ့ၣ်အီၣ်သ့ၣ်ထီ, ဒ်သိးမ့ၣ်အီၣ်နီၤ ကဲထီၣ်သိးသွဲၣ်လးသ့ၣ်တဖၣ်တဲဝဲ. ဟံးန့ၢ်လီၤန့ၣ်နီၤ ဟူးထီၣ်အမဲာ်သၣ် ဟူးထီၣ်အစုအခီၣ်သ့ၣ်တဖၣ်န့ၣ် အထၢၣ်ဖျၢၣ်န့ၣ် မၤသူထီၣ်ဝဲဒ်သိးတၢ်ပျုၢ်တဂၤလီၤ တဲဝဲ. တဘျီန့ၣ်နၤ လဲၤလီၤဖဲတဝီကတီၢ်ထဲန့ၣ်နီၤ တဘိတယံၤတဲဝဲ ကွၢ်ကၠိနဝီဖျါလီၤ. သနာ်က့လဲၤမ့ၢ်တုၤဒုးမုၢ်ဟါတဲဝဲ. တဘျီန့ၣ်ဒီး ပှၤဒူဖိတဝီဒီး ဃုအီၣ်ဃုအီတၢ်ဖဲန့ၣ်အိၣ်ဒီးယ့ၣ် ဖဲတဝီကတီၢ်ထံးတဲဝဲ. ဒီးပှၤကွၢ်ဒီးကၠီမုၢ်ဂီၤတဂၤန့ၣ် ပှၤကွၢ်နီၣ်ဒီးပှၤကွၢ်နီၣ်တဘၣ်ဘၣ် ဖျါသိးတၢ်ပျုၢ်န့ၣ်တဲဝဲ. တမ့ၢ်ဘၣ်နၤ ခွါ လၢတဝီဖးဒိၣ်လၢ်တပူၤန့ၣ် ဒီးတပုၢ်တပျၢ်သီၣ်ထီၣ်မး ပလၢပၢ်လၢ်နၤဧၢ, မ့ၢ်ဘၣ်ယိၣ်မနုၤလဲၣ်နၤ. အဝဲသထ့ဖိမုၣ်ဧၢ, သထ့ဖိမုၣ်နီၢ်သ့ၣ်ဃံၣ်တဂၤန့ၣ် ဘၣ်သ့ၣ်သ့ၣ်တနွံခံနွံဒုး အပၢ်မၤဘူၣ်မၤဘါမုၢ်လီၤန့ၣ် ပှၤကထီၣ်မူလၢတၢ်သွၣ်ခိၣ်န့ၣ်နီၤ, အပၢ်ဒီးကစၢ်လီၤကမၤသံအီၤ ကလုၢ်အီၤဒီးတၢ်ထူးတၢ်တီၤမးနီၤ. သနာ်က့ဒီးရၤလီၤဖဲတဝီဖျၢၣ်န့ၣ်အပူၤန့ၣ် အပၢ်န့ၣ်မ့ၢ်ဒၣ်တဝီဖျၢၣ်သထ့ဖးဒိၣ်တဂၤလီၤ. သနာ်က့ဘၣ်တဲလၢဖုၣ်န့ၣ် ပှၤတြီလီၤတန့ၢ်နီတဂၤဘၣ်. သီဘူၣ်သီခါတြီစ့ၢ်ကီး ပှၤတြီနာ်က့သ့ၣ် တြီတန့ၢ်ဘၣ်. ကမၤသံဝဲဖိမုၣ်တဂၤန့ၣ် ကမၤသံဝဲဖိမုၣ်လီၤ. တနွံမ့ၢ်ပှဲၤလီၤန့ၣ် ပှၤဒူဖိတဝီဒီး အဲၣ်ဒိးလဲၤထီၣ်ကွၢ်နာ်က့သ့ၣ်န့ၣ်လီၤမးနီၤ, ကခူၣ်လီၤက့ၤဝဲဒီးထူကတံၤက့ကတံၤဖဲန့ၣ်, ကလုၢ်ကပာ်ထီၣ်က့ၤဝဲထူကတံၤက့ကတံၤ ဝ့ၢ်ကၠီမုၢ်ဂီၤန့ၣ် ကနၣ်ယၢ်ခီ ယၢ်ခီနၤ အီၣ်မ့ၢ်က့ၤကဘၣ်တနွံခံနွံဒံးအခွါ, ကဘၣ်တနွံခံနွံဒံး, အဃိန့ၣ်နၤ ဒီးနအိၣ်က့ၤဖဲလဲၣ်, ပှၤဒိၣ်တၢ်ညၣ်အသူနၤဧၢ ခိၣ်ဖုရူနါဖးရၣ်ဒီးထၢၣ်ညါပြံညါပြဲးဒီး, ဖဲတဝီဖျၢၣ်ပူၤတထံၣ်ဘၣ်နီတဘျီလဲၣ်ခွါ သးဝဲဒီးကွၢ်ဖဲခိၣ်ကတိၤနါကနၢလီၤ, သးဝဲဒီးအိၣ်တဝီလၢလၢခီတပၤဟီ, သးဒီးသးဟဲထီၣ်ဒီးကးကွၢ်သုဒံးလီၤ, ဒီးဒိၣ်တၢ်လၤအၢလၤဃးနၤဧၢ, ဒိၣ်တၢ်တဂ့ၤတဝါယၢ်နုာ်လီၤတဝီတဘူးဒီးယုၢ်ဘၣ်, နာ်က့သ့ၣ်န့ၣ် အဲၣ်ဒိးသ့ၣ်ညါလၢတပုၢ်တပျၢ်သီၣ်ထီၣ်ဒီးနတဲပျးအံၤဒီးတၢ်ဘျုးလီၤခွါဧၢ, မ့ၢ်ခွါတၢ်ဘျုးတၢ်ဘျုးနၤ ကၠီမုၢ်ဂီၤန့ၣ် အိၣ်ဝဲဖဲန့ၣ်လီၤ, နီၢ်ဟါမၤစၢၤဝဲတၢ်ဖဲနီၢ် အီၣ်ဝဲမ့ၤဆွံတဟုးဂီၢ်တဟုးဂီၢ်လီၤတဲဝဲ, တသီဘၣ်တသီ, တသီဘၣ်တသီနီၢ်, ပှဲၤထီၣ်ဝဲဒၣ်ခံနွံတနွံတဲဝဲ, ပှဲၤထီၣ်ဝဲခံနွံတနွံနီၢ်ဖဲ ဂီၤခီန့ၣ်ဒီး တချုးပှၤမၤသံဝဲဒၣ် ပကတဲမးနီၢ်နီၢ်သ့ၣ်ဃံၣ်တဘၣ်န့ၣ်, ကၠီမုၢ်ဂီၤန့ၣ် လဲၤအိၣ်ခိးပာ်စၢၤတၢ်လၢတၢ်သွၣ်ခိၣ်န့ၣ်တဲဝဲ, ထံၣ်ဝဲအလီၢ်န့ၣ် ဒ်သိးပှၤခူၣ်လီၤနီၢ်, ဒ်သိးပှၤပဲဝဲဒီးလၢၢ်ကဆီသ့ၣ်တဖၣ်န့ၣ် တွံၢ်ဝဲဒၣ်လၢၢ်လ့သ့ၣ်တဖၣ်န့ၣ်, ဒ်သိးပကတဲမးနီၢ် အဝဲကးဘၢဝဲဒၣ်ထူကတံၤက့ကတံၤခိၣ်န့ၣ်တဲဝဲ, မ့တမ့ၢ်ကဆီဘၣ်ဒုးနယိလီၤန့ၢ်ဘၣ်, ကဘၣ်ခူၣ်လီၤပာ်ဝဲဝံၤလံမးနီၢ်, ဒ်သိးကဆီကွါသ့ၣ်တဖၣ်န့ၣ် အိၣ်ဖဲဒီဒူၣ်တဲဝဲ ပှၤတုၤလၢပကတဲမးနီၢ် ကၠီမုၢ်ဂီၤန့ၣ်နၤ အိၣ်ခိးတၢ်ဖဲဆၢကတီၢ်န့ၣ် လၢတဝီပူၤန့ၣ်, ပှၤမူၤထီၣ်ဝဲနီၢ်သ့ၣ်ဃံၣ်လံတဲဝဲ, တပုၢ်တပျၢ်သီထီၣ်ယါန့ၣ် နၤ ပှၤဘူၣ်ဒုးဘူၣ်ဖးဒိၣ်နၤတဲဝဲ, တုၤလၢဘိးထီၣ်ဘိးထီၣ်လီၤန့ၣ်နီၢ် ကၠီမုၢ်ဂီၤန့ၣ် ကွၢ်ကၠိဝဲလၢတၢ်သွၣ်ခိၣ်နီၢ် ကျဲဟဲထီၣ်တဝီပူၤန့ၣ်, နီၢ်သ့ၣ်ဃံၣ်န့ၣ် ပှၤမၤဃံမၤလၤထီၣ်မိၢ်မိၢ်နီၢ်နီၢ် မဲာ်တမုာ်နါတမုာ်ဘၣ်, အိၣ်ဒၣ်လၢကဆီလိၤ ဒီးတၢ်သူၣ်ဘၣ်ဒိသးဘၣ်ဒိဒီးတၢ်သူၣ်အုးသးအုးန့ၣ်လီၤ.